ကဲ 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 ဟါလၢအဂ့ၤကိးဂၤဒဲးနီၤ, တၢ်တဟါညါအံၤ ကဟဲတဲစဲးသုတၢ်တဲမုာ်နၢ်လၢအဂၤတပိၢ်ဒီး တၢ်တဲမုာ်နၢ်တပိၢ်အံၤနီၤ အဝဲဒၣ်တချုးကစးထီၣ်ဘၣ်န့ၣ်နီၤ ကတဲဆိတစဲးဖိ လၢတၢ်တဲတဖျၢၣ်အပူၤဒ်နီၤ ဘၣ်သ့ၣ်တဝီအမံၤ မ့ၢ်လီၤဒီးပှၤအမံၤပှၤအသၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ်ကလီၤဃာ်လၢပှၤလၢအိၣ်လၢ ခံခါခါအံၤ ပှၤလၢဒူလီၤခိၣ်အမံၤမ့ၢ်နီၤ, တၢ်အဃိသတးဒီးပှၤမံၤပှၤသၣ်မ့ၢ်ဂ့ၤ တဝီအမံၤသ့ၣ်တဖၣ်အံၤမ့ၢ်ဂ့ၤ မ့ၢ်ဘၣ်ဒီဒီးသုတဝီအမံၤ မ့ၢ်ဘၣ်ဒီဒီးနသုအမံၤလီၤနီၤ ဃ့ဝံသးစူၤသု တမ့ၢ်ယတဲနသုအဂ့ၢ်ဘၣ်နီၤ ပတဲဝဲဒၣ်တၢ်တဲမုာ်နၢ်လၢပှၤလၢအပာ်ဝဲဒၣ်လၢတၢ်လၢပျၢၤအပူၤသ့ၣ်တဖၣ်အံၤန့ၣ်လီၤနီၤ. တၢ်အဃိသတးန့ၣ်ဒီး တၢ်တဲတပိၢ်အံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤဃုအီၣ်ညၣ်ဖိဖးတၢ်စူၤဒီး တမၣ်လၢအလိၣ်ကဲထီၣ်သးလၢပှၤကညီသ့ နီၢ်လါဖိဝါန့ၣ်လီၤနီၤ. အဃိသတးန့ၣ်ဒီး တၢ်တဲတပိၢ်အံၤအမံၤဝဲဒၣ်လၢ ပှၤဃုအီၣ်ညၣ်ဖိဖးတၢ်စူၤဒီး တမၣ်လၢအလိၣ်ကဲထီၣ်သးလၢပှၤကညီသ့ နီၢ်လါဖိဝါန့ၣ်လီၤနီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤဃုအီၣ်ညၣ်ဖိ ဖးတၢ်စူၤဒီး တမၣ်လၢအလိၣ်ကဲထီၣ်သးလၢပှၤကညီသ့ နီၢ်လါဖိဝါအကူၤတၢန့ၣ်လီၤ. ကဲနီၤ လၢတၢ်တဲ လၢတၢ်ဂီၤပူၤဒုး ယကွဲးလီၤဘၣ်ဖဲနီၢ်လါဖိလီၤ. အမံၤလၢအကတၢၢ်ဝါဖျၢၣ်န့ၣ် သးပ့ၤနီၣ်အဃိသတးန့ၣ်ဒီး မၤတဘၣ်ဘၣ်. အဃိသတးန့ၣ် ခဲခါအံၤန့ၣ်နီၤ တဲလၢထးခိၣ်အီၤဒီး ပကကိးလၢနီၢ်လါဖိဝါ နီၢ်လါဖိဝါလီၤနီၤ. ကဲ ပှၤတဲဝဲဒၣ်နၤဧၢ လၢညါန့ၣ်နီၤ တဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ထီကလီၤခိၣ်တဝီနီၤ, ထီကလီၤခိၣ်တဝီ, တၢ်လၢထီကလီၤခိၣ်တဝီ မ့ၢ်ဝံၤလီၤဒီး ဒးဘီခီၣ်တဝီ, ထီကလီၤခိၣ်တဝီ ဒီးအဝဲဒၣ်ဒးဘီခီၣ်တဝီန့ၣ် ခံဖျၢၣ်န့ၣ် အဘၢၣ်စၢၤန့ၣ် အိၣ်ဝဲဒၣ်ဒီးထံကျိတဘိနီၤ, ထံကျိတဘိန့ၣ်ဒီး ပှၤကိးဝဲဒၣ်လၢထီကလီၤကျိန့ၣ် မ့ၢ်ယလဲၤယလဲၤတတုၤဘၣ်နီတဘျီအံၤဘၣ် ထံကျိ, အဃိသတးန့ၣ်ဒီး တဝီဒီးအိၣ်ဝဲဒၣ်အါတိၢ်အါတိၢ်, အဃိသတးန့ၣ် ထံကျိသ့ၣ်အမံၤအိၣ်အါဂၤအါမျိၤအံၤလီၤနီၤ. အဝဲဒၣ်ထီကလီၤခိၣ်တဝီ ဒီးဒးဘီခီၣ်တဝီန့ၣ်နီၤ အဘၢၣ်စၢၤအိၣ်ဝဲဒၣ်ဒီးထံကျိဖးဒိၣ်တဘိနီၤ, ထံကျိတဘိန့ၣ် တၢ်မ့ၢ်စူၤဒီးအဝဲဒုး တၢ်မ့ၢ်ယီၤဒီးအဝဲဆံးယဲန့ၣ်, လီၤတဲာ်သးယဲန့ၣ်အဃိသတးဒီး ပှၤအိၣ်ဝဲဒၣ်ဖဲတဝီခံဖျၢၣ်န့ၣ်အပူၤဟီဒီး အိၣ်ပဝဲဒၣ်ပှၤအါတက့ၢ်ပှၤဃုအီၣ်ညၣ်ဖိလီၤနီၤ, ပှၤဃုအီၣ်ညၣ်ဖိ ပှၤဟးဒိးအီၣ်စၢ် ပှၤဟးဒိးအီၣ်ဘၢ, မ့ၢ်လီၤဒီးပှၤဟးတခွဲအီၣ်ညၣ် ပှၤဟးစိာ်အီၣ်တခွဲ အိၣ်ဝဲဒၣ် ပှၤလုၢ်အီၣ်သးသမူယဲန့ၣ်တဖၣ်န့ၣ်လီၤ. မ့ၢ်န့ၢ်ဒီးမ့ၢ်ဘၣ်ဆါဒီးဆါ မ့ၢ်ဘၣ်ပှ့ၤဒီးပှ့ၤ တနီၤနီၤဒီးအိၣ်ဝဲဒၣ်ယဲန့ၣ်, မုာ်လိာ်သးဂ့ၤမး တဝီတဖျၢၣ်န့ၣ်ပူၤန့ၣ် တဲဒၣ်ဖိစၢ်န့ၣ်, ဖဲန့ၣ်အခါန့ၣ်နီၤ လၢတၢ်တပာ်သူၣ်ပာ်သးအပူၤတၢ်တနံၤန့ၣ်နီၤ ပှၤတဝီဖိအိၣ်ဝဲဒၣ်လွံၢ်ဂၤနၤဧၢ, အဝဲသ့ၣ်လဲၤဃုအီၣ်ညၣ်န့ၣ် တၢ်ဒ်သိးဖဲန့ၣ်အီၤန့ၣ်နီၤ ပှၤလဲၤဃုအီၣ်ညၣ်အါတက့ၢ်အိၣ်ဝဲဒၣ်လၢမုၢ်ဟါခီ မုၢ်ဟါခီ, တၢ်အဃိသတးန့ၣ်ဒီး ပှၤဒီတကိးအိၣ်ဝဲဒၣ်လွံၢ်ဂၤ အဝဲသ့ၣ်လဲၤတခွဲညၣ်ဘျီန့ၣ်နီၤ ဟးက့ၤစံၣ် လဲၤတခွဲညၣ်ဝဲလဲၤဒိးစၢ်က့လီၤ, လဲၤဒိးစၢ်ဘျီန့ၣ်နီၤ ဟးက့ၤစံၣ်ဝဲဒၣ်လၢတဝီပူၤလၢမုၢ်နၤခီန့ၣ်နီၤ, ပထံၣ်ဝဲဒၣ်တမၣ်ဖးဒိၣ်တဘိလီၤ ကစၢ်ဧၢ တမၣ်တဘိန့ၣ် အိၣ်ကဘၣ်ဝဲဒၣ်အပျၢ်တဆံနၤ ဝဲတၢ်ပရံဘၣ်တဘိနီၤ, တၢ်ဃိသတးန့ၣ်ဒီး ဟးက့ၤစံၣ်ကိးဝဲဒၣ်လၢမုၢ်နၤခီယၤမး တၢ်တနၤန့ၣ် ဟးက့ၤစံၣ်ဝဲဒၣ်လၢတဝီသးပှၢ်ဒီး မဲာ်ညါန့ၣ်ဒီး တထံၣ်တမၣ် ပထံၣ်တမၣ်န့ၣ်, ဖဲန့ၣ်ခါန့ၣ်ဒီး ပှၤဒီတဝီသ့ၣ်တဖၣ်န့ၣ် ကိးဖှိၣ်အံၤဝဲဒၣ်အဖိအဝၤသ့ၣ်မနၤ မ့ၢ်အဖိအဝၤလဲၤဒိးဘၣ်စၢ်ယၤ, တနီၤနီၤဒီးအဖိအဝၤမ့ၢ်တအိၣ်ဘၣ်ဒီး မ့ၢ်လၢအဖိသ့ၣ်တဖၣ်န့ၣ်ဒီး လဲၤဒိးစၢ် မ့ၢ်လဲၤဘၣ်ယၤဒီး ပှၤဟးက့ၤတဲပၠးလၢပှၤထံၣ်တမၣ်အဃိသတးန့ၣ်ဒီး တၢ်ဃိသတးန့ၣ်ဒီး အဝဲဟဲတုၤလၢတဝီသးပှၢ်မဲာ်ညါလၢ တဝီသးပှၢ်တဲဝဲဒၣ်န့ၣ်, ကဲ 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 သုတၢ်အံၤမနုၤဘၣ်ဒီးမနုၤဒ်လဲၣ်နီၤ ဒီးပှၤဒီတဝီန့ၣ် ဟဲမၤဒီဒူၣ်လၢယဒၢးမဲာ်ညါအံၤ, မ့ၢ်ဝဲဒၣ်တဝီသးပှၢ်ဧၢ, တၢ်တနံၤညါအံၤနီၤ ပဒီတကိးလွံၢ်ဂၤအံၤန့ၣ် ကဲဝဲဒၣ်ဖါတတၢတဂၤ ကၠီၤကဖူၣ်တဂၤ ဖါတပှဲတဂၤဒီး ဖါသ့ၣ်ကြၢ်တဂၤနီၤ, ပဒီတကိးလွံၢ်ဂၤအံၤ ပလဲၤဒိးဝဲဒၣ်စၢ်န့ၣ်, ပလဲၤဒိးစၢ်မ့ၢ်ဝံၤဘျီန့ၣ်နီၤ ပဒီတကိးလွံၢ်ဂၤပဆံၣ်နီၤ အိၣ်ဝဲဒၣ်လၢချံပူၤဒီး ပအီပၠးသ့ဃဲဃဲဃဲဒီး ဖဲန့ၣ်ခါန့ၣ်နီၤ တမၣ်တဘိန့ၣ်ဟဲဘျိၣ်အီၤလၢလိၤတီတီပာ်ချံကပၤဒီး လၢတၢ်ပတပလီၢ်သူၣ်တပလီၢ်သးဒီး ဖါတတၢတဂၤန့ၣ် ထုးထီၣ်ဝဲဒၣ်ဃဲၤဒီးတၢ်ကျီမးဝဲဒၣ်တမၣ်အစုထွဲတခီန့ၣ်နီၤ, တမၣ်တဘိန့ၣ် အစုထွဲတခီန့ၣ် ဘၣ်ပၠးတထံၣ်နၤဧၢ, လၢဘၣ်တထံၣ်ဘျီန့ၣ် အတၢ်ဂဲၤပျုၢ်လၢထံကျါန့ၣ်ဘျီဒီး ဟးဃုတဘၣ်လၢၤဒီး အဃိသတးန့ၣ်ဒီး တုၤလၢပဟးဃုတဘၣ်လီၤဒီး ပဟးက့ၤစံၣ်ဝဲဒၣ်ဝဲလၢတဝီဝံၤ, ဘၣ်မနုၤအဃိလဲၣ်ဒ်သိး တမၣ်အီၤဒီး ပတထံၣ်ဘၣ်နီတဘျီဘၣ် တၢ်တနၤညါလီၤ ပထံၣ်ဘၣ်အီၤလီၤဆီဒိၣ်မးနၤဧၢ, တမၣ်တဘိအံၤမ့ၢ်တမၣ်မနုၤဒ်လဲၣ်, တၢ်ဃိသတးန့ၣ်ဒီး ပဟးက့ၤစံၣ်လၢတဝီဝံၤ ဒ်သိးပှၤတဝီဖိသ့ၣ်တဖၣ်န့ၣ် ကသ့ၣ်ညါဒီး ဟဲက့ၤတဲကျၢၤတဝီသးပှၢ်ကဲန့ၣ်လီၤ. တၢ်ခါခါအံၤန့ၣ် ပှၤကညီတစိၢ်လၢၤဘၣ်ဖဲပတဝီဝံၤ, တၢ်ဃိသတးန့ၣ်ဒီး ခဲမုၢ်ဆ့ၣ်တနံၤမး ယကကိးတၢ်အိၣ်ဖှိၣ်သုဟဲအိၣ်ဖှိၣ်သုဟဲကနၣ်တၢ်ကိးဂၤဒဲးသုနၢ်ဟူဧါ, တၢ်ဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်နီၤ က့ၤဝဲဒၣ်တဂၤလၢဒၢးတဂၤလၢဒၢးလၢာ်ကၠီပျီ မ့ၢ်ဝံၤလီၤဒီး ဖါတတၢၢ် ကၠီၤကဖူၣ် ဖါတပှဲဒီး ဖါသ့ၣ်ကြၢ် ပှၤဒီတကိးလွံၢ်ဂၤန့ၣ်က့ၤ လၢကစၢ်ဒၢးကစၢ်ဃီန့ၣ်နီၤ လၢကစၢ်ဖိအိၣ်ကစၢ်မါအိၣ်န့ၣ် တၢ်ဃိသးအံၤဒီးလၢဂီၤတနံၤဒီးဘျီန့ၣ်နီၤ ပှၢ်တဝီသးပှၢ်တကျီၤရၣ် တိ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 ဒီးပှၤဒီတဝီန့ၣ် ဟဲကနၣ်ဝဲဒၣ်ဒီဒူၣ်လီၤနီၤ. ဟဲကနၣ်ဘျီန့ၣ် တဝီသးပှၢ်တဲဝဲဒၣ်ကဲနီၤ တၢ်ကိးဝဲဒၣ်တၢ်အိၣ်ဖှိၣ်တဘျီညါအံၤနီၤ ဝဲဒၣ်သးအဲၣ်ဒိးတဲသုတၢ်တမံၤ, စးထီၣ်တၢ်တနံၤညါအံၤနီၤ ခါဆူညါန့ၣ် ပှၤလၢအမ့ၢ်လဲၤဒိးအီၣ်စၢ်မ့ၢ်ဂ့ၤ, လဲၤစိာ်တခွဲမ့ၢ်ဂ့ၤ, လဲၤဃုာ်ပှၤမ့ၢ်ဂ့ၤ, လဲၤဒိးဘၢမ့ၢ်ဂ့ၤနီၤ ပှၤလဲၤဃုအီၣ်ညၣ်တဂၤလၢ်လၢ်န့ၣ် လဲၤတဂၤတန့ၢ်လၢၤဘၣ်. ကဘၣ်လဲၤဝဲဒၣ်ဒီးအတကိးခံဂၤသၢဂၤ, လွံၢ်ဂၤယဲၢ်ဂၤ, အစှၤကတၢၢ်န့ၣ် ကဘၣ်အိၣ်ဝဲဒၣ်ခံဂၤမၢ်နီၤ. မ့ၢ်ဟးသ့ၣ်နီၤ တဂၤလဲၤတဂၤတလိၣ်ဟးကၠီၤစံၤလိာ်သးအဘၢၣ်စၢၤယံာ်ယံာ်ဘၣ်. ဟးဒ်သိးလၢကိးပသူလိာ်သးဟူ ကိးကၠိလိာ်သးဟူကဲကဲန့ၣ်နီၤ တဝီသးပှၢ်တဲလီၤဝဲဒၣ်ယဲန့ၣ်မ့ၢ်လီၤဒီး မ့ၢ်ဝံၤဘျီန့ၣ်နီၤ အဝဲဒၣ် လၢမနၤဃၢန့ၣ်နီၤ ဖါတၢၤတၢၤတဂၤ, ဖါကၠီၤကဖူၣ်တဂၤ, မ့ၢ်လီၤဒီးဖါတပှဲတဂၤဒီးဖါသ့ၣ်ကြၢ်, ပှၤဒီတကိးလွံၢ်ဂၤအံၤ ထံၣ်ဝဲဒၣ်တမၣ်တဘိလီၤ. ဖဲန့ၣ်အခါန့ၣ် ဖါတၢၤတၢၤန့ၣ် ကျီဝဲဒၣ်တမၣ်တဘိန့ၣ်လၢအစုထွဲတကပၤန့ၣ် ဘၣ်ဒိဝဲဒၣ်လီၤ. လၢဃဲန့ၣ် တၢ်ဃိသးန့ၣ်ဒီး ခဲခါအံၤ တမၣ်တဘိန့ၣ် ဘၣ်ဒိကဲကဲန့ၣ် ဘၣ်သ့ၣ်သ့ၣ်န့ၣ် အသးတဂ့ၤဘၣ်နီၤ. သုမ့ၢ်ထံၣ်အီၤန့ၣ် ဟးပလဲၤမ့ၢ်ယုၢ်, လၢပလဲၤမ့ၢ်တသ့ဘၣ် မ့ၢ်ဘၣ်ထီဒါမးဒီးထီဒါယၤ ဒ်သိးဝဲဒၣ်တဝီတဖျၢၣ်ပူၤအံၤနီၤ, ပဒိၣ်ထီၣ်ညါအနံၣ်ဒီးအနံၣ် အလါဒီးအလါပှဲၤပှဲၤန့ၣ် ပတထံၣ်ဝဲဒၣ်တမၣ်နီတဘျီဘျီဘၣ်. ခဲခါအံၤန့ၣ် ပှၤထံၣ်ဝဲဒၣ်တမၣ်လံ. တၢ်ဃိသးန့ၣ်ဒီးအိၣ်ဒီးတၢ်ပလီၢ် လၢခံမးဒီး မ့ၢ်ရးထီၣ်န့ၣ်အလီၢ်တဒုနီၤ သးကဘၣ်ဃုဝဲဒၣ်တၢ်ကူၣ်တၢ်ဖီ သးကဘၣ်မၤဝဲဒၣ်လၢအဂၤကျဲအဂၤတဘိဘိန့ၣ်လီၤ. တၢ်ဃိသးန့ၣ်ဒီးကဲ တဝီသးပှၢ်တဲဝဲဒၣ် ဖါတၢၤတၢၤ, ကၠီၤကဖူၣ်, ဖါတပှဲ, ဖါသ့ၣ်ကြၢ်, နသုထံၣ်တမၣ်အပိၢ်စၢ်န့ၣ် ကဲလဲၣ် တဲပၠးလံ. စးထီၣ်ဖဲန့ၣ်မးဒီး အဝဲဒၣ်ဖါတၢၤတၢၤန့ၣ်တဲဝဲဒၣ်န့ၣ်လီၤ. ဖါတၢၤတၢၤတဲဝဲဒၣ် တၢ်တနၤန့ၣ်ဧါ တဝီသးပှၢ်ဧၢ, ပလဲၤဒိးလီၤဝဲဒၣ်စၢ် လၢအိၣ်ညါလွံၢ်ခိၣ်ယဲၢ်ခိၣ်ညါ ဒီတကိးဒၣ် ပှၤကညီဖဲန့ၣ်အခါဒီး စၢ်တဂၤအိၣ် ပှၤကညီတဂၤအိၣ် စၢ်ခံခိၣ်သၢခိၣ် အိၣ်တဂၤခံခိၣ်သၢခိၣ်. တၢ်ဃိသးန့ၣ်ဒီး ပလဲၤဒိးလီၤစၢ်မ့ၢ်ဝံၤလီၤနီၤ, ဒိးလီၤဝံၤလီၤဒီး ပဟးက့ၤအိၣ်လၢချံဝံၤကဲန့ၣ်, ဟးက့ၤအိၣ်လၢချံဝံၤဝံၤဘျီဒုန့ၣ်ဒီး ပှၢ်ဆ့ၣ်နီၤအီဝဲဒၣ်သ့ၣ်ဒီတကိးလွံၢ်ဂၤန့ၣ်ဒီး ဖဲန့ၣ်အခါန့ၣ် ထံၣ်ဝဲဒၣ်လၢတမၣ်တဘိဒီးအိၣ်လၢကပီၤကျါလၢထံကျိကၢၢ်နံၤန့ၣ် လၢနီၣ်ကျါမနုၤဒုး သ့ၣ်ဖိဘီၣ်ဖိဖုၣ်ဖိကျါန့ၣ် ဟဲလီၤသီၣ်ဃီဃာ်ဃီဃာ်လီၤလၢထံကျါပရူၤ တတးဖိဒီး ပဆိကမိၣ်လၢတမ့ၢ်တၢ်နီတမံၤဘၣ်. ဘၣ်ဆၣ်န့ၣ် ပဆ့ၣ်နီၤအီကဒီးသ့ၣ်, ပအီပအီပအီလၢမၤကဒံမၤကဒါဝဲဟဲလိၣ်ထီၣ်ဖီသးလၢ ပကပာ်အီၤဒီး အ့ဟ့ၣ်ဒီးတၢ်တဘိအံၤတမၣ်ဒီး ဃိသးန့ၣ်ဒီး ဖါတၢၤတၢၤ ကျီဝဲဒၣ်တမၣ်တဘိန့ၣ် အစုဒီးဃဲၤန့ၣ်ဒီး အစုထွဲတခီန့ၣ် ဘၣ်ဒိဝဲဒၣ်န့ၣ်လီၤ. တဝီသးပှၢ်တၢ်ဂ့ၢ်ဒုးကဲန့ၣ်လီၤ. တုၤလၢပဃုတမၣ်တဘိအံၤတဘၣ်ဘၣ်ဘျီဒီး ပဟးက့ၤစံၣ်ကရီလၢတဝီဒီး ပဟးက့ၤတဲကျၢၤတၢ်ကဲလီၤ. မ့ၢ်ကဲန့ၣ်ဂ့ၤလံ. ကဲ ပှၤဒီတဝီသ့ၣ်နီၤ သုနၢ်ဟူကိးဂၤဒဲးလီၤမ့ၢ်ယၤအံၤ ပှၤဒီတကိးလွံၢ်ဂၤအံၤတဲဝဲဒၣ်န့ၣ်, သုမ့ၢ်နၢ်ဟူကိးဂၤဒဲးန့ၣ် ကဲ သုမ့ၢ်ဟးထီၣ်ဟးလီၤ သုမ့ၢ်လဲၤဃုအီၣ်ညၣ်န့ၣ် ဒ်သိးယတဲတ့ၢ်သုမုၢ်အသိးန့ၣ် မၤထွဲကိးဂၤဒဲး သုနၢ်ဟူဧါ. မ့ၢ်တဝီသးပှၢ်မ့ၢ်ဘျီဒီး တဂၤဒီးက့ၤလၢဟံၣ် တဂၤလၢက့ၤလၢဃီ တဂၤလၢက့ၤလၢအဒၢး တဂၤလၢက့ၤလၢအဟံၣ်န့ၣ် က့ၤဝဲဒၣ်လၢကၠီပျီန့ၣ်နီၤ. ပှၤတၢ်တဟါန့ၣ်မုၢ်ဟါလီၤဘျီန့ၣ်နီၤ ကဲ ပှၤအိၣ်ဝဲဒၣ်တဂၤယဲနီၤ. ပှၤအိၣ်ဝဲဒၣ်တဂၤန့ၣ် အမံၤဝဲဒၣ်လၢဖါတၢ်စူၤလီၤနီၤ. တၢ်လၢဖါတၢ်စူၤန့ၣ် အိၣ်ဝဲဒၣ်ဒီးအမိၢ်မုၣ်ကမဲခံဂၤလီၤနီၤ. အပၢ်ဒုးတအိၣ်လၢၤဘၣ်. အပၢ်တအိၣ်လၢၤဘၣ် အဂ့ၢ်အကျိၤဟီဒုး ဘၣ်မနုၤလၢပှၤတတဲပၠးယၤယုၢ်ဘၣ်အဃိသတးန့ၣ်ဒီး ယတဲပၠးသုတဘၣ်က့ဘၣ်နီၤ. အဃိသတးန့ၣ်ဒီး အဝဲတဲ ဝ့ၢ်မိၢ်, ကဲကဲကဲမိၢ် ဝဲဒၣ်ယကလဲၤဒိးစၢ်လီၤ. ဒီးဖိခွါဧၢ နကလဲၤဒီးတဂၤလၢ် ပှၤတဲဝဲဒၣ်ပှၤထံၣ်တမၣ်အဃိသတးန့ၣ် လဲၤတဂ့ၤမး. မိၢ် ယတလဲၤတဂၤဘၣ်, အဝဲဒၣ်ယကလဲၤဒီးယတကိးခွါဖါက့ၣ်, ဖါလ့က့ၣ်, ယကလဲၤလၢယတကိးခွါဖါလ့က့ၣ်. နသုမ့ၢ်လဲၤခံဂၤဒီးလဲၤဧါနီၤ. တဝီသးပှၢ်တဲလီၤဝဲဒၣ်ပှၤညီလဲၤတဂၤပှၤတအဲၣ်ဘၣ်နီၤ, ကဘၣ်ဟးခံဂၤခံဂၤ, မ့ၢ်ဝံၤဒီးကဘၣ်ဟးဝဲဒၣ်လၢ ကိးကၠိလိာ်သးဟူ ကိးကၠိလိာ်သးဟူတမ့ၢ်ဧါ. ဝဲမိၢ် ယနီၣ်ဘၣ်အဲၣ် တဘၣ်ကိၢ်ဘၣ် ယတကိးခွါန့ၣ် ယမ့ၢ်လဲၤကိးအဝဲလဲၤလီၤ ယတကိးဖါလ့က့ၣ်န့ၣ်. ဖိခွါ နမ့ၢ်လဲၤဒီးဖါလ့က့ၣ်အီၤဒုးဒီးလဲၤဧါနီၤ. အဃိသတးန့ၣ်ဒီး ပကတဲဆိဖါလ့က့ၣ်အဂ့ၢ်တစဲး, တၢ်လၢအဝဲဒၣ်ဖါတၢ်စူၤအတကိးခွါဖါလ့က့ၣ်န့ၣ်နီၤ, ပှၤန့ၣ်ကဲဝဲဒၣ်ပှၤလၢအယီၢ်တဂၤမးနီၤ, ပှၤယီၢ်ဒီးမ့ၢ်သုကသ့ၣ်ညါနီၤ, ဒ်သိးပှၤမ့ၢ်လဲၤဆဲးယီၢ်ဒီးယုၢ်အဝဲယီၢ်အုၣ်ယဲန့ၣ်, ဒ်သိးပှၤမ့ၢ်မၤယီၢ်ဒီနံၤအဝဲယီၢ်ဒီနံၤနီၤ, တၢ်လၢဖါလ့က့ၣ်န့ၣ် ကဲဝဲဒၣ်ပှၤယီၢ်မုၢ်တဂၤ, လၢတၢ်တပလီၢ်သူၣ်ပလီၢ်သး နမ့ၢ်လဲၤဆဲးယီၢ်ဒီး နမ့ၢ်တဲဖုလီၤထံကျါ အဝဲဖုလီၤထံကျါလီၤ, ပှၤကညီအပိၢ်စၢ်န့ၣ်ယဲန့ၣ်မး. တၢ်အဃိသတးန့ၣ်ဒီးတၢ်တနံၤန့ၣ်နီၤ အဝဲဒၣ်ဖါတၢ်စူၤတဂၤန့ၣ် တဲဝဲဒၣ်အမိၢ်ဒံးန့ၣ်ဘျီဒီး ကၠီၤထီၣ်ဝဲဒၣ်ဒီးစၢ် ဒီးကု, ဒီးဝဲဒၣ်ဒီးစၢ်သၢခိၣ်မးနီၤ, လဲၤကၠီၤဝဲဒၣ်ဒီးစၢ်သၢခိၣ်ဒီးကုတဒုဘျီဒီး လဲၤကၠီၤထီၣ်ဒီးနီၢ်ဝၢ်တဘ့ၣ်ဒီး လဲၤဝဲဒၣ်လၢပှၤပာ်ချံလီၤန့ၣ်နီၤ. ပှၢ်လဲၤတုၤလၢပှၤပာ်ချံလီၤလီၤ ဒ်သိးတၢ်အဝဲသ့ၣ်တဝီန့ၣ် ဟးဃုအီၣ်ညၣ်န့ၣ်လၢမုၢ်နၤခီဟီမး, လဲၤဒိးစၢ်ဘျီဒီး ဟးတဃုဝဲဒီနၤဒီနၤတုၤလၢမုၢ်ဝါထီၣ်မး ဟးက့ၤဒီးညၣ်မ့ၢ်ပၣ်ဒီးဟးဆါဝဲဒၣ်ယဲယဲန့ၣ်. တၢ်အဃိသတးန့ၣ်ဒီး အဝဲကၢထီၣ်ခံလဲၤဘျီဒီး အမိၢ်တဲအီၤ ဖိခွါ လဲၤမ့ၢ်မိၢ်နီၢ်နီၤ. မိၢ် ယကလဲၤကိးယတကိးခွါယၤ အဃိသတးန့ၣ်. တၢ်အဃိသတးန့ၣ်ဒီး အဝဲဝံထီၣ်ဒီးကုတဒု ကၠီၤထီၣ်ဒီးနီၢ်ဝၢ်တဘ့ၣ် မ့ၢ်လီၤဒီးစၢ်သၢခိၣ်ဘျီဒီး ထွဲထီၣ်ခီၣ်လဲၤဝဲဒၣ်လၢထံကျိကၢၢ်နံၤပှၤပာ်ချံလီၤန့ၣ်လီၤနီၤ. ပှၤတုၤလၢအဝဲလဲၤတုၤလၢထံကျိကၢၢ်နံၤ ပှၤပာ်ချံလီၢ်ဘျီဒုန့ၣ်ဒီး ပှၤအဝဲထံၣ်ဝဲဒၣ်လၢပှၤဃုအီၣ်ညၣ်ဖိလၢဃၣ်ဃၢၤသ့ၣ်တဖၣ်န့ၣ်, တဲဝဲဒၣ် ဝ့ၢ် တကိးသ့ၣ်, တမ့ၢ်ဝဲဒၣ်ပှၤဒီတကိးလွံၢ်ဂၤန့ၣ်မးနီၤ, အဝဲဒၣ် သုတထံၣ်ဘၣ်ဖါလ့က့ၣ်တဂၤယၤ, တဲဟဲအိၣ်ခိးယၤလၢထံကျိနံၤဒီး, ဖဲမုၢ်ဂုၢ်ပထံၣ် တၢ်မီၢ်ဟီဒီး အဝဲကလဲၤဒိးအီၣ်ကၠၤန့ၣ် အမိၢ်တအဲၣ်ဘၣ် အမိၢ်ဟဲကိးက့ၤအဃိသတးန့ၣ် အပျးထီၣ်အမိၢ်ခံအဝဲက့ၤလံ. ပှၤတဂၤတဲဒုး ကဟဲအိၣ်ခိးယၤဖဲဒီး ခဲခါအမိၢ်ဟဲပိာ်ကၠိၣ်အဝဲက့ၤဒီးလံ. ဖါလ့က့ၣ်နာ်က့နီၤ အိၣ်ဒီးဒီဖိမိၢ်ခံဂၤအံၤလီၤ. အဝဲဒၣ်အပၢ်တအိၣ်လၢၤက့ဘၣ် ကဲဝဲဒၣ် အအိၣ်ဒၣ်ဒီးအမိၢ်မုၣ်ကမဲခံဂၤက့လီၤ. တၢ်မီၢ်အသးန့ၢ်အီၤဒီး အိၣ်ဝဲဒၣ်ခံဂၤန့ၣ်နီၤ ဖါတၢ်စူၤဒီး အဝဲဒၣ်ဖါလ့က့ၣ်န့ၣ်နီၤ အဝဲသ့ၣ်ဒီတကိးခံဂၤန့ၣ် မုာ်လိာ်သး အဲၣ်လိာ်သးကွံလိာ်သးဂ့ၤမး ဒ်သိးဒီပုၢ်ဒီဝဲၢ်လီၤ. အသးနံၣ်သးအိၣ်ပှဲၤသိးသိးလီၤ တကဘၣ်ဝဲတဂၤ 24 နံၣ်ကဲန့ၣ်. တၢ်ဃိသတးန့ၣ်ဒီး အဝဲလဲၤတုၤဖဲန့ၣ် တထံၣ်ဝဲဒၣ်လၢဖါလ့က့ၣ်လၢၤဘၣ်ဘျီဒုဒီး အဝဲဒၢးထီၣ်ဝဲဒၣ်ချံဝဲလဲၤဝဲဒၣ်တဂၤန့ၣ် လဲၤဝဲဒၣ်တဂၤဘျီဒီး ပှၤဃုအီၣ်ညၣ်လၢဃၣ်ဃၢၤတဖၣ်န့ၣ်ထံၣ်အီၤဘျီဒီး ဒီးဖါတၢ်စူၤ, အဝဲဒၣ်တဝီသးပှၢ်တဲဝဲ ပှၤမ့ၢ်လဲၤန့ၣ် ပှၤဘၣ်လဲၤခံဂၤခံဂၤဒီး နဲနကလဲၤတဂၤလၢ်. ခီၣ်ထံးခါဒီး ယဆိကမိၣ်သးယကလဲၤဒီးဖါလ့က့ၣ်ဒီး ဖါလ့က့ၣ်တဂၤက့ၤလံဘျီဒီး ယဘၣ်လဲၤဝဲတဂၤန့ၣ် ယတကိးတအိၣ်ဒီး ဒီးလဲၤတဂ့ၤမး, ပှၤတဲပှၤထံၣ်တမးဒီး ဖဲန့ၣ်ခါန့ၣ်ဒီး တဝီသးပှၢ်တဲလီၤဝဲဘၣ်လဲၤခံဂၤခံဂၤဒီး အံၤတထံၣ်အဝဲဒၣ်ပအိၣ်ဒီးပဖှဲးစံခဲလၢာ်ဒီး ဒီးနဲနဖှဲးစံအိၣ်လံဒီး ယဲယဖှဲးစံတဂၤတအိၣ်ဘျီမၤဘၣ်ဝဲ တၢ်ဃိသတးန့ၣ်ဒီး တနံၤညါယကလဲၤမး တၢ်မၤဒီး ယလဲၤန့ၣ် တလဲၤယံာ်ယံာ်ဘၣ် ယကလဲၤဘိဘိလီၤ. ဒီး နမ့ၢ်တလဲၤတယံာ်ဘၣ်ဒီး ဘၣ်နီတမံၤဘၣ်န့ၣ်နီၤ လဲၤနၤန့ၣ်ယၤ. တၢ်ဃိသတးန့ၣ်ဒီး ပှၤအဝဲကၠီလီၤဒီး အိၣ်ဆီဒၢဖျၢၣ်ဖဲန့ၣ်ခါမုၢ်တဟါဒံးဘၣ်နီၤ တၢ်အဝဲမ့ၢ်လဲၤဒ်သိးမုၢ်မ့ၢ်ဟါမးကဘၣ်ဒိးလီၤစှၤကဲန့ၣ်. တၢ်ဃိသတးန့ၣ် အဝဲဒၢးထီၣ်ချံလီၤဒီး အဝဲလဲၤဝဲဒၣ်လၢပှၤဒိးစှၤလီၢ်န့ၣ်လီၤနီၤ. ပှၤအဝဲလဲၤခီခီလဲၤလဲၤခီခီလဲၤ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  တၢ်အဘၣ်လဲၤအအိၣ်တစ့ၢ်ဖိယဲဒၣ် လဲၤအိၣ်တကၠိဖိဘျီဒီး တၢ်ခံးလီၤညီတစဲးလီၤ တၢ်ခံးလီၤကဘၣ်ဖဲတၢ် 6 နၣ်ရံၣ်တခီ 6 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်ဖဲန့ၣ်နီၤ တၢ်မုၢ်ဟါလံ ဖဲန့ၣ်ခါန့ၣ်ဒ်သိးအဝဲ ဆွဲၣ်သဲးမနၤ ဆွဲၣ်ဝဲလဲၣ် အဝဲတကံၤသွၣ်သဲးမနၤ ဒွဲၣ်သဲးမနၤ အဝဲသ့ၣ်ကိးသီလၢထံကျိနံၤန့ၣ် ကိးဝဲဝံၤဝါဝံၤဝါ ကိးသီဝံၤဝါလၢဒ့ၣ်ကိးပၠးအူ အူလၢထံကျိနံၤန့ၣ်. တၢ်ဃိသတးန့ၣ်ဒီး အဝဲဟးကွၢ်ဝဲဒၣ်လၢ အဝဲဒိးလီၤညၣ်ကမုာ်ဘၣ်လၢ ကွၢ်ဝဲဒၣ်ဒ်သိးလၢညၣ်ကအိၣ်လီၢ်လီၤ အဝဲဟးဒိးလီၤဝဲဒၣ်စှၤန့ၣ် ဒိးလီၤစှၤတခိၣ်တခိၣ်တခိၣ်ဝံၤဘျီဒ်န့ၣ်နီၤ အဝဲမၤထီၣ်ပၠးလဲၤထါဃဲဃဲ အဝဲဒိးစှၤတခီခီန့ၣ် အဝဲဒိးစှၤတခီခီန့ၣ်နီၤ အဝဲမၤထီၣ်ဝဲဒၣ်ထါ မုၢ်ဆ့ၣ်ဂီၤခီ တဖျၢၣ်ဒံးမဲာ်လံဝါဖိတုၤ ကဖျီသးလံကွဲမုာ် သးကးထီၣ်မဲာ်ထံလီၤစု ဝ့ၢ်စီစီဧၢ ဟဲလၢလၢတုၤ ကွၢ်လၢနကျဲ အီၣ်မိၢ်ကံၢ်စုဘူအံၤ ကအိၣ်ခီစီတုၤလၢစီဟဲတုၤ မုၢ်ဆ့ၣ်ဂီၤခီ တဖျၢၣ်ဒံးမဲာ်လံဝါဖိတုၤ ပှၤတုၤလၢအဝဲမၤထါတပိာ်အံၤဝံၤဘျီဒ်န့ၣ်ဒီး ပှၤအဒိးလီၤစှၤသ့ၣ်မနၤဝံၤဝဲဒၣ်သၢခိၣ်လၢာ်က့လီၤနၤ. တၢ်ဃိသတးန့ၣ်ဒီး ပှၤအဝဲဒိးလီၤစှၤမ့ၢ်ဝံၤဘျီန့ၣ် ပှၤအဝဲက့ၤဝၢ်ဂီၤဒၣ်အချံလၢ အဝဲဒၣ်ထံကျိကၢၢ်နံၤဘူးဒီးလၢ အိၣ်ဒီးကပီၤကျါတစဲးအိၣ်ဘျီဒီး အဝဲလဲၤတုၤဖဲန့ၣ်ဘျီဒီး အဝဲကၢဃာ်အချံဘျီ အဝဲကၢဃာ်အချံဘျီဒ်န့ၣ်ဒီး ပှၤအဝဲ မံနီၤဝဲဒၣ်ဖဲချံဝဲနီၤ တၢ်ဒိးအချံလီၢ်ဝဲ အဝဲမၤဝဲဒၣ်ဒ်သိး ပှၤမံနီၤလီၢ်အိၣ်တစဲးတမှဲၤချံယိယိလီၤ. ဘၣ်ဆၣ်န့ၣ် ပှၤပျ့ၣ်ဝဲဒၣ်ဒ်သိး အလီၢ်ပှၤမၤဝဲဒၣ်ဒီး ဝၣ်က့ၤတက့ၢ်တက့ၢ်တက့ၢ် နမ့ၢ်မံနီၤကြီတဂၤမ့ၢ်နီၤ. တၢ်ဃိသတးန့ၣ် ဖဲန့ၣ်ခါန့ၣ် ဘၣ်ပၠးလၢလါကပီၤဟဲနီၤ. အဃိသတးန့ၣ်ဒီး အဝဲမံနီၤဘျီဒီး အဝဲပာ်ထီၣ်စုလၢအခိၣ်သၣ်ဃံန့ၣ် ဆိကမိၣ်ဝဲဒၣ် ဖါတတုၤကၠီၤကဖုၣ်ဒီး ဖါတပှဲၤဒီး ဖါသ့ၣ်ကြၢ်ပှၤလွံၢ်ဂၤန့ၣ် ထံၣ်ဝဲဒၣ်တမၣ်ဒုနီၤ ဖဲယဟဲဒိးစှၤလီၢ်တကွဲးအံၤလီၤနၤ. တၢ်မၤဟီဒု ဆၢမုၢ်လၢ်လၢယတဘၣ်ထံၣ်ဒီးတမၣ်တဂ့ၤနီၤ. အဃိသတးန့ၣ် ယမၤတၢ်ဂ့ၤ ယထံၣ်တၢ်ဂ့ၤလီၤသ့ ဆိကမိၣ်ဝဲဒၣ်. တၢ်အဃိသတးန့ၣ်ဒီး အဝဲမံနီၤလီၤဒီးကွၢ်ထီၣ်တၢ်လၢမူခိၣ်ဒီးလါကပီၤပၠးဃဲဃဲန့ၣ် ဆိကမိၣ်ထီၣ် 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 တကၠီအိၣ်ဘျီဒီး ကနၣ်ဝဲဒၣ်ဒီး တကံၤကိးသီၣ်ဒွဲၣ်ဖိ ကိးသီၣ်ဒ့ၣ်ဖိ ကိးသီၣ်ထံဃူထံဃၣ်သဲး ကိးသီၣ်ဒ်သိးညီနုၢ်သိးမုၢ်ဟါ ပမ့ၢ်ဟးလၢထံကျိနံၤထံကိးသီၣ် ဝဲထံကျိ ကပၤတၢ်ကိးသီၣ်တၢ်ဖိတၢ်ဃၣ်တဖၣ်န့ၣ် ကိးသီၣ်အသိးန့ၣ်လီၤမ့ၢ်နီၤ. တၢ်အဃိသတးန့ၣ် အဝဲမံနီၤအိၣ်တကၠိဘျီန့ၣ် မၤသးဒ်သိးလၢတၢ်ဟီၣ်သီၣ်တခါနၤဧၢ တၢ်ဟီၣ်သီၣ်တခါနၤ ဘၣ်န့ၣ် ပှၢ်အဝဲကနၣ်ဝဲဘျီဒု လီၤဃာ်လၢတၢ်ဟီၣ်သီၣ်လဲၣ်နၤ, ဟ့ၣ်အ့ၣ်ဒီး မနုၤဒုလီၤလဲၣ်တၢ်အံၤ. တၢ်ဃိသတးန့ၣ် အအိၣ်တကၠိဘျီဒီး အဝဲဂဲၤထၢၣ်လၢဆ့ၣ်နီၤနီၤ, ခီတခါန့ၣ် အဝဲမံနီၤ, မံနီၤဘျီဒီး အဝဲဂဲၤထၢၣ်လၢဆ့ၣ်နီၤဘျီဒီး အဝဲနၢ်ဟူဒီးတၢ်ဟီၣ်သီၣ်တခါန့ၣ်နၤ. အဝဲကနၣ်ဝဲဒၣ် အီ အတၢ်အံၤဘၣ်လၢပိာ်မုၣ်ကလုၢ်ဧဲ, ဒီးအစ့ၢ်ကခါအံၤဒီး မုၢ်ဟါအံၤ ဒီးလီၤစှၤဝံၤတကၠိမံနီၤ ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်လံဒီး အစ့ၢ်ထဲအံၤဒီး တၢ်လိၣ်မတၤတဂၤပိာ်မုၣ်ဟဲတဂၤလဲၣ်နီၤ ဝဲဆိကမိၣ်ဝဲဒၣ်, ဝဲကနၣ်ထံကနၣ်ထံတၢ်ဟီၣ်သီၣ်တခါန့ၣ် ကနၣ်သံကနၣ်ထံဘျီဒုး တၢ်ဒုးတပ့ၢ်ဘၣ်တပ့ၢ်ဘၣ်, တမံၤတမံၤဒုး တၢ်ဟီၣ်သီၣ်အမနုၤဒုးဟီၣ်သီၣ် မ့ၢ်တၢ်မုၢ်ဃၢ်တၢ်ဝံတၢ်နါတၢ်လီၤရၣ်သ့ၣ်ညါဘၣ် ယၤဒုးယကဘၣ်က့ၤ, ယမ့ၢ်က့ၤန့ၣ်ဂ့ၤကတၢၢ်လီၤ ယမ့ၢ်က့ၤန့ၣ်ဂ့ၤကတၢၢ်လီၤ. တၢ်ဃိသတးန့ၣ် အဝဲတွံၢ်ဃီၤအချံလၢ အဝဲကၢဃာ်သ့ၣ်တခိၣ်န့ၣ်ကပၤလီၤဒီး အဝဲဃဲၣ်လီၤဝဲဒၣ်ပျံၤန့ၣ်နီၤ. အဝဲဃဲၣ်လီၤပျံၤလီၤဒီး တၢ်ဟီၣ်သီၣ်ဒိၣ်ထီၣ်ဒီးစဲးလီၤနၤဧၢ, တၢ်ဟီၣ်သီၣ်ဒ့ယုာ်ဒ့ဒိၣ် ဒ့ဟုာ်ဒ့ဒိၣ်လီၤဘျီဒီး ကမ့ၢ်ဘၣ်ဖုးလၢပှၤပိာ်မုၣ်လိၣ်ဘၣ်တၢ်မၤစၢၤတဂၤဂၤသ့ၣ်ညါဘၣ်, ခုဂုယမ့ၢ်က့ၤဒီး ခုဂုမ့ၢ်ဘၣ်ဖုးလၢပှၤလိၣ်ဘၣ်တၢ်မၤစၢၤတပှၢ်တၢၢ်ဒီး ကကဲထီၣ်ယၤတဂၤအံၤ ကအၢတလၢလီၤသ့ၣ်ညါဘၣ်. တၢ်ဃိသတးန့ၣ်ဒီးပှၤ တၢ်မ့ၢ်ယကဘၣ်က့ၤမ့ၢ်တဘၣ်က့ၤဘၣ်လဲၣ်, ဒီးပှၤထံၣ်ပၠးတမၣ်ပၠးယဲအ့ၣ် ယကဘၣ်မၤယဲလဲၣ်နီၤ. ပှၤတၢ်ဃိသတးန့ၣ်ဒီး အဝဲဆိကမိၣ်ဆိကမိၣ်တကၠိဘျီဒီး သံဂ့ၤမူဂ့ၤမၤတပ့ၢ်ဘၣ်နၤဧၢ, ခီပညီမ့ၢ်မၤစၢၤဘၣ်ပှၤသးတမူဖျၢၣ်န့ၣ် န့ၢ်ဘျုးန့ၢ်ဖှိၣ်ဖးဒိၣ်ညါ. ဃိသတးန့ၣ်ဒီး တမံၤတမံၤသးကမၤစၢၤယါနီၤ. ဃိသတးန့ၣ် အဝဲ ကၢဃ့ထီၣ်ကဒါအချံလီၤ. ကၢဃ့ထီၣ်ကဒါအချံဘျီဒီး သ့ၣ်ဖိတခိၣ်ဘျီဒီး အဝဲထီၣ်ဝဲဒၣ်လၢကၢၢ်ခိၣ်န့ၣ်နီၤ, ဝံၤထီၣ်ဝဲဒၣ်ဒီးအကုတဒု ဒီးအဃဲၤလၢစုညါလိၤတဘ့ၣ်နီၤ, ဃဲၤတဘ့ၣ်နာ်က့ ပှၤကနၣ်ဝါဆါအံၤလီၤ မုၢ်နၤခီန့ၣ်နီၤ, နကွၢ်ယါကနၣ်ဝါဆှံလၢ တၢ်ဃိသတးန့ၣ်ဒီး အဝဲလဲၤဝဲဒၣ်လၢတၢ်ဟီၣ်သီၣ်န့ၣ်နီၤ, လဲၤဆီကွၢ်ဝဲကယီ ကယီ ကယီ ကယီ, လဲၤဝဲဒၣ်ကၠိကိး ကၠိကိး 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 ကၠိကိးဘျီ လဲၤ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 တုၤဝဲဒၣ်လၢ တၢ်ဟီၣ်သီၣ်ဘူးထီၣ်ဘူးထီၣ်ဘူးထီၣ်ဘျီဒီး အဝဲကွၢ်ဝဲဒၣ်အံၤဟ့ ဘၣ်လၢပှၤပိာ်မုၣ်တဂၤဟီမုၢ်နီၤ, အဝဲသိးပၠးဆ့ကၤဝါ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  ခိၣ်သၣ်ဟံးဆူၣ်ထူရၣ်လီၤပၠးလၢအလီၢ်ခံဒီး ဘၣ်လၢအပိာ်မုၣ်တဂၤမုၢ်နီၤ, တဲ ကစၢ်ကစၢ် ကိးညါတစဲးလၢယတက့ၤဘၣ်, ယမ့ၢ်က့ၤမုၢ်ယၤလီၤဃးဒ်သိးယၤဒုး ယသးအၢဒိၣ်မး, အဃိသတးန့ၣ်ဒီး ယတက့ၤဘၣ်န့ၣ် ကၢ်ဂ့ၤဖးဒိၣ်ညါမုၢ်. တၢ်ဃိသတးန့ၣ် အဝဲဟးပကၠီၤကွၢ်ဝဲမ့ၢ်အမဲာ်သၣ်န့ၣ် မၤသးယယါလဲၣ်နီၤ, မိၣ်သးထံၣ်ဘၣ်သးဝဲဒၣ်လၢအမဲာ်သၣ်ဖးတၢ်စူၤန့ၣ်, တၢ်ဃိသတးန့ၣ် အဝဲဟးပကၠီၤကွၢ်ဝဲယၢ်ခီယၢ်ခီ အဝဲယီၢ်ပူၤသ့ၣ်ဒ့သီၣ်သၣ်ပြးကလၤတဒ့ဒ်အ့ဟ့ဒီး, ဖဲအဝဲယီၢ်ဂီၤသ့ၣ်ဒ့သီၣ်ပြးကလၤတဒ့ဝဲအီၤန့ၣ် တၢ်ကွၢ်ဃီၤတၢ်လၢအဝဲအိၣ်ဒၣ်န့ၣ်လီၤနီၤ. တၢ်ကွၢ်ဃီၤတၢ်ဒီးလၢန့ၣ်ဂၤဒီးကွၢ်ဃီၤတၢ်ဒီးပျံၤဒီးဖုး, ဘၣ်ဆၣ်န့ၣ်နီၤ မ့မ့ၢ်ဖးတၢ်စူၤန့ၣ် ထံၣ်ဝဲဒၣ်တၢ်မဲာ်သၣ်လၢကွၢ်ဃီၤတဘ့ၣ်ဘျီဒုန့ၣ်ယါ ကစၢ်ဧၢ, ကိးဆိကမိၣ်လၢအသးပူၤန့ၣ်, ကစၢ်ဧၢ, ကစၢ်ဧၢ, တၢ်မဲာ်သၣ်တဘ့ၣ်အံၤတထံၣ်ဘၣ်နီတဘျီလံနီၤ, ဆိကမိၣ်လၢအသးပူၤန့ၣ်, တၢ်မဲာ်သၣ်ဒ်ဒ်အံၤန့ၣ် တထံၣ်ဘၣ်နီတဘျီလံ ပှၤမဲာ်သၣ်တဘ့ၣ်လီၤအဲၣ်လၢဒၣ်ဒုးနီၤ, ကယဲၢ်ပှၤပိာ်မုၣ်ဖဲတဝီပူၤတဖျၢၣ်အံၤနီၤ တဂ့ၤယဲၢ်နီတဂၤဘၣ်, ပှၤပာ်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 လၢတၢ်ပိာ်မုၣ်တဂၤအံၤမးနၤ ဂ့ၤပာ်သီထုးလီၤအဲၣ်လီၤကွံလီၤအ့ၣ်ထုးပျၢ်နၤ, ဝ့ၢ်ဝဲဆိကမိၣ်လၢသးယန့ၣ်မုၢ်ဘျီဒီး အဝဲဟဲဃီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်ကပၤန့ၣ်, ဟဲကိးဝဲဒၣ်, ဒ့မုၣ်, ဒ့မုၣ်, ဒီးနအိၣ်ဖဲအံၤ နဟီၣ်သီၣ်အု နဘၣ်မနုၤလဲၣ်. ဖဲန့ၣ်ခါမးဒီး တၢ်ပိာ်မုၣ်တဂၤန့ၣ်စံးအီၤ, နၤန့ၣ်နကဲမတၤလီၤ, နဟဲမၤမနုၤဒုးဖဲလီၤ, က့ၤ က့ၤက့ၤဆူၣ်ဘၣ်န့ၣ် တလိၣ်ဟဲဖဲဘၣ်, က့ၤဆူၣ်ဘၣ်န့ၣ် ယတဲနၤ က့ၤဆူၣ်ဘၣ်န့ၣ်. ယက့ၤကသ့ဝဲလဲၣ်, ယၤအံၤမ့ၢ် ယဟဲကွၢ်နၤမ့ၢ် မ့ၢ်ဝဲနဟီၣ်န့ၣ် နဘၣ်တၢ်တမံၤမံၤဟီဧါ. ယတဘၣ်တၢ်နီတမံၤဘၣ်, ယတဲနၤက့ၤ က့ၤဆူၣ်ဘၣ်န့ၣ် တၢ်လီၢ်ဖဲဖဲန့ၣ် တကြၢးနဟဲဘၣ် က့ၤဆူၣ်ဘၣ်န့ၣ်. ဝ့ၢ်, ဘၣ်ဆၣ်န့ၣ်နီၤ ဖါတၢ်စူၤန့ၣ်တဲဝဲဒၣ်အီၤလၢကလုၢ်မုာ်မုာ်လီၤ. တၢ်ပိာ်မုၣ်တဂၤန့ၣ်ဒုးနီၤ တဲဒၣ်ဒီးအီၤဒုးကလုၢ်ဆၢတဲဆၢတဲန့ၣ်, ဒ့မုၣ် ကၠီကတဲနၤ ကၠီယကဲပှၤဂ့ၤပှၤဝါလီၤနီၤဝါ, ကၠီတမၤနၤတၢ်နီတမံၤဘၣ်, တၢ်ဃိသတးန့ၣ် တဲပၠးကၠီမ့ၢ် မ့ၢ်နလိၣ်ဘၣ်ကၠီတၢ်မၤစၢၤတမံၤမံၤဧါ. ဃိသတးန့ၣ်မးဒီး တၢ်ပိာ်မုၣ်တဂၤန့ၣ်အီၤဒုး တၢ်အဝဲဆ့ၣ်နီၤဝဲဒၣ်လၢထံကျိကပၤအိၣ်ဒီး သ့ၣ်ဖူတဖူအလိၤဝဲနီၤ, သ့ၣ်ဖူတဖူန့ၣ်အကပၤန့ၣ်နီၤ အိၣ်ဝဲဒၣ်ဒီးတကီဖီဒီဒူၣ် တကီဖီတဖီတဖီတဖီ ဖျါထီၣ်ညါ တကီဖီအဂီၤအိၣ် တကီဖီအလါအိၣ် အဝါအိၣ်ဆိၣ်. တၢ်ဃိသတးန့ၣ် တၢ်ပိာ်မုၣ်တဂၤန့ၣ်ထုးထီၣ်ယၤခီၣ်လၢ အဝဲဆ့ၣ်နီၤလၢသ့ၣ်ဖူလိၤလီၤ အဝဲစၢၤလီၤခီၣ်လၢထံကျါကဲန့ၣ်မ့ၢ်နီၤ, အဝဲထုးထီၣ်ယၤခီၣ်လၢထံကျါဒီးဃၣ်အီၤသးလၢ အဝဲဒၣ်ဖါတၢ်စူၤအိၣ်ဒီး ဖါတၢ်စူၤထံၣ်တဘျီဃီလၢ အစုန့ၣ် အဘၣ်ဒိတကပၤ အစုထွဲတကပၤန့ၣ်, အစုထွဲတကပၤန့ၣ် ဘၣ်ဒိတဘျီဃီန့ၣ် အဝဲထံၣ်ဝဲဒၣ်ယဲန့ၣ်ဘျီဒီး ကစၢ်ဧၢ မ့ၢ်ဝဲဒၣ်ပှၤဒီတကိးလွံၢ်ဂၤ ဖါတတုာ်ဒီးကၠီကဖူၣ်ဒီး အဝဲဒၣ်ဖါတပှဲဖါသ့ၣ်ကြၢ်သ့ၣ်တဖၣ်န့ၣ် တဲဝဲတမၣ်တဘိန့ၣ်ဟီဧါ. အဝဲဆိကမိၣ်လၢသးဝဲလီၤမီၢ်တတဲဘၣ်, ဒီးမ့မ့ၢ်တမၣ်ဒီးတၢ်ပှၤဂၤအံၤ အကဲလၢပှၤကညီ အဝဲသ့ၣ်ကျီဘၣ်ဝဲတမၣ်အစုထွဲဒီး လၢတၢ်ပိာ်မုၣ်ဂၤဘၣ်လၢအစုထွဲဒီး တမ့ၢ်ဘၣ်. တၢ်ဃိသတးန့ၣ်ဒီး အဝဲဒၣ်ဖါတၢ်စူၤန့ၣ်တဲဝဲဒၣ်, ဒ့မုၣ်, အဝဲဒၣ် ဒီးနစုတခီန့ၣ်ဘၣ်မနုၤလီၤ, မ့ၢ်သ့ဘၣ်နကၠီကဘီနၤ ကၠီကဘီနၤ ကၠီကကွၢ်နၤထံၣ်မးန့ၣ်ဧါ. ယတဲနၤဝံၤလံတမ့ၢ်ဧါ, က့ၤဖဲဖဲအံၤဒီး, က့ၤဧါ, ဟးထီၣ်အံၤဖဲဖဲ, တၢ်လီၢ်ဝဲတကြၢးနဟဲဘၣ်, ဟဲနီတစဲးတဂ့ၤ. ဒ့မုၣ်, ယတဲနၤယကဲပှၤဂ့ၤလီၤ, နတလိၣ်တဲယၤယဲန့ၣ်ဘၣ်, ယၤအံၤယသးဂ့ၤလၢယမၤစၢၤနၤလီၤ. တၢ်ဃိသတးန့ၣ် မၤဂီၤနစုလဲၣ် ယကကွၢ်စါဒံး. တၢ်ဃိသတးန့ၣ် အဝဲပျ့ၤန့ၢ်ဝဲဒၣ် တၢ်ပိာ်မုၣ်အန့ၣ်စုဘျီဒီး ဝဲကွၢ်ဝဲဒၣ်န့ၣ် နတၢ်အံၤလီၤလဲၤဖးဒိၣ်ညါဒီး ကစၢ်ဧၢ, ကိးညါလၢတဘၣ်အဝဲဒၣ်အထူၣ်ဘၣ်မုၢ်, နတၢ်အံၤမ့ၢ်ဘၣ်အထူၣ်ဒုနီၤ အဝဲဒၣ်နဝံၣ်ထီၣ်ဝံၣ်လီၤတန့ၢ်ဘၣ်. အိၣ်ခိး ကၠီကဘံကၢနၤနီၤ. တၢ်အဃိသတးန့ၣ် အဖါတၢ်စူၤန့ၣ် ဖှီလီၤဝဲဒၣ်အထဲကူန့ၣ် ငွါကဘျီဒီး ထုးထီၣ်ဝဲဒၣ်ဒီးလၢ ဘၣ်ဒ်သိးပှၤဘိၣ်ဒၣ်န့ၢ်တခါဂီၢ်ဘျီဒုန့ၣ် ပှၤ အဝဲဘံထီၣ်ဝဲဒၣ်န့ၣ်တၢ်ပိာ်မုၣ်အန့ၣ်အစုန့ၣ်နီၤ. အဝဲဘံထီၣ်ဝဲဒၣ်န့ၣ်တၢ်ပိာ်မုၣ်အစုဘျီဒီး တဲဝဲဒၣ် ဒ့မုၣ်, တဘၣ်ကိၢ်ဘၣ်အံၤ ကၠီဘံနၤဝံၤလံနီၤ, ကၠီပဲနုာ်နၤလၢညါသိးမုၣ်တစဲးတမှဲၤအိၣ်, တၢ်ဖါတၢ်စူၤန့ၣ် အဝဲအီၣ်ကလီညါသိးဝံၣ်နီၤ. တၢ်ဃိသတးန့ၣ် အဝဲဘံတံၢ်ဝဲဒၣ်ညါသိးဘျီဒုန့ၣ် ပှၤ ဒ့မုၣ် တဘၣ်ကိၢ်လၢၤဘၣ်ကၠီတဲနီၤ, အဝဲဒၣ်အသွံၣ်တလီၤလၢၤဘၣ်. တၢ်ဃိသတးန့ၣ် အဝဲဒၣ်နသွံၣ်မ့ၢ်တုၤန့ၣ် အဝဲကဘၣ်နၤကိးညါတစဲး နဟါ, တၢ်ဃိသတးန့ၣ် တဘၣ်ကိၢ်တၢ်နီတမံၤဘၣ်, တကၠိဖိတလီၢ်န့ၣ် အဝဲကိးညါလီၤနဟါ, ဘၣ်ကိၢ်နီတမံၤ အကၠီအကၠီကဲပှၤဂ့ၤလီၤ. ဖဲန့ၣ်မးဒီး အဝဲဒၣ်တၢ်ပိာ်မုၣ်အန့ၣ်ကွၢ်ထံအီၤဘျီဒုဒီး အဝဲတဲ ဒ့မုၣ် ပတၢ်အဝဲနီၣ်ဘၣ်ဝဲဒၣ်လၢ အဝဲဒိးလီၤစၢ် ကဘၣ်က့ၤကွၢ်စၢ်အဃိသတးန့ၣ်, ကဲကဲကဲ ဒ့မုၣ် ဟဲက့ၤပိာ်ယခံလၢအံၤ နဟါ ဟဲက့ၤပိာ်ယခံလၢအံၤ. ဖဲန့ၣ်ခါမးဒီး တၢ်မုၣ်အန့ၣ်အကလုၢ်လီၤစၢ်က့ၤ ဒီးယကဘၣ်လဲၤပျးနခံဖဲလဲၣ်. ဟဲက့ၤလၢယချံအိၣ်လံမး ယဟဲဒိး ယဟဲဃုအီၣ်ညၣ်မး ယဟဲဒိးစၢ်, ယကဘၣ်က့ၤကွၢ်ဒံးယစၢ်ဒံး. ယလဲၤပျးနခံတမုာ်ဒံးဘၣ်မ့ၢ်ကဲ, ဒီးနလဲၤပျးယခံတမုာ်ဒ်လဲၣ်, ဒီးနစုအံၤဘၣ်ဒိဒီးနကအိၣ်ဖဲအံၤအစ့ပျ့ၢ်ဝဲလဲၣ်. တဘၣ်နီတမံၤဘၣ်, တဘၣ်နီတမံၤဘၣ်, တၢ်မုၣ်အန့ၣ်တဲအီၤ တဘၣ်နီတမံၤဘၣ်. အဃိသတးန့ၣ်ဒီး နဲဒၣ်န့ၣ် နတၢ်ဖံးတၢ်မၤအိၣ် နတၢ်လဲၤတၢ်က့ၤအိၣ်န့ၣ်လဲၤအီၤနဟါ, တဘၣ်ကိၢ်ယလၢယဂီၢ်ဘၣ်. ဟါ, တကိၢ်လၢနဂီၢ်ဘၣ်သ့ဧါ, နကွၢ်နစုအံၤမး ဘၣ်ဒိတဘၢဘၢအံၤ, တၢ်ဃိသတးန့ၣ် ယမ့ၢ်ပာ်တီၢ်နၤယဲၢ် ခုဂုာ်, ဒ်သိးနအိၣ်ဒီးအံၤ နဆ့ကူဆ့ကၤဘၣ်ကၠီၣ်ဘၣ်သီပၠးယဲန့ၣ် ခုဂုာ်ဝဲန့ၣ် ကကဲထီၣ်ဘၣ်ပှၤတၢ်တမံၤဒီး, အတဘၣ်တၢ်နီတမံၤဘၣ်တဲနၤ. တဘၣ်နီတမံၤဘၣ်ဆိ, တၢ်မုၢ်ခီန့ၣ် မ့ၢ်ကဲ နအိၣ်ဖဲတဂၤလၢ် နမိၢ်နပၢ်နပုၢ်နဝဲၢ်နဆွေနမျိုးမး တဟဲအိၣ်ဖဲနီတဂၤဧါ. ဖဲအဝဲစံးဝဲဒၣ်တၢ်ပိာ်မုၣ်အန့ၣ်မးဒီး တၢ်ပိာ်မုၣ်အန့ၣ်တဲအီၤ, ယၤအံၤဒုး ယမိၢ်ယပၢ်ယဆွေယမျိုးယပုၢ်ယဝဲၢ်တအိၣ်နီတဂၤဘၣ်, ယအိၣ်တဂၤလီၤ. ဒီးမ့ၢ်နအိၣ်တဂၤဒီးနအိၣ်ဖဲလဲၣ်. ယအိၣ်ဖဲတၢ်တလိၣ်အံၤလီၤ. ဟ့, နအိၣ်ဖဲတၢ်တလိၣ်အံၤလီၤနတဲ, ဒီးယဟဲဒိးစၢ်လၢညါ ယတထံၣ်ဘၣ်နၤနီတဘျီဒီး မ့ၢ်ကၠီ ယအိၣ်ဖဲတၢ်တလိၣ်အံၤလီၤ, ယတအိၣ်လၢဃၣ်ဃၢၤနီတလိၣ်ဘၣ်, ယအိၣ်ဖဲတၢ်တလိၣ်အံၤလီၤ. မ့ၢ်ကဲယကိးနၤတန့ၢ်လၢၤဘၣ်ဆိ, မ့ၢ်ကဲန့ၣ်ပှၤကိးနမံၤယဲလီၤ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ဂၤန့ၣ်ဆိကမိၣ်ထီၣ်ဝဲဒၣ်, ယမံၤတအိၣ်ဘၣ်ကၠီ, ဒ်သိးဝဲဒၣ်အံၤပမံၤတအိၣ်ဘၣ်မး. ဟ့, ဒီးနသုအိၣ်တယၤလၢၤ နသုမံၤတအိၣ် နသုကဲပှၤကညီဒီး နီၢ်ဖးဒိၣ်တဂၤလၢမံၤတအိၣ်ကလဲၣ်, ဖါတၢ်စူၤစးဒီး ဖဲန့ၣ်ခါမးဒီး အဝဲကွၢ်ထီၣ်တၢ်လၢ ဖဲန့ၣ်ခါန့ၣ်လါကပီၤနီၤ, ဖဲန့ၣ်ခါန့ၣ် တၢ်ပိာ်မုၣ်တဂၤန့ၣ်မး ကွၢ်ထီၣ်တၢ်လၢမူခိၣ်န့ၣ်ဘျီဒီး ကွၢ်ဝဲဒၣ်လါပာ်ပိၢ်တဘ့ၣ်န့ၣ်မး လါပ့ၣ်ပိာ်ဝါဝါဖိတဘ့ၣ်န့ၣ်နီၤ, လါဖိဝါဝါတဘ့ၣ်န့ၣ်မး ထီၣ်ပၠးလၢဖးဖီမုၢ်ပၠးဖဲမုၢ်ထူၣ်ဒီးဖဲအိၣ်ဒီး တီတီခိၣ်သး လါထူၣ်တီတီ 12 နၣ်ရံၣ်တီတီခိၣ်လိၤဒီး အကွၢ်ထီၣ်ယဲန့ၣ်ဘျီဒီး အဝဲတဲဝဲဒၣ်ကၠီ ယၤဒုးယမံၤတအိၣ်ဘၣ်နီၤဟါ. မ့ၢ်ကဲန့ၣ် ဖါတၢ်စူၤတဲအီၤ နမံၤမ့ၢ်တအိၣ်ဘၣ်ဆိနီၤ ယကကိးန့ၢ်နမံၤတတိၢ်နီၤ မ့ၢ်ကဲ, နကကိးန့ၢ်ယမံၤယဲလီၤ. ဖဲန့ၣ်ခါမးဒီး ဖးလါဝဲဒၣ်ဖါတၢ်စူၤန့ၣ် ကွၢ်ထီၣ်ဝဲဒၣ်လၢတၢ်ဖးဖီလီၤန့ၣ်ဒီး ထံၣ်ဝဲဒၣ်လါဖိဝါဝါကဖီလီၤဖိတဘ့ၣ်ဒီး တၢ်ဃိသတးန့ၣ် ဒ့မုၣ်, စးထီၣ်တၢ်တနံၤညါအံၤနီၤ ကၠီကကိးန့ၢ်နမံၤလၢ လါဖိဝါနီၤဟါ, လါဖိဝါ နကနၣ်မုာ်ဧါ. လါဖိဝါ, ယကနၣ်မုာ်လီၤကၠီ, တၢ်ဘျုးဖးဒိၣ်နီၤလၢနကိးန့ၢ်ယမံၤဖျၢၣ် ပှၤယကနၣ်ဖးမုာ်ညါနကွၢ်အံၤ, ဒီးလါကပီၤလီၤတနၤအံၤပၠး, မ့ၢ်ဘျီဒီးယမံၤပၠးလၢလါဖိဝါဒီး ကၠီ တၢ်ဘျုးဒိၣ်မးလီၤလၢနယုၢ်နမံၤန့ၣ်, ကဲကဲကဲ တၢ်ဘျုးယၤဘၣ်ဒၣ်ဒီး ယကဘၣ်လဲၤကွၢ်ဒီးယစၢ်ဒံးလၢၤဘၣ်န့ၣ်နီၤဟါ, တၢ်ဃိသတးန့ၣ် နက့ၤပၠးယခံမ့ၢ်နမုာ်ဧါဆိ, အဝဲဒၣ် ခဲမုၢ်ဆ့ၣ်ဟါန့ၣ် ယမ့ၢ်ဟဲန့ၣ် ယကဟဲကၠီနၤလၢကသံၣ်မး, တၢ်မုၢ်ဟီဒုး ဟဲအိၣ်ခိးယၤဖဲနီၤ, ကၠီ ယကအိၣ်ခိးနၤဖဲဖဲလီၤ. တၢ်ဃိသတးန့ၣ်ဒီးအဝဲ ယမ့ၢ်ဟဲဃုန့ၣ် ဟးနီၣ်လိၣ်တဂ့ၤအိၣ်ဖဲအံၤ ယကဟဲကၠီနၤကသံၣ်နၤဟါဒ့မုၣ်, လါဖိဝါ, မ့မ့ၢ်မ့ၢ်ကၠီ, တၢ်ဃိသတးန့ၣ် ဖဲန့ၣ်ခါဒီး ဖါတၢ်စူၤဝံထီၣ်က့ၤအကုဘျီဒီး ကက့ၤအီၤလၢအချံဘျီဒီး ဖဲန့ၣ်ခါန့ၣ်ဒီး တၢ်မုၢ်ဂၤန့ၣ်ကိး, ဟ့ဟ့ဟ့ အိၣ်ခိးအိၣ်ခိး, ဖဲန့ၣ်ခါန့ၣ်မးဒီး ဖါတၢ်စူၤကွၢ်လီၤဝဲဒၣ်, ဘၣ်လီၤလါဖိဝါ, အံၤဝဲ ယဲဒၣ်ယမံၤလၢ လါဖိဝါလၢနမံၤမးယကလီၤ. အိ မ့ၢ်ဝဲ တၢ်ပ့ၤနီၣ်ကိးပၠးနၤယမံၤဒီး, ယၤအံၤပှၤကိးယၤလၢဖါတၢ်စူၤလီၤမ့ၢ်နီၤ, အဝဲဒၣ်ဖဲတဝီတဖျၢၣ်အပူၤနီၤ, ဖဲတဝီထီၣ်ကလီၤခိၣ် ထံကျိတဝီတဖျၢၣ်အံၤန့ၣ်နီၤ, အဝဲဒၣ် ပအိၣ်ဝဲဒၣ်ဒီဖိမိၢ်ခံဂၤလီၤ. နမ့ၢ်လဲၤဟးဘၣ်ဃုာ်ဖဲတဝီတဖျၢၣ်အံၤ နစးဝဲဒၣ်ဖါတၢ်စူၤ ပှၤတသ့ၣ်ညါဘၣ်တအိၣ်နီတဂၤဘၣ်နဟါ. အိ ကၠီ, တၢ်ဃိသတးန့ၣ်ကဲ ခဲမုၢ်ဆ့ၣ်ဟါန့ၣ် ယကဟဲဖဲနီၤ အိၣ်ခိးယၤတပှၢ်တၢၢ် ဟးနီၣ်လိၣ်တဂ့ၤနီၤ. တဟးနီၣ်လိၣ်ဘၣ်. တၢ်ဃိသတးန့ၣ်ဒီး ပှၤဖါတၢ်စူၤအီၤဒီး က့ၤဝဲလီၤလၢအချံပူၤလီၤဒီး လဲၤထုးထီၣ်ဝဲဒၣ်အစၢ်တခိၣ်ခံခိၣ်လီၤ. ပှၤတၢ်ဘၣ်ညၣ်ဒီဒူၣ်နၤဧၢ, တၢ်ဃိသတးန့ၣ် အတၢ်ဘၣ်ညၣ်ဒီဒူၣ်လီၤဒီး ထုးထီၣ်ဝဲတကဲဘျီဒီး ပာ်တီၢ်ဝဲဒၣ်တခိၣ်န့ၣ် ပာ်တီၢ်ဝဲဒၣ်တခိၣ်ဘျီဒုန့ၣ် ဆိကမိၣ်ဝဲလၢဂီၤမးကဟဲဟ့ဝဲဒၣ်မးနီၤ. တၢ်ဃိသတးန့ၣ်ဒီး ပှၤဒီးတၢ်တနံၤန့ၣ်ဘျီဒီး အဝဲဒၢးထီၣ်ချံအီၤဒီး ဟးက့ၤဝဲဒၣ်လၢတဝီပူၤန့ၣ်နီၤ. ပှၤဟးက့ၤတုၤလၢတဝီဘျီဒုဒီး ပှၤအဝဲဘျံးညၣ်ဒီးအမိၢ်ခံဂၤန့ၣ်နီၤ, ဘျံးညၣ်ညၣ်ဘၣ်လၢကၢ်လိၤန့ၣ်မး ဘျံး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  ဒီဖိမိၢ်ခံဂၤဘျီဒုဒီး လၢမုၢ်ဟါဘျီဒီး အီလုၢ်ထံအီလုၢ်နိဝံၤလီၤဒီး အီၣ်မ့ၤအီထံဘျီဒီး အဝဲမံဝဲဒၣ်န့ၣ်နီၤ, ဘၣ်ဆၣ်န့ၣ် အမံတန့ၢ်ဘၣ်နီၤ, အမိၢ်က့ၤမံန့ၣ် အီၣ်မ့ၤဒီဖိမိၢ်ခံဂၤန့ၣ်, မုၢ်ဘျီဒီးအီၤဒီး အဝဲမံတန့ၢ်ဘၣ်, ဆိကမိၣ်ဝဲဒၣ်ဒီးလါဖိဝါ, လါဖိဝါလဲၤလိၤနီၤ, ဆိကမိၣ်ဝဲဒၣ်ဒီးနီၢ်လါဖိဝါန့ၣ်နီၤ, တမၣ်မုၣ်နီၢ်လါဖိဝါန့ၣ်လီၤ. ဆိကမိၣ်ဆိကမိၣ်ဒီး တၢ်ပိာ်မုၣ်ဒီးအဂ့ၤပသီထၢနီၤ, တၢ်အဝဲက့ၤဒၣ်န့ၣ် ဘၣ်လၢမုၢ်နၤဃီ12 နၣ်ရံၣ် တုၤလၢမုၢ်ဝါထီၣ်2 နၣ်ရံၣ်မး အဝဲဆိကမိၣ်တကျိးဒီးနီၢ်လါဖိဝါန့ၣ် အဝဲမံဝဲဒၣ်န့ၣ်န့ၣ်လီၤနီၤ. လၢဂီၤခီတနံၤဘျီန့ၣ်နီၤ အတကိးဖါက့ၣ်န့ၣ်ဟဲလံနီၤ, ဖါလ့က့ၣ်န့ၣ်, ဖါလ့က့ၣ်ဟဲကိးဝဲဒၣ် ဝဲတၢ်စူၤ, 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 ဖဲန့ၣ်ခါန့ၣ် ဝဲတနီၣ်ဘၣ်နီၤ, တၢ်မၤအီၤဒုန့ၣ် ဖါတၢ်စူၤအမိၢ်အဂဲၤထၢၣ်ဖီတ့ၢ်အီၣ်ဒၣ်အဃိသတးန့ၣ် ဖိဒိၣ်ခွါလ့က့ၣ်, လၢဘၣ်ယဲၢ်နတကိးခွါတဂၤအံၤ လဲၤဒိးစၢ်မနၤဂ့ၤ အဝဲမံခါမးတဂဲၤထၢၣ်ဒံးဘၣ်, အလဲၤဒိးစၢ်မနၤဧၢအီၤ, ဒီးနလဲၤလၢအီၤမ့ၢ်ဧါ ဘၣ်ဆၣ်န့ၣ်သးဝဲဒၣ်လၢဖါတၢ်စူၤအမိၢ်ကသ့ၣ်ညါအဃိန့ၣ် တအၢၣ်လီၤဝဲဘၣ်နီၤ, နီၢ်ကီၢ်န့ၣ် အဝဲလဲၤတဂၤလီၤ. တၢ်ဃိန့ၣ်တကၠိလီၤဒီး ဖါတၢ်စူၤန့ၣ်လဲၤထီၣ်, ဖါတၢ်စူၤလဲၤ ဖါလ့က့ၣ်န့ၣ်လဲၤထီၣ်ဝဲဒၣ်လၢဒၢးဘျီဒီးကိးဂဲၤထၢၣ်ဝဲဒၣ်ဖါတၢ်စူၤန့ၣ်လီၤ. တကိးခွါ, တကိးခွါ, တကိးခွါဂဲၤထၢၣ်ဂဲၤထၢၣ်မုၢ်ဝါလံ. ပှၢ်ဖဲန့ၣ်ခါမးဒီး အဝဲဂဲၤထၢၣ်ကွၢ်ဒ် မုၢ်ဟဲထီၣ်ဖးထီလံမုၢ်, ဆိကမိၣ်ဒီး ဘၣ်လီၤကိးဝဲ မနၤဂ့ၤလဲၤဒိးစၢ် လီၤဘှံးဒိၣ်မး, မနၤဂ့ၤ နလဲၤတဂၤလၢ်, ယလဲၤတဂၤဝဲ, ဒီးနတကိးယၤဘၣ်လီၤ, ဒီးယကိးနၤဝဲ ယလဲၤတုၤဖဲထံကျိနံၤဒီး ပှၤတဲလၢနဟဲဝံၤနက့ၤလံဒီး တဲဒိၣ်ဒိၣ်တဂ့ၤ ယမိၢ်ကနၢ်ဟူ, ယလဲၤတဂၤန့ၣ် ယမိၢ်တသ့ၣ်ညါဘၣ်, ယမိၢ်မ့ၢ်သ့ၣ်ညါ ယမိၢ်ကယါယပျိ တၢ်ဃိသတးန့ၣ်ဒီး တဲတကိးတၢ်ခံဂၤန့ၣ် ထံထူၣ်ထံၣ်, ဒီးနလဲၤမနၤဂ့ၤ နတထံၣ်တမၣ်အီၤ, တထံၣ်ဘၣ်ဒီး, တၢ်မဟီဒုတၢ်တနံၤညါအံၤနီၤ ဝဲဒၣ် ဖါတတၢၢ် ကၠီၤကဖူၣ် ဖါတပှဲၤဒီး ဖါသ့ၣ်ကြၢ်ပှၤဒီတကိးလွံၢ်ဂၤန့ၣ် တိဒီးလံနၤ, ဘၣ်မနုၤဃိပှၤလွံၢ်ဂၤန့ၣ်ဒီး အဝဲသ့ၣ်ခံဂၤန့ၣ် တရ့လိာ်သးကကြီဘၣ်, အိၣ်တိလိာ်သးတဘျီတခီၣ်တဲတကိးန့ၣ် တဘၣ်ဆၣ်န့ၣ် တမ့ၢ်အ့ၣ်လိာ်သးအံၤဘၣ် တဲလိာ်သးမုာ်လီၤ. တၢ်ပှၤလွံၢ်ဂၤန့ၣ်ဒီးအီသံးဝံၤလၢ အသုသ့ၣ်ဒီတကိးခံဂၤန့ၣ် တအီသံးအီၤမး ယန့ၣ်အိၣ်ဝဲဒၣ်ဒီတကိးခံဂၤန့ၣ်, ဖါလ့က့ၣ်န့ၣ်တဲဝဲဒၣ်, လၢမ့မ့ၢ်လၢပှၤဒီတကိးလွံၢ်ဂၤန့ၣ် အဝဲသ့ၣ်တဲမနၤဂ့ၤန့ၣ် အထံၣ်တမၣ်ဒံး, မ့ၢ်အီၤ, အထံၣ်ဝဲဖျီတီၤလီၤ. အထံၣ်ဝဲဒၣ်ဖဲ အိၣ်ဒီးသ့ၣ်ဖူဖးဒိၣ် အိၣ်ဒီးသ့ၣ်ဝဲဒၣ်ဝၣ်ခိၣ်, မ့ၢ်သ့ၣ်ခိၣ်ဖိဆံးဆံးအိၣ်ဆံးအိၣ်အါအါတၢ်တဖၣ်န့ၣ်မး ဒ်သိးဂံၢ်ထံမုၢ်ဒီးအိၣ်အလီၢ်မုာ်သ့ၣ်တဖၣ်န့ၣ်လီၤ. ထံၣ်န့ၢ်ဝဲဖဲန့ၣ်လၢ် တၢ်မၤမနၤန့ၣ်နီၤ အဝဲလဲၤဒိးဝဲဒၣ်ဖဲဖဲန့ၣ်လီၤ. ဘၣ်ဆၣ်န့ၣ် အဝဲတတဲပၠးဝဲဒၣ်ဘၣ်နီၤ, တဲဝဲဒၣ်ပှၤထံၣ်ဖဲန့ၣ်လီၤ. ယဲဒၣ်ယတလဲၤဒိးဖဲန့ၣ်, တၢ်ဃိသတးန့ၣ် ယလဲၤဒိးလၢဃၣ်ဃၢၤတလိၣ်ဟီ. ယန့ၣ်ဟီဧါ, တၢ်ဃိသတးန့ၣ် နတထံၣ်ဘၣ်သ့, မ့မ့ၢ်ပှၤဒီတကိးလွံၢ်ဂၤန့ၣ် ထံၣ်ဝဲဒၣ်ဒီးလံ. ဒီးအထံၣ်ဝဲဒၣ်တမၤနီတမံၤအီၤ, မၤဟဲကချုးဝဲလဲၣ်နီၤ, လၢန့ၣ်အတမၣ်တဘိနီၤဒီးဘၣ်ဒီအတၢ်ဘၣ်ဒိဂၤလီၢ်ဝဲသ့, ဘၣ်ဆၣ်န့ၣ် ဖဲအဝဲထံၣ်ဝဲဒၣ်ပှၤလွံၢ်ဂၤခါန့ၣ်နီၤ တဲဝဲဒၣ်ပိၢ်စၢ်န့ၣ် ဖါတတုာ်ဟဲက့ၤတဲဝဲဒၣ်န့ၣ်, တမၣ်တဘိန့ၣ်ဒုးပှံၢ်ထီၣ်တၢ်ဖးဒိၣ်လီၤ. အဝဲကွၢ်ထံညါဖါတတုာ်န့ၣ် မသးချံဝဲညါအဂီၤကၠီကလး တၢ်ကကွၢ်ထံယၤသ့, တၢ်ဒ်သိးအိၣ်တဘျီဖါတတုာ်ကျီဘၣ်အစုန့ၣ် အဃိသတးန့ၣ်ဒီး ဘၣ်ဒီးအဝဲကပှံၢ်ထီၣ်ဖါတတုာ်ယၤသ့. အဃိသတးန့ၣ်ဒီး ဒီတကိးခံဂၤန့ၣ် တဲတကိးဒၣ်တံတူတံတူဒီးတကၠိဘျီဒုနီၤနီၤ ဖါတၢ်စူၤအမိၢ်ဖီဒၣ်ဝံၤဘျီဒုန့ၣ် တဲဝဲဒၣ် ကဲကဲကဲ, ဖိခွါ ပျၢ်မဲာ်ပျၢ်နါ ဖိဒိၣ်ခွါဖါလ့က့ၣ် ပျၢ်မဲာ်ဝဲဒၣ်သ့ဃဲၤစုသ့ဃဲၤခိၣ်ဘျီ ဟဲက့ၤဟဲအီၣ်မ့ၤဃုာ်ဒီး မုၢ်ဂၤသ့ၣ်ပနၢ်တဘျီဃီနၢ်ဟူဧါ. မုၢ်ဂၤ, တၢ်ဃိသတးန့ၣ်ဒီးပှၤ အီၣ်မ့ၤအီထံဝဲဒၣ်ဒီတကိးခံဂၤန့ၣ်ဒီးအမိၢ်တဂၤန့ၣ်လီၤနီၤ. သၢဂၤန့ၣ်အီၣ်တကိးမ့ၤဝံၤလီၤဒီးအီၣ်ဝဲဒၣ်န့ၣ် အီၣ်တကိးတဲဒၣ် ဖါတၢ်စူၤ, ပှၢ်နၤ အိၣ်ဒၣ်ဖးယံာ်လံဒီး ဖဲတဝီပူၤယဲၢ် ပှၤပိာ်မုၣ်တဖၣ်အံၤ နကွၢ်တဂ့ၤနီတဂၤယၤ. မ့ၢ်ဘၣ်တဲဒီးတီန့ၣ် ကွၢ်ဂ့ၤဒီဒူၣ်လၢယၤအီၣ် ပှၤကွၢ်ယၤတဂ့ၤဘၣ်ယဲၢ် မၤတဘၣ်ဒီး နတဟးဃုဘၣ်သ့, နမ့ၢ်ဟးဃုဒီး ပှၤကွၢ်နၤဂ့ၤအိၣ်ဧါသ့. အဃိသတးန့ၣ် အိၣ်တနံၤန့ၣ် ယဲဒၣ်ယလဲၤဟးလၢအဝဲဒၣ်ဒးဘီခိၣ်တဝီယဲၢ် ယလဲၤဟးလၢယကစၢ်ဖိသၣ်မုၣ်အိၣ်မး ယတၢ်အဲၣ်တီမုၣ်ဧဲ နဲဒၣ်ဒီး နတၢ်အဲၣ်တီမုၣ်ကအိၣ်ဧါသ့, လၢယဲဒၣ်ဒီး ယတၢ်အဲၣ်တီမုၣ်တအိၣ်ဘၣ် မၤတဘၣ်ယဲၢ်ဘၣ်ဒၣ် ပှၤပိာ်မုၣ်ကွၢ်ယၤဂ့ၤတအိၣ်ဘၣ်ဒၣ်. အခါမ့ၢ်ဘၣ်န့ၣ် အတုၤလီၤ ပှၤတဲတကိးတၢ်ခံဂၤန့ၣ်ဝံၤလီၤဒီး အအီၣ်တမံၤလီၤဒီး အမိၢ်အီၤဒီးတဲဝဲဒၣ် ဖါတၢ်စူၤအမိၢ်န့ၣ်တဲဝဲဒၣ် ဖါလ့က့ၣ်ဧၢ, နတကိးခွါတဂၤအံၤ တမ့ၢ်လၢပှၤပိာ်မုၣ်တအိၣ်အဲၣ်အီၤနီတဂၤ နကွၢ်ဒီးအအိၣ်ဒၣ်ဘၣ်အၢဘၣ်သီဘၣ်တဘျီဘျီ မံမးသိးဆ့ကၤတမုာ်ဘၣ်. မၤတဘၣ်ဘၣ်မုၢ်ဂၤ အဝဲအိၣ်မူဝဲသ့ကဲန့ၣ် အိၣ်ဒၣ်ကဲန့ၣ် အခါမ့ၢ်တုၤန့ၣ် အဲၣ်ဘၣ်လီၤ. ဒီးနအိၣ်ခိးလၢအခါမ့ၢ်တုၤလီၤလၢမုၢ်ဂၤန့ၣ် ဘၣ်သးကၠီၤအလံၤခွါအလံၤတကဲလီၤလံဒီး မုၢ်ဂ့ၤခွါဂ့ၤ မ့ၢ်ဒီးနတဲအထံၣ်န့ၣ်မုၢ်ဂၤနီၤ တၢ်လၢမိၢ်န့ၣ် ဝဲဒၣ်နဲဒၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤဒဲးခဲအံၤ ပတဲတသ့ဘၣ်မးနီၤ ပှၤကညီတဂၤကလဲၤဆ့လဲၣ် ကအိၣ်ဆ့လဲၣ်န့ၣ် တၢ်မဟီဒီး ဖါတၢ်စူၤ နမိၢ်တဲနၤနဟူမ့ၢ်ယၤ နမိၢ်မိၣ်သးကၠီၤအလံၤလံ တၢ်ဃိသးန့ၣ် နဲနၤကြၢးလၢနဘၣ်ဃုတဂၤအံၤလံ ယဃုညီလံဘၣ် ယကကွၢ်ဒိၣ် ယကကွၢ်လုၢ်အီၣ်ဂ့ၤ ယမိၢ်ဘၣ်ဖၢဒ်လီၤခဲအံၤ ပှၤတဲတကိးတၢ်ခံဂၤန့ၣ် တံတူတံတူဝံၤလီၤဒီး ပှၤ အီၣ်မ့ၤဒီးဝံၤဖဲလီၤဒီး ဖါလ့က့ၣ်န့ၣ်တဲဝဲဒၣ် ကဲတကိးခွါ မုၢ်ဂၤ တၢ်ဘျုးဖးဒိၣ်နီၤ အဝဲဒၣ်ယက က့ၤဆိတစဲးဖိ ဖဲန့ၣ်ခါဒီးဖါတၢ်စူၤအမိၢ်လဲၤသ့ဃဲၤလီၤခီဘျီန့ၣ်နီၤ ဖါတၢ်စူၤ အဝဲဒၣ်ဖါလ့ကံၣ်န့ၣ် စံးဝဲဒၣ်ဖါတၢ်စူၤ, တဟါညါနကလဲၤဒံးဧါ, နမ့ၢ်လဲၤဟဲကိးယၤနီၤ ယကလဲၤပၠးနခံ. တကိး ယဆိကမိၣ်သးဒုး ယတလဲၤလၢၤဘၣ်, တၢ်နံၤယဲၢ်တၢ်ဘၣ်ယၤတမုာ်ဘၣ်အဃိသတးန့ၣ်ဒီး ယတလဲၤညီလၢၤဘၣ်. နတလဲၤဘၣ်ဆိ မ့ၢ်ယကၤဃုတကိး ယကလဲၤလၢပှၤလၢဃၣ်ဃၢၤ, တၢ်မံၤတမံၤ နမ့ၢ်လိၣ်ယၤတမံၤမံၤ နကိးယၤသ့နီၤ. ပှၤဒီးတကိးခံဂၤန့ၣ် တဲလိာ်သးယဲန့ၣ်မ့ၢ်လီၤဒီး ဖါလ့ကံၣ်န့ၣ်က့ၤဝဲဒၣ်န့ၣ် ဖါလ့ကံၣ်နီၤ ပသ့ၣ်ညါလၢအယီၣ်သ့လီၤ. ဘၣ်ဆၣ်န့ၣ် ဖါတၢ်စူၤတမၤယီၣ်နီတဘျီဘၣ်, ပှၤမၤယီၣ်လၢပှၤဃၣ်ဃၢၤအီၤ, လၢပှၤတဝီပူၤန့ၣ် မ့ၢ်ဟးထီၣ်ဟးလီၤ မ့ၢ်လဲၤဘူၣ်လဲၤဘါ ပှၤမ့ၢ်ထံၣ်အီၤန့ၣ် ပှၤဆဲးယီၣ်ဒ့ ပှၤမၤယီၣ်အီၤ ပှၤမၤဖုးအီၤစိ. တၢ်ဃိသတးန့ၣ်နီၤ လၢခံတဟါဘျီဒုန့ၣ်နီၤ ပှၤ ဖါတၢ်စူၤန့ၣ် ဒၢးထီၣ်ကရီချံလဲၤတဂၤလီၤနၤဧၢ. ပှၤအဝဲလဲၤဒၣ်န့ၣ်ဆိမးနၤဧၢ, ဒီးကိးဘျီကိးဘျီန့ၣ် အဝဲလဲၤ ပှၤလဲၤဝဲဒၣ်လၢဘိးမုၢ်ကဟါမး. ဘၣ်ဆၣ်န့ၣ်တၢ်တနံၤန့ၣ်နီၤ ဖါတၢ်စူၤန့ၣ် ဒၢးထီၣ်ချံလဲၤဝဲဒၣ်တဂၤလီၤ. ဖဲန့ၣ်ခါန့ၣ်ဒီး ဘၣ်တိၢ်နီၣ်ဒီးပှၤလၢဃၣ်ဃၢၤ ပှၤဃုအီၣ်ညၣ်ဖိသ့ၣ်တဖၣ်လီၤဒီး ပှၤတဲအီၤ ဖါတၢ်စူၤ နကလဲၤဒီးလၢ်. ယကလဲၤဒီးလီၤမးနီၤ. ပှၤတၢ်မၤခီဒုဒီး မၤတသ့မၤတဘၣ်အံၤဘၣ်. အဝဲဒၣ် ယတကိးတအိၣ်ဘၣ်အဃိသတးန့ၣ် ယကလဲၤဘိးဘိးလဲၣ် တၢ်ဃိသတးန့ၣ် ဘၣ်ကိၢ်ဘၣ်. အဝဲဒၢးထီၣ်ချံဘျီဒီး အဝဲလဲၤဝဲဒၣ်န့ၣ်နီၤ. လဲၤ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 ဘျီန့ၣ်ဒီး ပှၤဟးဒိးလီၤကၢ် ဟးဒိးလီၤသ့ၣ်မနုၤဝံၤဘျီဒီး လဲၤထုးထီၣ်က့ၤဒီး အကၢ်လီၢ်လံၤတခိၣ်န့ၣ် ပသ့ၣ်မနုၤဝံၤဘျီဒီး ပာ်ထီၣ်ဃာ်လၢချံပူၤ ဘျံးညၣ်ဃဲဃဲ, ဘျံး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  တုၤလၢမုၢ်ဟါမးဒီး က့ၤဒိးလီၤကဒါက့ၤအကၢ်လၢအဘၣ်ညၣ်မုၢ်တခိၣ်န့ၣ်ဘျီဒုန့ၣ်ဒီး ပှၤ အဝဲဒၣ်လဲၤထီၣ်ဝဲဒၣ်လၢ ကၢၢ်ခိၣ်န့ၣ်လီၤနီၤ. လဲၤဝဲဒၣ်လၢအိၣ်တနံၤ အဝဲထံၣ်ဝဲဒၣ်အလါဖိဝါအလီၢ်လိၣ်န့ၣ်လီၤနီၤ. လဲၤတုၤလၢတၢ်လီၢ်လိၣ်န့ၣ်ဘျီဒီး တထံၣ်တၢ်နီတမံၤဒီး တထံၣ်ဝဲဒၣ်လါဖိဝါ တထံၣ်ဝဲဒၣ်တပှၤနီတဂၤဘျီဒီး ဟးကိးဝဲဒၣ် လါဖိဝါ, လါဖိဝါ, လါဖိဝါဧၢ, လါဖိဝါ, ယၤအံၤဖါတၢ်စူၤ ယဟဲတုၤလံ. တၢ်ဃိသတးန့ၣ် အဝဲဝံၤလီၤဒီး အထၢၣ်တဘိ အိၣ်ဒီးအထၢၣ်တဖျၢၣ်မး လၢကပၤန့ၣ် ဟဲကၠီၤန့ၢ်ဝဲဒၣ်ဒီးကသံၣ်ကသီမး. တၢ်ဃိသတးန့ၣ် တၢ်ကၠိဘျီဒီး အဝဲတထံၣ်တၢ်နီတမံၤဒီး အတထံၣ်တၢ်နီတမံၤဘၣ်ဘျီဒီး ဆိကမိၣ်ဝဲဒုနီၤ, လါဖိဝါတဂၤဒုးပာ်တီၢ်ယၤလံဧါလၢနီၤ. တၢ်မုၢ်ခီဒုးမၤတဘၣ်ဘၣ်, တၢ်အဝဲအိၣ်ဖဲလဲၣ်က့ၤဖဲလဲၣ် ပတသ့ၣ်ညါအဟံၣ်အဃီဘၣ်အဃိသတးန့ၣ်ဒီး ဟးဃုအီၤဘၣ်ဝဲလဲၣ်နီၤ. တၢ်ကၠိဘျီဒီး အဝဲဆ့ၣ်နီၤဝဲဒၣ်ဖဲလါဖိဝါအလီၢ်န့ၣ်လီၤနီၤ. တၢ်ဃိသတးန့ၣ်ဒီး အိၣ်တကၠိဘျီဒီး အဝဲဆ့ၣ်နီၤဆ့ၣ်နီၤဘျီဒီး နၢ်ဟူဝဲဒၣ်လၢ ပှၤလုၢ်ဃၣ်ဃၢၤသ့ၣ်တဖၣ်နီၤ, ဒ်သိးအဝဲဒၣ် ဖါတၢၢ်တၢၢ်သဲး ကၠီၤကဖူၣ်ဒီး ဖါတပှဲၤသဲး ဖါသ့ၣ်ကြၢ်သ့ၣ်တဖၣ်န့ၣ် ဟးလူၤဝဲဒၣ်တၢ်လၢထံကျါန့ၣ် ဝဲ တမၣ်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 ဖးဒိၣ်န့ၣ်, အိၣ်ပလီၢ်သးပလီၢ်သးအံၤ, ထုးထီၣ်ဃာ်ဒီးဘီ ထုးထီၣ်ဃာ်ဒီးဃဲၤ ထုးထီၣ်ဃာ်ဒီးကွါန့ၣ်ဝဲ, တၢ်ဃိသတးန့ၣ် မ့ၢ်တိၢ်ဒီးဆဲး မ့ၢ်တိၢ်န့ၣ်ကျီ မ့ၢ်တိၢ်န့ၣ်ဆဲးလီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်အတကိးသ့ၣ်တဖၣ်န့ၣ် ဟးလူၤဃိတၢ်လၢထံကျိဝၣ်ဃီဝဲတပၤန့ၣ် အဃိသတးန့ၣ် ကွၢ်ကၠိဝဲအု ပှၤတဒူၣ်န့ၣ်တဲဝဲလၢထံၣ်တမၣ်. တၢ်ဃိသတးန့ၣ် အဝဲဟးဆၢထၢၣ်ကွၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီဒီးတကၠိဘျီန့ၣ်နီၤ, တၢ်ဟးက့ၤကူဂီၤထံလိၤလိၤဒီးအဝဲမဲာ်ညါတမံၤန့ၣ်လီၤနီၤ, ဝ့ၢ် နဒုးဟဲကူထံတခါလဲၣ်နီၤ, တၢ်ဒ်သိးလါကပီၤဝဲပံလ့ပံလ့န့ၣ် ဖျါကၠိလၢအယံၤဒုးထံၣ်ဝဲဒၣ်ဖဲထံဃိးကူလူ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 န့ၣ်နီၤ, ဒ့ဘူးထီၣ်ဒ့ဖျါစ့ထီၣ်, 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 ဒ့ဘူးထီၣ်ဒ့ဖျါစ့ထီၣ်ဒီးကစၢ်ဧၢ, ကွၢ်ဝဲဒၣ်ဘၣ်လၢတၢ်မၣ်ဖးဒိၣ်တဘိနၤဧၢ. ကစၢ်ဧၢ, ဖဲန့ၣ်ခါမးဒီး ဆိကမိၣ်ဝဲဒၣ်ဒုး အဟးက့ၤတၢ်ယၤအစ့ၢ်ဂ့ၤမးနၤဧၢ, ယမ့ၢ်စံၣ်နာ်ဂ့ၤမ့ၢ်လၢတပူၤလၢၤဘၣ်. တၢ်ဃိသတးန့ၣ် ယမ့ၢ်စံၣ်ဒုး ယတထံၣ်ဘၣ်ဒီး လါဖိဝါဘၣ်. တၢ်ဃိသတးန့ၣ် ယတစံၣ်ဘၣ်, ယတစံၣ်ဘၣ်. အဝဲဒၣ်မ့ၢ်ပှၤတဲတၢ်န့ၣ်မ့ၢ်ယၤတမ့ၢ်ယၤနီၤ, တၢ်ဒ်သိးအဝဲနီၣ်ဘၣ်ဝဲဒၣ်ဒ်သိးလၢ အိၣ်တနံၤန့ၣ် ဖါတၢၢ်တၢၢ်န့ၣ် ကျီဘၣ်ဝဲဒၣ်တမၣ်အစုလၢအထွဲ, မ့ၢ်လီၤဒီးအဝဲဟဲထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အစုဘၣ်ဒိလၢအထွဲ, ဆိကမိၣ်ဝဲဒၣ်အိၣ်ဖှၣ် မ့မ့ၢ်ဒီးလါဖိဝါဒီးမ့ၢ်အ့ၣ်ယၤတဂ့ၤ, လါဖိဝါဒီးမ့မ့ၢ်တမၣ်တဘိမ့မ့ၢ်ပလါဖိဝါန့ၣ် မ့ၢ်အ့ၣ်ယၤတဂ့ၤ, မ့ၢ်အီၣ်ယၤတဂ့ၤနီၤ. တၢ်ဃိသတးလၢန့ၣ်နီၤ တမၣ်တဘိန့ၣ် ဟးက့ၤကအံၣ်ညါအါထီၣ်ပၠးကိာ်ဖးလဲၢ်ဖးလဲၢ်န့ၣ်နီၤ, ဟးက့ၤကူအီၤထံလီၤလိၤဒီးအဝဲအိၣ်လၢကွၢ်ထီၣ်ဒီး အဝဲထံၣ်ဝဲဒၣ်လီၤဒုဒီး တၢ်တဘိဒုတမၣ်လီၤမုၢ်နီၤ. အဃိသတးန့ၣ်ဒီး အဝဲနာ်အီၣ်ဝဲဒၣ်လၢကကဲလါဖိဝါအဃိသတးန့ၣ်ဒီး အဝဲဘံၣ်လီၤမဲာ်ဝဲဒၣ်ကဝံၤနီၤ, တမၣ်တဘိန့ၣ်ဘူးထီၣ်ဘူးထီၣ်လီၤလီၤ အဝဲဘံၣ်လီၤမဲာ်ဝဲဒၣ်ကဝံၤ အဘံၣ်လီၤမဲာ်ဝံၤလီၤဒီး ကအိၣ်ဝဲဒၣ် 1 မံးနံးနီၤ, ကအိၣ်ဝဲဒၣ် 1 မံးနံးဒီး ထံသီၣ်ညါဃူဃာ်ဃူဃာ်ဃူဃာ်ဖဲမဲာ်ညါန့ၣ် ဘၣ်ဆၣ်န့ၣ် အဝဲတကၠီၣ်ထီၣ်မဲာ်ဘၣ်စ့နီၤ. တကၠိဘျီဒီး ကအိၣ်ဒီး 2 မံးနံး, 2 မံးနံးမ့ၢ်ဝံၤ 3 မံးနံးနီၤ, 3 မံးနံးဘျီဒုဒီး ပှၢ်အဝဲဖီၣ်လီၤကွၢ်အစုဒ့ခီၣ်ဒ့ အသးနၢပှၢ်မနုၤလဲၣ် တဘၣ်တၢ်နီတမံၤမး. တၢ်ဃိသတးန့ၣ်ဒီး တနၢ်ဟူဒီးထံသီၣ်ထံဃိးထံဂဲၤဘျီဒီး အဝဲကၠီၣ်ထီၣ်ဝဲဒၣ်အမဲာ်ကယီကယီလီၤနီၤ. ကၠီၣ်ထီၣ်ဝဲဒၣ်ဒီး ဟးကွၢ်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 ဒီး အဝဲထံၣ်ဝဲဒၣ်လၢလါဖိဝါန့ၣ်လီၤ. လါဖိဝါ, လါဖိဝါ, နတထံၣ်တမၣ်တဘိန့ၣ် မုၢ်ဂုၤတမၣ်တဘိန့ၣ် ဟးက့ၤစံၣ်အီၤဖဲဒီး ကၠီဖါတၢ်စူၤ, ယကတဲနၤတၢ်မ့ၢ်တၢ်တီလီၤနီၤ တဘျီညါဒုး ယတလံၣ်အီၣ်နၤလၢၤဘၣ်. အဝဲဒၣ် မ့ၢ်ဘၣ်တဲတီန့ၣ်နီၤ, လၢအဝဲတဲထီၣ်ဝဲဒၣ်မ့ၢ်ဘၣ်တဲတီဒီး ဖဲန့ၣ်ခါန့ၣ်မးဒီး ဖါတၢ်စူၤတဲအီၤ အါ နဟးတဲစိာ်တၢ်နီတမံၤတဂ့ၤ, ဒီးနလိၤဘၣ်ကၠီၣ်ဘၣ်သ့လဲၣ် လဲၣ်လဲၣ်ဖဲလဲၣ်ဖဲလဲၣ် ဟဲကၠီကီးနစုတခီန့ၣ်, ယကအဝဲဒၣ် ယကဘိၣ်လီၤဟ့ၣ်နၤလၢကသံၣ်. ဖဲန့ၣ်ခါန့ၣ်ဒီး အဝဲဖီၣ်န့ၢ်ဝဲဒၣ် လါဖိဝါအစုန့ၣ်နီၤ, ဖီၣ်ထီၣ်ဝဲဒၣ်လါဖိဝါအစုဘျီဒီး လါဖိဝါန့ၣ်ထုးဝဲဒၣ်အစုန့ၣ်, ယတဲနၤလၢကနၣ်, ကနၣ်မ့ၢ်ဝံၤမး နမ့ၢ်အဲၣ်ဒိးပာ်လီၤန့ၢ်ယၤကသံၣ် နမ့ၢ်အဲၣ်ဒိးဖၢလီၤန့ၢ်ယၤကသံၣ်ဒီးဖၢလီၤ. မ့ၢ်ယတဲဒ် ဖါတၢ်စူၤ, မ့ၢ်ဘၣ်တဲတတီန့ၣ် ယၤန့ၣ်ယကဲဝဲဒၣ်တမၣ်တဘိဃီဖဲအိၣ်ဒီးပှၤဟးလူၤဃိဝဲမုၣ်န့ၣ်လီၤ. ဟ့, ဒီးနကဲတမၣ်, မ့ၢ်မ့ၢ်ယၤ, မ့ၢ်ဝဲတၢ်ဃိသးန့ၣ်, တၢ်လီၢ်ဝဲအံၤလၢယထံၣ်နၤတၢတၢတနံၤန့ၣ် ယတဲနၤလၢတကြၢးနဟဲဖဲတၢ်လီၢ်တလီၢ်အံၤဘၣ်တမ့ၢ်ယၤ, တၢ်ဃိသးန့ၣ် ယတဲနၤက့ၤဂ့ၤက့ၤဂ့ၤ ခီပညီယကဲဝဲဒၣ်တမၣ်တဘိန့ၣ်လီၤ. ဒီးနကဲတမၣ်ဒီး ခဲခါအံၤနကဲလၢပှၤကညီယၤလီၤ. မ့ၢ်ဘၣ်တဲတတီန့ၣ် ဝဲဒၣ်ပကဲဝဲဒၣ်တမၣ်တကလုာ်အံၤနီၤ ပှၤကိးဝဲဒၣ်လၢ မနိၣ်သၣ်မံကၠီမး, မနိၣ်သၣ်တမၣ်မးနီၤ. မ့ၢ်ဘၣ်တဲတတီန့ၣ်နီၤ ဝဲဒၣ်ပကဲတမၣ်တကလုာ်အံၤ ပှၤကိးပလၢမနိၣ်သၣ်တမၣ်မး. တၢ်လၢမနိၣ်သၣ်အခီပညီန့ၣ်နီၤ ကဲဝဲဒၣ်လၢပာလံၣ်ကျိာ်မးနီၤ. ယဲယတနၢ်ပၢၢ်ပာလံၣ်ကျိာ်အံၤဘၣ်, တၢ်မနိၣ်သၣ်န့ၣ် အခီပညီဒ်လဲၣ်ဒ်လဲၣ် ယတကျၢၤအံၤဘၣ်. တၢ်ဃိသတးန့ၣ် ယတနၢ်ဟူလၢပှၤတဲယၤ ပှၤကိးလၢ အဝဲဒၣ်မနိၣ်သၣ်ဒီး ယကိးလၢမနိၣ်သၣ်အံၤလီၤ. တၢ်ဒ်သိးမနိၣ်သၣ်တမၣ်န့ၣ်နီၤ ကဲဝဲဒၣ်တမၣ်တကလုာ်လၢ အဝဲထိၣ်လီၤကဲသးလၢပှၤကညီသ့မး. အဝဲတဲပၠးဝဲဒၣ်ဖါတၢ်စူၤယဲန့ၣ်ဘျီဒီး ဖါတၢ်စူၤကိးထီၣ်အီၤ နတပျံၤယၤဧါ. ဘၣ်ပျံၤနၤမၤမနုၤလၢယဲယမၤတၢ်ဂ့ၤတၢ်ဝါလီၤဒီး ယတမၤအၢမၤသီနၤဒီး နမၤအၢမၤသီယၤအံၤဘၣ်လဲၣ်. တၢ်ဃိသတးန့ၣ်ဒီး အဝဲဟံးန့ၢ်ဝဲဒၣ် လါဖိဝါအစုန့ၣ်ဘျီဒ်န့ၣ်ဒီး ပှၤပဲလီၤန့ၢ်ဝဲဒၣ်ကသံၣ်န့ၣ်နီၤ. ဃဲးလီၤဝဲဒၣ်ထဲကူလီၢ်လံၤလၢ အဝဲဘံထီၣ်ဝဲဒၣ်လၢအိၣ်တဟါန့ၣ်ဘျီဒ်န့ၣ်ဒီး ဃဲးလီၤဝဲဒၣ်ဘျီဒ်ဒီး ပှၤအတၢ်ကွၢ် အကွၢ်ဝဲဒၣ်ဒီးအတၢ်န့ၣ် အပူၤလီၢ်ဒီး အဝဲထီၣ်အုၣ်အံၤ တၢ်ဘၣ်ကၠီၣ်လၢထံတဘျီဘျီ သူထီၣ်ဘျီဘျီန့ၣ် အတၢ်ထီၣ်အုၣ်အံၤ. တၢ်ဃိသတးန့ၣ်ဒီး ပှၤအဝဲပအၢလီၤန့ၢ်ဝဲဒၣ်ကသံၣ်တဖၣ်န့ၣ် မ့ၢ်ကသံၣ်မနုၤဒ်လဲၣ် ယဒွးတဘၣ်အံၤဘၣ်နီၤ ပှၤတတဲပျဲယၤယံၤဘၣ်. တၢ်ဃိသတးန့ၣ် အဝဲပအၢလီၤဝဲမ့ၢ်ဝံၤလီၤနီၤ က့ၤပံပာ်တံၢ်ထီၣ်ဝဲဒၣ်ဒီးအထဲကူက့တက့ဘျီဒီး အဝဲတဲဝဲဒၣ် လါဖိဝါန့ၣ်, လါဖိဝါအံၤနီၤ ဟံးဘၣ်ကသံၣ်တခါအံၤနီၤ. အဝဲကသံၣ်တခါအံၤဒ်သိး နမ့ၢ်လိၣ်ဘၣ်တဘျီဘျီနပဲလီၤ ပဲလီၤဒ်သိးမၤဒ်သိးယမၤအံၤနၤယၤနီၤ. တၢ်ဘျုးဒိၣ်မးလီၤနီၤ ယၤဒုး မ့ၢ်ဘၣ်တဲတတီစးလၢ ယအိၣ်ဖျဲၣ်လီၤန့ၣ်နီၤ ယတဒိးန့ၢ်ဘၣ်တၢ်ကဟုကယာ်နီၤ ပှၤကဟုကယာ်ယဲ ယတန့ၢ်ဘၣ်နီတဘျီဘၣ် လါဖိဝါန့ၣ်တဲဝဲဒၣ်ဖါတၢ်စူၤန့ၣ်. ဖဲယထံၣ်ဘၣ်နၤအံၤမးလီၤနီၤ ယဒိးန့ၢ်ဘၣ်ဝဲဒၣ်ပှၤကဟုကယာ်ယၤနီၤ ပှၤကွၢ်ထွဲယၤဒ်သိးနၤအံၤတၢတၢတဘျီဒ်လီၤ. တၢ်ဃိသတးန့ၣ်ဒီး အဝဲကွၢ်ထီၣ်တၢ်ဒီးတၢ်လၢမူခိၣ်ဒီးထံၣ်ဝဲဒၣ်လါပ့ၣ်ပိာ် လါဖိဝါအိၣ်တဘ့ၣ်ဒီးတဲဝဲဒၣ်, လါဖိဧၢနီၤ ယစံးဘျုးစံးဖှိၣ်နၤဒိၣ်မးလီၤ လၢနဒုးထံၣ်ယၤဒီးတၢ်မုာ်တၢ်ခုၣ်နီၤ ဒီးတၢ်နံၤကမှံတၢ်သူၣ်ဖှံသးညီအဃိသတးန့ၣ် ယစံးဘျုးနၤဒိၣ်မးလီၤ. ဖဲန့ၣ်ခါမးဒီး အဝဲဒၣ် အဝဲကွၢ်ဃီၤကဒါတၢ်လၢဖါတၢ်စူၤန့ၣ်တဲ အဝဲတဲဝဲဒၣ် ကၠီဖါတၢ်စူၤ က့ၤဂ့ၤနီၤ တကၠိဖိဒီး အဝဲဒၣ်ယၤန့ၣ် ယကဘၣ်က့ၤဝဲလီၤကဒါလၢထံကျါလီၤ. ဘၣ်မနုၤအဃိလဲၣ်လၢပှၤဟးဃုယၤအဃိသတးန့ၣ်ဒီး ယမၤတဘၣ်ယံၤဘၣ်. ဘၣ်တၢ်မံၤဘၣ် ယကက့ၤဒၣ်ဝဲမး ယသ့ၣ်ညါယဟဲမၤဘူးနၤနတအဲၣ်ဘၣ်န့ၣ်, နမၤဘူးယၤယတအဲၣ်ဘၣ်တမ့ၢ်ဘၣ် ယအဲၣ် တၢ်မၤဒုးနဟဲအိၣ်ဖဲတဂ့ၤဘၣ်မး ခုပှၤမ့ၢ်ထံၣ်ဒီးအဝဲဖျါတဂ့ၤဘၣ်မး. မ့ၢ်ကဲန့ၣ်ဒီး မ့ၢ်ကဲန့ၣ် ယကက့ၤဒၣ်ဝဲ. တၢ်ဃိသတးန့ၣ်ဒီး ပှၤအဝဲကၠီၤထီၣ်က့ၤအတၢ်ဘိၣ်တၢ်ကၠီၤ ကၠီၤထီၣ်က့ၤအထၢၣ်ဘျီဒီး ဟးက့ၤဝဲဒၣ်လၢအချံန့ၣ်လီၤနီၤ. ဟးက့ၤဝဲဒၣ်လၢအချံဘျီဒ်န့ၣ်ဒီး ပှၤ တၢ်တနၤန့ၣ်ဒီး အဝဲက့ၤလီၤကဒါဝဲလၢထံကျါန့ၣ်နီၤ အဝဲဒၣ်လါဖိဝါန့ၣ်, လါဖိဝါက့ၤလီၤကဒါလၢထံကျါ မ့ၢ်လီၤဒီး မ့မ့ၢ်လၢဖါတၢ်စူၤအီၤဒီး ဟးက့ၤထုးထီၣ်က့ၤအစှၤသၢခိၣ်န့ၣ်ဘျီဒီး က့ၤဝဲဒၣ်လၢတဝီပူၤန့ၣ်နီၤ. က့ၤဝဲဒၣ်လၢတဝီပူၤလီၤဒီး ဖဲန့ၣ်ခါန့ၣ်နီၤ ဘၣ်ဝဲဒၣ်လၢပှၤဒီတကိးန့ၣ်လွံၢ်ဂၤန့ၣ် ဖါတၢတၢ ကၠီၤကဖူၣ် ဖါတပှဲၤဒီးဖါသ့ၣ်ကြၢ်သၢဂၤန့ၣ် ဟးဃုဝဲဒၣ်တမၣ်န့ၣ်နီၤ. ဟးဃုဝဲတမၣ်တဘၣ်လၢၤဘၣ်ဘျီဒ်န့ၣ်ဒီး ပှၤဒီတကိးသၢလွံၢ်ဂၤန့ၣ် ဆ့ၣ်နီၤအီဝဲဒၣ်သ့ဒီးလၢချံပူၤန့ၣ်, ဆ့ၣ်နီၤအီဝဲဒၣ်လၢချံဘျီဒီး ပှၤတကိးဖိသၢဂၤန့ၣ်အီၤဒီး အတကိးလၢဃၣ်ဃၢၤသၢဂၤ ဒ်သိးကၠီၤကဖူၣ် ဖါတပှဲၤ ဖါသ့ၣ်ကြၢ်သၢဂၤန့ၣ် အီဝဲဒၣ်ဘျီဒီးတဲဝဲဒၣ်, ဖျီၣ်ဖါတတၢ နတအီသံးလီၤ. မ့ၢ်ဘၣ်တဲတတီ တၢ်တဟါညါယတအီဘၣ်, သုမ့ၢ်အီန့ၣ်အီ, သုအီမ့ၢ်ဘျဲအီသုမံဝံၤလီၤ. ဘၣ်မနုၤဃိလဲၣ် ယဲဒၣ်န့ၣ် လၢအိၣ်တနံၤန့ၣ် ယကျီဘၣ်တမၣ်တဘိန့ၣ်စု, ဘၣ်သ့ၣ်သ့ၣ်န့ၣ်အီၤန့ၣ် အသးတမံယၤဘၣ်. တၢ်တနၤညါအဝဲကထီဒါယၤ တသ့ၣ်ညါဘၣ်, မ့တမ့ၢ်အခဲကအုတနၤမးကဟဲထီဒါယၤ တဲတဘၣ်ဘၣ်. တၢ်ဃိသတးန့ၣ် လၢယၤန့ၣ် ယကဘၣ်အိၣ်လၢတၢ်ပလီၢ်လီၤ. ဒီးနမ့ၢ်တအီဘၣ်ဒီးမ့ၢ်ယဲ တၢ်ဒ်သိးနကဘၣ်အိၣ်ခိးကွၢ်တၢ်မး. တၢ်ဃိသတးန့ၣ် အဝဲပသၢဂၤဒီးပကအီလီၤ. တၢ်ဃိသတးန့ၣ်ဒီး အဝဲဒၣ်နမ့ၢ်ထံၣ်တမၣ်န့ၣ်နီၤ ကိးဂဲၤထၢၣ်ပၢၤယၤ ပှၤတၢ်ဃိသတးန့ၣ်လၢန့ၣ်အီၤဒ်န့ၣ်ဒီး အဝဲဒၣ်ဖါတၢ်စူၤန့ၣ်က့ၤလံ, အိၣ်တီၢ်ဝဲဒၣ်ဖဲပှၤဒီတကိးလွံၢ်ဂၤန့ၣ်ဒီး တမၣ်တဘိန့ၣ်လီၤ, ဖဲထံကျိတဘိန့ၣ်လီၤန့ၣ်. တကၠိဘျီန့ၣ်နီၤ အတကိးဖိသၢဂၤန့ၣ် အီဝဲဒၣ်သ့လီၤဒီး မံဝဲဒၣ်တဂၤတဂၤ ဖိကနံၣ်ဖိကနံၣ်ဖဲချံတဘ့ၣ်န့ၣ်ပူၤန့ၣ်. ဖဲန့ၣ်ခါန့ၣ်နီၤ ဖါတၢတၢန့ၣ်နီၤ ဆ့ၣ်နီၤအိၣ်ခိးဝဲဒၣ်ဒီး တမၣ်တဘိန့ၣ်လီၤ, မ့ၢ်အတၢ်ကဟဲစ့လဲၣ် အတၢ်ကဟဲစ့လဲၣ်. တၢ်ဃိသတးန့ၣ်ဒီး ကိးကွၢ်ကိးကွၢ်ကိးကွၢ်တကၠိဘျီန့ၣ်နီၤ ကွၢ်ဃီၤဒၣ်လၢ အဝဲဒၣ်သ့ၣ်ကပူၤအဘိၣ်လၢ အဝဲဒၣ်ထံကျိကပၤတဘိၣ်ကပူၤအကပၤန့ၣ်နီၤ, ထံဃိးထီၣ်ဝဲဒၣ်ကယီဖီတခါဒီး သ့ၣ်ဒ့လီၤစဲၤလၢထံကျါတဖျၢၣ်န့ၣ် သီၣ်ပညါဃူဃာ်ဃူဃာ်ဃူဃာ်. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ဖါတၢတၢန့ၣ်ကွၢ်ဝဲဒၣ်လီၤ. ထံဃိးထီၣ်န့ၣ်တခါမး မနုၤဒ်လဲၣ်. တၢ်ဃိသတးန့ၣ် အဝဲကွၢ်စုကွၢ်စုလီၤဒီး အတၢ်ဟဲဘူးထီၣ်ဘူးထီၣ်ဘူးထီၣ်ဘျီဒီး အံၤ ဘၣ်လၢတမၣ်တဘိန့ၣ်မ့ၢ် ဝဲအတၢ်ကွၢ်ဃီၤတၢ်ညါလၢအိၣ်န့ၣ်မၤမၢလီၤနၤ. အဃိသတးန့ၣ်ဒီး အဝဲကိးကထၢၣ်ဝဲဒၣ်တကိးသၢဂၤန့ၣ်, ကိးကထၢၣ်ဝဲဒၣ်တကိးသၢဘျီဒီး ကိးဝဲဒၣ် ကဲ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  ကၠီၤကဖူၣ် ဖါတပှဲၤ ဖါသ့ၣ်ကြၢ် ဂဲၤထၢၣ် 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 ဂဲၤထၢၣ်. ဖဲန့ၣ်ခါဒီး ပှၤသၢဂၤန့ၣ် မူၤပၠးဖုရံၣ်ဖ့ရ့ဒီး ဂဲၤထၢၣ်ပၠးဒ် ဟၢ လိၤဖျီၣ် ထံၣ်တမၣ်လံဧါ သံလံဧါ အိၣ်ဖျီၣ် ဘၣ်လဲၤတွံၢ်ထီၣ်ဖျီၣ်. ဂဲၤထၢၣ်တဲဝဲဒၣ်သၢဂၤဒၣ်န့ၣ် တမှံတဲတမှံတဲကၠီၤကြီဘျီန့ၣ်ဒီး ပှၢ်မ့မ့ၢ်လၢကၠီၤကဖူၣ်န့ၣ်နီၤ ဟံးန့ၢ်ဝဲဒၣ်လၢဒီဖိတဘ့ၣ် ကဘၣ်ဖဲတထါလီၤဘျီ အဝဲဟ့ၣ်လီၤဝဲဒၣ် ဖါတတုၤန့ၣ်, အံၤဖါတတုၤ, အံၤအံၤ, ဆဲးဆဲးဆဲး ဆဲးလဲၤဒီတဘ့ၣ်အံၤ. ဘၣ်န့ၣ်ခါန့ၣ်မးဒီး ဖါတတုၤန့ၣ်ကွၢ်ထီၣ်ဒီး နပၢ်ခိၣ်သၣ်ဃံဧါ, တမၣ်ဒီတဘိ နကလဲၤမၤလဲၤဒီဘ့ၣ်ဘၣ်တထါလီၤ နကဆဲးအမဲာ် နကဆဲးအခံပူၤန့ၣ်, ဒီးဟီၣ် မ့ၢ်ဒီးကမၣ်တစဲးဖိ, ဒီးမ့ၢ်ယဲနဘီဖးထီတဘိန့ၣ်မး, တဘီဖးထီန့ၣ်အိၣ်ဖဲသုမံဖီလာ်သ့ၣ်ဘၣ်တဘ့ၣ်ဖီလာ်န့ၣ် ထုးထီၣ်ဒံး. တၢ်အဃိသတးန့ၣ်ဒီး အဝဲတဂၤထုးထီၣ်မ့ၢ်လီၤဒီးန့ၣ်ဒီး ဟ့ၣ်လီၤဝဲဒၣ်ဖါတတုၤန့ၣ်နီၤ. ဖါတတုၤဒီးဟးဃုကွၢ်ဝဲဒၣ် ဧၢ တမၣ်တဘိတအိၣ်လၢၤလီၤ. ဖဲန့ၣ်ခါဒီး အဝဲသ့ၣ်ညါလီၤသးအံၤနီၤ တမၣ်တဘိဒီးကကူၣ်အီၤဒီးကကူၣ်အီၤလီၤ. ဖဲန့ၣ်ခါန့ၣ် တပလီၢ်သိၣ်ပလၢ်ဒီတကိးသၢဂၤန့ၣ်ဒီး ဟးကွၢ်လီၤတၢ်လၢန့ၣ်ပာ်ထံ လၢန့ၣ်ပာ်ထံ လၢန့ၣ်ပာ်ထံ. တၢ်ဖဲန့ၣ်ခါဒီး ဖါတတုၤအီၤအိၣ်ဝဲဒၣ်လၢချံခိၣ်န့ၣ်, လၢအတကိးသၢဂၤအိၣ်ဝဲဒၣ်လၢချံခၢၣ်သးတနီၤ လၢချံခံတနီၤ. တၢ်ဃိသတးန့ၣ် လၢအတကိးလၢချံခံတဂၤန့ၣ် အမံၤဝဲဒၣ်လၢဖါသ့ၣ်ကြၢ်. ဖါသ့ၣ်ကြၢ်န့ၣ် ဟးကွၢ်တၢ်ယၢ်ခီယၢ်ခီယၢ်ခီလီၤဒီး ထံၣ်ဝဲဒၣ်လၢဖါတတုၤအလီၢ်ခံတကပၤန့ၣ်, ဝ့ၢ် ဖါတတုၤလၢလီၢ်ခံန့ၣ် စိလီၤခိၣ် စိလီၤခိၣ် စိလီၤခိၣ်. ဖဲန့ၣ်ခါန့ၣ်ဒီး တမၣ်တဘိန့ၣ် ဃုထီၣ်လၢအစ့ၢ်လီၤဒီး တီဝဲဒၣ်ဖါတတုၤဒီး အမဲာ်န့ၣ်ဘၣ်လီၤဒီး ဖါတတုၤန့ၣ် လီၤတဲာ်ဝဲဒၣ်လၢထံကျါန့ၣ် ဘျီ, လၢလီၤတဲာ်လၢထံကျါဘျီဒီး ချံဘ့ၣ်န့ၣ် ဃိးယၢ်ကူလူယၢ်ကူလူကူလူကူလူဘျီဒီး ပှၢ်တကိးသၢဂၤန့ၣ် မိၣ်သးကွံာ်ဆဲးတမၣ်တဘိန့ၣ် ဘၣ်ဆၣ်ကွံာ်ဆဲးဝဲဒၣ်တချုးဒီး ဘၣ်ယိၣ်လၢကလီၤတဲာ်န့ၣ်နီၤ, ဂုာ်ကျဲးစၢးဖီၣ်ဃာ်ဝဲဒၣ်ချံကပၤန့ၣ်လီၤနီၤ. ဖဲန့ၣ်ခါန့ၣ် ဖါတတုၤလၢလီၤလၢထံကျါန့ၣ် ပှၢ်တမၣ်တဘိန့ၣ် ဟဲအ့ၣ်ဝဲတီတီအယီၢ်ဒ့ဒီး တမၣ်အ့ၣ်ဝဲဒၣ်အယီၢ်ဒ့ဘျီဒီး ဒ်သိးတမၣ်ဒီးပသ့ၣ်ညါတၢ်လီၤနီၤ, ဒ်သိးအ့ၣ်ဒၣ်မ့ၢ်ချုးဘျီန့ၣ် အဝဲအူတရံးသးဒ်သိးအဝဲဒၣ် ပှၤထိၣ်တလ့ၤယ့ၢ်န့ၣ်မ့ၢ်နီၤ, ဒ်သိးပှၤဖျးထိၣ်သၣ်ကီၢ်သၣ်တၢ်ဒုန့ၣ် အဝဲအူတရံးသးယဲၢ်ဘျီဒီး လၢဝဲန့ၣ် ဖါတတုၤဒီးနကိးဃူလၢၤဝဲလဲၣ်နီၤ. ဖဲန့ၣ်ခါမးဒီး ဝ့ၢ်အိၣ်တီၢ်ဒီတကိးသၢဂၤန့ၣ် ဝ့ၢ်ဝ့ၢ်ဝ့ၢ် လူၤမၤစၢၤဖါတတုၤသု တကိးသ့ၣ် လူၤမၤစၢၤဖါတတုၤသု. ဖဲန့ၣ်ခါန့ၣ် ကၠီၤကဖူၣ်ဒီးပှ့ၤထီၣ်တၢ်အံၤနီၤ, အီၣ်တမၣ်တဘိအံၤမၤသံလၢပတကိး, တၢ်ဃိသတးန့ၣ်ဒီးပှၢ် ပှ့ၤဒီးပှ့ၤဒီးနာ်က့ဂ့ၤမးတဘၣ်ဒီး တကၠိဒီးကွၢ်ဝဲဒၣ်လၢထံဂၢၢ်မး, တထံၣ်လၢထံဃိးလၢၤဘၣ်မးဒီး တမၣ်တဘိဒီးလဲၤတုၤဖဲလဲၣ်နၤ. အဃိသတးန့ၣ်ဒီး ပှၢ်ဒီးသုဒီတကိးသၢဂၤန့ၣ်တဲလိာ်သး ဘၣ်မၤယဲလဲၣ်နီၤ အဝဲဒီး ဖါတတုၤဒုးသံလံ. တၢ်ဃိသတးန့ၣ် သံဒီးခဲခါပလဲၤဃုအကၠိၣ်တဘူၣ်ဘၣ်, တၢ်ဃိသတးန့ၣ် ပကက့ၤတဲကျၢၤတဝီဝဲယါနီၤ. အဃိသတးန့ၣ် အသုအိၣ်တီၢ်ဂ့ၤဝဲဒၣ်ဒီတကိးသၢဂၤန့ၣ်လီၤနီၤ, ကၠီၤကဖူၣ်ဖါတပှဲၤဒီးဖါသ့ၣ်ကြၢ်န့ၣ် ဝါထီၣ်ကဒါချံလီၤဒီးက့ၤဝဲဒၣ်လၢတဝီပူၤန့ၣ်နီၤ. က့ၤတုၤလၢတဝီပူၤဘျီဒီး ဘၣ်ဝဲဒၣ်လၢမုၢ်ဘူးထီၣ်ကဝါလံအဃိသတးန့ၣ် တလဲၤတဲဝဲဒၣ်တဝီသးပှၢ်အံၤဘၣ်, လၢဂီၤခီမးကလဲၤတဲဝဲမး ဆိကမိၣ်သး. တၢ်ဃိသတးန့ၣ်ဒီးတၢ်တနံၤန့ၣ်နီၤ ဝဲဒၣ်မုၢ်ဝါထီၣ်ဖးဒိၣ်လံ, မုၢ်ဝါထီၣ်ဖးဒိၣ်ဘျီန့ၣ်နီၤ, ဖဲန့ၣ်ခါန့ၣ် ဖါလ့က့ၣ်န့ၣ် ဟဲဝဲဒၣ်လၢ ဖါတၢ်စူၤအိၣ်လီၤနီၤ. ဟဲဝဲဒၣ်လၢဖါတၢ်စူၤအိၣ်လီၤဒီး ဟဲကိးဝဲဒၣ် ဝ့ၢ်တကိးခွါ, ဖါတၢ်စူၤ, ဖါတၢ်စူၤ, အိၣ်ဘၣ်လီၤတကိးခွါ, ယအိၣ်လံ ယဟဲလံသု, ယကမၤပျီထီၣ်ယကစၢ်, အိၣ်ဒီးသ့ၣ်လၣ်အူဝဲလၣ်အူဘၢတၢ်ဒီးသ့ၣ်ဒ့ဝၣ်ဒ့ မၤပျီထီၣ်ယကစၢ်မး, မ့ၢ်နနၢ်ဟူဝံၤလံဧါ. ဒီးနၢ်ဟူမနုၤလီၤဂီၤ ယဲ ပှၤဒီတကိးလွံၢ်ဂၤန့ၣ်, ဖါတတုၤ ကၠီၤကဖူၣ် ဖါတပှဲၤ ဖါသ့ၣ်ကြၢ် ပှၤဒီတကိးလွံၢ်ဂၤန့ၣ်, တၢ်နံၤညါဖါတတုၤတဂၤန့ၣ် အဝဲအသံလံမ့ၢ် ပှၤဟးဃုအကၠိၣ်တဘၣ်ဘၣ်ပၢၢ်တုၤလၢခဲခဲလီၤ. တဝီသးပှၢ်န့ၣ် ဟးတဲလီၤထီၣ်ဝဲဒၣ်မး, တၢ်တနံၤညါန့ၣ် အဝဲသ့ၣ်ကလဲၤဃုဝဲဒၣ်ဖါတတုၤအကၠိၣ်အဃိသတးန့ၣ်ဒီး အဝဲမ့ၢ်နကလဲၤယၤဟဲကိးနၤယဲန့ၣ်မး. ဒီးမ့မ့ၢ်ကဲဒုး ပဘၣ်လဲၤဝဲနၤ ပကဲပှၤကစၢ်ပဒိတဝီကဒဲကဒဲဒီး မ့ၢ်လီၤမၢ်တဂၤဒီး ဘၣ်ဟးမၤစၢၤလိာ်သးယါနီၤ ဘၣ်ဟးဃုစၢၤလိာ်သးယါ. တၢ်ဃိသတးန့ၣ်ဒီး ဖါတၢ်စူၤကိးထီၣ်ဝဲဒၣ်အမိၢ်န့ၣ် ဝ့ၢ်မိၢ်, လၢဘၣ်အံၤ အဝဲဒၣ်ပှၤတဲဝဲဒၣ်ပှၤကလဲၤဃုဝဲဒၣ်ဖါတတုၤအကၠိၣ်မးနီၤ, အဝဲဒၣ်မဟါဂၤန့ၣ် မ့ၢ်အတိလၢတမၣ်လီၤတမၣ် မၤအီၤယဲလဲၣ်သ့ၣ်ညါ အဝဲတဲလၢအသံလံ. တၢ်ဃိသတးန့ၣ် ပကလဲၤဃုက့ၤအကၠိၣ်ယါနီၤ. အဝဲဒၣ်ယဃုအကၠိၣ်မ့ၢ် ယကလဲၤဃုအကၠိၣ်အဃိသတးန့ၣ် ယဃ့အခွဲးလၢနအိၣ်မးမိၢ်. ဖိခွါ နမ့ၢ်လဲၤဒီးလဲၤဧါနီၤ, လဲၤမ့ၢ်မူနီၢ်, နၢ်ဟူဧါ ဟးတဂၤတဂၤတဂ့ၤ ဟးဒီးတမုၢ်တကိးနၢ်ဟူဧါ, မ့ၢ်မ့ၢ်မ့ၢ်မိၢ်. အဃိသတးန့ၣ် ဖဲန့ၣ်ခါန့ၣ်နီၤ အဝဲပျးထီၣ်ဝဲဒၣ် ဖါလ့က့ၣ်ခံဘျီဒီး လဲၤဝဲဒၣ်လၢထံကျိနံၤန့ၣ်နီၤ. လဲၤတုၤလၢထံကျိနံၤဘျီဒီး တဝီသးပှၢ်သ့ၣ်တဖၣ်န့ၣ် ကိးဖှိၣ်လိာ်သးဒီးပှၤကညီလၢအဝဲဟးကူထံပီၣ်ထံသ့ၣ်တဖၣ်န့ၣ် ဝၣ်ချံသ့ၣ်တဖၣ်န့ၣ်ဘျီဒီး တဲလိာ်သးကဲ တၢ်တနံၤညါအံၤဒုနီၤ ပကလဲၤဃုဝဲဒၣ်ဖါတတုၤအကၠိၣ်န့ၣ်လီၤနီၤ. တမံၤတမံၤဂ့ၤ အဝဲဒၣ်ပကဟးလၢ ကိးကၠိလိာ်သးဟူ ကိးကၠိလိာ်သးဟူ လိၣ်ဟးတဂၤလိၣ်လဲၤခံဂၤဘၣ် ဟးဘိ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 းဝဲန့ၣ်, မ့ၢ်ထံၣ်ဒီးထံၣ်ဒ်သိး မ့ၢ်ယူၤယူၤဒ်သိးသိးသုနၢ်ဟူဧါကိးဂၤဒဲး. ဖဲန့ၣ်ခါမးဒီး ပှၤလၢကလဲၤဃုစၢၤဖါတတုၤအကၠိၣ်သ့ၣ်တဖၣ်န့ၣ် တဲဝဲဒၣ် မ့ၢ်တဝီသးပှၢ် အဃိသတးန့ၣ်ဒီး ပျးဒၢးထီၣ်ဝဲဒၣ်ချံအီၤလၢလွဲဝဲဒၣ်န့ၣ်နီၤ. လွဲအီၤဒုဒီး ခွဲးလိာ်သးခံဂၤတတွဲခံဂၤတတွဲ မ့မ့ၢ်သၢဂၤသၢဂၤ မ့မ့ၢ်လွံၢ်ဂၤလွံၢ်ဂၤ. ဖဲန့ၣ်ခါန့ၣ်နီၤ ကၠီၤကဖူၣ်ဖါတပှဲၤဒီး ဖါသ့ၣ်ကြၢ်ဒုသၢဂၤန့ၣ်တတွဲယါနီၤ. ဘၣ်ဆၣ်န့ၣ် အဝဲသ့ၣ်လဲၤဝဲဒၣ်ဖဲကိးလိာ်သးဟူ ကိးလိာ်သးဟူယဲန့ၣ် ကွၢ်ကၠိလိာ်သးသးဖျါယဲန့ၣ်. အဃိသတးန့ၣ် လဲၤဝဲဒၣ်န့ၣ်နီၤ. တၢ်ဘၣ်မနုၤဃိလဲၣ်နီၤ တၢ်လၢဖါတၢ်စူၤန့ၣ် သ့ၣ်ညါဝဲဒၣ်တမၣ်တဘိန့ၣ် အိၣ်တၢ်လီၢ်အဃိသတးန့ၣ်ဒီး အဝဲလဲၤတဘျီဃီလၢ အအိၣ်တၢ်လီၢ်တကွဲးန့ၣ်လီၤနီၤ. ဖဲန့ၣ်ခါမးဒီး လဲၤတုၤဘျီန့ၣ်နီၤ အဝဲသ့ၣ်စၢဃာ်ချံ, စၢဃာ်ချံဘျီဒုန့ၣ်ဒီး စၢဃာ်ချံလၢထံကျိကၢၢ်နံၤဘျီဒုဒီး အဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ဖါတၢ်စူၤန့ၣ်တဲဝဲဒၣ်, လ့က့ၢ်, အဝဲဒၣ် ယကလဲၤယူၤဆိနီၤ, အဝဲဒၣ်အိၣ်ခိးယၤ ယယူၤ ယမ့ၢ်ဟဲက့ၤထီၣ်မးဒီး နယူၤနၤယၤနီၤ, ဒီးဘၣ်လီၤ ပဟဲခံဂၤဒီး ပယူၤဒ်သိးသိးယၤ, ဒီးပယူၤဒ်သိးသိး ပမ့ၢ်အိၣ်လၢထံခိၣ်တဂၤ ထံဖီလာ်တဂၤဒီး အဝဲဒၣ် မ့ၢ်ထံၣ်ဘၣ်ပတၢ်အၢတၢ်သီကရီကဒးဒီး ပဟဲက့ၤထီၣ်တချုးဘၣ်ယၤ ဘျီဒီးပဟဲက့ၤထီၣ် ပမ့ၢ်အိၣ်ကၠီၤစူၤဒီးချံဒီး နဝၢ်ထီၣ်ချံ နဟဲပိာ်ကၠိၣ်က့ၤယၤကဲန့ၣ်မး, နတဲန့ၣ်ဘၣ်ဒီး တၢ်ဃိသတးန့ၣ် ယအိၣ်ခိးနၤလၢချံပူၤနီၤ, တၢ်ဘၣ်မနုၤအဃိလဲၣ် တၢ်လၢဖါလ့က့ၢ်န့ၣ် တမ့ၢ်လၢအဝဲဝၢ်လီၤဘူၣ်အံၤဘၣ် သဲသဲအဝဲတဲဆူၣ်သးလၢမိၢ်သးဝၢ်လီၤခံဂၤန့ၣ်လီၤ, မ့မ့ၢ်တဂၤန့ၣ်လဲၤဝဲတဘူၣ်ဘၣ်. တၢ်ဃိသတးန့ၣ်ဒီး တဲန့ၣ်တတးအိၣ်ဘျီန့ၣ်နီၤ အဝဲဒၣ်ဖါတၢ်စူၤန့ၣ် ယူၤလီၤဝဲဒၣ်လၢထံကျါန့ၣ်လီၤနီၤ, ယူၤလီၤလၢထံလာ်ဘျီဒီး ဟးဃုကလၢာ်ဝဲဒၣ် ဟးဃုဖီၣ်ကလၢာ်ဝဲဒၣ်နီၤ, ကွၢ်ဝဲဒၣ်ဒွးဝဲဒၣ်ဖဲမ့ၢ် တၢ်တလိၣ်အံၤမ့ၢ်ဧါတမ့ၢ်ဧါ မ့ၢ်ပှၤသံကၠိၣ်အိၣ်ဖဲတအိၣ် ဟးဃုယူၤဝဲဒၣ်တၢ်လၢထံလာ်န့ၣ်နီၤ, ဟးဃုယူၤ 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 ဟးဃုယူၤတကၠိဘျီဒီး ထံၣ်ဝဲတၢ်နီတမံၤဒီး အကိးသးထံတကဲဘျီဒီး အဝဲဟးက့ၤယူၤထီၣ်ကဒါဝဲဒၣ်န့ၣ်, ဖဲအဝဲဟးက့ၤယူၤထီၣ်ကဒါခါန့ၣ်ဒီး ဘၣ်လၢအဝဲဒၣ်အတကိးခွါဖါလ့က့ၢ်န့ၣ် ကွၢ်လီၤဒၣ်လၢထံလာ်အီၤဒီး ကွၢ်လီၤဒၣ်လၢထံကျါ လဲၤလီၤကိးကွၢ်ယဲန့ၣ်ဒီး တပလီၢ်သူၣ်တပလီၢ်သးဒီး ဖါတၢ်စူၤဟဲက့ၤပၢၢ်ထီၣ်ဖဲ ဘှါကလၤဒ် အဝဲဃုာ်တဆ့ခိၣ်ဒ် ကၢလီၤသးလၢထံကျါန့ၣ် ဘျီလၢ ဖျီၣ်လ့က့ၢ် နၤတဂၤအံၤ ကယီၣ်နသံညါလံ နမၤဖုးယၤဒ်နီၤ, ကဲကဲကဲ တွံၢ်ထီၣ်က့ၤယၤဒ်. ဖဲန့ၣ်ခါန့ၣ်မးဒီး ဖါတၢ်စူၤတွံၢ်ထီၣ်က့ၤအီၤန့ၣ်လီၤနီၤ. အပှၤဧၢ သးပ့ၤနီၣ်သးစၢၤဝဲဒီးလၢယူၤထံ ဝဲဒၣ်အကိးကသါထံတကဲလၢၤဒီး ဟဲက့ၤထီၣ်ပီပာ်ဒီး အဝဲထံၣ်ပနၤယၤသ့ၣ် ယဖုးယၤဒီး နဖုးနညိလီၤလၢထံကျါဒီး ဒီးကယီၣ်နသံညါလံဒီး မ့ၢ်ယဲန့ၣ် ဝံသးစူၤယၤနီၤ, လၢခံယတမၤလၢၤဘၣ်. အဃိသတးန့ၣ်ဒီး နထံၣ်တၢ်မံၤယၤတကိး, ထံၣ်နီတမံၤဘၣ်နၤ ယယူၤလီၤဒုးဖးရးညါယဲ, အဃိသတးန့ၣ် ယကယူၤလီၤတပဲာ်ဒီးယၤနီၤ, အဝဲဒၣ်တမံၤတမံၤအိၣ်ဖဲချံပူၤ လၢယမ့ၢ်လီၤဘှံးမး ယကမၢနယူၤ, တၢ်ဃိသတးန့ၣ် ဃဲလီၤဃာ်ပျံၤန့ၣ် အဝဲဒၣ်လၢနမ့ၢ်ထံၣ်ယၤလၢ ယမ့ၢ်အိၣ်ကၠီၤယံၤဒီးချံအီၤဒီး ဟဲပိာ်ကၠိၣ်ယၤနီၤဧါ. တၢ်ဃိသတးန့ၣ် အဝဲယူၤလီၤလၢထံကျါန့ၣ် ပျီလီၤဘျီဒီး ဟးယူၤ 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 ယူၤလီၤ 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 ဟးဃု ဟးဃု ဟးကွၢ်ကွၢ်ကွၢ်ဝဲဒၣ်လၢထံလာ်န့ၣ်နီၤ, အိၣ်ဝဲဒၣ်ဒီးသ့ၣ်ဒ့ဝၣ်ဒ့အါအါတခါနၤဧၢ, ဖဲန့ၣ်ခါန့ၣ်နီၤ မၤသးဒ်သိးထံဟဲဒုးထီၣ် ကွၢ်ဝဲဒၣ်ဘျီနီၤ အိၣ်ဒီးသ့ၣ်ဒ့ဝၣ်ဒ့အလီၢ်တခါန့ၣ် မုာ်မးနီၤ, မၤသးဒ်သိးလၢထံလာ်န့ၣ် ဒ်သိးပှၤတ့ထီၣ်တၢ်သူၣ်ထီၣ်တဖျၢၣ်အံၤ, ဘျီဒီးထံဟဲဒုးထီၣ်ဘျီတကၠိဘျီဒီး အဝဲထံၣ်ဝဲဒၣ်တမၣ်တဘိန့ၣ်လီၤနီၤ. အိၣ်ဝဲထံၣ်ဝဲဒၣ်တမၣ်တဘိန့ၣ်ဘျီနီၤ အဝဲကရီဟဲက့ၤထီၣ်ယူၤကဒါထံန့ၣ်နီၤ, ဟဲက့ၤယူၤယူၤယူၤလီၤ ပၢၢ်ထီၣ်ပျီအူလၢအကၠီၤစူၤအိၣ်ဝဲဒၣ်ဒီး ဖါလ့က့ၢ်တစဲးအိၣ်နၤ. တၢ်ဃိသတးန့ၣ်ဒီး ဖါလ့က့ၢ်ထံၣ်ဝဲဒၣ်လၢအဝဲဟဲက့ၤကၠီၤစူၤယူၤထီၣ်ဒီး ဖါလ့က့ၢ်လဲၤဝၢ်ဘူးလီၤချံဘျီဒီး တကၠိဘျီဒီး ဖါတၢ်စူၤန့ၣ်နီၤ ဖုထီၣ်ဝဲဒၣ်လၢချံပူၤန့ၣ်, ဖုထီၣ်လၢချံပူၤဒီး ပှၢ်ဝဲလီၤဘှံးပၠး အဝဲပျံၤပၠးဒၣ်ဝဲလီၤဘှံး တၢ်ဃိသတးန့ၣ် အဝဲကသါညါ, ဟဲ, ဟဲ, ဖါတၢ်စူၤ နထံၣ်တၢ်မံၤဧါ, ယထံၣ်ဝဲယၤ, နမ့ၢ်ထံၣ်န့ၣ်အိၣ်လိာ်ဖဲလဲၣ် မၤဖဲလဲၣ် ယကလဲၤယူၤလီၤဒံး, အါ, အိၣ်ခိးကၠိဖိ, အိၣ်ခိးကၠိဖိ, မ့ၢ်လီၤဒီးကိးဖှိၣ်ဝဲဒၣ်ပှၤလၢန့ၣ်တဖၣ်န့ၣ်, တၢ်ဃိသတးန့ၣ်ဒီး အဝဲ ဖါလ့က့ၢ်န့ၣ်ကွၢ်ဃီၤဒၣ်လၢ ဖါတၢ်စူၤယူၤအီၤ စုတပၤလီၤဒီး အိၣ်ဝဲဒၣ်တဝီသးပှၢ်အဖှဲး မ့ၢ်ဘျီန့ၣ်ဒီး ကၠီၤကဖူၣ်ဒီးဖါတပှဲၤဒီးဖါသ့ၣ်ကြၢ်သ့ၣ်ဒီး ဒီတကိးသၢဂၤန့ၣ် ကိးကၠိဝဲဒၣ်တဝီသးပှၢ်န့ၣ် ဝဲတဝီသးပှၢ် လ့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 , တၢ်ဃိသတးန့ၣ်ဒီးတကၠိဘျီဒီး ပှၤတဝီသးပှၢ်ဒီး ပှၤတဝီဖိသ့ၣ်တဖၣ်န့ၣ်ဟဲ, ပှၤတဝီဖိသ့ၣ်တဖၣ်န့ၣ်ဟဲအီၤဒီး ဟဲတတုၤတဂၤနီၤ တၢ်မၤအီၤဒီး အဝဲဒၣ် ဖါတတၢၢ် ကၠီၤကဖူၣ်ဒီးဖါတပှဲၤ ဖါသ့ၣ်ကြၢ်သ့ၣ်အီၤဒီး အဝဲအိၣ်တၢ်လီၢ်ဘူးတစဲးဒီး အဝဲဒၣ်ဖါတၢ်စူၤဒီးဖါလ့က့ၢ်န့ၣ်, တၢ်ဃိသတးန့ၣ်ဒီး အဝဲဟဲသ့ၣ်ဟဲတုၤဆိဘျီ တဝီသးပှၢ်သ့ၣ်ဟဲတတုၤတဘၣ် ကအိၣ်ဒံးလၢထံကျိခၢၣ်သးဒံး, တၢ်ဃိသတးန့ၣ် ဟဲတုၤအီၤဒီး တဲဝဲဒၣ် ပလီၢ် ဝဲစူၤ, ဝဲလ့က့ၢ် သုထံၣ်တၢ်မံၤမံၤဧါ, ထံၣ်ဝဲယၤ, လၢဘၣ်အံၤ ဖဲမုၢ်ဂ့ၤန့ၣ် ဖါတၢ်စူၤယူၤလီၤဝဲန့ၣ် အဝဲထံၣ်ဝဲဒၣ်လံ, ဒီးမ့ၢ်ထံၣ်ဒီးယူၤလီၤဟံးန့ၢ်ဂ့ၤအကၠိၣ်သု, အသးတမူအိၣ်ဒံးဧါ, ဒီးသုပျုၢ်ဧါ အသးတမူကအိၣ်လဲၣ် အိၣ်လၢထံကျါလံဒီး, တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ပှၤဖါလ့က့ၢ်န့ၣ် ဆဲးလီၤသးမုာ်မုာ်အိၣ်ဒ်သိးကယူၤလီၤအံၤနၤ, ပှၤဟဲအါထီၣ်ဘျီဒီး အဝဲကယူၤလီၤဝဲ, တဲဝဲဒၣ် ကဲကဲကဲ ဖါတၢ်စူၤ, မၤလဲၣ်မၤလဲၣ် ယကလဲၤယူၤလီၤဒ် အိၣ်ဖျဲၣ်တီၤလဲၤတဲပအဲၣ်ဒံး, တၢ်ဃိသတးန့ၣ်ဒီး ပှၤဖဲအဝဲကရီဂုာ်မိၣ်သးယူၤလီၤခါန့ၣ်နီၤ မၤလီၤသးဒီး အဝဲကယူၤလီၤဘျီဒ်န့ၣ်နီၤ, ဖါတၢ်စူၤန့ၣ်ပျ့ၤန့ၢ်ဝဲဒၣ်အစုလီၤ ဖါတၢ်စူၤန့ၣ်ဖ့ၣ်ထုးဃာ်န့ၣ်, ဒီးယတဲဒ်ယထံၣ်န့ၣ်န့ၣ်မ့ၢ်လံ ယထံၣ်မနုၤဒုမနုၤဒုန့ၣ် သုတကနၣ်လၢၤဟီ, ဒီးနထံၣ်မနုၤဒုလီၤ, ဒီးယထံၣ်တမၣ်ယဲ မုၢ်ဂ့ၤ ယထံၣ်တမၣ်ဃိသတးန့ၣ် ယကရီဟဲက့ၤထီၣ်စံၣ်လီၤဘှံးလီၤတီၤမးဒီး အါ မ့ၢ်ယယူၤလီၤဘူၣ်လၢၤဝဲလဲၣ်. ဖဲန့ၣ်ခါမးဒီး ကၠီၤကဖူၣ်န့ၣ် ပှံၤထီၣ်တၢ်အံၤနၤ, ကၠီၤကဖူၣ်ဆိကမိၣ်ဝဲဒၣ် ဟု တမၣ်တဘိအံၤလီၤ, မၤသံဝဲဒၣ်ကၠီၤတကိးဖါတတၢၢ်န့ၣ် တၢ်ဃိသတးန့ၣ် တၢ်တနံၤညါဒုးကဘၣ်တိလၢယၤတၢ်ဟီ. ဖဲန့ၣ်ခါန့ၣ်နီၤ ပှၤဖ့ၣ်ထုးအီၤတအဲၣ်ဝဲဒၣ်နီတဂၤလၢၤဘၣ် အဝဲကညိလီၤရုၢ်ရုၢ်လီၤ. အကညိလီၤရုၢ်ရုၢ်ဘျီဒီး အဝဲဟဲဃီၤဝဲဒၣ်လၢ ဖါတၢ်စူၤသ့ၣ်ချံဘျီ အဝဲအဲၣ်ဒိးညိလီၤဝဲဒၣ်မး. ဘၣ်ဆၣ်န့ၣ်နီၤ တမၣ်တဘိန့ၣ်ဒုးအိၣ်လၢထံလာ်န့ၣ် ကွၢ်စုၣ်ထီၣ်အသုန့ၣ်လီၤ. တၢ်မုၢ်ဟီဒုးတမၤသုနီတမံၤဒံးဘၣ် ကွၢ်စုၣ်တၢ်ဃဲးဃဲးလီၤ. ဖဲန့ၣ်ခါန့ၣ်မးဒီး ကၠီၤကဖူၣ်န့ၣ် မိၣ်သးညိလီၤဝဲဒၣ်ဒီး တၢ်အဝဲသးပှံၢ်လၢတမၣ်တဘိန့ၣ်, အပှံၢ်ထီၣ်တမၣ်တဘိလၢဒိၣ်ဒိၣ်န့ၣ် မိၢ်သးမၤကၢ်က့ၤဝဲဒၣ်လၢအတကိးအဂီၢ်အံၤ တၢ်ဃိန့ၣ် ထုးထီၣ်ဝဲဒၣ်ဒီးဘီဖးထီတဘိ, ထုးထီၣ်ဒီးဘီဖးထီတဘိဒီး ဟဲညိဝဲဒၣ်လၢဖါတၢ်စူၤအချံဝဲဒီး ကီၣ်ကးဝဲဒၣ်လၢကယူၤလီၤကွၢ်ဝဲဒၣ်န့ၣ်ဒီး တၢ်မုၢ်ဟီန့ၣ်နီၤ ဖါလ့က့ၣ်န့ၣ်တအဲၣ်ဘၣ် ဖါလ့က့ၣ်န့ၣ်ဖ့ၣ်ထုးအီၤလဲၤလိၤလီၤ. ဖါလ့က့ၣ်ဖ့ၣ်ထုး ဖ့ၣ်ထုး ဖ့ၣ်ထုး ပျၢ်ယၤ ဖါလ့က့ၣ် ယကဝၢ်လီၤယူၤလီၤ. တမၣ်တဘိအံၤ မၤသံဝဲဒၣ်ယတကိးအဃိသတးန့ၣ် ယသးတမုာ်နီတစဲးဘၣ် ပျၢ်ယစု လဲၤတဂ့ၤတဲနၤ, ခါခါအံၤ တမၣ်တဘိအံၤအိၣ်ခိးပၢၤလံ ဘၣ်သ့ၣ်သ့ၣ်န့ၣ် နမ့ၢ်ယူၤလီၤဒုနီၤ ဝဲဒုနကမှဲ, တၢ်မုၢ်ခီန့ၣ် တလိၣ်ယူၤလီၤဘၣ် ပထ့နသးနၤဝဲ တဝီသးပှၢ်ဟဲမ့ၢ်တုၤမး ပကတၢၣ်ပီၣ်တၢၣ်ပီလိာ်သး. ဖဲန့ၣ်ခါမးဒီး တဝီသးပှၢ်သ့ၣ်ကွၢ်ကၠိဝဲဒၣ်လၢ ထံကတီၢ်ဒုပှၤပၢ်န့ၣ်မ့ၢ်အမၤအံၤနၤလဲၣ်, ဂဲၤပျုၢ်ဂဲၤလုၢ်လုၢ်လဲၤလိာ်မ့ၢ်ချံကလီဘျၢတသ့ၣ်ညါလီၤသးဘၣ်. ဖိသၣ်တဖၣ်အံၤဒု တၢ်ကီတၢ်ခဲကတုၤအိၣ်ယံၤဒု, တနီၤတဝီသးပှၢ်သ့ၣ်ဖှဲးဟဲတတုၤဒီး ဖဲန့ၣ်ခါန့ၣ်နီၤ ဖါလ့က့ၣ်န့ၣ် ဖ့ၣ်ထုးဝဲဒၣ်ကၠီၤကဖူၣ်လဲၤလိာ်, ဖ့ၣ်ထုး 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 ကၠီၤကဖူၣ်ဒုတအဲၣ်ဘၣ်နၤ, နယတြီနၤတန့ၢ်အဃးဃ့ အဝဲအထိမ့ၢ်ကၠီၤကဖူၣ်မဲာ်သၣ်န့ၣ် ဖီကလၤတထံၣ်. ဖဲန့ၣ်ခါမးဒီး ကၠီၤကဖူၣ်န့ၣ် ကွၢ်ဃီၤတၢ်လၢအိၣ် အိ နယနထိလၢယၤဟီဧါ, ဝ့ၢ်တၢ်ဃိသးန့ၣ်ခံဂၤန့ၣ် ထိဝဲလိာ်သးန့ၣ်နီၤ, နၤကနိယၤကနိ နၤကနိယၤကနိ နၤကနိယၤကနိဘျီဒုဒီး ပှၢ်ဖဲန့ၣ်ခါန့ၣ်နီၤ ဖါတပှဲၤဖဲပှၤဒီတကိးသၢဂၤန့ၣ် လွံၢ်ဂၤအကျါ အိၣ်တီၢ်အံၤဝဲဒၣ်ခံဂၤအကျါန့ၣ် ပာ်ဝဲဒၣ်တဂၤမး ဖါတပှဲၤန့ၣ်, ဝ့ၢ်တကိးခွါ, သုကျါအံၤ သုအ့ၣ်လီၤသုသးဒ်ယၤဝံၤလီၤအံၤ, ဃိသတးန့ၣ်ဒီး အဝဲကွံာ်အီၤန့ၢ်ဝဲဒၣ်လၢ အဝဲကၠီၤကဖူၣ်န့ၣ်ဃဲၤတဘ့ၣ် အတကိးခွါဖါတပှဲၤန့ၣ်, ကွံာ်အီၤဝဲဒၣ်ဃဲၤတဘ့ၣ်လီၤ. တၢ်ဝဲဒၣ်ဘၣ်ပြဲးန့ၣ်တပြဲးဘၣ် အဝဲမိၣ်သးဆီၣ်ထွဲဝဲဒၣ်ဒံး ပိၢ်စၢ်န့ၣ် ယဲန့ၣ်မး ပှၤအ့ၣ်လိာ်သးန့ၣ် ဘၣ်ပြဲးတပြဲးဘၣ် မိၣ်သးဆီၣ်ထွဲဝဲဒၣ်ဒံး, ဟ့ ယၤဝံၤလီၤ ယၤတုၤလၢသံဝံၤလီၤ ဃးဃ့ယၤသုရၢအံၤ, ဖဲန့ၣ်ခါန့ၣ်မးဒီး တဝီသးပှၢ်ဒုးကွၢ်ဝဲဒၣ် ဝ့ၢ် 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 အ့ၣ်လိာ်သုသးတဂ့ၤသု, အ့ၣ်လိာ်သုသးတဂ့ၤ တဝီသးပှၢ်ဟဲတတုၤဒီး, ဖဲန့ၣ်ခါန့ၣ်နီၤ ဖါတပှဲၤန့ၣ်ကွံာ်အီၤဝဲဒၣ်န့ၣ် ကၠီၤကဖူၣ်အဃဲၤတဘ့ၣ်န့ၣ်နီၤ ကွံာ်လီၤဘျီဒုဒီး, လၢအဝဲကွံာ်အီၤခါန့ၣ်ဒီး ဝဲဒၣ်ကၠီၤကဖူၣ်သဲးဖီၣ်တချုးဘၣ် မ့ၢ်ဝဲလီၤဒီး ဖါလ့က့ၣ်သဲးဖီၣ်တချုးဘၣ်, အဝဲလဲၤဘၣ်ဝဲဒၣ်လၢ အဝဲဒၣ် ဖါတၢ်စူၤအစုန့ၣ်လီၤနီၤ, ဘၣ်ဝဲဒၣ်ဖါတၢ်စူၤအစုန့ၣ်လီၤဒီး ဖါတၢ်စူၤအစုန့ၣ် လီၤလဲၤဝဲဒၣ်ဖးလဲၢ်န့ၣ်နီၤ, တၢ်ဝဲကွံာ်အီၤဃဲၤတဘ့ၣ်န့ၣ်, ဘၣ်ဒၣ်န့ၣ် ဘၣ်သ့နၤ တၢ်န့ၣ် ဘၣ်ဖုးဘၣ်ပျီလီၤ တမ့ၢ်လၢပှၤကွံာ်ဝဲဘၣ်တမ့ၢ် တၢ်န့ၣ် ဘၣ်ဖုးဘၣ်ပျီဒီး အဝဲသွံၣ်လီၤဝဲဒၣ်န့ၣ်နီၤ အသွံၣ်လီၤဖဲန့ၣ်ခါဘျီန့ၣ်ဒီး ကၠီၤကဖူၣ်ဒီးအဝဲဒၣ်ဖါလ့က့ၣ်အီၤဒုးတသီတသဲဝဲဒၣ်လၢၤဘၣ်န့ၣ်, ဖဲန့ၣ်ခါန့ၣ်မးဒီး ဖါလ့က့ၣ်န့ၣ်ထံၣ်ဝဲဒၣ်လၢ အတကိးခွါစုဘၣ်လဲၤဃုာ်လီၤဒီး ကိးပသူထီၣ်ဝဲဒၣ်လၢပၢပၢန့ၣ်နီၤ, ဖါတၢ်စူၤ, ဖါတၢ်စူၤ, ကိးပသူထီၣ်ဝဲဖးဒိၣ်ဖဲန့ၣ် ဖဲန့ၣ်ခါန့ၣ်မးဒီး တမၣ်တဘိဒုးဟဲလဲၤထီၣ်ကိးလံနီၤ, ထံၣ်ဝဲဒၣ်လၢဖါတၢ်စူၤန့ၣ်အစုဘၣ်ဒိ, မ့ၢ်လီၤဒီးအတကိးတဂၤန့ၣ်ကိးဝဲဒၣ်ဖါတၢ်စူၤ ဖါတၢ်စူၤအဃိသတးန့ၣ်ဒီး, ဖဲန့ၣ်ခါန့ၣ်နီၤ ပှၢ်ဖဲန့ၣ်ခါန့ၣ် အဝဲဟဲထိၣ်ဖီထီၣ်သးန့ၣ်နီၤ, ထိၣ်ဖီသးဒီးကွၢ်ဝဲဒၣ်ပှၤလၢ အဝဲဒၣ်ကွံာ်ဝဲဒၣ် ဖါတၢ်စူၤအစုဒီးဃဲၤတဂၤန့ၣ်ဒုး, ကွၢ်ဝဲအထံၣ်ချုးဝဲတၢ်အဝဲဆီကွၢ်ဝဲဒၣ်ဒီး, တၢ်အဃိသတးန့ၣ် အဝဲဟဲထီၣ်လၢပၢပၢန့ၣ်, တီဝဲဒၣ်ချံတဘ့ၣ် ချံဘ့ၣ်အိၣ်ဒီး ပှၤကွံာ်အီၤဃဲၤတဂၤန့ၣ် ချံတဘ့ၣ်န့ၣ်မ့ၢ်နီၤ, ဖါတပှဲၤသ့ၣ်အိၣ်ချံတဘ့ၣ်န့ၣ် ဘၣ်ဝဲဒၣ်တီတီချံတီၤလိၤဒီး ချံတဘ့ၣ်န့ၣ် ကးဝဲဒၣ်ဘျၢလီၤလီၤဘျၢဝဲဒၣ်န့ၣ်နီၤ, လၢလီၤဘျၢဘျီဒ်န့ၣ်နီၤ အဝဲဒၣ် ဖါတပှဲၤနာ်ဂ့ၤဒီး တမၣ်တဘိန့ၣ် အ့ၣ်ဝဲဒၣ်အီၤန့ၣ်နီၤ, တမၣ်တဘိန့ၣ် အ့ၣ်နာ်ဂ့ၤ ပှၢ်အ့ၣ်တချုးဘၣ်နၤဧၢ, တၢ်ဝဲဂဲၤပျုၢ်ဂဲၤပျီအဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် ဟဲတုၤဘျီဒီး တမၣ်အ့ၣ်ဝဲဒၣ်အီၤတချုးဘၣ်ဒီး အဝဲသးတမူအိၣ်တီၢ်အံၤဝဲဒၣ်န့ၣ်လီၤနီၤ, ပှၢ်ဝဲပျံၤတၢ်ဂုာ်ကရီထီၣ်ဝဲဒၣ်လၢချံဂၤတဘ့ၣ်ပူၤဝဲဒၣ်နီၤ, ဆိကမိၣ်ဒုးပှၤတဝီဖိသ့ၣ်တဖၣ်န့ၣ် ဟဲမ့ၢ်တတုၤမ့ၢ်တကိးဃါတဘၣ်ဒီး ဖါတပှဲၤနာ်ဂ့ၤမွဲ အဃိသတးန့ၣ်ဒီး ပှၢ်မၤကဒံမၤကဒါ ပှၤဟဲအါထီၣ်ဘျီဒီး တမၣ်တဘိန့ၣ်က့ၤစံၣ်ကဒါဝဲဒၣ်န့ၣ်နီၤ, တမၣ်တဘိန့ၣ်က့ၤစံၣ်ဘျီဒီး တဝီသးပှၢ်ကွၢ်ဝဲဒၣ်ကစၢ်ဧၢ, လၢန့ၣ်တဂၤန့ၣ် စုလီၤလဲၤသုမၤဒီးယဲယလဲၣ်နၤ, ဟ့ မၤဒီးယဲယလဲၣ်ယလဲၣ် ဖါလ့က့ၣ်တဲဝဲဒၣ်, က့ၤလၢတဝီဝီ က့ၤလၢတဝီဝီ တၢ်ဂ့ၢ်ဝဲတဲပၠးသုလၢခံ, တၢ်ဃိသတးန့ၣ်ဒီး အဝဲဝါကရီထီၣ်ချံဘျီဒီး ဟးက့ၤဝဲဒၣ်တဝီပူၤန့ၣ်နီၤ, ဒီးတဝီသးပှၢ်သ့ၣ်တဖၣ်န့ၣ် က့ၤတုၤလၢထံကျိကၢနံၤဘျီဒီး ပှၢ် ဖါလ့က့ၣ်နီၤ တၢ်အဝဲအဲၣ်ဘၣ် အဝဲမုာ်လၢတကိးန့ၣ်ဃိမးနီၤ, တၢ်ဃိသတးန့ၣ်ဒီး အဝဲကရီပအုထီၣ်တကိးန့ၣ်လီၤဒီး တဲဝဲဒၣ် ဖီၣ်ဃာ်ယၤမ့ၢ်ဃ့ ဖီၣ်ဃာ်ယၤမ့ၢ်ဃ့နၤဝဲ, ပှၢ်နသွံၣ်လီၤအါမးလံနီၤ, ကွၢ်ပဘၣ်တဲတီတီန့ၣ်နီၤ ဖါတၢ်စူၤမးလီၤဝါထီၣ်ဖးဒိၣ်ညါ တၢ်ဝဲကွံာ်အီၤဘၣ်ဝဲဒၣ်အစုဒ့ကိးတီတီအသွံၣ်ကျိၤယဲန့ၣ်, တၢ်ဃိသတးန့ၣ် အဝဲပအုထီၣ်ဝဲဒၣ်တကိးဘျီဒီး က့ၤစံၣ်ဒၣ်ရဲၣ်ဝဲဒၣ်လၢ အဝဲဒၣ် ဖါတၢ်စူၤအမိၢ်န့ၣ်လီၤနီၤ, က့ၤတုၤလၢဖါတၢ်စူၤအမိၢ်ဘျီဒီး ဝ့ၢ်မုၢ်ဂၤဧၢ, ဝ့ၢ်မုၢ်ဂၤဧၢ, မၤမ့ၢ်ချ့ မၤမ့ၢ်ချ့, လၢဘၣ်အံၤနဖိခွါဒုးအစုဘၣ်လဲၤဃဲၤလံနၤဧၢ, ဘၣ်ဒီးမနုၤလဲၣ်နီၤ, ဖဲန့ၣ်ခါဒီးအမိၢ်ဒီးဟဲလီၤဘျီဒီး အမိၢ်ဒီးထံၣ်ဝဲဒၣ်လၢ အဖိခွါစုဘၣ်အၢဒီး အမိၢ်ဒီးသူၣ်ကိၢ်သးဂီၤဝဲဒၣ်တၢ်န့ၣ်နီၤ, တၢ်ကၠိဘျီဒီး တဝီသးပှၢ်သ့ၣ်တဖၣ်န့ၣ် ဟဲအိၣ်ညါဝးတရံးဝးထွးယလီၤနၤ, ဟဲဝဲတံၢ်ဝဲဒၣ်ဖါတၢ်စူၤကၠိဝဲလဲၣ် ဘၣ်ဒိန့ၣ်နီၤ တၢ်မၤဟီဒီးတုၤဖဲဖါလ့က့ၣ်န့ၣ် ပာ်လီၤဝဲဒၣ်ဖါတၢ်စူၤလီၤဒီး ဖါတၢ်စူၤန့ၣ်သးပ့ၤနီၣ်ဝဲဒၣ်သးန့ၣ်လီၤနီၤ, ပှၢ်ဖါတၢ်စူၤသးပ့ၤနီၣ်သးဘျီဒီး ကိးထီၣ်ဝဲဒၣ် တကိးခွါ, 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 တနီၣ်သးလၢၤဒီး ဖဲန့ၣ်ခါန့ၣ်မးဒီး ပှၢ်ဝဲ တဝီသးပှၢ်န့ၣ်တဲဝဲဒၣ် ကဲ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 , မၤယုာ်မၤနီၣ်သုသးတဂ့ၤ လဲၤလဲၤလဲၤကိးဝဲဒၣ်တသံၣ်သရၣ်လၢ အဝဲဒၣ် တဝီကတီၢ်တဂၤန့ၣ်ဒံး, ဖဲန့ၣ်ခါကသံၣ်သရၣ်အိၣ် ကသံၣ်သရၣ်ဘ့ဒီလီၤမးနီၤ, ပှၤမၤကသံၣ်သ့, ပှၤမၤဝဲဒၣ်လၢသ့ၣ်ဂံၢ်ဝၣ်ဂံၢ် သ့ၣ်ဒိးဝၣ်လၣ် ပှၤဖီၣ်တဝဲဒီးအုၣ်ဒီးထၢလီၤ ပှၤတ့ဝဲဒၣ်လၢကသံၣ်ယဲန့ၣ်မးနီၤ. ဖဲန့ၣ်ခါန့ၣ် ဖါလ့က့ၣ်တဲဝဲဒၣ် ကဲကဲကဲ အိၣ်ခိး ယကလဲၤ ယကလဲၤ, အါ သုကလဲၤ ယကလဲၤလီၤ ယကလဲၤ သုငါလီၤသုသးတဂ့ၤ, န့ၣ်န့ၣ် ဖါလ့က့ၣ် နဟဲက့ၤပုၢ်ဖါတၢ်စူၤမုၣ် နလီၤဘှံးလံ တလိၣ်လဲၤလၢၤဘၣ်. ဖဲန့ၣ်ခါန့ၣ်မးဒီး တကၠိဘျီဒီး ကသံၣ်သရၣ်န့ၣ်ပၢၢ်ထီၣ်ဝဲဒၣ်န့ၣ်လီၤနီၤ. ဝဲတလဲၤကိးဘၣ်နီတဂၤဒီး ကသံၣ်သရၣ်န့ၣ်ပၢၢ်ထီၣ်ဘျီဒီး ကသံၣ်သရၣ်န့ၣ်တဲဝဲဒၣ်, ကဲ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  ပျဲမုာ်ယုာ် ပျဲမုာ်ယုာ်နီၤ, ပှၤသးပ့ၤနီၣ်တဂၤန့ၣ် သုဘၣ်ဝံၢ်သွံၣ်အီၤအံၤ သုလဲၤဝဲတံၢ်အီၤတဘၢဘၢအံၤ မ့ၢ်အသးတမူအိၣ်ဒံးဧါ. တၢ်ဃိသတးန့ၣ်ဒီးပှၤ ကသံၣ်သရၣ်န့ၣ်တဲဝဲဒၣ်ယဲန့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် အီၣ်ယံၤထီၣ်သး အီၣ်ဟိထီၣ်သးလၢာ်ကၠီပျီ. ဖဲန့ၣ်ခါမးဒီး အဝဲကသံၣ်သရၣ်န့ၣ်ကွၢ်ဝဲဒၣ်, တၢ်အံၤဘၣ်ဒီးဃဲၤမုၢ်နီၤ, သုတပၣ်အံၤသုအ့ၣ်လိာ်သးသု. ဖဲန့ၣ်ခါမးဒီး ဖါလ့က့ၣ်န့ၣ်တဲဝဲဒၣ်, ပအ့ၣ်လိာ်သးလီၤ, တၢ်မၤဒုး ပှၤအ့ၣ်လိာ်သးန့ၣ်တမ့ၢ်လၢအီၤဘၣ်, ပှၤအ့ၣ်လိာ်သးန့ၣ်လၢယၤဒီးပှၤဟးဃုာ်အီၤ, တၢ်မၤကီဒီးပှၤကွံာ်အီၤဃဲၤတလံၤတပျၢ်ဘၣ်ဝဲဒၣ်အစုဒီး အသွံၣ်လီၤအါတလၢအဝဲသးပ့ၤနီၣ်သးယဲန့ၣ်, တဘၣ်နီတမံၤဘၣ် အဝဲ သရၣ်ကမၤန့ၢ်သုကသံၣ်ဧါနီၤ. နာ်က့ဒုးအီၣ်ပိၢ်မၢ်နီၤ, ဒုးအီၣ်ပိၢ်မၢ် အီၣ်ဝဲတန့ၢ်ဘၣ်ဆိ ပာ်လီၤဖဲအီၣ်ကိာ်လီၤ လူလီၤဒီးထံကယီကယီကယီန့ၣ် အထံမ့ၢ်လီၤတစဲးန့ၣ် အဂ့ၤထီၣ်တစဲးလီၤ. တၢ်ဃိသးန့ၣ် ဒုးအီၣ်ဂီၤတဘျီဟါတဘျီ ဂီၤတဘျီဟါတဘျီနီၤ, ဆူညါသၢသီန့ၣ်နီၤ အဝဲဘျါလီၤ. တၢ်ဃိသးန့ၣ် မၤဒ်သိးယတဲသုန့ၣ်, အဃိသးန့ၣ်ဒီး တဝီသးပှၢ်အမဲာ်လဲၣ် အဝဲကသံၣ်သရၣ်န့ၣ်တဲဝဲဒၣ်, ဒီးဖိဒိၣ်မုၣ်ဖဲအလဲၤကိးယၤမုၣ်ဂုၢ်တဂၤန့ၣ်မး, ဟ့, ဖဲန့ၣ်ခါမးဒီးပှၤဒီတဝီန့ၣ် ကနၣ်ထံတၢ်လံနီၤ. ဒီးဖိဒိၣ်မုၣ်တဂၤန့ၣ် ဖဲန့ၣ်တဝီသးပှၢ်တဲဝဲဒၣ် ဒီးဖိဒိၣ်မုၣ်ဒီးဖဲလဲၣ်တဂၤလဲၣ်, လၢဘၣ်အံၤပပီၢ်တဲလၢလဲၤကိးနၤဒ်လီၤဒီး နပၢၢ်ထီၣ်လံဒီး, မ့ၢ်ကဲန့ၣ် ဖိဒိၣ်မုၣ်လဲၤကိးယၤမုၣ်ဂၤန့ၣ်မတဂၤလီၤ. ဒီးပတယာ်ဘၣ်လီၤ. နကွၢ်နီၣ်ဘၣ်နမ့ၢ်ထံၣ်န့ၣ်, ယသးပှၢ်နာ်က့ဒီး ဒီးဖိဒိၣ်မုၣ်တဂၤဒီး ယကွၢ်နီၣ်ဘၣ်ယ့ၣ်လီၤ. ဖိဒိၣ်မုၣ်တဂၤအံၤနီၤ ဒိၣ်တၢ်ဂ့ၤမး, အတလီၤဃာ်ဖဲအအိၣ်တဝီဖဲတဖျၢၣ်အံၤဘၣ်. ဘၣ်ဆၣ်န့ၣ် တဝီဖဲရဲၣ် ဖိဒံဖိသၣ် မုၣ်ကနီၤဖိသၣ်ခွါ ယသ့ၣ်ညါခဲလၢာ်ဒီး လၢဖိဒိၣ်မုၣ်ဟဲကိးယၤတဂၤအံၤ အဝဲ ယတထံၣ်ဘၣ်အီၤနီတဘျီဘၣ်. အိၣ်အိၣ်ဝဲဟဲဃီၤဒီး အဝဲတဲယၤဖါတံၢ်ဧၢနီၤ လၢအဝဲဒၣ်ဖါတၢ်စူၤန့ၣ်နီၤ ဘၣ်ဒိ ဘၣ်လဲၤဃဲၤတၢ်ဃိသးန့ၣ် ဝံသးစူၤလဲၤစံၣ်အီၤမ့ၢ်ဖျဲးဒီး အဝဲဟဲမၢလီၤယၤကဲဘျီဒီး ယတဲအီၤအိၣ်ခိးအိၣ်ခိး ယက့ၤထီၣ်ဟံးကသံၣ်ဒီး ယက့ၤထီၣ်ဟံးကသံၣ်ဝံၤလဲၤဟဲကွၢ်လီၤဒီး တထံၣ်ဒီးဖိသၣ်မုၣ်တဂၤန့ၣ် မ့ၢ်အလဲၤပၢၢ်ဖဲလဲၣ်တယၤတဘၣ်, ဆိကမိၣ်သးဟဲက့ၤစံၣ်တုၤလၢလံတမ့ၢ်အီၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ် အါ တထံၣ်ပှၤနီတဂၤဘၣ်နၤ နတၢ်အံၤတၢ်ကမၢကမၣ်အိၣ်လၢလိၣ်လံဧါသု. ဒီးအလဲၤကမၢကမၣ်ဒီးယယလဲၣ်. ယတယာ်တဘၣ်ယဘၣ်, ဝဲဟဲကိးယၤဒီး ယဟဲဒီးယထံၣ်ယကဲန့ၣ်လီၤ. အဃိသတးန့ၣ် ကဲ ဒ်သိးယမၢလီၤဂာ်သုန့ၣ်နီၤ, အဝဲဒၣ် မုၢ်မ့ၢ်ဟါလီၤန့ၣ် ဒုးအီၣ်တဘျီ, ဂီၤခီန့ၣ် ဒုးအီၣ်တဘျီယါနီၤ, အဃိသတးန့ၣ် ယကက့ၤလီၤ. သရၣ် တၢ်ဘျုးဖးဒိၣ်နီၤ, ဖါလ့က့ၣ်အီၤတဲဝဲဒၣ်ယဲန့ၣ်ဘျီဒီး ခိးခိးဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်ဒီး တဝီသးပှၢ်တဲလီၤသး ကဲ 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 အဝဲဒၣ်ဖါတၢ်စူၤအမိၢ်, တၢ်တနံၤညါအံၤမ့ၢ်ဂ့ၤ ခဲဂီၤခဲတဂီၤမ့ၢ်ဂ့ၤနီၤ, တမံၤတမံၤမ့ၢ်ကဲထီၣ်သးန့ၣ် ဟဲစံၣ်တဲကျၢၤယၤတဘျီဃီသုနၢ်ဟူဧါ. အဃိသတးန့ၣ်ဒီး ယကလဲၤကိးလီၤကသံၣ်သရၣ် မ့တမ့ၢ်တသ့ဝဲသ့ ပကတဲတကိးမၤတကိးအီၣ်တကိးဒ်သိးသိးယါနီၤ. သရၣ် တၢ်ဘျုး, တဝီသးပှၢ် တၢ်ဘျုးလီၤ. ဖါလ့က့ၣ်စံးဘျုးစံးဖှိၣ်ဝဲဒၣ်သရၣ်မုၣ်ဘျီဒီး အိၣ်ခိးဝဲဒၣ်န့ၣ်, နီၢ်ခီန့ၣ် တပာ်ထီၣ်ဝဲဒၣ်လၢဟံၣ်ဘၣ်နီၤ, ပာ်ထီၣ်ဝဲဒၣ်ဖဲဟံၣ်ကိးလၢဒ့အိၣ်ဒီးပှၤဆ့ၣ်နီၤအီထံချီလီၢ် ဒ်သိးတၢ်ဆ့ၣ်နီၤလီၢ်တခါလီၤ. ပာ်ဝဲဒၣ်ဖဲန့ၣ်တၢ်တနၤန့ၣ်, ဒီတနၤန့ၣ် ပာ်ဝဲဒၣ်ဖဲန့ၣ်နီၤ, တၢ်မုၢ်ဟီန့ၣ်နီၤ, တၢ်တနၤန့ၣ် လၢတၢ်တပလီၢ်သူၣ်ပလီၢ်သးဘျီဒီး တၢ်ပိာ်မုၣ်ဟဲဝဲဒၣ်တဂၤလီၤ. တၢ်ပိာ်မုၣ်ဟဲတဂၤဘျီဒီး ဟဲကွၢ်ဝဲဒၣ်, ဟဲစးဝဲဒၣ် ဖါလ့က့ၣ်န့ၣ်, တၢ်တဖျၢၣ်အံၤဖါတၢ်စူၤအဒၢးဧါ, တၢ်တဖျၢၣ်အံၤဖါတၢ်စူၤအဒၢးဧါ. ဖဲန့ၣ်ခါမးဒီး ဖါလ့က့ၣ်တဲအီၤ, တၢ်တဖျၢၣ်အံၤဖါတၢ်စူၤအဒၢးလီၤမၢ်. အိ ဖဲန့ၣ်ခါန့ၣ်မးဒီး အဝဲဆိကမိၣ်ဝဲဒၣ်, ကသံၣ်သရၣ်တဲဝဲဒၣ်တၢ်ပိာ်မုၣ်တဂၤဒီး ကဘၣ်မ့ၢ်တၢ်တဂၤအံၤလီၤနၤ. အ့ၣ် အဒိတၢ်ဂ့ၤတပှၢ်တၢၢ်ဒီး လီၤအဲၣ်ပသီထုး လီၤအဲၣ်လီၤကွံလီၤအဲၣ်ထုးပယၤမဲာ်သၣ်တဘ့ၣ်. အဃိသတးန့ၣ် ဘၣ်လၢကသံၣ်သရၣ်ကတဲဝဲဒၣ်လၢအဒိတၢ်ဂ့ၤက့လီၤနီၤ, တၢ်ဒိတၢ်ဂ့ၤရၣ်ဒီး တၢ်ဃိသတးန့ၣ် ဘၣ်မနုၤလီၤ အဝဲဒ့မုၣ်, ယဟဲကွၢ်တၢ်အိၣ်သးနီၤ. တၢ်ဃိသတးန့ၣ်ဒီး အဝဲဒၣ်မ့ၢ်သ့မ့ၢ်ဘၣ်န့ၣ်မ့ၢ်နီၤ အဝဲဒၣ် ပှၤသးပ့ၤနီၣ်သးကပာ်ထီၣ်လၢဒၢးပူၤမ့ၢ် သုပာ်လၢတၢ်ပျီယဲတဂ့ၤဘၣ်မ့ၢ် ခုကအုဒီး အဝဲဒၣ်ဖိလိၤသဲးမနုၤသဲးကနုာ်လီၤလၢအပူၤဒီး အိ မ့ၢ်ဝဲယၤဖိဒိၣ်မုၣ်နီၤ. ဖဲန့ၣ်ခါန့ၣ် ဖါတၢ်စူၤအမိၢ်တဲဝဲဒၣ် အိ မ့ၢ်ဝဲယၤဖိဒိၣ်မုၣ်နီၤ မုၢ်ဂၤသးပ့ၤနီၣ်သးတစဲးဒီးတၢ်ဃိသတးန့ၣ် ကဲ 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 ဖါလ့က့ၣ် ကၠီၤထီၣ်ကၠီနတကိးခွါလၢဒၢးပူၤ. အဃိသတးန့ၣ်ဒီး အဝဲဒၣ် ဖါတၢ်စူၤအမိၢ် ဒီးမ့ၢ်ဝဲဒၣ်ဖါလ့က့ၣ်န့ၣ်နီၤ ကၠီၤထီၣ်ဝဲဒၣ်ဖါတၢ်စူၤဘျီဒီး က့ၤထီၣ်ကၠီၤဝဲဒၣ်လၢဒၢးပူၤန့ၣ်လီၤနီၤ. ဒုးလုာ်ထီၣ်ဝဲဒၣ်ဒီး ယၢ်ခီလဲအံၤန့ၢ်ဝဲဒၣ်အကူအကးမိၢ်မိၢ်နီၢ်နီၢ်ဘျီဒီး အိၣ်ဝဲဒၣ်ယဲန့ၣ်န့ၣ်နီၤ. တကၠိဘျီဒီး ဖါတၢ်စူၤအမိၢ်န့ၣ်ဟဲက့ၤလီၤဘျီဒီး တထံၣ်လၢၤတၢ်ပိာ်မုၣ်တဂၤဒီး ဖိဒိၣ်မုၣ်တဂၤဒီးလဲၤပၢၢ်ဒီးဖဲလဲၣ် ကစးကွၢ်အမံၤအသၣ်သဲးတမံၤတစဲး မ့ၢ်အိၣ်တၢ်လီၢ်ဖဲလဲၣ် အိၣ်ဟဲဖဲလဲၣ်ဒီး လၢဝဲလီၤမၢ်တဒၣ်ပၢၢ်ဒီး အဃိသတးန့ၣ်ဒီး ပှၢ်အဝဲက့ၤထီၣ်ကဒါလၢဒၢးပူၤန့ၣ်လီၤနီၤ. ပှၢ်တုၤလၢအဝဲက့ၤထီၣ်လၢဒၢးပူၤဘျီဒီး အဝဲတဲဝဲဒၣ်ဖါလ့က့ၣ်န့ၣ်, ဖါလ့က့ၢ်ဧၢနီၤ, နဲအနၢ်ဂ့ၢ်လၢ နတကိးခွါအဃိန့ၣ် ပှၤ နတူၢ်နးသးလဲလိာ် နကိးမံကိးဂ့ၤလဲလိာ်, ခဲခါအံၤန့ၣ်မံဂ့ၤမံဂ့ၤ ဖိဒိၣ်ခွါနီၤ, အဝဲဒၣ် နကက့ၤမံလၢနဒၢးဧါ, နကမံဖဲဖဲယၤကွၢ်လၢနဟါလီၤ. မုၢ်ဂၤ ယဲယတကိးတဂၤဒီး ယအဲၣ်ဘၣ်အီၤဒိၣ်မး, ယမုာ်လီၤဒိၣ်မး, ယမုာ်အီၤဒ်သိးပုၢ်ဒီးဝဲၢ်တဂၤလီၤ. တၢ်ဃိသတးန့ၣ်ဒီး ယဲယကမံအိၣ်ခိးဖဲဖဲလီၤမုၢ်နီၤ, လၢခဲဂီၤမးဒီး ယကက့ၤကူကလဲသးတစဲးတမှဲးဘျီဒီး ယကဟဲက့ၤအိၣ်ခိးကဒါကဲကဲန့ၣ်. ဒီးအဝဲဒၣ်နမ့ၢ်မံဒီးမံဧါနီၤ, မုၢ်ဂၤနာ်ဂ့ၢ် မုၢ်ဂၤကအိၣ်ခိးစၢၤနၤတပျၢ်ယၤနီၤ, တမံတမံတၢ်လီၤဆီမ့ၢ်အိၣ်ဒီး ပကတဲတကိးလီၤသးယၤ, တၢ်ဘျုးတဆံးဘၣ် ဖိဒိၣ်ခွါဖါလ့က့ၢ်ဧၢနီၤ, ဘၣ်နီတမံၤဘၣ် မုၢ်ဂၤ နမ့ၢ်မံဒီးမံ. အဃိသတးန့ၣ်ဒီး ဖါလ့က့ၢ်မံနီၤ, ဝဲဒၣ်ဖဲ ဖါတၢ်စူၤကပၤန့ၣ်နီၤ, မ့မ့ၢ်လၢအမိၢ်ဒီးဆ့ၣ်နီၤအိၣ်ခိးဝဲဒၣ်န့ၣ်, ဆ့ၣ်နီၤအိၣ်ခိးပၠးတခီခီ ဘါပၠးဃိၣ် ဘါပၠးဝၣ်မ့ၢ်လီၤ နးပၠးဖဲ ထုကဖၣ်သၣ်ကမဲာ်တၢ်တဂၤန့ၣ်လဲၤလိၤ. တကၠိၢ်ဘျီဒီး အမိၢ်နာ်ဂ့ၢ်ကွၢ်ဝဲဒၣ်တၢ်လီၤဆီတအိၣ်နီတမံၤလီၤဒီး က့ၤမံကဒါဝဲဒၣ်ယဲနီၤ, က့ၤမံဝဲဒၣ်လၢဒၢးကိးဘျီန့ၣ်ဒီး ပှၤတၢ်တနၤန့ၣ် အဝဲမံဘျီန့ၣ်နီၤ. အဝဲမံဘျီဒီး မံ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  ဖါတၢ်စူၤန့ၣ် မံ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 လီၤဒီး အဝဲနီၣ်ထီၣ်သးန့ၣ်လီၤနီၤ. အဝဲနီၣ်ထီၣ်သးဘျီဒီး ပှၤဒ်သိး အ့ၣ် ကိးသးခံဆါတၢ်တကံတကးဒီးလၢနၤ မ့ၢ်ဘၣ်ဒီးမနုၤဒ်လဲၣ်. အ့ၣ် အ့ၣ် စုတခါသ့ၣ်ဆါ အ့ၣ် စူၣ်ညီမးလဲၣ် အဘၣ်ကိးမနုၤလဲၣ်. အဃိသတးန့ၣ်ဒီး ပှၤအဝဲဆိကမိၣ်ဆိကမိၣ်လီၤဒီး အဝဲနီၣ်ဘၣ်ဝဲဒၣ်လၢ အဝဲလဲၤဃုဝဲဒၣ်ပှၤကၠိဘျီဒုဒီး ဘၣ်ဒိဘၣ်ထံးအဃိသတးန့ၣ် အဝဲသ့ၣ်ညါဝဲဒၣ်လံမုၢ် လီၢ်ခၢးယစုဘၣ်ဒိဖဲန့ၣ် လီၢ်ခၢးတၢ်အဃိသတးန့ၣ် တၢ်အ့ၣ်စူၣ်အ့ၣ်ဂၤယၤဒီဂၤယၤနီၤ. အဝဲနီၣ်ထီၣ်သးဘျီဒုဒီး အဝဲလဲၤဆ့ၣ်နီၤဝဲဒၣ်ဖဲလၢအဘၣ်ဒိဟးက့ၤဝဲဒၣ် ပှၤပာ်လီၤတၢ်အလီၢ်လီၤန့ၣ်မ့ၢ်နီၤ. ဖဲအဝဲဒၣ်အဘၣ်ဒိလီၤဒီး ပှၤပာ်အီၤဒၣ်ဖဲပှၤအီထံချီဆၢလီၢ်ဒီး တၢ်ဆ့ၣ်နီၤလီၢ်ဒီးတၢ်တခွ့တခွါန့ၣ်နီၤ အဝဲလဲၤဆ့ၣ်နီၤအိၣ်ကဒါဖဲန့ၣ်. လဲၤဆ့ၣ်နီၤအိၣ်ဖဲန့ၣ်ဘျီဒီး တၢ်န့ၣ်အခါဖဲန့ၣ်နီၤ ကဘၣ်ဝဲဒၣ်လၢ 2 နၣ်ရံၣ် 3 နၣ်ရံၣ်နီၤ. ဖဲန့ၣ်ခါန့ၣ်နီၤ လၢတဝီပူၤန့ၣ် ပှၤဟဲဝဲလီၤတဂၤနီၤ မုၢ်ဝါထီၣ် 2 နၣ်ရံၣ် 3 နၣ်ရံၣ်လၢန့ၣ်လံ ဘူးထီၣ်လၢဆီကိးအိၣ်လံ တဲဒၣ်ပိၢ်စၢ်န့ၣ်. ပှၤဝဲဟဲဝဲလီၤတဝီဘျီန့ၣ်နီၤ ထွံၣ်တဖၣ်န့ၣ်မီၤညါန့ၣ်နီၤ ထွံၣ်တဖၣ်န့ၣ်မီၤနာ်က့ အဝဲတကိၢ်တဂီၤဘၣ်. ဖဲန့ၣ်ခါန့ၣ်ဒီးပှၤ အဝဲဆိကမိၣ်ဝဲဒၣ် ထွံၣ်တဖၣ်အံၤမီၤယၤလဲၤလိာ်ဘၣ်မနုၤလဲၣ်နီၤ. တၢ်မ့ၢ်နီၤ အဝဲဟဲအီၤန့ၣ် ဟဲဝဲဒၣ်လိၤလိၤဒီးဖါတၢ်စူၤအအိၣ်န့ၣ်လီၤ. ကဲဝဲဒၣ်လါဖိဝါမ့ၢ်နီၤ. ပှၤဟဲတဂၤန့ၣ် ကဲဝဲဒၣ်လါဖိဝါလီၤနီၤ. လါဖိဝါဟဲဝဲဒၣ်လၢဖါတၢ်စူၤအအိၣ်န့ၣ်လီၤ. ထွံၣ်မီၤပၠးဒီဒူၣ် အဝဲသိးပၠးဆ့ကၤဝါဝါတဘ့ၣ်ဘျီဒီး ပှၤတနီၤနီၤဒုနီၤ ဒ်သိးပသ့ၣ်ညါညီနုၢ်န့ၣ် ပမံမံမံဘူးဒီးမုၢ်ကဝါလီၤ ပမံဂဲၤထၢၣ် ဘၣ်တနီၤလဲၤဆံၣ်ဆါလဲၤအ့ၣ်ဆါဒီး က့ၤမံကဒါတန့ၢ်ဘၣ်ဒီး နၢ်ဟူပယၤလၢထွံၣ်မီၤတၢ်ဒီး ဆီကွၢ်စုတၢ်လၢဟံၣ်ကပၤန့ၣ်နီၤ. ဆီကွၢ်စုတၢ်လၢဟံၣ်ကပၤလီၤဒီး ထံၣ်ဝဲဒၣ်တၢ်ပိာ်မုၣ်တဂၤဟးလၢတဝီပူၤ ထွံၣ်တဖၣ်မီၤပၠးဒီဒူၣ် သိးပၠးလၢတၢ်ဝါမ့ၢ်တၢ်ဝံတၢ်နါဝဲ မ့ၢ်အိၣ်တစီၤဝဲ မ့ၢ်ဖိၣ်လိာ်ဝဲ မ့ၢ်တၢ်ယိာ်ဝဲ တယၤတဘၣ်ဘၣ်တၢ်ဃိသတးန့ၣ် ကွၢ်တဘူၣ်ဘၣ် မံမးသၣ် တနီၤနီၤဒီးထံၣ်ဝဲဒၣ်ယဲန့ၣ်က့ၤမံဝဲဒၣ်န့ၣ်နီၤ. တကၠိဘျီန့ၣ်နီၤ ပှၤ အဝဲဒၣ်လါဖိဝါန့ၣ် ဟဲတုၤဝဲဒၣ်လၢ အဝဲဖါတၢ်စူၤအဒၢးမဲာ်ညါလၢကိးဝဲဒၣ် ဖါတၢ်စူၤ ဖါတၢ်စူၤ. ဖဲန့ၣ်ခါန့ၣ်မးဒီး ဖါတၢ်စူၤကွၢ်ဝဲဒၣ် ဘၣ်လၢလါဖိဝါ လါဖိဝါ နဟဲလၢယအိၣ်န့ၣ်. ဖဲန့ၣ်ခါမးဒီး ဖါတၢ်စူၤလဲၤအီၤဘျီဒီး ဖီၣ်ဟုတံၢ်ဝဲလါဖိဝါန့ၣ်နီၤ. ဖီၣ်ဟုတံၢ်ဝဲဒၣ်လါဖိဝါလီၤဒီး တဲဝဲဒၣ်လါဖိဝါ တၢ်ဘျုးလၢနဟဲနီၤ တၢ်ဘျုးလၢနလဲၤမၤစၢၤယၤ ဒီးယမၤစၢၤနၤဒီးဖဲလီၤ. ဒီးနဟဲလၢချံပူၤန့ၣ်မ့ၢ်နီၤ ဝဲဒၣ်နတမၤသံအါထီၣ်ပှၤကညီနီတဂၤဘၣ်န့ၣ် ယစံးဘျုးစံးဖှိၣ်နၤဖးဒိၣ်ညါ. နီၢ်ကီၢ်န့ၣ် ယကမၤသံဒံး တၢ်မၤဟီဒုဒီး ပှၤတဝီဖိကဟဲအါလီၤ ယတမၤသံလၢၤဘၣ်. အဝဲဒၣ်ယအဲၣ်ဒိးဃ့ဝံသးစူၤနၤတမံၤမ့ၢ်နီၤ. ဖဲန့ၣ်ခါန့ၣ် အဝဲဖီၣ်ဟုလါဖိဝါဘျီဒီး အဝဲထုးဖးထီၣ်က့ၤသးလီၤ အဖီၣ်ဝဲဒၣ်လါဖိဝါအဖံဘၣ်ခိၣ်ခံကပၤန့ၣ် တဲဝဲဒၣ် လၢခံန့ၣ်မ့ၢ်နီၤ ယဃ့ဝံသးစူၤနၤလီၤ မၤသံအါထီၣ်ပှၤကညီလၢၤတဂ့ၤမ့ၢ်နီၤ. ဒီးယတအဲၣ်ဒိးမၤသံဘၣ်. တၢ်မုၢ်ဟီဒု အဝဲသ့ၣ်န့ၣ်ဟဲလၢကမၤအၢမၤသီယၤ တမ့ၢ်ယမၤဆိသုနီတဂၤဂၤဘၣ် အိၣ်ဝဲသ့ၣ်မၤဆိယၤလဲၣ်လဲၣ်လီၤ. နီၤ အဝဲဒၣ်ယဃ့ဝံသးစူၤနၤလီၤ နမ့ၢ်မုာ်လၢယၤ နမ့ၢ်သးအိၣ်ယၤန့ၣ်နီၤ အဝဲဒၣ် ဝံသးစူၤလီၤ လၢခံန့ၣ် ပှၤမ့ၢ်မၤနၤတမံၤတမံၤန့ၣ် ဂုာ်ကျဲးစၢးစံၣ်ပူၤဖျဲးလၢနသးတမူန့ၣ် တလိၣ်ထီဒါသုဘၣ်မ့ၢ်. မ့ၢ်ကဲန့ၣ်ဒီး ယၤနာ်က့ ယကကနၣ်နကလုၢ်ယၤ, တၢ်ဃိသတးန့ၣ်ဒီး ယဟဲကွၢ်နတၢ်အိၣ်သးမ့ၢ် မ့ၢ်မၤသးယလဲၣ်. ဖါတၢ်စူၤတဲဆၢအီၤ လါဖိဝါဧၢ, တၢ်ဘျုးဒိၣ်မးလီၤလၢနကိၢ်တၢ်လၢယဂီၢ်န့ၣ်. ဖဲန့ၣ်ခါန့ၣ်မးဒီး လါဖိဝါန့ၣ်တဲအီၤ ဖါတၢ်စူၤ, ယမ့ၢ်ဘၣ်တဲနၤတတီန့ၣ်နီၤ, ယၤတဂၤအံၤဘၣ်မနုၤလဲၣ်တသ့ၣ်ညါဘၣ်. ယမ့ၢ်တထံၣ်ဘၣ်နၤဘၣ်န့ၣ် ယအိၣ်တသ့လၢၤဘၣ်. ယအိၣ်တသ့ဘၣ်အဃိသတးန့ၣ် ယဟဲလၢနအိၣ်လီၤ. လါဖိဝါဧၢ, ယၤနာ်က့ ယကဲန့ၣ်က့လီၤ. ယမ့ၢ်တထံၣ်ဘၣ်နၤဘၣ်ဒီး ယအိၣ်တမုာ်ယံၤဘၣ်. မိၣ်သးထံၣ်နၤလဲၤလိာ်မၤတသ့မၤတဘၣ်ဘၣ်ဒီး ပှၤတဝီပူၤဒီး ပှၤထုးထီၣ်ပၠးတၢ်သိၣ်တၢ်သီလၢလဲၤကြီတဂၤတဂ့ၤ ယကဲန့ၣ်အဃိသတးန့ၣ်ဒီး ယမ့ၢ်လဲၤဘၣ်ယိၣ်လၢပှၤကထံၣ်ထွဲယခံဒီး ပှၤကသ့ၣ်ညါဘၣ်ဖုးလၢနၤလၢယၤတၢ်ဂ့ၢ်မ့ၢ်လီၤ ပှၤကသ့ၣ်ညါဘၣ်ပၠးလၢနအိၣ်တၢ်လီၢ်အဃိသတးန့ၣ် ယကိၢ်တၢ်ဒိၣ်မးလီၤ. အဃိသတးန့ၣ်ဒ်အံၤ ဒ်သိးယတဲနၤအံၤနီၤ လၢခံလၢလာ်န့ၣ် နမ့ၢ်ထံၣ်တၢ်တမံၤတမံၤတမံၤနာ်က့နီၤ တလိၣ်မၤအၢမၤသီမၤသံပှၤကညီလၢၤတဂ့ၤနီၤ ဟိဧါ. နမ့ၢ်မၤယံာ်ယံာ်ဒုနၤလၢယၤ နကဘၣ်အိၣ်ယံာ်လိာ်သးလီၤ. တၢ်ဃိသတးန့ၣ်ဒီးအဝဲ မ့ၢ်ဘၣ်တဲနၤတီတီ အဝဲ တလိၣ်မၤသံအါထီၣ်ပှၤတဝီဖိလၢၤဘၣ်နၤဟိဧါ. အဃိသတးန့ၣ် တသ့ဝဲသ့ ယကဂုာ်ကျဲးစၢးဟးစဲးယါနီၤ, ယမ့ၢ်ထံၣ်ပှၤကညီအိၣ်လၢထံခံ ယကလဲၤလၢထံထၣ်, ပှၤမ့ၢ်အိၣ်လၢထံထၣ် ယကအိၣ်လၢထံခံ, တၢ်ဃိသတးန့ၣ် ယကလဲၤယါနီၤ, နအၢၣ်လီၤယၤနီၤ, တၢ်ဃိသတးန့ၣ် ယတအဲၣ်ဒိးသ့ၣ်နၢ်ဟူလၢ နမၤသံအါထီၣ်ပှၤကညီလၢၤဘၣ် နၢ်ဟူဧါ. အဃိသတးန့ၣ်ဒီး ပှၤတကၠိဘျီဒီး အဝဲလါဖိဝါန့ၣ်တဲအီၤ ကဲ, မ့ၢ်ယဲယကက့ၤလီၤနီၤ, လၢခံလၢလာ် နမ့ၢ်ချုးမ့ၢ်ဒၣ်ဒီး ဟဲဟးလၢယအိၣ်ယၤ, မ့ၢ်ချုးမ့ၢ်ဒၣ်ဝဲလဲၣ်, မ့ၢ်တချုးမ့ၢ်တဒၣ်ဘၣ်မ့ၢ်လဲၤဟးတန့ၢ်အီၤ, မ့ၢ်တချုးမ့ၢ်တဒၣ်ဘၣ်သ့ၣ်လဲၤဟးန့ၣ်. တၢ်ဃိသတးန့ၣ် လါဖိဝါပိာ်ထီၣ်ကျဲတဘိလီၤဒီး က့ၤဝဲဒၣ်လၢထံကျိနံၤတကပၤန့ၣ်, က့ၤဝဲဒၣ်ဒီးထွံၣ်တဖၣ်န့ၣ် မိၢ်နီၤ, မိၢ်ဘၣ်ဆၣ်န့ၣ်နီၤ ဝဲတခဲဝဲဘၣ်, က့ၤကရီကရီကရီလီၤ က့ၤတုၤလၢထံကျိနံၤလီၤဒီး ထိၣ်လီၤကဲက့ၤသးလၢတမၣ်ဘျီဒီး ယူၤလီၤဝဲဒၣ်ထံလီၤဒီး က့ၤဝဲဒၣ်လၢအအိၣ်တၢ်လီၢ်န့ၣ်လီၤနီၤ. ပှၤတုၤဒီးလၢမုၢ်ဝါထီၣ်ဘျီဒ်န့ၣ်ဒီး မုၢ်ဝါထီၣ်လံ ဖဲန့ၣ် မုၢ်ဝါထီၣ်ဘျီဒ်န့ၣ် ဖဲန့ၣ် ဖါလ့က့ၣ်မံဘၣ်တဂၢၢ်ထၢၣ်ဒံးဘၣ်, ဖါလ့က့ၣ်မံတဂၢၢ်ထၢၣ်ဒံးဘၣ်ဘျီဒ်ဒီး လၢနီၤဒ်ဒီး ဖါတၢ်စူၤဟးဝ့ၤဝီၤဝံၤတဘျီလၢဖဲဟံၣ်ခီၣ်ထံးန့ၣ်, တၢ်ဃိသတးန့ၣ် ဟဲကွၢ်ဝဲ ကိးခွါဖါလ့က့ၣ်ဒီး မံတဂၢၢ်ထၢၣ်ဒံးမုၢ် ကိးဂၢၢ်ထၢၣ်ဝဲဒၣ် လ့က့ၣ်, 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 ဖဲန့ၣ်အခါမးဒီး လ့က့ၣ်ဂၢၢ်ထၢၣ် မ့ၢ်လၢကီး နနီၣ်လီၤသးလံဧါ. ဖဲန့ၣ်ခါန့ၣ် အမဲာ်တပှၤရူၢ် ယနီၣ်သးလၢမနၤလံ, ယကွၢ်နမံလီၤ ယတကိးကထၢၣ်နၤဒီး, ဝ့ၢ်မုၢ်ဂၤ, ဝ့ၢ်မုၢ်ဂၤ, လၢဘၣ်ယဲၢ် ဖါတၢ်စူၤမံဂၢၢ်ထၢၣ်လံ, ဖါတၢ်စူၤနီၣ်လီၤသးလံ. ဖဲန့ၣ်ခါမးဒီး အမိၢ်ဂၢၢ်ထၢၣ်ကရီကဒါဟဲထီၣ်စံၣ်ဝဲဒၣ် အ့ ဖိခွါ, နနီၣ်လီၤသးလံနီၤ, ပှၤတၢ်ဘျုးတဆံးဒီး, အဃိသတးန့ၣ်ဒီး ပှၤလၢဘၣ်ယမိၢ်ဘၣ်ကိၢ်တၢ်ညါလၢနဂီၢ်ဒိၣ်မးနီၤ. တၢ်လၢမိၢ်န့ၣ်နီၤ အဝဲကိၢ်တၢ်ဒိၣ်မးနီၤ, တဲဒၣ်တအိၣ်လၢကၠိခါအံၤလီၤ. အဝဲပှၤသးပှၢ်တဲဝဲဒၣ်လၢညါအိၣ်ဒံးဧါ ဒ်သိး မိၢ်တဂၤန့ၣ် လုၢ်အီၣ်ဝဲဒၣ်အဖိ 10 ပှဲၤနီၤ, လၢဖိအဂၤ 10 န့ၣ် လုၢ်ကဒါမိၢ်တဂၤ မ့ၢ်တပှဲၤဘၣ် တၢ်တဲသ့ၣ်တဖၣ်မးအိၣ်ဒံး လၢကၠိခါအံၤန့ၣ်. တၢ်ဃိသတးဒီး ဖဲန့ၣ်ခါမးဒီး ပှၤအမိၢ်သူၣ်ကိၢ်သးဂီၤတၢ်လၢအဖီခိၣ်ဒီးကိးညါလီၤဂ့ၤဝဲဒၣ်တစဲးန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တုၤလၢမုၢ်ဝါထီၣ်ဘျီန့ၣ်နီၤ တဝီသးပှၢ်န့ၣ်တကျိၤတၢ်လံနီၤ, တကျိၤအါလီၤဒီး ပှၤဘၣ်လဲၤကနၣ်တၢ်တဂၤတဂၤလံနီၤ, ဖဲန့ၣ်ပှၤလဲၤဝဲဒၣ်လၢကၠီပျီ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဒၣ်ဖါတၢ်စူၤ ဒီးအမိၢ်ဒုးလဲၤတချုးဘၣ်နီၤ, တၢ်ဖါတၢ်စူၤအီၣ်ဘၣ်ဒိနီၣ်လီၤဂာ်အံၤသးအသီကဲန့ၣ်ဒီး အမိၢ်အီၤလဲၤကနၣ်တၢ်တချုးဝဲဒၣ်ဘၣ်န့ၣ်. ဖဲန့ၣ်ခါဒီး ဖါလ့က့ၣ်တဲဝဲဒၣ် မုၢ်ဂၤ, နန့ၣ်အိၣ်ခိးကွၢ်ဝဲဒၣ်ယတကိးခွါနီၤ, ယကလဲၤကနၣ်ဘျီဒီး တဝီသးပှၢ်တဲလီၤတၢ်မ့ၢ်ဘျီဒီး ယကက့ၤကူလဲယကူယကၤဘျီဒီး ယကဟဲကဒါယၤနီၤ. ဟဲအီၣ်မ့ၤလၢမုၢ်ဂၤလဲၣ်နီၤ, မုၢ်ဂၤဖီညၣ်တသူဝံၣ်ဂ့ၤမးနၢ်ဟူဧါ. မ့မ့ၢ်မ့ၢ်မုၢ်ဂၤ တၢ်ဃိသတး ယကလဲၤကနၣ်တၢ်ဆိလၢတဝီသးပှၢ်ဒီးနီၤ. ဖဲန့ၣ်ခါန့ၣ် ပှၤလဲၤဝဲဒၣ်လၢကၠီပျီန့ၣ်နီၤ. ပှၤလဲၤဝဲဒၣ်လၢကၠီပျီလီၤဒီး ပှၤတဝီသးပှၢ်န့ၣ် ကိးတၢ်အိၣ်ဖှိၣ်လၢတဝီသးပှၢ်န့ၣ် တဲလီၤဝဲဒၣ်တၢ်န့ၣ်, ကဲနီၤ ခဲခါအံၤဒီး တမၣ်တဘိဒီးတုၤလၢမၤသံဝဲဒၣ်ပပှၤတဝီဖိတဂၤလံနီၤ. အဃိသတးန့ၣ်ဒီး ပှၤဖါတပှဲၤန့ၣ် တၢ်ဘူၣ်တၢ်ချံ တၢ်ဘူၣ်တၢ်ဝံၤဂ့ၤလီၤ. တၢ်ဘူၣ်တၢ်ဝံၤမ့ၢ်တဂ့ၤဘၣ်ဒီး အီၤန့ၣ်ကဘၣ်သံတၢ်ဃီ. တၢ်ဃိသတးန့ၣ်ဒီး ကဲ အဝဲဒၣ် စးထီၣ်တၢ်တနံၤညါအံၤန့ၣ်နီၤ ပကဘၣ်မၤကဲလဲၣ်န့ၣ် ပကတဲလိာ်သး. ဖဲန့ၣ်ခါမးဒီး ပှၤတဝီဖိသ့ၣ်တဖၣ်န့ၣ် တဲဝဲဒၣ် ကါ နကဲတဝီသးပှၢ်ဒီး နကဘၣ်မၤဝဲ, နမ့ၢ်တမၤဘၣ်ဒုးတသ့ဝဲလဲၣ်နီၤ, နမ့ၢ်တမၤဘၣ်ဒုးတသ့ဘၣ်. တၢ်ဃိသတးနဘၣ်မၤဝဲ, ယကဘၣ်မၤန့ၣ်ယၤ, ယကဘၣ်မၤဒ်လဲၣ်ဒ်လဲၣ် ယတပီၣ်တပီလၢသုယၤ, သုတဲလၢယကဘၣ်မၤ ယကဘၣ်မၤန့ၣ်မ့ၢ်လံ. ဖဲန့ၣ်ခဲန့ၣ်ကဲ နသုတၢ်ကူၣ်မ့ၢ်အိၣ်တဂၤဂၤန့ၣ် တဲပၠးတထံၣ်အီၤ. ပှၤဖဲန့ၣ်ခါန့ၣ်ဒီး ပှၤလၢကလဲၤဃုဖီၣ်ဝဲဒၣ်တမၣ်တဘိန့ၣ် ပှၤလၢကလဲၤမၤသံဝဲဒၣ်တမၣ်န့ၣ် ပှၤတဲတဝဲတအိၣ်နီတဂၤဂၤဘၣ်. တၢ်ဒ်သိးပှၤထံၣ်လၢညါန့ၣ် ပှၤထံၣ်ယိယိလီၤ. ခဲခါအံၤမးမၤသံဝဲဒၣ်ဖါတတုၤတဂၤလံ. အဃိသတးန့ၣ်ဒီး မ့ၢ်တကးဒံးဘၣ် ဘိၣ်ကသံဃုာ်ဒီးဖါတပှဲၤအီၤ. အဃိသတးန့ၣ်ဒီး ပှၤ ဖါတပှဲၤဝဲလၢကၠီကဖူၣ်ဝဲ, ဘိၣ်ကသံ, ဖါတပှဲၤဝဲယၤ ဘိၣ်ကသံဃုာ်ဒီးဖါတပှဲၤအီၤ. တၢ်ဃိသတးန့ၣ်ဒီး အဝဲပှံၢ်ထီၣ်ဒၣ်ဝဲဒၣ်တၢ်န့ၣ်နီၤ. ဖါတပှဲၤန့ၣ်တဲဝဲဒၣ် အဝဲဒၣ်တဝီသးပှၢ် မ့ၢ်သ့မ့ၢ်ဘၣ်န့ၣ် ဟ့ၣ်လီၤယၤမူဒါဒ်မး ယကမၤ. ဟ့ နကမၤတဂ့ၤနၢ်ဟူဧါ. အံၤသုကသံလီၤစှၤတဂၤဝံၤတဂၤ တဂၤဝံၤတဂၤ ယယုာ်ဒုး သုကသံလီၤဒိၣ်ဒိၣ်ထီဒီး ဘၣ်လံပှဲၤပှဲၤန့ၣ်. တၢ်ဃိသတးန့ၣ် ဆိကမိၣ်လၢဃၣ်ဃၢၤ သုကမၤစၢၤအိၣ်မ့ၢ်မ့ၢ်ဧါ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဆိကမိၣ်တၢ်တဘၣ်ဝဲဒၣ်နီတမံၤဘၣ်န့ၣ်, ဆိကမိၣ်တၢ်တဘၣ်နီတမံၤဘၣ်လီၤဒီး ဖဲန့ၣ်ခါန့ၣ်မးဒီး တဝီသးပှၢ်န့ၣ်တဲဝဲဒၣ် သုဆိကမိၣ်မ့ၢ်တဘၣ်ဆိ ခဲအံၤဒုးယကဆိကမိၣ်, လၢညါဝဲဒၣ်ကညါဘီၣ်ဒံးခါ ယဖိသီၣ်ခွါခါန့ၣ် ယလဲၤဝဲဒၣ်တဝီအိၣ်တဖျၢၣ်နီၤ. တဝီတဖျၢၣ်န့ၣ် ဝဲဒၣ်မိၤဆိအိၣ်ဝဲဒၣ်အကလုာ်ကလုာ်လီၤ. မိၤဆိလၢခိခိၣ်အီၤဒီးအိၣ်ဝဲဒၣ်အံၤ, မိၤဆိလၢထံကျါအီၤဒီးအိၣ်အံၤ. တၢ်ဃိသတးန့ၣ် ယသ့ၣ်ညါဝဲဒၣ်မိၤဆိအိၣ်ဖဲန့ၣ်လီၤ. တၢ်ဃိသတးန့ၣ် ယကလဲၤဃ့တၢ်မၤစၢၤလၢအသုအိၣ်ယၤ. အဃိသတးန့ၣ်ဒီး ဖဲယလဲၤဃ့တၢ်မၤစၢၤအခါနီၤ မိၤဆိသ့ၣ်တဖၣ်န့ၣ်မ့ၢ်ဟဲန့ၣ်, မိၤဆိဖဲမိၤဆိလၢထံကျါတဖၣ်န့ၣ်မ့ၢ်ဟဲန့ၣ် အဝဲသ့ၣ်မ့ၢ်ဃ့တၢ်မၤစၢၤန့ၣ် သုကဟ့ၣ်လီၤသး, သုကဟ့ၣ်လီၤသုသး. တၢ်ဃိသတးန့ၣ် ပဘၣ်ဟ့ၣ်ဝဲသု, ပှၤဒီတဝီဖိသ့ၣ်တဖၣ်န့ၣ်တဲဝဲဒၣ် ပဘၣ်ဟ့ၣ်ဝဲသု, ပှၤအိၣ်လၢတဝီဃၣ်ဃၢၤ ပှၤဟဲမၤစၢၤနီၢ်ဆါပှၤလၢပတဝီဒုး ပကဘၣ်ဟ့ၣ်ဝဲသု, အဝဲသ့ၣ်မ့ၢ်လိၣ်တၢ်မၤစၢၤဒုး. ဖဲန့ၣ်ခါမးဒီး ကၠီကဖူၣ်ဖါတပှဲၤဒီးဖါသ့ၣ်ကြၢ်န့ၣ်တဲဝဲဒၣ် အါလၢ်လၢ်, နသုဃုတၢ်မၤစၢၤမ့ၢ်တဘၣ်န့ၣ်လံ ပသၢဂၤအံၤကတဲာ်ကတီၤဂၤသးထံဆးလံနီၤ လၢပကလဲၤန့ၣ်. ပှၤတၢ်ဃိသတးန့ၣ်ဒီး တဝီသးပှၢ်နၢ်ဟူဝဲကလီၤ တဝီသးပှၢ်တဲ ဂ့ၤလံ, မ့ၢ်ကဲန့ၣ် စးထီၣ်တၢ်တနံၤညါန့ၣ်နီၤ ယကလဲၤဝဲဒၣ်လၢ အဝဲဒၣ်ပှၤတဝီတတိၢ်န့ၣ်, ကတ့ၢ်တၢ်ဝဲဒၣ်သၢသီကျဲညါ, လဲၤသၢသီဟးက့ၤသၢသီ, တၢ်ဃိသတးန့ၣ် ခဲလၢာ်ခဲဆ့န့ၣ် ဘိၣ်ကအိၣ်တနွံအီၤ, တၢ်တနွံအတီၢ်ဝံၤန့ၣ် အဝဲဒၣ်ကမၣ်လီၤဃာ်သု, လဲၤလၢထံကျိပူၤနီတဂၤတဂ့ၤ, တုၤလၢယမ့ၢ်ဟးက့ၤတနံၤမးဒီးလဲၤသုနၢ်ဟူဧါ, မ့ၢ်တဝၢ်သးပှၢ်ပှၢ် ဖဲန့ၣ်ခါန့ၣ်ဒီး ပှၤအၢၣ်လီၤဝဲဒၣ်န့ၣ်နီၤ တၢ်ကတ့ၢ်တၢ်ဃုသီညါအဃိသတးန့ၣ်ဒီး ပှၢ်ဃိသတးန့ၣ် မ့ၢ်တၢ်ဘိး အဝဲတၢ်လၢာ်ဘူၣ်လၢာ်စ့လၢအလၢာ်သ့ၣ်တဖၣ်န့ၣ် ယကထုးထီၣ်ခဲလၢာ်လီၤ. တဝၢ်သးပှၢ်တဲဝဲဒၣ်ဒ်န့ၣ်ဘျီဒီး ပှၤဒီတဝီန့ၣ်သူၣ်မုာ်သးမုာ်ဝဲဒၣ်န့ၣ်နီၤ တဲဝဲဒၣ်လၢပှၤကလဲၤဃုဝဲဒၣ်မိၤဆိလၢထံကျါထံမိၤဆိအဃိသတးန့ၣ်ဒီး ပှၢ်ဝဲသ့ၣ်သးမုာ်ဝဲဒၣ်န့ၣ်လီၤ. တၢ်တနံၤန့ၣ် တဝီသးပှၢ်ဝံၤဒီးထၢၣ်ဖိတဖျၢၣ်ဘျီဒုန့ၣ်ဒီး ပိာ်ထီၣ်ကျဲဘျီဒီးလဲၤဃီၤဝဲဒၣ်တဝီလၢထံမိၤဆိသဲး မိၤဆိသဲးအိၣ်မျိုးစိတဝီတဖျၢၣ်န့ၣ်ပူၤန့ၣ်လီၤနီၤ. ကဲ တၢ်တနံၤန့ၣ် စးထီၣ်ဝဲဒၣ်ဖဲ တဝီသးပှၢ်န့ၣ် လဲၤဃုဝဲဒၣ်ထံမိၤဆိလၢအဃုဝဲဒၣ် ဃုဖီၣ်ဝဲဒၣ်တမၣ်ဖျဲးဖျဲးသ့ၣ်တဖၣ်န့ၣ်ဒီး ဒ်သိးပတဲတ့ၢ်အသိးန့ၣ်နီၤ ပှ့ၤဝဲဒၣ်ဘၣ်လဲၤဝဲဒၣ်သၢနံၤဒီးသၢနၤ ဟးက့ၤန့ၣ်ဘၣ်လဲၤသၢနံၤ ဟးက့ၤအီၤဒီးသၢနံၤဒီးသၢနၤအဃိသတးန့ၣ်ဒီး လဲၤလၢဟးက့ၤမ့ၢ်ပာ်ဖှိၣ်န့ၣ် ကအိၣ်ဝဲဒၣ်ဃုသီကျဲကဲန့ၣ်နီၤ. တၢ်ဃိသတးန့ၣ်ဒီး စးထီၣ်ဝဲဒၣ်ဖဲတဝီသးပှၢ်န့ၣ် လဲၤတလၢအံၤဝဲဒၣ်တဝီတဖျၢၣ်န့ၣ် ဟးထီၣ်ဝဲဒၣ်လၢတဝီတဖျၢၣ်န့ၣ်အချၢဘျီန့ၣ်နီၤ လၢခံတနၤဒီးဘျီန့ၣ်နီၤ တၢ်တနၤန့ၣ် ဝဲဒၣ်ဖါတၢ်ဆူးန့ၣ် ဆ့ၣ်နီၤအိၣ်ဝဲဒၣ်ဖဲ အဟံၣ်မဲာ်ညါအိၣ်ဒီးလီၢ်ဆ့ၣ်နီၤလီၢ်န့ၣ်, တၢ်ဒ်သိးအဟံၣ်မဲာ်ညါအီၤဒ်န့ၣ်နီၤ အိၣ်ဝဲဒၣ်ဒီးပှၤအီၣ်တၢ်လီၢ်ဖဲန့ၣ်တစဲးတမှဲၤအဃိသတးဒီး အဝဲဆ့ၣ်နီၤဝဲဒၣ် တၢ်အစုအီၤဘၣ်ဒိအဃိသတးန့ၣ် ကလဲၤဒိးအီၣ်စၢ်အီၤဒီးလဲၤတသ့လၢၤ, ကလဲၤဃုအီၣ်ညၣ်အီၤဒီးလဲၤဝဲတသ့လၢၤတဘၣ်န့ၣ်လီၤနီၤ. အဃိသတးန့ၣ်ဒီး ပှၢ်လၢခံတနံၤဘျီန့ၣ် လၢခံတၢ်တနၤန့ၣ်မ့ၢ်နီၤ အဝဲဒၣ်တမၣ်မုၣ်နီၢ်လါဖိဝါနီၤ တၢ်လၢ မနိၣ်သၣ်တမၣ်န့ၣ်မ့ၢ်နီၤ, မနိၣ်သၣ်တမၣ်နီၢ်ဖိဝါ တမၣ်နီၢ်လါဖိဝါန့ၣ် ဟဲဝဲဒၣ်လၢအအိၣ်န့ၣ်လီၤ တၢ်တနၤန့ၣ်. ဒ်သိးအဝဲဟဲဝဲဒၣ်ညီနုၢ်လံအဃိသတးန့ၣ်ဒီး ပှၢ်ဟဲဝဲလီၤတဝီနာ်က့နီၤ, ထွံၣ်မီၤနာ်က့ဝဲတပျံၤတၢ်လၢၤဘၣ် တၢ်တနၤန့ၣ်. တၢ်ဃိသတးန့ၣ်ဒီး အဝဲဟဲဒၣ်အပိၢ်စၢ်န့ၣ် အကဘၣ်ဝဲဒၣ်လၢမုၢ်နၤခီ 12 နၣ်ရံၣ်န့ၣ်, ကဘၣ်ဝဲဒၣ်လၢမုၢ်နၤခီ 12 နၣ်ရံၣ်ဘျီန့ၣ်ဒီး ပှၢ်ဟဲတုၤဝဲဒၣ်လၢ အဝဲဖါတၢ်စူၤအဒၢးဘျီဒီး ကိးဝဲဒၣ် ကၠီဖါတၢ်စူၤ, ကၠီဖါတၢ်စူၤ. ဖဲန့ၣ်ခါမးဒီး ဖါတၢ်စူၤထံၣ်အီၤဘျီဒီး လါဖိဝါ နဟဲဒီးလံမၢ်. ဟဲဒီးလံ ကၠီဧၢ မ့ၢ်ဘၣ်တဲတီတီန့ၣ်နီၤ ပှၢ်ကအိၣ်လၢန့ၣ်တဂၤန့ၣ် တၢ်တယုၢ်တညိထီၣ်ယၤတၢ်မးနီၤ. ယၤနာ်က့ ဒ့မုၣ်နီၤ ယမိၣ်သးလဲၤလၢနအိၣ်က့ၤ, တၢ်မုၢ်ခီဒ်န့ၣ်နီၤ ဒီးယစုအီၤဒီးဘၣ်ဒိအလီၢ်ဒီး ဘၣ်ဒိနးအဃိသတးန့ၣ်ဒီး အဝဲ ကၢ်ဂ့ၤလၢတဘၣ်အထူၣ်ဘၣ်, မိၣ်သးလဲၤလၢနအိၣ်နာ်က့ လဲၤဝၢ်ချံစုတခီဒီး ဝၢ်တလီၢ်လီၢ်ကတုၤယၤ, တၢ်ဃိသတးန့ၣ်ဒီး မၤတဘၣ်ဝဲဒၣ်ဘၣ်န့ၣ်, ဒီးနဟဲလၢကအိၣ်အံၤဒီးတၢ်ဘျုးဒိၣ်မးလီၤ, ဒီးနဟဲလၢကအိၣ်အံၤ တၢ်ဂ့ၢ်အိၣ်တမံၤမံၤဧါ လါဖိဝါ. ကၠီ တၢ်ဂ့ၢ်တအိၣ်နီတမံၤဘၣ်, မ့ၢ်ဘၣ်တဲတီတီန့ၣ် ယမ့ၢ်တထံၣ်ဘၣ်နၤဘၣ်န့ၣ် ယအိၣ်တမုာ်ဘၣ်, တၢ်ဃိသတးန့ၣ်ဒီး ယဟဲလၢနအိၣ်လီၤ. ဒီးဒ့မုၣ်ဒီး ဘၣ်လဲၣ် နဟဲဒီးတၢ်အံၤနတပျံၤတၢ်ယၤ, ဘၣ်ဃုဝဲမ့ၢ်ထံၣ်ဘၣ်ဖုးနၤတဂၤဂၤဒီး နကမၤကလဲၣ်. အဝဲကတဲဒၣ်လၢပိၢ်စၢ်န့ၣ် ပှၤအဲၣ်ဒိးထံၣ်ဝဲဒၣ်ဖါတၢ်စူၤန့ၣ်တကဲလၢၤဘၣ်, တၢ်ဃိသတးန့ၣ်ဒီး ဟဲဝဲဒၣ်န့ၣ်လီၤ. ဟဲတုၤဘျီန့ၣ်ဒီး ဖါတၢ်စူၤန့ၣ်တဲအီၤ ဒ့မုၣ်ဧၢနီၤ, ယမၢလီၤဃာ်နၤဝံၤလံ, အဃိသတးန့ၣ်ဒီး နတဘၣ်မၤသံအါထီၣ်ပှၤကညီလၢၤတဂ့ၤ, ယတဲနၤဝံၤလံ, ခဲခါအံၤဒုနီၤ တဝီသးပှၢ်သ့ၣ်ပနၢ်န့ၣ်ဒီး ဟးဃုဝဲဒၣ်မိၤဆိလံ, မိၤဆိလၢထံမိၤဆိမ့ၢ်နီၤ, ထံမိၤဆိ, တၢ်ဆၢကတီၢ်ခါအံၤဒီး မိၤဆိအိၣ်ဝဲဒၣ်မ့ၢ်မ့ၢ်, မိၤဆိလၢထံကျါတကပၤအီၤဒီးအိၣ်အံၤ, လၢခိခိၣ်တကပၤအီၤဒီးအိၣ်အဃိသတးန့ၣ်, ဃုဃုမိၤဆိသ့ၣ်တဖၣ်န့ၣ် ဟဲမ့ၢ်တုၤန့ၣ် ဘၣ်သ့ၣ်သ့ၣ်န့ၣ် ကဟးဖီၣ်န့ၢ်နၤလီၤ. ဖီၣ်နၤမ့ၢ်တန့ၢ်ဒီး ကမၤသံနၤနီတစဲးဒံး, တၢ်ဃိသတးဒီး မၤသံအါထီၣ်ပှၤကညီလၢၤတဂ့ၤ, တသ့ဖဲအသ့န့ၣ် ဟးပူၤဖျဲးဝဲဒၣ်ပှၤကညီဖိ, အမ့ၢ်လဲၤဘူးလၢနတၢ်လီၢ်သ့ၣ်မနုၤန့ၣ် မၤအၢမၤသီတဂ့ၤ, လဲၤပူၤဖျဲးက့ၤအီၤဆူၣ်န့ၣ်, ယကကနၣ်နကလုၢ်ယၤ ကၠီဖါတၢ်စူၤ. တၢ်ဃိသတးန့ၣ်ဒီး ယဟဲလၢနအိၣ်ဒီး ယဟဲစးပရၢစၢ်ကွၢ်မး, မ့ၢ်နစုန့ၣ် အဝဲဒၣ်အကိၢ်ညၣ်လီၤတကဲးကဲးဧါ, မ့ၢ်အနးထီၣ်ဧါ ကဲးကဲးန့ၣ်မး. ဖဲန့ၣ်ခါမးဒီး ဖါတၢ်စူၤတဲအီၤ, ဒ့မုၣ်, ယစုဒုတဘၣ်တၢ်နီတမံၤလၢၤဘၣ်, အဃိသတးန့ၣ်ဒီး တၢ်ဘျုးဒိၣ်မးလီၤလၢနဘၣ်ကိၢ်တၢ်လၢကၠီဂီၢ်န့ၣ်, အဃိသတးန့ၣ် ကဲ က့ၤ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 ဂ့ၤ, နဟူအခုပှၤတဝီဖိမ့ၢ်ထံၣ်ဘၣ်ဖုးနၤတဂၤဂၤဒီး အဝဲကလူးဆိကမိၣ်တမှံကၠီၤကျိၤတၢ်ဒီး, ဒ်သိးပတဝီဖျၢၣ်န့ၣ် ခဲခါအံၤန့ၣ်နီၤ လၢနဃိန့ၣ် လၢနတမၣ်တမၣ်လၢနအဃိန့ၣ်မး, ပဘၣ်ပျံၤတၢ်ဒီတဝီလီၤ. တၢ်ဃိသတးန့ၣ်ဒီးက့ၤ နမ့ၢ်က့ၤဒီးက့ၤလၢဘၢဘၢ, မ့ၢ်ဟဲလၢခံဒီးဟဲလၢဘၢဘၢယါနီၤ. ဖဲန့ၣ်ခါမးဒီး ပှၢ်လါဖိဝါန့ၣ်နီၤ တမၣ်မုၣ်နီၢ်လါဖိဝါန့ၣ်တဲအီၤ, ကၠီဖါတၢ်စူၤ, ယအဲၣ်ဒိးတဲနၤတၢ်တမံၤမး. တဲမး ဒ့မုၣ်ဘၣ်မနုၤလီၤ. ကဟုကယာ်လီၤနတၢ်အိၣ်ဆူၣ်အိၣ်ချ့နီၤ. တဘၣ်ကိၢ်ဘၣ်, ကဟုကယာ်တလါထးလံ တဘၣ်ကိၢ်ဘၣ်နဟူဧါ. မ့ၢ်ဘျီန့ၣ် ပာ်တၢ်အဲၣ်တီတဂ့ၤနီၤ. ဟ့ ဒီးပာ်တၢ်အဲၣ်တီတဂ့ၤဘၣ်လီၤ. ယမ့ၢ်တဲနၤပာ်တၢ်အဲၣ်တီတဂ့ၤန့ၣ် ပာ်တၢ်အဲၣ်တီတဂ့ၤ. လါဖိဝါ, တမၣ်မုၣ်နီၢ်လါဖိဝါန့ၣ်တဲအီၤကဲန့ၣ်ဘျီဒုဒီး, ဘျီဒုန့ၣ် ဖဲန့ၣ်ခါန့ၣ် ဖါတၢ်စူၤတဲဝဲဒၣ်, မ့ၢ်ဘၣ်တဲတီတီန့ၣ်နီၤ, ယမိၣ်သးပာ်တၢ်အဲၣ်, တၢ်မၤအီၤဒုခဲခါအံၤ, ယကတဲပၠးအီၤန့ၣ်တဲတဘူၣ်ဒံးဘၣ်. ယတဲနၤဝံၤလံ ဖဲန့ၣ်ခါန့ၣ်နီၤ တမၣ်မုၣ်နီၢ်လါဖိဝါန့ၣ်တဲအီၤ, နပာ်မ့ၢ်ဘုၣ်ပာ်ထံၣ်နၤဝဲ ယကအ့ၣ်နၤ, ဘျီန့ၣ် ယကယုၢ်လီၤနၤလၢယဖုဖၢလီၤ ယတခါလီၤနၤနီတဘျီလၢၤဘၣ်, တပှၢ်တၢၢ်, တပှၢ်တၢၢ်လီၤ တဲလံနၤတမံၤဘၣ်, မ့ၢ်ကဲန့ၣ် ယတပာ်တၢ်အဲၣ်ဘၣ် မ့ၢ်ကဲန့ၣ် ယကကဟုကယာ်တၢ်အိၣ်ဆူၣ်အိၣ်ချ့ဒၣ်ဝဲ, တၢ်ဘျုးဒိၣ်မးလီၤနီၤ လၢနကိၢ်တၢ်လၢယဂီၢ်န့ၣ်, ဖဲန့ၣ်ခါန့ၣ်မးဒီး တမၣ်မုၢ်နီၢ်လါဖိဝဲန့ၣ်တဲဝဲ ကဲ မ့ၢ်ကဲကၠီဖါတၢ်စူၤ ယကက့ၤလီၤနီၤ, ဒ်သိးယမၢလီၤနၤအံၤနီၤ ကဟုကယာ်နတၢ်အိၣ်ဆူၣ်အိၣ်ချ့, ပာ်တၢ်အဲၣ်မုၣ်နီတဂၤတဂ့ၤနီၤ နမ့ၢ်ပာ်တၢ်အဲၣ်တီမုၣ်ဒ်နဒွးဘၣ်, ဖဲန့ၣ်ခါန့ၣ်မးဒီး ပှၢ် တမၣ်မုၢ်နီၢ်လါဖိဝဲန့ၣ်နီၤ ထွဲထီၣ်ခီၣ်ကက့ၤလီၤဒီး ဖါတၢ်စူၤန့ၣ်ကိးဝဲဒၣ်အီၤ, လါဖိဝါ, လါဖိဝါ, ဖဲန့ၣ်ခါမးဒီး လါဖိဝါန့ၣ်ဃၣ်လီၤလီၢ်ခံလီၤဒီး အဘၣ်လီၤ, အိၣ်ခိး ယမိၣ်သးတဲနၤတၢ်တမံၤယဲၢ်, အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ဖါတၢ်စူၤန့ၣ်လဲၤဝဲဒၣ်လၢအအိၣ်န့ၣ်, ဖါတၢ်စူၤန့ၣ်လဲၤလၢအအိၣ်ဘျီဒီး နမိၣ်သးတဲယၤမနုၤဒုလီၤ ယဘၣ်သးတဲနၤတၢ်အိၣ်ဝဲ တၢ်မၤဟီယတဲတဘူၣ်ဝဲ ယမဲာ်စးဒိၣ်မး မ့ၢ်ကဲဘံၣ်နမဲာ်, ဖဲန့ၣ်ခါမးဒီး ဖဲန့ၣ်ခါန့ၣ်မးဒီး တမၣ်မုၣ်န့ၣ်နီၤ တမၣ်မုၣ်နီၢ်လါဖိဝါန့ၣ် ဘံၣ်လီၤဝဲဒၣ်အမဲာ်ဆွံ, ဖဲအဘံၣ်လီၤဝဲဒၣ်အမဲာ်ဆွံ ဘျီဒုန့ၣ်ဒီး ဖါတၢ်စူၤန့ၣ်နၢမူဝဲဒၣ်အီၤစွါကလၤဝဲဒၣ်န့ၣ်လီၤနီၤ, ဖဲန့ၣ်ခါဘျီဒီး ပှၢ်တမၣ်မုၣ်နီၢ်လါဖိဝါန့ၣ် အဝဲမဲာ်စးဘျီဒီး က့ၤစံၣ်ဝဲဒၣ်န့ၣ်နီၤ က့ၤစံၣ်တီကျဲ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 , တၢ်တဲတၢ်ဖိစၢ်န့ၣ် တဝီသးပှၢ်န့ၣ် လဲၤဒၣ်န့ၣ် ဘိးလီၤလၢ ဘၣ်လဲၤဟးက့ၤလံမးနီၤ, တၢ်ဒ်သိးအဝဲဟးက့ၤလၢ ဂီၤခီမုၢ်ဟါမးတုၤလီၤလၢတဝီဧိၤလၢ ဖဲမုၢ်နၤခီ12 နၣ်ရံၣ် ဖဲအဝဲလါဖိဝါဟဲထံၣ်လိာ်သးဒီး ဖါတၢ်စူၤအခါန့ၣ် ဘၣ်န့ၣ်အတီၤပိာ်ယလီၤ, ဖဲတမၣ်မုၣ်နီၢ်လါဖိဝါက့ၤစံၣ်အခါန့ၣ်နီၤ ဘၣ်တိၢ်နီၣ်ဝဲဒၣ်ဒီးတဝီသးပှၢ်ဒီးထံမိၤဆိလၢ အဝဲဒၣ်တဝီသးပှၢ်လဲၤဃုန့ၢ်အီၤန့ၣ် ဒီပျဲၢ်ဒီသရၣ်ခံဂၤယ့ၢ်လီၤ. ဖဲအဝဲက့ၤစံၣ်ဘျီဒီး ဘၣ်တိၢ်နီၣ်ဝဲဒၣ်ဒီးတဝီသးပှၢ်ဒီးတၢ်ဘၣ်လၢတဝီသးပှၢ်ဝဲဟးက့ၤ အဝဲအီၤဒီးက့ၤစံၣ်ဒီးတိၢ်နီၣ်လိာ်သးလၢကျဲန့ၣ်နီၤ, တိၢ်နီၣ်လိာ်သးလၢကျဲဘျီဒီး တဝီသးပှၢ်ကွၢ်ဝဲဒၣ် တၢ်ပိာ်မုၣ်တဂၤဒီး ယတထံၣ်ဘၣ်နီတဘျီလဲၣ်, အလိၤအီၤဒီးဘၣ်ကၠီၣ်ဘၣ်သ့ပၠး နကွၢ်စါဒံး, ဒီးယတဝီပှ့ၤပှၤပိာ်မုၣ်ဒိၣ်ထီၣ် ပှၤဖိသၣ်မုၣ်ဒိၣ်ထီၣ် ယသ့ၣ်ညါကိးဂၤဒဲးဒီးတၢ်မုၣ်ဧါ ယတထံၣ်ဘၣ်အီၤနီတဘျီဒီး, ဖဲန့ၣ်ခါန့ၣ်မးဒီး တဝီသးပှၢ်နီၣ်လီၤက့ၤသးဘျီဒီး ကိးပတုာ်ဝဲဒၣ်နီၢ်လါဖိဝါန့ၣ်, ဟဲ, ဖိဒိၣ်မုၣ်, ဖိဒိၣ်မုၣ် အိၣ်ခိး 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 မ့ၢ်ဘၣ်တဲတတီ ဖါတံၢ်ရ့ဖါတံၢ်ကဲဝဲဒၣ် တဝီသးပှၢ်ဖဲဒီတဂၤညါမး, အဃိသတးန့ၣ်ဒီးအံၤ လၢတၢ်ဟးက့ၤပၠးဖါတံၢ်ခံခံဂၤန့ၣ် ကဲဝဲဒၣ် ဝဲဒၣ်ထံမိၤဆိ, ဘၣ်ဃးလၢထံကျါတကပၤန့ၣ်မိၤဆိ မံၤဒိၣ်သၣ်ဒိၣ်, တၢ်ဃိသတးန့ၣ်ဒီး နဲဒၣ်န့ၣ် လၢမုၢ်ဟါတၢ်ခံးဒီး မ့ၢ်နကဲမတၤတဂၤဒ်မတၤတဂၤဖိလီၤ နကလဲၤနကက့ၤဖဲလဲၣ်, ဒီးဖါတံၢ်တထံၣ်ဘၣ်နၤနီတဘျီဒီး ဖဲတဝီတဖျၢၣ်အပူၤအံၤ, ဖဲန့ၣ်ခါန့ၣ် နီၢ်လါဖိဝါဆိကမိၣ်ဝဲဒၣ်ဒီး တဘျီညါဒီး ယၤဒုးတၢ်ကီတၢ်ခဲတုၤအိၣ်ယၤလံမုၢ်, ကွၢ်စူၣ်ဝဲဒၣ်လၢထံကျိတခီခီ အဘၣ်က့ၤဝဲဒၣ်ယံၤဒံး, တၢ်ဃိသတးန့ၣ်ဒီး အဝဲဆိကမိၣ်ဝဲဒၣ်လၢအသးအိၣ်န့ၣ်မးနီၤ တမၣ်မုၣ်နီၢ်လါဖိဝါန့ၣ် ဆိကမိၣ်ဝဲဒၣ် ယမ့ၢ်စံၣ်ဒုးတပူၤဘၣ်နီၤ တၢ်အံၤဒုး ယဘၣ်က့ၤစံၣ်ဒၣ်လၢထံကျိန့ၣ်ဖးယံၤညါဒံး, အဃိသတးန့ၣ် ယကဘၣ်တဲယကလဲၣ်နီၤ ဖဲအဝဲဆိကမိၣ်ဒၣ်အခါန့ၣ်နီၤ, ထံမိၤဆိ ထံမိၤဆိဖဲအိၣ်ဒီးတဝီသးပှၢ်ဟးက့ၤကိးဝဲခံဂၤလၢ အဝဲကဲအခိၣ်လၢကတၢၢ်တဂၤလၢ အသရၣ်တဂၤန့ၣ်, အသရၣ်တဂၤန့ၣ် မ့ၢ်ဝဲဒၣ်လၢဖါတံၢ်ထးလူန့ၣ်လီၤနီၤ, တၢ်လၢဖါတံၢ်ထးလူဒီးအမံၤန့ၣ်လဲၣ်လီၤ, အီၤန့ၣ် အဝဲမ့ၢ်ဟးဃုဖီၣ်တမၣ်န့ၣ်နီၤ အဝဲဟးကၠီၤဝဲဒၣ်ထးလူတဘိလီၤ. မ့ၢ်ထးလူန့ၣ်သုသ့ၣ်ညါယၤသ့ၣ်ညါဘၣ်နီၤ ထးလူတဘိန့ၣ်နီၤ မၤဝဲဒၣ်ထးတဘိန့ၣ်ဒုး ကဘၣ်ဝဲဒၣ်တကဲးဖိယဲ, အမၤဝဲဒၣ်လၢအတက့ၤကနးလီၤ. တၢ်ဃိသတးန့ၣ် အဝဲမ့ၢ်ဟးဖီၣ်တၢ်ဖိတၢ်လံၤလၢထံကျါလၢအအၢတမံၤတမံၤန့ၣ် အဝဲသိဝဲဒၣ်အထးလူတဘိန့ၣ် အဃိသတးန့ၣ်ဒီး ပှၤကိးန့ၢ်ဝဲဒၣ်အမံၤလၢဖါတံၢ်ထးလူန့ၣ်လီၤနီၤ. မ့မ့ၢ်လၢအပျဲၢ်ဖဲအဟဲပၠးအခံတဂၤန့ၣ် အမံၤဝဲဒၣ်လၢဖိထူနီၤ. တၢ်ဃိသတးန့ၣ်ဒီး တဝီသးပှၢ်တဲပၠးအီၤအံၤ တၢ်တဂၤအံၤန့ၣ်နီၤ အဝဲဒၣ်ထံမိၤဆိ ဘၣ်ဃးလၢထံကျါတၢ်ဖိတၢ်လံၤန့ၣ် အဝဲဖီၣ်ဝဲန့ၣ် တပူၤ အဝဲတတူၢ်ဖျဲးနီတဘျီဘျီဘၣ် အါတက့ၢ်ကဲထီၣ်လီၤ. လၢတဂၤန့ၣ်အပျဲၢ် ဖါတံၢ်ထးလူဒီးအပျဲၢ်ဖိထူနီၤ. တၢ်ဃိသတးန့ၣ်လၢနၤန့ၣ်နီၤ ဖါတံၢ်တထံၣ်ဘၣ်နၤနီတဘျီဘၣ် မ့ၢ်နကဲမတၤတဂၤဒ်မတၤတဂၤဖိ မုၢ်ဟါတၢ်ခံး မ့ၢ်နကလဲၤနကက့ၤဖဲလဲၣ်နီၤ. ပှၢ်ဖဲဝဲတမၣ်မုၣ်နီၢ်လါဖိဝါဆိကမိၣ်ဒၣ်အခါန့ၣ် ဖဲန့ၣ်ခါန့ၣ်နီၤ အဝဲဒၣ်ထံမိၤဆိ ဖါတံၢ်ထးလူန့ၣ်တဲဝဲဒၣ် တဝီသးပှၢ်ဧၢနီၤ ကဘၣ်မ့ၢ်ဝဲဒၣ်ပှၤတၢ်လဲၤတၢ်က့ၤအိၣ်တဂၤသၢ အကစၢ်တဂ့ၤ အလဲၤဒၣ်ဝဲလၢအကစၢ်ကျိာ် အက့ၤဒၣ်ဝဲလၢအကစၢ်ကျိာ်န့ၣ် ဖဲန့ၣ်ခါမးဒီး နီၢ်လါဖိဝါန့ၣ် အသးခုလီၤက့ၤဝဲဒၣ်န့ၣ်လီၤနီၤ. မ့တမ့ၢ်ဘၣ်န့ၣ် အသးပူၤန့ၣ်ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤလီၤ. တၢ်ဝဲကဘၣ်တဲဝဲယကလဲၣ် ကဘၣ်လံၣ်ဝဲယလဲၣ် လံၣ်ဝဲတဘၣ်အံၤဒီး ဖဲအဝဲဒၣ်ထံမိၤဆိဖါတံၢ်ထးလူန့ၣ်တဲအီၤလၢ အိၣ်ဒီးတၢ်လဲၤတၢ်က့ၤဒီးပှၤလဲၤတၢ်မး တဘၣ်နီတမံၤဘၣ်အဃိသတးန့ၣ်ဒီး တဝီသးပှၢ်န့ၣ် တဲတဲယုာ်တဲအါထီၣ်ဘၣ်ဘျီဒီး တဝီသးပှၢ်ထွဲအီၤအခိၣ်လိၤကဒါလၢအဒၢးန့ၣ်နီၤ. ဖဲန့ၣ်ခါန့ၣ်ဒီး အဝဲဒၣ်မိၤဆိတံၢ်ထးလူဒီးအပျဲၢ်ဖိထူဒီးပၠးထီၣ်အခံဒီးက့ၤဝဲဒၣ်လၢတဝီသးပှၢ်အဒၢးန့ၣ် မ့မ့ၢ်လၢတမၣ်မုၣ်နီၢ်လါဖိဝါဒီး ပှၢ်ဖူလဲၤလီၤဒီးအသးနါပှၢ်န့ၣ် ပပပကိးညါတကဲး မ့တမ့ၢ်လၢ ဖါတံၢ်တဂၤအံၤအဃိဘၣ်ဒီး ယၤဒုးယဘျးလံ တၢ်ဃိသတးန့ၣ် လံၣ်ဒီးလံၣ်အတသ့ဘၣ်. အဃိသတးန့ၣ်ဒီး အဝဲက့ၤစံၣ်ဃီၤဝဲဒၣ်လၢထံကျိနံၤန့ၣ်နီၤ က့ၤစံၣ်တုၤလၢထံကျိနံၤဘျီဒီး အဝဲခီလီၤထံခီလီၤထံတုၤလၢအယီၢ်ဒ့ဘျီဒီး အဝဲထိၣ်လီၤကဲထီၣ်က့ၤအသးလၢတမၣ်တဘိဘျီဒီး က့ၤကူဂီၤထံလၢအဝဲအိၣ်အလီၢ်န့ၣ်လီၤ. ဖဲန့ၣ်ဘျီဒီးတၢ်တဟါန့ၣ်နီၤ ဝဲဒၣ်တဝီသးပှၢ်ဒီးဖါတံၢ်ထးလူဒီးအပျဲၢ်အဖိထူ သၢဂၤန့ၣ်နီၤ ပှၢ်ဆ့ၣ်နီၤအီၣ်မ့ၤအီထံဝံၤမုာ်ဘျီဒီး ပှၢ် ဖါတံၢ်ထးလူတဲဝဲဒၣ်တဝီသးပှၢ်န့ၣ် ခဲမုၢ်ဆ့ၣ်မးန့ၣ်မး ယကတဲပၠးနၤတၢ်ဂ့ၢ်ဝဲအံၤ ဘၣ်ဃးဒီးတၢ်ပိာ်မုၣ်ဖဲပထံၣ်အီၤမနၤတဂၤန့ၣ်အဂ့ၢ်န့ၣ်, ဒီးနမ့ၢ်တဲဒီးတဲယၤ တၢ်ဃါန့ၣ် အဃိသတးန့ၣ်ဒီး ခဲခါအံၤ ပဟးက့ၤအီၤဒီး မုၢ်နၤအီၤဒီး ဆ့ၣ်လိၣ်ခါလိၣ်လံနီၤ မုၢ်နၤဒိၣ်တလၢလံအဃိသတးန့ၣ်ဒီး ပကမံဧါနီၤ လၢဂီၤမးပကတဲသကိးတၢ်ဂ့ၢ်တဖၣ်န့ၣ်, တၢ်အဃိသတးန့ၣ်ဒီး ပှၢ်တံၢ်ထးလူတဝီသးပှၢ်ဒီးအပျဲၢ်ဖိထူအီၣ်မ့ၤအီထံဘျီဒီး မံတဂၤလၢလီၢ်တဂၤလၢလီၢ်န့ၣ်နီၤ. တုၤလၢမုၢ်ဝါထီၣ်ဘျီန့ၣ်နီၤ ဖါတံၢ်ထးလူ တဝီသးပှၢ် ဒီးအပျဲၢ်ဖိထူသၢဂၤန့ၣ် ဆ့ၣ်နီၤအီၣ်မ့ၤအီထံဝံၤကဒီးဘျီဒုဒီး အီထံချီဘျီဒီး ဆ့ၣ်နီၤတဲသကိးဒၣ်ဝဲဒၣ်န့ၣ်နီၤ. ဖါတံၢ်ထးလူစံးဝဲဒၣ် တဝီသးပှၢ်, မနၤဂၤတၢ်ပိာ်မုၣ်ဖိသၣ်ဖိတဂၤန့ၣ်နီၤ ဖိဒိၣ်မုၣ်ဖိတဂၤန့ၣ် နထံၣ်အီၤန့ၣ် နမ့ၢ်နပာ်သးဒ်လဲၣ်. ယပာ်သးဒ်လဲၣ်ဒုး ယတသ့ၣ်ညါဘၣ် ဒ်သိးယစံးအီၤမနၤအသိးန့ၣ်လီၤ. အဃိသတးန့ၣ်ဒီး ခဲခါအံၤန့ၣ် ဒ်သိးနကသ့ၣ်ညါန့ၣ် ပကတဲပၠးနၤမး ယကစးဆိကဒါလၢယပျဲၢ်ဖိထူအီၤ, ဖိထူ, ဘၣ်လီၤသရၣ်, အဃိသတးန့ၣ်ဒီး နထံၣ်မနၤဂၤ တၢ်ပိာ်မုၣ်တဂၤန့ၣ် မ့ၢ်အမဲာ်သၣ်သဲး အက့ၢ်အဂီၤသဲး အမဲာ်သၣ်န့ၣ် မ့ၢ်အဝံၣ်သိအဆၢ မ့ၢ်အနံၤကမှံ အက့ၢ်အဂီၤန့ၣ် မၤသးဒ်လဲၣ်. အါ သရၣ်, တဲနၤဘူၣ်ဝဲလဲၣ်, တဲတဘူၣ်ဘၣ်ဆိ, တဲစ့စ့န့ၣ် တဲလၢနထံၣ်အသိးန့ၣ်တဲ, ဘၣ်မနုၤအဃိလဲၣ်နီၤ, နဲနဟဲကဲန့ၢ်ယပျဲၢ်ဖးယံာ်လံ, ယတသံကွၢ်နၤတၢ်ယဲၢ်နီတဘျီဘၣ်, ဘၣ်မနုၤအဃိလဲၣ် ခဲခါအံၤန့ၣ် ယထံၣ်တၢ်လီၤဆီအဃိသတးန့ၣ် ယသံကွၢ်နၤတၢ်သ့ၣ်တဖၣ်အံၤလီၤ. ဖဲန့ၣ်ခါမးဒီး အပျဲၢ်ဖိထူတဲအီၤ သရၣ်, ယမ့ၢ်တဲနၤတီတီန့ၣ် နံၤဘၣ်ယၤတဂ့ၤနီၤ, ယတနံၤဘၣ်နၤဘၣ်, တဲအီၤ တဲလၢနတၢ်ထံၣ်အသိးန့ၣ်, တၢ်ဘၣ်မနုၤအဃိလဲၣ် နဟဲကဲန့ၢ်ယပျဲၢ်ဖးယံာ်လံ ယမိၣ်သးစါကွၢ်နၤတစဲးတမှဲၤအံၤမး. ယကတဲပၠးနၤလီၤသရၣ်, မ့ၢ်ဘၣ်တဲတီတီန့ၣ် တၢ်ပိာ်မုၣ်ဖဲပဟးက့ၤမနၤကပထံၣ်တဂၤန့ၣ် ပၢ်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 ဖး, သရၣ်ဧၢ, ဒိၣ်တၢ်ဂ့ၤပသီထုးန့ၣ် လီၤအဲၣ်လီၤကွံလီၤအ့ၣ်ထုးပၠးန့ၣ် ပၢ်ပၢ်ပၢ်တဲလၢတဂ့ၤ, ဂ့ၤမးန့ၣ် ဂ့ၤလၢတဲတသ့လၢၤဘၣ်, မ့ၢ်ဘၣ်တဲတီမုၢ်ယဲၢ်ဖဲမးဂ့ၤတနၢၤအီၤဘၣ်. အလလ မ့ၢ်နထံၣ်ဘၣ်မုၢ်ယဲၢ်ဖဲဘျီဘျီယၤ, အီ ထံၣ်ဘၣ်နီတဘျီဝဲလဲၣ်ရၣ်, တၢ်မုၢ်ခီဒုးပနၢ်ဟူလၢပှၤတဲဝဲဒၣ် ပှၤမၤလၢထါမၤအိၣ်ဒံး, မုၢ်ယဲၢ်ဖဲမၤဃံမၤတနၢၤအီၤ တၢ်ခါန့ၣ်မး, ထီၣ်ဃိသးန့ၣ် ဆိကမိၣ်ဒုးမုၢ်ယဲၢ်ဖဲဒုးကဘၣ်ဂ့ၤဒိၣ်န့ၢ်တၢ်အံၤဒံး, တၢ်အဃိသတးန့ၣ် ဘၣ်ဆၣ်န့ၣ်နီၤ ဖဲမုၢ်နၤခီယထံၣ်ပှၤတဂၤဒုး အဝဲဂ့ၤဒိၣ်န့ၢ်မုၢ်ယဲၢ်ဖဲဒံး မ့ၢ်ကဲန့ၣ် ဖါတံၢ်ထးလူစံးကဒီးအပျဲၢ်ဖိထူ, မ့ၢ်ကဲန့ၣ် နကွၢ်လၢအမဲာ်သၣ်ချံန့ၣ်မး မ့ၢ်အမဲာ်သၣ်ချံန့ၣ်အမၤသးဒ်လဲၣ်. အပှၤသရၣ်မ့ၢ်ဘၣ်တဲတီတီဒုနီၤ အမဲာ်သၣ်ဒီးအက့ၢ်အဂီၤဂ့ၤန့ၣ် ကိးညါဒံး, ပှၤနစံးယၤလၢအမဲာ်သၣ်ချံခါဒုး ယတူၢ်တဘ့ၣ်ဘၣ်ရၣ်, ဒီးဘၣ်လီၤနတူၢ်တဘ့ၣ်, ဟ့ၣ်ဟ့ၣ် သရၣ်ဧၢ ပှၤမဲာ်သၣ်ချံနီၤ ကရံၣ်ကရံၣ်ဖိ ဒ်သိးပယီၤဖိတဲဝဲဒၣ် ဆွေသမီးမြတ်နိုး န့ၣ် အံၤတၢ်ပိာ်မုၣ်တဂၤအံၤလီၤ. အမဲာ်သၣ်န့ၣ်မ့ၢ်ဘၣ်တဲတီန့ၣ် အပှဲၤဒီးအဝဲဒၣ် တၢ်ကမှံကမွါ တၢ်မဲာ်ဖ့နါဆၢမနုၤလၢ ပှၤကညီကိးဝဲဒၣ် မနုၤဒုးမဲာ်အ့ၣ်နါဆၢ မဲာ်အ့ၣ်ကျဲသၢယၤ ကိးကိးတဘၣ်လၢၤယံၤဘၣ်. ကကဲန့ၣ်ယံၤလီၤသရၣ်, နတၢ်ထံၣ်န့ၣ်ကမၣ်လံ, ဖိထူဧၢ နတၢ်ထံၣ်န့ၣ်ကမၣ်လံ, ဘၣ်မနုၤအဃိလဲၣ် နမၤတၢ်မၤလၢယၤအံၤနီၤ နဖီၣ်တမၣ်ဖဲလဲၣ် နလဲၤဖီၣ်တၢ်အၢတၢ်သီဖဲလဲၣ်န့ၣ် နပျးယခံဖးယံာ်လံ, ဘၣ်ဆၣ်န့ၣ် တၢ်တထံၣ်ဒုးယတဲနၤလၢနတၢ်ကမၣ်သ့, ဟၢ ဘၣ်လီၤသရၣ်, ဒ်သိးနကရၣ်န့ၣ် ဖဲန့ၣ်ခါန့ၣ်နီၤ ဖဲတဝီအဝဲဒၣ် ဖါတံၢ်ထးလူဒီးအပျဲၢ်ဖိထူတဲသကိးတၢ်ခါန့ၣ် တဝီသးပှၢ်ဒုးဝၤလီၤခိၣ်ကြဲးကြဲး, ဖဲန့ၣ်ခါန့ၣ် အဝဲသီၣ်ထီၣ်ဝဲဒၣ်, ဝ့ၢ် သုဒီပျဲၢ်ဒီသရၣ်ခံဂၤ သုတဲမနုၤဒုးလၢယဒွးတဘၣ်လဲၣ်. နဒွးတဘၣ်ဘၣ်န့ၣ် ခါအံၤနကသ့ၣ်ညါအဂ့ၢ်လီၤ ယကတဲပျးနၤ, ဖဲမနၤဂၢၢ်နီၤ ပထံၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ် အကဲဝဲဒၣ်တမ့ၢ်ပှၤကညီဘၣ်. ဟ့ တမ့ၢ်ပှၤကညီဒီး အကဲဖိလိာ် ကဲတၢ်ဝံတၢ်နါ အကဲအိၣ်တစီၤ ကဲမနုၤဒုးလီၤ, တၢ်ယိာ်ဧါ, တမ့ၢ်က့ဘၣ်. ဒီးအကဲမနုၤဒုးလီၤမ့ၢ်ကဲ, ဖဲန့ၣ်ခါန့ၣ် တဝီသးပှၢ်တဲ အကဲဒီးမနုၤဒုးလီၤ, ဖဲန့ၣ်ခါဒီးအဝဲဖိထူအီၤဒီးတဲ အကဲမနုၤဒုးလီၤ, အကဲဝဲဒၣ်တမၣ်ဖဲ အဟဲမၤအၢမၤသီတၢ်လၢသုတဝီတဘိအံၤလီၤ. ဟ့ ဒီးတမၣ်ဒီး ယလီၤ အကဲလီၤလၢပှၤကညီယလီၤ. မ့ၢ်ဘၣ်တဲတီတီသ့နီၤ ဝဲဒၣ်တမၣ်တကလုာ်အံၤနီၤ ပှၤကိးဝဲဒၣ်လၢပာ်လံၣ်ကျိာ်န့ၣ် ဒ်သိး မနိၣ်သၣ်တမၣ်မး မနိၣ်သၣ်တမၣ်, ပှၤဒ်သိးယတဲလၢဖးဝါနီၤ တၢ်လၢမနိၣ်သၣ်တမၣ်န့ၣ်ဒုး အခီပညီဒ်လဲၣ် ယတသ့ၣ်ညါယံၤဘၣ်. တၢ်မုၢ်ဟီဒုးနီၤ ယသ့ၣ်ညါလၢအကဲဝဲဒၣ်တမၣ်တကလုာ်လၢအလိၣ်ကဲထီၣ်သးလၢပှၤကညီသ့, မၤတကးဒံးဘၣ်နီၤ ဒ်သိးအဝဲလၢညါကနီၣ်ဆံးခါ ယကွၢ်ဘၣ် ယိၤကါအိၣ်တကါအံၤနီၤ ဝဲဒၣ်တမၣ်ဒီးပှၤကညီ လဲၤဃုာ်က့ၤဃုာ်လၢထံလာ်အီၣ်ဃုာ် မံဃုာ်မးသ့ဒံး မ့ၢ်ဘၣ်တဲတီ ဒ်သိးကၠီလီၤအဲၣ်စံးဒီး ဖဲကံလိာ်သးမးသ့ဒံး. အဃိသတးန့ၣ်ဒီး ယတဲတၢ်တခါန့ၣ် ဘၣ်ဒီးအကလဲၤတၢ်ပိၢ်စၢ်နီၤ တၢ်မၤဒုးတမ့ၢ်ယိၤကါဘၣ် ယတဲတၢ်ခါယၤဒုး တၢ်တဲမုာ်နၢ်နီၢ်ကီၢ်ကီၢ်လီၤ. တၢ်ဃိသတးန့ၣ်ဒီး တဝီသးပှၢ်တဲဝဲ ဒီးတမၣ်ဒီးအလိၣ်ကဲထီၣ်သးလၢပှၤကညီ, ဒ်သိးယတဲနၤအသိးန့ၣ်နီၤ ဖါတံၢ်ထးလူတဲဝဲဒၣ် တၢ်လၢမနိၣ်သၣ်တမၣ်တကလုာ်န့ၣ်နီၤ အဝဲသ့ၣ်န့ၣ်ကဲဝဲဒၣ်တမၣ်တကလုာ်လၢအလိၣ်ကဲထီၣ်သးလၢပှၤကညီသ့လီၤ. တၢ်မုၢ်ဟီဒုး ယဆိကမိၣ်သးလၢကၠိခဲခါအံၤတအိၣ်လၢၤဘၣ် အဝဲအိၣ်ဒံးအဃိသတးန့ၣ်, ဒီးနသ့ၣ်ညါကကလီၤသရၣ် ဖိထူစံးဝဲဒၣ် မ့ၢ်ဘၣ်တဲတီတီ ယသ့ၣ်ညါကကလဲၣ်န့ၣ်နီၤ တတၢတပတီၢ်န့ၣ်နီၤ နကွၢ်စၢ်ကွၢ်လၢအကူအကၤန့ၣ် အဘၣ်ကၠီၣ်ဘၣ်သ့, လၢခံပတီၢ်တပတီၢ်န့ၣ်နီၤ, အဝဲဒၣ်အမဲာ်သၣ်ချံန့ၣ် ဝဲဒၣ်ဖိထူ နတဲဝဲဒၣ်လၢအလီၤအဲၣ်လီၤကွံအထိးလၢန့ၢ်သူၣ်ထုးန့ၢ်သးလီၤဃာ်မနုၤလၢမဲာ်အ့ၣ်နါအ့ၣ်မဲာ်ကျံနါကၠွ့ယၤမနုၤလဲၣ် တၢ်ခါန့ၣ်မ့ၢ်ဧါနတဲ, ဘၣ်ဆၣ်န့ၣ် အတမ့ၢ်ဘၣ်, တၢ်လၢအမဲာ်သၣ်ချံန့ၣ် နကွၢ်မ့ၢ်ထံထံန့ၣ် အတဘၣ်ဒီးပှၤကညီမဲာ်သၣ်ချံဘၣ်. ခီပညီနကွၢ်တထံဘၣ်ဒီး နဆိကမိၣ်လၢ အမဲာ်သၣ်န့ၣ်နီၤ ပှၤဂ့ၤမးကရံၣ်ဒံၣ်ဝဲကဲန့ၣ် ဒ်သိးသုးသမံၤမ့ၢ်အလိ, ဘၣ်ဆၣ်န့ၣ် နမ့ၢ်ကွၢ်မ့ၢ်ထံန့ၣ် ကဲဝဲဒၣ်တမၣ်မဲာ်သၣ်ချံန့ၣ်လီၤ. တယၤတဘၣ်ရၣ်ယဲဒၣ်မုၢ်နၤတၢ်ခံးယဲန့ၣ် ယတယၤတဘၣ်ယဲဒီး, သရၣ်ကတဲနၤ တၢ်လၢနကဲမိၤဆိလၢထံကျါနီၤ မုၢ်နၤတၢ်ခံးကမ့ၢ်ဂ့ၤ မုၢ်ဆါခီနၤဂ့ၤ နကဘၣ်ကွၢ်တၢ်မ့ၢ်ထံ, အန့ၣ်မးဒီးနကပူၤဖျဲးလၢတၢ်အၢတၢ်သီယၤ. ဖဲန့ၣ်ခါန့ၣ်ဒီး တဝီသးပှၢ်တဲဝဲဒၣ် မ့ၢ်ကဲအဃၣ်ဃၢၤတမံၤမး ဒီးအဃၣ်ဃၢၤတမံၤန့ၣ်မး ဖဲနစးအီၤဖဲ နကဲမတဂၤဒံၣ်မတဂၤဖိ နကလဲၤနကက့ၤဖဲလဲၤမုၢ်နၤတၢ်ခံးန့ၣ်, မ့မ့ၢ်ပှၤကညီန့ၣ် နမ့ၢ်စးအီၤယဲန့ၣ်နီၤ အဝဲဟးတဲလံဒၣ်သ့ၣ်မနုၤဘၣ်လီၤ တဲဝဲဒၣ်လၢကလဲၤဖဲန့ၣ်က့ၤဖဲန့ၣ် အိၣ်တဆူၣ်ဆါတဘိ လဲၤအ့ၣ်ဆါလဲၤဆံၣ်ဆါသး အဝဲကတဲနၤလီၤ. ဘၣ်ဆၣ်န့ၣ် ခီပညီအဝဲတကဲပှၤကညီဘၣ်အဃိသတးန့ၣ် အလံဒၣ်လီတၢ်တသ့ထဲသိးပှၤကညီဘၣ်. တၢ်ဃိသတးန့ၣ်ဒီး ဖဲနစးအီၤခါန့ၣ်နီၤ အမဲာ်သၣ်ချံန့ၣ် ကျ့အီၤလၢမုၢ်နုာ်မုၢ်ထီၣ်ကလံၤထံးကလံၤဆိး, မုၢ်ထီၣ်ကလံၤစိး မုၢ်နံၤကလံၤစံး အမနုၤလဲၣ်တၢ်တပၣ်န့ၣ်စိၣ်လီၤ. မ့မ့ၢ်ပှၤကညီန့ၣ် ခါခါန့ၣ် ခီပညီလၢအဝဲကဲပှၤတၢ်ဖိတၢ်လံၤနီၤ အဝဲအတၢ်သ့ၣ်ညါတထီၣ်ဘးဒ်သိးပှၤကညီခဲလၢာ်ဘၣ်အဃိသတးန့ၣ် အဝဲလံဒၣ်တဃိ အဝဲလံဒၣ်တသ့ဘၣ်အဃိသတးန့ၣ်ဒီး ယကွၢ်ဒီးယသ့ၣ်ညါန့ၣ်လီၤ. ဘၣ်မနုၤအဃိယသ့ၣ်ညါလဲၣ် ယၤအံၤယကဲဝဲဒၣ်မိၤဆိဖးဒိၣ်ဒီတဂၤညါ. တၢ်အဃိသတးန့ၣ်ဒီး တဝီသးပှၢ်တဲဝဲဒၣ်, ဒီးသရၣ်ဧၢ နထံၣ်ဖဲမုၢ်ဖဲန့ၣ် နတဖီၣ်လိာ်ဖဲန့ၣ်တဘျီဃီဘၣ်လဲၣ် လၢခံလၢလာ်ဘီၣ်လၢဘၣ်ဟးဃု တၢ်လၢပကဲဝဲဒၣ်ထံမိၤဆိမ့ၢ်ဂ့ၤနီၤ မိၤဆိလၢခိခိၣ်မ့ၢ်ဂ့ၤန့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီလီၤနီၤ. အဒိ နကဲထံမိၤဆိ, အဒိနကဲမိၤဆိလၢခိသူခိၣ်, နကလဲၤခးတၢ်ဖိတၢ်လံၤတဒုန့ၣ်နီၤ ဘၣ်လီၤဘၣ်တနီၤနီၤန့ၣ် ပာ်ပနီၣ်လီၤဝဲဒၣ်အိၣ်က့ၤ, တၢ်ဖိတၢ်လံၤဧၢ နကခးတဒုန့ၣ် အဒိ နမ့ၢ်ကခးထိးမံၤန့ၣ်နီၤ နမ့ၢ်လဲၤန့ၣ် နမ့ၢ်ထံၣ်ထိးမံၤမးနဘၣ်ခးလီၤ. တနီၤနီၤန့ၣ်နီၤ မိၤဆိဘၣ်တနီၤနီၤန့ၣ် အဝဲတဲဝဲဒၣ်လၢကလဲၤခးထိးမံၤ, လဲၤလၢကျဲမ့ၢ်ထံၣ်တၢ်ဟိန့ၣ် ခးတၢ်ဟိအိၣ်ဒံး တၢ်တဒုန့ၣ် တမ့ၢ်မိၤဆိဆဲးနီၣ်ဘၣ်. တၢ်လၢမိၤဆိဆဲးနီၣ်န့ၣ် ကဘၣ်အိၣ်လၢတၢ်အၢၣ်လီၤအီလီၤ ကဘၣ်အိၣ်ဒီးစံကါမးနီၤ. အဃိသတးန့ၣ် တၢ်ဖိတၢ်လံၤန့ၣ်နီၤ အဝဲဖဲအဝဲသ့ၣ်အိၣ်ဖျဲၣ်လီၤအဖိမ့ၢ်ဂ့ၤနီၤ အဒၢအဖိမ့ၢ်ဂ့ၤန့ၣ် ပခးအီၤတန့ၢ်ဘၣ်. ဖဲအဝဲအိၣ်ဖျဲၣ်လီၤအခါ ပမ့ၢ်လဲၤခးအီၤန့ၣ် အဝဲလီၤတဲာ်သးလၢပမၤနၢၤအီၣ်တၢ်ဖိတၢ်လံၤမး, ဒ်သိးပကဘၣ်လဲၤခးလၢ အဝဲသ့ၣ်ဃုအီၣ်ဆၣ် မ့တမ့ၢ်ဘၣ်ဒ်သိးလၢအဝဲသ့ၣ် ဟးပကၠီၤတၢ်လဲၤလီၤအီထံသဲးအခါမး ပကဘၣ်ခးအီၤ. တၢ်ဃိသတးန့ၣ်ဒီး လၢခိခိၣ်တပၤန့ၣ် မိၤဆိန့ၣ် တၢ်သိၣ်တၢ်သီအိၣ်ဝဲဒၣ်ယဲန့ၣ်လီၤနီၤ. မ့ၢ်နီၤ ခိခိၣ်မိၤဆိဒီးတၢ်သိၣ်တၢ်သီဘၣ်သ့ၣ်န့ၣ် ကအါန့ၢ်ယတဲဒံး တၢ်မုၢ်ဟီဒီး ယတသ့ၣ်ညါခဲလၢာ်ယဘၣ် ယတကဲဘၣ်မိၤဆိနီတဘျီယဘၣ်. ဖဲန့ၣ်ခါန့ၣ်မးဒီး ဖါတံၢ်ထးလူန့ၣ်တဲဝဲဒၣ် မ့မ့ၢ်လၢထံကျါနာ်က့နီၤ ဝဲဒၣ်နာ်က့ ပကဲဝဲဒၣ်မိၤဆိတဂၤအံၤ, တၢ်လၢမိၤဆိဒီးတၢ်ဖိတၢ်လံၤမ့ၢ်ဂ့ၤ တမၣ်မ့ၢ်ဂ့ၤန့ၣ် ကဘၣ်တိလိာ်သးလၢလဲၤဃုခးလိာ်သး လဲၤဃုတိလိာ်သး, ဒ်သိးတၢ်ဖိတၢ်လံၤတမံၤလၢကဃုအီၣ်ဆၣ်န့ၣ် အဝဲလဲၤဃုအီၣ်ဆၣ် ဝဲဒၣ်နာ်က့ ဒ်သိးလၢပကလဲၤဃုအီၣ်ခါဒီး ပဘၣ်လဲၤဃု ကဘၣ်မ့ၢ်ဝဲဒၣ်ကဲကဲန့ၣ်မး ပဖီၣ်အီၤန့ၣ် အဝဲကဲဝဲဒၣ်အကြၢးမး. တၢ်ဃိသတးန့ၣ် ယထံၣ်အီၤမနၤဂ့ၤ အဝဲကဲပၠးလၢပှၤကညီအဃိသတးန့ၣ် ယတဖီၣ်အီၤဘၣ်န့ၣ်လီၤ. တၢ်ဃိသတးန့ၣ်ဒီး မ့ၢ်ကဲန့ၣ်ခဲခါအံၤဒုးနီၤ နသ့ၣ်ညါလံ တမၣ်တဘိအံၤတၢ်အိၣ်သး, တၢ်ဃိသတးန့ၣ် နကမၤကကလီၤ. မ့ၢ်ဘၣ်တဲတီတီဒီး ယၤဒီးယပျဲၢ်ဖိထူ မ့ၢ်ဘျီန့ၣ် ယလိၣ်ဘၣ်အါထီၣ်ဒီးပှၤဖဲတဝီပူၤတဖျၢၣ်အံၤန့ၣ် လွံၢ်ဂၤမး, ပှၤကညီလွံၢ်ဂၤမး လၢကမၤစၢၤပၢၤ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ နဒိတကျိးထီၣ်တၢ်ယၤ နဒိတကျိးထီၣ်တၢ်ဘျီဒုန့ၣ်ဒီး အဝဲဒၣ်ပှၤမ့ၢ်ဟဲကနၣ်တၢ်ဘျီဒုဒီး ပကတဲလီၤဘၣ် မိၢ်မိၢ်နီၢ်နီၢ်ယၤနီၤ. ပှၤစးထီၣ်ဖဲန့ၣ် တဝီသးပှၢ်တကျိးရၣ် တိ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 ဒီး စ့ဖိဘျီဒီး ပှၤတဝီဖိသ့ၣ်တဖၣ်န့ၣ် ဟဲဝဲဒၣ်န့ၣ် ပှၤလၢတနၢ်ဟူဘၣ်သ့ၣ်တဖၣ်န့ၣ်ဒီး ပှၤဟံၣ်ကိၢ်ဟံၣ်ဃၢၤတဲ နၤတဲတဆီယၤတဲတဆီဘျီဒီး ယဲထီၣ်ဃူထီၣ်ဝဲဒၣ်တဝီဒီဖျၢၣ်လီၤဒီး ပှၤဟဲထီၣ်ဝဲဒၣ်လၢတဝီသးပှၢ်ဒၢးန့ၣ်လီၤနီၤ. ဖဲန့ၣ်ခါဒုန့ၣ်နီၤ ဘၣ်ဝဲဒၣ်လၢဖါလံက့ၣ်အီၤဒီး အိၣ်လၢအဒၢးဒီး အဃိသတးန့ၣ် မ့မ့ၢ်လၢ ဖါတၢ်စူၤဒီးအမိၢ်ဒုးဟဲကနၣ်တသ့ဘၣ် တၢ်ဖိခွါအီၤဒီးအိၣ်ဆူၣ်ဒံး အိၣ်တဆူၣ်ဒံးဘၣ်အဃိသတးန့ၣ်ဒီး အဝဲအိၣ်ဝဲဒၣ်လၢဟံၣ်လၢအမိၢ်န့ၣ် တၢ်ကၠိဘျီဒီး ဖါလံက့ၣ်အီၤဒီးဟဲ မ့ၢ်ဘျီဒီး ကၠီၤကဖူၣ်အီၤဒီးဟဲ မ့ၢ်လီၤဒီးဖါတပှဲၤအီၤဒီးဟဲ ဖါသ့ၣ်ကြၢ်အီၤဒီးဟဲနီၤ မ့မ့ၢ်ဖါတတုၤဒုးသံလၢဖးဝါလံနီၤ. တၢ်ဃိသတးန့ၣ်ဒီး ပှၤဟဲကနၣ်တၢ်ဒီဒူၣ်ဘျီန့ၣ်ဒီး တဝီသးပှၢ်ဆၢထၢၣ်တဲလီၤဝဲဒၣ်တၢ်န့ၣ် ကဲနီၤ ကဲဝဲဒၣ်အံၤ ဖါတံၢ်တဂၤအံၤန့ၣ် ကဲဝဲဒၣ်အမံၤဝဲဒၣ်လၢ ထံမိၤဆိဖါတံၢ်ထးလူန့ၣ်လီၤနီၤ. ကဲဝဲဒၣ်လၢ အိၣ်တနံၤခံနံၤ သီသီ လွံၢ်သီ ယဲၢ်သီ ဃုသီန့ၣ် ယလဲၤဃုဝဲဒၣ်မိၤဆိန့ၣ် ဘၣ်ဝဲဒၣ်မိၤဆိဒီပျဲၢ်ဒီသရၣ်ခံဂၤလီၤနီၤ. အသရၣ်တဂၤအံၤ မံၤဝဲဒၣ်လၢဖါတံၢ်ထးလူ, မ့မ့ၢ်လၢအပျဲၢ်တဂၤန့ၣ် မံၤဝဲဒၣ်လၢဖိထူန့ၣ်လီၤ. တၢ်အဃိသတးန့ၣ်ဒီး ယကိးအိၣ်ဖှိၣ်သုတၢ်တနံၤညါန့ၣ် ယဒုးသ့ၣ်ညါလီၤသုသးဒီးအဝဲ မိၤဆိသ့ၣ်တဖၣ်အံၤ, အဃိသတးန့ၣ်ဒီး မိၤဆိသ့ၣ် မိၤဆိဒီပျဲၢ်ဒီသရၣ်ခံဂၤအံၤ မ့ၢ်လိၣ်ဘၣ်တၢ်မၤစၢၤန့ၣ် မ့ၢ်သုမၤစၢၤကကဲဧါ. ဖဲန့ၣ်ခါန့ၣ် ပှၤဒီတဝီန့ၣ် တဲဝဲဒၣ်ဝဲဒၣ် ကဲ မၤစၢၤကဲဝဲသု, ခါအံၤဒီးတမၣ်အၢတမၣ်သီတဘိအံၤဒီး မၤသံဘၣ်နီၢ်ဆါလၢဖါတတုၤတဂၤလံ. အဃိသတးန့ၣ်ဒီး ပဘၣ်မၤစၢၤလိာ်သးဝဲသုနီၤ. သ တဝီသးပှၢ်တဲဝဲဒၣ်ခဲခါအံၤန့ၣ် ပလိၣ်ဘၣ်ဝဲဒၣ်ပှၤသူၣ်ဘီၣ်သးစၢ်ဝဲဒၣ်လၢ အဝဲဒၣ်အဘူၣ်တၢ်သ့ၣ်တဖၣ်န့ၣ်လွံၢ်ဂၤမး. ဖဲန့ၣ်ခါန့ၣ်နီၤ ပှၤဆၢထၢၣ်ဝဲဒၣ်န့ၣ် ဖါလ့က့ၣ်ဆၢထၢၣ်, မ့ၢ်လီၤကၠီၤကဖူၣ်ဆၢထၢၣ်, ဖါတပှဲဆၢထၢၣ် ဒီးဖါသ့ၣ်ကြၢ်ဆၢထၢၣ်. တၢ်လၢအဝဲဒၣ်ကၠီၤကဖူၣ် ဖါတပှဲဒီးဖါသ့ၣ်တကြၢ်န့ၣ် ကဲဝဲဒၣ်လၢပှၤဒီတကိးလွံၢ်ဂၤန့ၣ် အကျါအိၣ်တီၢ်အံၤဝဲဒၣ်သၢဂၤန့ၣ်မးနီၤ. ဖဲဝဲဒၣ်ဖါတတုၤသံဘျီဒီး အိၣ်တီၢ်အံၤဝဲဒၣ်သၢဂၤန့ၣ်လီၤ. ဖဲန့ၣ်ခါန့ၣ် တၢ်သၢဂၤန့ၣ်ဆၢထၢၣ်ဘျီဒုန့ၣ်နီၤ ပှၤတဝီသးပှၢ်တဲလိၣ်ဒံးတဂၤဒံးနၤ, လိၣ်ဒံးတဂၤဘျီဒုန့ၣ်ဒီး ပှၤတယူၤထီၣ်စုနီတဂၤဘၣ်ဘျီဒီး တဝီသးပှၢ်ဃုထၢထီၣ်ဝဲဒၣ်ဖါလ့က့ၣ်န့ၣ်လီၤနီၤ. ဖါလ့က့ၣ်အီၤဒီးဖါတၢ်စူၤအိၣ်တကိးဖဲအယီၢ်ဆူၣ်ဆူၣ်တဂၤန့ၣ်မးနီၤ. တၢ်ဃိသတးန့ၣ်ဒီး တဝီသးပှၢ်ဃုထၢထီၣ်ဝဲဒၣ်ပှၤလွံၢ်ဂၤန့ၣ်ဘျီန့ၣ်နီၤ တဝီသးပှၢ်စံးဝဲဒၣ်ကဲ, ခါအံၤ ယဃုထၢသုလွံၢ်ဂၤအံၤ မ့ၢ်သုဘၣ်သးသုသးအိၣ်မၤယၤ, သးအိၣ်မၤဝဲယၤ. သုသးအိၣ်မ့ၢ်အိၣ်မၤန့ၣ်နီၤ ခဲခါအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢ အဝဲဒၣ်ထံမိၤဆိ အဝဲဒၣ်တံထးလူအစုပူၤန့ၣ်လီၤ. ဖဲန့ၣ်ခါန့ၣ် တံထးလူတဲဝဲဒၣ်ကဲ ကနၣ်မ့ၢ်ထံနီၤ ယၤဒုးယကဲဝဲဒၣ်မိၤဆိဖးဒိၣ်တဂၤလီၤ. ထံကျါ ဘၣ်ဃးလၢတၢ်အၢတၢ်သီအတမၤမနုၤဒုး ယၤဒုးယမံၤအိၣ်တဖျၢၣ်အံၤမး ဘၣ်ဃးလၢဖီၣ်တၢ်န့ၣ်, နၤတနၤ သုနာ်အီၣ်ယၤတနာ်အီၣ်ယၤဒီး ကွၢ်လၢယထးလူတဘိ ကဲလီၤ. လၢထးလူတဘိအံၤအဃိန့ၣ် ယမံၤကဲထီၣ်လၢဖါတံၢ်ထးလူလီၤ. အဃိသတးန့ၣ်ဒီး ကဲပှၤတဝီဖိလွံၢ်ဂၤအံၤ ယဃုထၢထီၣ်သုန့ၣ်နီၤ ကဲ ယကခွဲလီၤဒံး. ဖဲန့ၣ်ခါန့ၣ်နီၤ အဝဲဒၣ် ဖါတံၢ်ထးလူန့ၣ်ခွဲလီၤဝဲဒၣ် ဖါတပှဲ ဖါသ့ၣ်ကြၢ်န့ၣ် လဲၤဝဲဒၣ် ဒီးအပျဲၢ်ဖိထူသၢဂၤ, မ့မ့ၢ်လၢဖါလ့က့ၣ်ဒီးကၠီၤကဖူၣ်န့ၣ်နီၤ ဘၣ်လဲၤဝဲဒၣ် သၢဂၤ ဒ်ယဲန့ၣ်မးနီၤ တၢ်ဒ်သိးဒီပျဲၢ်ဒီ မိၤဆိဒီပျဲၢ်ဒီသရၣ်ခံဂၤ, မ့မ့ၢ်လီၤဒီးပှၤတဝီဖိလွံၢ်ဂၤအဃိသတးန့ၣ် ဘၣ်လဲၤဝဲဒၣ် ချံတဘ့ၣ်သၢဂၤ ချံတဘ့ၣ်သၢဂၤန့ၣ်လီၤနီၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ အိၣ်ဖှိၣ်ဝံၤတဲလီၤတၢ်ဝံၤလၢကၠီပျီဘျီန့ၣ် ပှၤလဲၤဝဲဒၣ်တဂၤလၢဟံၣ်တဂၤလၢဟံၣ်န့ၣ်, ဖဲန့ၣ်ခါန့ၣ်နီၤ အဝဲဒၣ် ထံမိၤဆိ အဝဲဒၣ်ဖါတံၢ်ထးလူန့ၣ် အပျဲၢ်ဖိထူန့ၣ်နီၤ ပှၤဆၢထီၣ်ဘၣ်ပျံၤထုးထီၣ်ဘၣ်ပျံၤအိၣ်ဆှီၣ်လံနီၤ ကျ့ထီၣ်ဘၣ်ပျၢ်ခိၣ်ဘီခိၣ်ဃဲၤခိၣ် နဒုးခိၣ်ကျ့ထီၣ်ဘၣ်ကနး, ကျ့ထီၣ်ဘၣ်ဝံၤလၢကၠီပျီဒီး အဝဲတဲဝဲဒၣ်အသရၣ်န့ၣ် ဝံၤလံ, မ့ၢ်ဝံၤဒုနီၤ ဘျီဒီး ဖါတံၢ်ထးလူန့ၣ်တဲဝဲဒၣ်တဝီသးပှၢ်ဧၢနီၤ, ခဲခါအံၤဒုးဝဲဒၣ်ဒီး ပကတဲာ်ကတီၤသးဝံၤလံနီၤ တၢ်တဟါညါဒုး ပကလဲၤလီၤဃုဝဲဒၣ်တမၣ်တဘိန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဘၣ်ဝဲဒၣ်လၢဖါလ့က့ၣ်န့ၣ် ဟဲကနၣ်တၢ်လၢတဝီသးပှၢ်ဝံၤလီၤဒီး လဲၤကဟးလၢဖါတၢ်စူၤဒဲးန့ၣ်လီၤနီၤ. ဝဲတၢ်စူၤ, ဝဲတၢ်စူၤ, ဘၣ်လီၤတကိးခွါ ကအိၣ်လံယဲ, ဖဲလီၤ နစုတၢ်ပူၤလီၢ်မၤသးဒ်လီၤ, ကိညၢ်ဒုးကိညၢ်လီၤဖးဒိၣ်လံ, တၢ်မဟီဒုးဝၣ်ချံဒုးတကဲပသ့ၣ်ဒံးဘၣ် မ့ၢ်ခးလီၤလံ မ့ၢ်ခးချံကွၢ်ဒုးသ့လံ ကဲ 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 မ့ၢ်ကဲန့ၣ်, တၢ်ဃိသတးန့ၣ်ဒီး တၢ်တနံၤညါအံၤနီၤ တဝီသးပှၢ်ကိးတၢ်အိၣ်ဖှိၣ်န့ၣ် နသုလဲၤကနၣ်ယၤ, တလဲၤဘၣ်ဒီး ယမိၢ်ဒုးကွၢ်ဝဲဒၣ်ယစုဆါဃိသတးန့ၣ်ဒီး ဖီဝဲဒၣ်တ့ၤအီၣ်ဒၣ်တကဲအီၤဒီး ဘၣ်လၢယမိၢ်ဖီတ့ၤအီၣ်ဒၣ်ဘျီဒုဒီး ပတလဲၤဝဲနီတဂၤဘၣ်န့ၣ်, ဒီးတဝီသးပှၢ်တဲလီၤမနုၤဒုလီၤ တဝီသးပှၢ်တဲလီၤတၢ်ဒုးလီၤဆီတအိၣ်ဘၣ်နီၤ, ခဲခါအံၤန့ၣ် အဝဲဟးဃုဝဲဒၣ်ထံမိၤဆိဒီပျဲၢ်ဒီသရၣ်ဘၣ်ခံဂၤလံ. တၢ်အဃိသတးန့ၣ်ဒီး တၢ်တနၤညါအံၤန့ၣ် အဝဲဒၣ်အဝဲသ့ၣ်ကစးထီၣ်လဲၤဃုဝဲဒၣ်တမၣ်တဘိန့ၣ်လီၤ. ဖဲန့ၣ်ခါန့ၣ်မးဒီး နီၤ ဖါတၢ်စူၤန့ၣ် ခိၣ်သၣ်ဟံးကဖီထီၣ်လံနီၤ. တဘျီညါဒုး ပှၤကလဲၤဟးဃုဝဲဒၣ် လၢဖိဝါလီၤမုၢ်နီၤ, ဆိကမိၣ်လၢအသးပူၤန့ၣ်, အဃိသတးန့ၣ်ဒီး ဒီးအဝဲဒၣ် မ့ၢ်ဘျီအတဲဝဲဒ်လီၤ, ဖါတၢ်စူၤန့ၣ်တဲဝဲဒၣ်ဖါလ့က့ၣ်န့ၣ်, တဝီသးပှၢ်ဒုးတတဲတၢ်နီတမံၤလၢၤဘၣ်, မ့ၢ်လီၤဒီး အဝဲဃုထၢထီၣ်ဝဲဒၣ်ဒီးပှၤလွံၢ်ဂၤမး, လၢအဝဲဒၣ်မိၤဆိဒီပျဲၢ်ဒီသရၣ်ခံဂၤန့ၣ် မ့ၢ်လဲၤဃုဝဲဒၣ်တမၣ်န့ၣ် အကမၢဝဲဒၣ်ပှၤလဲၤပျးဝဲဒၣ်အခံအဃိသတးန့ၣ် အဝဲဃုထၢထီၣ်ဝဲဒၣ် ပှၤကညီလွံၢ်ဂၤမး, လၢပှၤလွံၢ်ဂၤအကျါန့ၣ် ယၤပၣ်အံၤ, ဟ့ နၤပၣ်အံၤအီၤ ဒီးအဝဲဒၣ်နတပျံၤတမၣ်အီၤမ့ၢ်ယဲ, ဖါတၢ်စူၤန့ၣ်စံးအီၤ နတပျံၤတမၣ်အီၤလ့က့ၣ်, အါ ပျံၤဝဲလဲၣ်, မ့ၢ်သ့မ့ၢ်ဘၣ်န့ၣ် မိၣ်သးထံၣ်လၢမဲာ်သၣ်ခါခါအံၤလဲၣ်, မိၣ်သးမ့မ့ၢ်အပိာ်ခွါန့ၣ် မိၣ်သးကနိတခီတဂၤနီၢ်ဆါလဲၣ်. ဖဲန့ၣ်ခါမးဒီး ဖါတၢ်စူၤန့ၣ်ဆိကမိၣ်ဝဲလၢသးပူၤ, မ့ၢ်ဘၣ်တဲနၤတီတီန့ၣ်မး ဆိကမိၣ်လၢသးပူၤန့ၣ် မ့ၢ်ဘၣ်တဲနၤတီတီဒီး နအဲၣ်ဒိးထံၣ်တမၣ်တဘိအံၤမး ယကိးထုးဒီးနၤန့ၣ်ဒံး, တၢ်မုၢ်ခီဒီး တညီဘၣ်နီၤ, အဝဲဆိကမိၣ်လၢသးယဲန့ၣ်မ့ၢ်လီၤဒီး အဝဲတဲဝဲဒၣ်, ဒီးယအဲၣ်ဒိးလဲၤယဲ တဝီသးပှၢ်တအဲၣ်အီၤ, အါ နကလဲၤမၤမနုၤလဲၣ်, နစုအီၤဒီးတဘျါဒံးယဲဘၣ်, နကွၢ်နတဲအီၤဒီးနဝၣ်ချံမးတပ့ၢ်ဒံးဒီး, တၢ်ဃိသတးန့ၣ်လဲၤတဂ့ၤ ပှၤဃုထၢထီၣ်ပှၤလွံၢ်ဂၤဝံၤလံ, ကဲဝဲဒၣ်ယၤ ကၠီၤကဖူၣ် မ့ၢ်ဝဲလီၤဒီးဖါတပှဲဒီးဖါသ့ၣ်ကြၢ်, ပလွံၢ်ဂၤန့ၣ် ပဘၣ်လဲၤမး, မ့မ့ၢ်ယၤဒီးကၠီၤကဖူၣ်န့ၣ်နီၤ, မ့မ့ၢ်ယၤဒီးကၠီၤကဖူၣ်န့ၣ် ပဘၣ်လဲၤဝဲဒၣ်ဒီးထံမိၤဆိဖါထးလူ, မ့မ့ၢ်လၢဖါတပှဲဒီးဖါသ့ၣ်ကြၢ် ဘၣ်လဲၤဝဲဒၣ်ဒီးအပျဲၢ်ဖိထူတဂၤန့ၣ်မး, တၢ်ဃိသတးန့ၣ်န့ၣ် တလိၣ်လဲၤဒံးဘၣ်နီၤ, ဖဲအဝဲသ့ၣ်တဲဝဲဒၣ်ခံ အဝဲသ့ၣ်တဲလိာ်သးတံတူတံတူအခါန့ၣ်နီၤ, ဖါတၢ်စူၤအမိၢ်တဲဒီးဖိခွါဧၢ, နစုန့ၣ်တဘျါဒံးလဲၤနီတဘျီတဂ့ၤ, နဟူလဲၤတဂ့ၤလဲၤတဂ့ၤမိၢ်တဲ, ခုခုဘၣ်ကၠီၣ်ဒီးထံကထီၣ်သံသိဒီး ခုကနးထီၣ်န့ၢ်အလီၢ်ဒီး, ဖဲန့ၣ်ခါမးဒီး အဝဲအမိၢ်တအဲၣ်ဘၣ်ဘျီဒီး အဝဲတလဲၤဝဲဒၣ်ဘၣ်န့ၣ်, ကဲတလဲၤဘၣ်နီၤ. တၢ်ဃိသတးန့ၣ် တကိးခွါ မ့ၢ်နဆၢတဲာ်လီၤနသးဝံၤလံဧါ နကလဲၤတပှၢ်တၢၢ်လၢအလ့က့ၢ်, ဒီးယဘၣ်လဲၤဝဲတပှၢ်တၢၢ် ဖါတၢ်စူၤ, တလဲၤဘၣ်သ့ဧါ ပဝဲတဝီလၢဃၣ်ဃၢၤမးအံၤ မိၤဆိဒီပျဲၢ်ဒီသရၣ်ခံဂၤန့ၣ် ဟဲဟ့ၣ်လီၤအသးလၢ ကမၤစၢၤပနီၢ်ဆါဒီး အဝဲဒၣ်ပကဘၣ်မၤစၢၤအီၤလၢလဲၤစၢၤအီၤ ယဲန့ၣ်ပလဲၤဘၣ်ဝဲသု. နမ့ၢ်လဲၤဒီးလဲၤ တၢ်မၤမၤတဘၣ်ဘၣ်. ဖါတၢ်စူၤ မ့ၢ်ယဲယကက့ၤလီၤနီၤ. နမ့ၢ်က့ၤဒီးက့ၤယါနီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖါလ့က့ၢ်န့ၣ် ပျးထီၣ်ထွဲထီၣ်ခီၣ်လၢစံၣ်လီၤလၢအဝဲဒၣ်ဖါတၢ်စူၤဒီး ဘျီဒီးကက့ၤတုၤလၢဂၢၤကတီၢ်မးနီၤ. တၢ်အဝဲသ့ၣ်န့ၣ်အိၣ်ဒီးအဟံၣ်ကရၢၢ် ကရၢၢ်အကတီၢ်ဘျီဒုဒီး ဖါတၢ်စူၤန့ၣ်ကိး လ့က့ၢ် လ့က့ၢ်, ဒီးဘၣ်လီၤတကိးခွါ, အံၤအဝဲနကိးထီၣ်စါကွၢ်ယမံၤလၢပၢပၢတထံၣ်ဧါ, ဖါတၢ်စူၤ နကိးစါယဲန့ၣ်ထံၣ်ဧါ, ဒီးဘၣ်ကိးမၤမနုၤလီၤ. အါ ယမ့ၢ်တဲနၤကိးန့ၣ်ကိးတဲနၤ နကိးစါကွၢ်လၢပၢပၢတထံၣ်, ဖါတၢ်စူၤ, အန့ၣ်လံဧါ ယဲန့ၣ်န့ၣ်လံဧါတၢ်စူၤ, အါ နကလုၢ်တဖျၢၣ် န့ၣ်ဒံးဘၣ် မၤမ့ၢ်ဒိၣ်တစဲး မၤမ့ၢ်ဒိၣ်န့ၣ်တၢ်န့ၣ်ဒံး, အဃိသတးအိၣ်တကၠိဒီး ဖါလ့က့ၢ်န့ၣ်ကိးဒီး ဖါတၢ်စူၤ, အလၤ ယတဲနၤကိးမ့ၢ်ဒိၣ် ကိးမ့ၢ်ဒိၣ်လၢ ဒီးလၢပၢ်ဒီးသူၣ်ပၢ်ဒီးသးဒ်သိးနပျံၤထီၣ်ဘျီနကိးယမံၤယဲန့ၣ်မးနီၤ. ဖဲန့ၣ်ခါမးဒီး အဝဲဖါလ့က့ၢ်န့ၣ်ကိးဒီး ဖါတၢ်စူၤ, အန့ၣ်လံဧါန့ၣ်, အါ တန့ၢ်ဘၣ် တန့ၢ်ဘၣ်. အဃိသတးန့ၣ်ဒီးတကၠိဘျီဒီး တကၠိဘျီဒုန့ၣ် ပှၤဖါတၢ်စူၤန့ၣ်ဟံးန့ၢ်ဒီး ချံကွးတခိၣ်မး, ဟံးန့ၢ်ချံကွးတခိၣ်ဒီးအချံတတိၣ်ဘျီဒုန့ၣ်ဒီး အဟံးအချံခံတိၣ်, ချံကွးတခိၣ်ဒီးအချံခံတိၣ်ဘျီဒီး ဟဲဃီၤဝဲဒၣ်လၢဖါလ့က့ၢ်အိၣ်န့ၣ်, ကဲ ယတဲနၤနကိးဒံး ကိးမ့ၢ်ဘၣ်, ကိးတကဲလၢၤဘၣ် နဟးမၢကြီတၢ်မ့ၢ်နပျုၢ်လံဟါ, နမၤမ့ၢ်တမၤဘၣ်လဲၣ်. အါ နမ့ၢ်တမၤဘၣ်ဒီး ယကခးနၤလၢချံကွးလီၤနထံအံၤ, မ့ၢ်ယဲယကကိးဒံး. ဖဲန့ၣ်ခါန့ၣ်နီၤ ဖါတၢ်စူၤဖ့ၣ်ဒီးချံကွးလီၤ ဆ့ၣ်ဝဲဒၣ် ဆ့ၣ်ဝဲဒၣ်လိၤလိၤဒီးဖါလ့က့ၢ်အသးန့ၣ်ပှၢ်န့ၣ်, ကဲနကိးထီၣ်စါလၢပၢပၢဒံး. အဝဲကိးထီၣ်ဝဲဒၣ်လၢပၢပၢန့ၣ်နီၤ ဖါတၢ်စူၤ, ဖါတၢ်စူၤ, ဖါတၢ်စူၤ. ဖဲန့ၣ်ခါမး တၢ်လၢအလီၢ်ခံထံၣ်န့ၣ်အဘၣ်နၤ, ဟးဘၣ်လီၤဒီး လီၢ်ခံထံၣ်ဒ်ကနၤလီၤ. OK မ့ၢ်ယဲနက့ၤသ့လံ, တကိးခွါ ယကက့ၤလီၤနီၤ. အဃိသတးန့ၣ်ဒီး တကၠိဘျီဒီး အဝဲက့ၤတုၤလၢဂၢၤအဝၢ်ဘျီဒီး ဖါတၢ်စူၤန့ၣ်ကိးဒီး ဖါလ့က့ၢ်, ဘၣ်လဲၣ်နၤ နကိးတၢ်လဲၤလိာ်, ယဲ နကွၢ်ဃီၤစါလၢယအိၣ်ဒံး. ဖဲန့ၣ်ခါမးဒီး အဝဲကွၢ်ဃီၤတၢ်လၢအအိၣ်ဘျီဒီး ဖါတၢ်စူၤန့ၣ်ခးဝဲဒၣ်ဒီးချံကွးန့ၣ်နီၤ, တမ့ၢ်ခးဘၣ်ဝဲဒၣ်ဘၣ်, တမ့ၢ်ခးဘၣ်ဝဲဒၣ်ဘၣ်, တၢ်အီၤဒီးအဝဲယီၢ်ယဲန့ၣ်ဒီး ပှၤခးလၢတၢ်ကပၤဒီးသီၣ်ဖြါကလးဘျီဒီး အဝဲယီၢ် ဟ့ ဖါတၢ်စူၤမၤစၢၤ, မ့ၢ်ဝဲလဲၣ် ဟ့ မိၢ်မၤစၢၤ, ဟ့ ပၢ်မၤစၢၤ. အဃိသတးဖါတၢ်စူၤခးထးဒီးထံၣ်ဒီး အဝဲကိးဒီး ဟ့ ဖါတၢ်စူၤမၤစၢၤ, ဟ့ ဖါတၢ်စူၤမၤစၢၤ. ဝဲကအံၣ်ဝဲဒီးလီၤမၢ်ဝဲဒၣ်န့ၣ် တၢ်အဝဲယီၢ်ဒီး တၢ်အဃိသတးန့ၣ်ဒီး ဖါတၢ်စူၤအီၤဒီးဆိကမိၣ်ဝဲလၢခံ ဖဲနလဲၤဃုတမၣ်ခဲမနၤနီၤ, နမ့ၢ်ဘၣ်တိဒီးတၢ်ဘၣ်ယိၣ်ဘၣ်သီဒုနီၤ, နမ့ၢ်နီၣ်ဘၣ် နမ့ၢ်ယီၣ် နမ့ၢ်ကိးထီၣ်ဘၣ်ယမံၤယဲယဲဒု နပူၤဖျဲးလၢတၢ်အၢတၢ်သီလံနီၤ. ဘၣ်မနုၤဃိအဝဲတဲဝဲဒၣ် အဝဲမၤဝဲဒၣ်ယဲယဲလဲၣ်န့ၣ်နီၤ, တမ့ၢ်တၢ်နီတမံၤ အမၤဝဲဒၣ်ဒ်သိးအဝဲဒၣ်အတကိးခွါဖါလ့က့ၢ်န့ၣ် ကပူၤဖျဲးလၢတၢ်အၢတၢ်သီန့ၣ်လီၤနီၤ. ဒ်သိးလၢအိၣ်တဘျီထံၣ်ဧါ ဖဲအဝဲသ့ၣ်အ့ၣ်လိာ်သးအခါ ပှၤကွံာ်ဘၣ်ဝဲဒၣ် ဖါတၢ်စူၤလၢဒီဘျီဒုဒီး အဝဲကိးပသူထီၣ်ဝဲဒၣ်ဖါတၢ်စူၤအမံၤလၢပၢပၢဘျီဒီး တမၣ်တဘိန့ၣ် တမၤဝဲဒၣ်အီၤတၢ်နီတမံၤဘၣ်. အဃိသတးန့ၣ်ဒီး ဖါတၢ်စူၤအီၤဒုန့ၣ် ဆိကမိၣ်ဝဲဒၣ်ယဲန့ၣ်လီၤဒီး ဖါတၢ်စူၤန့ၣ်မၤန့ၢ်အီၤယဲယဲန့ၣ်ဒ်သိး အဝဲမ့ၢ်ဘၣ်တိလၢတမၣ်ဒီး အဝဲမ့ၢ်ယၢၤထီၣ်ဝဲဒၣ်ဖါတၢ်စူၤမံၤန့ၣ်နီၤ ဒီးတမၣ်တမၤအီၤတၢ်နီတမံၤဘၣ်န့ၣ်လီၤနီၤ. ပှၤတဲလၢအချ့ဒီးလၢခံတဟါဘျီန့ၣ်နီၤ ပှၤ မုၢ်ဟါလံနီၤ, မုၢ်ဟါကဘၣ်ဖဲဝဲဒၣ် 7 နၣ်ရံၣ်ဘျဲၣ်ဘျဲၣ်ယဲန့ၣ် အဃိသတးန့ၣ်ဒီး ပှၤမိၤဆိဖါတံၢ်ထးလူဒီးအပျဲၢ်ဖိထူဒီးတဝီသးပှၢ်ဒီးပှၤတဝီဖိသ့ၣ်တဖၣ်ဒီဒူၣ်ဒီထၢန့ၣ် လဲၤလီၤလၢထံကျိနံၤလံနီၤ. လဲၤလီၤလၢထံကျိနံၤဘျီဒီး ပှၤတဝီသးပှၢ်တဲဝဲဒၣ်ဖါတံၢ်ထးလူန့ၣ် ကဲ သရၣ်ဧၢနီၤ, ချံဒုအံၤအိၣ်အဘ့ၣ်ပှဲၤပှဲၤအံၤလီၤ, ကွၢ်လၢနစဲးခံဘ့ၣ်န့ၣ် နဃုထၢထီၣ်န့ၣ်မးနီၤ. ဖဲန့ၣ်ခါန့ၣ်နီၤ ပှၤမိၤဆိဖါထးလူန့ၣ်နီၤ သရၣ်ဖါတံၢ်အဝဲဒၣ် ထံမိၤဆိဖါထးလူန့ၣ် ဃုယွ့ထီၣ်ဝဲဒၣ်ချံန့ၣ်လီၤနီၤ. ဃုထၢဝဲဒၣ်ချံခံဘ့ၣ်ဝံၤဘျီဒ်န့ၣ်ဒီး ကဲ ဖိထူ အအံၤ နၤဒီးအဝဲဒၣ်ဖါတပှဲၤ ဒီးဖါသ့ၣ်ကြၢ်န့ၣ် နသုလဲၤဝဲဒၣ်ချံတဘ့ၣ်အံၤနီၤ. မ့ၢ်ဝံၤလီၤန့ၣ် နသုလဲၤကျဲလၢစုစ့ၣ်တပၤ, ယဲဒၣ်န့ၣ် ယကလဲၤလၢစုထွဲတပၤ. အခီပညီဒီးစုစ့ၣ်ဒီးစုထွဲဒီး အိၣ်ဝဲဒၣ်ထံကျိဖးဒိၣ်တဘိန့ၣ် တခီတဝၢ်ဃီ တခီတဝၢ်ဃီယဲန့ၣ် မ့ၢ်သရၣ်ဧၢနီၤ ဒ်သိးနဟ့ၣ်လီၤယၤမူဒါသိးဒီး ယကမၤတပှၢ်တၢၢ်လီၤ. နကမၤတပှၢ်တၢၢ်န့ၣ်တမ့ၢ်ဘၣ်, လၢသရၣ်ကဟ့ၣ်ပလီၢ်နၤတစဲးအိၣ်, တၢ်တဘျီအံၤန့ၣ် နကဘၣ်ဖီၣ်ဝဲဒၣ်တမၣ်တဘိအံၤနီၤ, တမ့ၢ်ဒ်သိးတမၣ်ကလီကလးလၢ နလဲၤဖီၣ်လၢယၤလၢညါတပၣ်န့ၣ်ဘၣ်. တၢ်တဘျီအံၤန့ၣ် နကဘၣ်ပလီၢ်နသးတစဲးအိၣ်နဟါ. တၢ်အဃိသတးန့ၣ်ဒီး တၢ်တဘျီညါအံၤန့ၣ် ဘၣ်သ့ၣ်သ့ၣ်န့ၣ် ကကဲဝဲဒၣ်အလီၢ်ခံလၢ အလီၢ်ခံကတၢၢ်လၢပဂီၢ်ဒီးသ့. တၢ်အဃိသတးန့ၣ်ဒီး မၤဒီးတၢ်ပလီၢ်နဟါ, မၤဒီးတၢ်ပလီၢ်. ပှၤဖိထူန့ၣ် အသရၣ်မၢလီၤဃာ်ယဲန့ၣ်မ့ၢ်ဘျီန့ၣ်နီၤ အဝဲဒၣ် ဖါတပှဲၤဒီးဖါသ့ၣ်ကြၢ်လီၤဒီး လဲၤထီၣ်ဝဲဒၣ်လၢချံပူၤဖဲဖိထူတဘ့ၣ်န့ၣ်. ဖဲန့ၣ်ခါန့ၣ်နီၤ ဖါလ့က့ၣ်မ့ၢ်လီၤဒီး ကၠီၤကဖူၣ်အီၤဒီး ထီၣ်ဝဲဒၣ်ချံတဘ့ၣ်ဃီဖဲအိၣ်ဒီး မိၤဆိ ထံမိၤဆိဖါထးလူအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် ကၠီၤထီၣ်ဒီးအိးဆီဒၢဂၤတိၢ်ဂၤတိၢ် တၢ်ဖဲန့ၣ်ခါန့ၣ် ဒၣ်မံတအိၣ်ယံၣ်ဘၣ်. တၢ်မံတအိၣ်ဘၣ်ဘျီဒီး ပှၤမၤဝဲဒၣ်ဒီးအိၣ်ဆီဒၢဂၤတိၢ်ဂၤတိၢ်ဘျီဒီး လဲၤဝဲဒၣ်နီၤ သၢဂၤဒီး အိၣ်ဆီဒၢသၢတိၢ် ချံတဘ့ၣ်ဒီး အိၣ်ဆီဒၢပာ်ဝဲဒၣ်သၢတိၢ်န့ၣ် အဃိသတးန့ၣ်ဒီး ဝၢ်ထီၣ်ချံဘျီဒီး လဲၤဝဲဒၣ်န့ၣ် လဲၤတုၤလၢထံချၢၣ်သးဘျီဒုန့ၣ်ဒီး ပှၤထံမိၤဆိ ဖါတံၢ်ထးလူန့ၣ်တဲဝဲဒၣ် ဖိထူ ကဲ နလဲၤတၢ်တပၤန့ၣ် တမံၤတမံၤ လဲၤလၢပလီၢ်သူၣ်ပလီၢ်သး နမ့ၢ်ထံၣ်တၢ်တမံၤတမံၤဒီး ကိးပသူမ့ၢ်ဒိၣ်နၤဝါ သရၣ် တၢ်အဃိသတးန့ၣ်ဒီး ဖဲန့ၣ် စးထီၣ်ဖဲန့ၣ်လၢခွဲးလီၤဝဲဒၣ်ကျဲနီၤ ပှၤဖိထူလဲၤလံ ယၤန့ၣ်ဒီး ဖိထူလဲၤဒီးဝဲဒၣ် ဖါတပှဲၤဒီးဖါသ့ၣ်ကြၢ်ခံဂၤန့ၣ်ဘျီဒီး လဲၤဝဲဒၣ်န့ၣ် လဲၤလဲၤလဲၤတုၤလၢထံကျိဘၢၣ်စၢၤအိၣ်ဒီးကၢၢ်ကပၤတလိၣ်ဘျီဒီး ထံၣ်ဝဲဒၣ်လၢတၢ်ပိာ်မုၣ်ဟဲက့ၤလီၤတဂၤနၤဧၢ, ဝ့ၢ် ဖါတပှဲၤ ဖါသ့ၣ်ကြၢ်, နကွၢ်စါဒ် လၢန့ၣ် လီၤဃးလၢပှၤပိာ်မုၣ်တဂၤဒီး, အမ့ၢ်ဒီးပှၤပိာ်မုၣ်တဂၤဒီး အဃိသတးန့ၣ် ဒီးအကဲမတၤတဂၤပိာ်မုၣ်လီၤ, ဒီးပတဲဘၣ်လီၤ. ဖဲန့ၣ်ခါမးဒီး ဝဲဒၣ်ထံမိၢ်ဆိအပျဲၢ် ဝဲဒၣ်ဖါတံၢ်ထးလူအပျဲၢ်ဖိထူန့ၣ်တဲထီၣ်ဝဲဒၣ်, ကဘၣ်ဘၣ်ဖုးပှၤလၢနသုတဝီတဂၤဂၤသု, မ့မ့ၢ်ပတဝီသ့ၣ်အဆ့ၣ်ထဲအံၤကဟဲလၢၤဝဲလဲၣ်, ဒီးနတဲသ့ဧါ, ဘၣ်ဝဲသု ပှၤလၢနသုတဝီတဂၤဂၤန့ၣ် တယၤတဘၣ်ဝဲလဲၣ်. တၢ်အဃိသတးန့ၣ် အဝဲသ့ၣ်တပာ်ဝဲဒၣ်တၢ်နီတမံၤဘၣ်န့ၣ်နီၤ. လၢဘၣ်န့ၣ်နီၤ မ့မ့ၢ်ဝဲဒၣ်မိၤဆိ ဝဲဒၣ်ထံမိၢ်ဆိဖါထးလူဒီးဖါလ့က့ၣ်ဒီးကၠီၤကဖူၣ်ဒုနီၤ လဲၤဝဲဒၣ်လံနီၤ လၢတၢ်လီၢ်တကပၤန့ၣ် လဲၤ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 တကၠိဘျီဒီး အဝဲသ့ၣ်နာ်က့ ဟးဃုဟးဃုဟးဃုကၠိဒီးထံၣ်ဝဲဒၣ်တၢ်နီတမံၤဘၣ်. နာ်က့အဝဲကွၢ်ကၠိအီၤဒၣ်လၢထံကျိဝၢ်ဃီတပၤန့ၣ် အဝဲသ့ၣ်ထံၣ်ဝဲဒၣ်မ့ၣ်အူကဲၤပံၣ်လ့ပံၣ်လ့ ထံၣ်ဝဲဒၣ်အပျဲၢ်ဖိထူဒီးအဝဲဒၣ်ပှၤခံဂၤန့ၣ်နီၤ. အဃိသတးန့ၣ်ဒီးတကၠိဘျီဒီး ဖိထူသ့ၣ်အိၣ်တကပၤန့ၣ်နီၤ ဃုကွၢ်ဃုကွၢ်လီၤဒီး အဝဲသ့ၣ်လဲၤဘူးထီၣ်ဘူးထီၣ်ဒီးတၢ်ပိာ်မုၣ်တဂၤန့ၣ်အိၣ်ဘျီဒီး တထံၣ်ဒီးတၢ်ပိာ်မုၣ်တဂၤန့ၣ်လၢၤဒီး ဖဲလီၤ ဖါတပှဲၤဖါသ့ၣ်ကြၢ် ဒီးတၢ်ပိာ်မုၣ်တဂၤလဲၤပၢၢ်ဖဲလီၤ. ဟဲလီၤဘျၢၣ်န့ၢ်ထံဘျီက့ၤထီၣ်လၢခိခိၣ်လံဧါဒီး တယၤတဘၣ်ဘၣ်. ဘၣ်ဘၣ်ဖုးပဝဲဒၣ်ပှၤမၤစံာ်ဖိမနၤဖိအဒဲအိၣ်ဖဲထံကျိကၢၢ်နံၤသ့ၣ်တဖၣ်ဟဲလီၤဘျၢၣ်ထံတဂၤသ့. မ့မ့ၢ်ကဲန့ၣ်ဒီးကဲန့ၣ်ယါနီၤ. ပှၤတကၠိအဝဲသ့ၣ်တထံၣ်ဒီး တၢ်ပိာ်မုၣ်တဂၤန့ၣ်ဘျီဒီး အဝဲသ့ၣ်ဟးလူၤဃုဒီးဝဲဒၣ်တမၣ်န့ၣ်နီၤ. မ့မ့ၢ်လၢဖါတံၢ်ထးလူအိၣ်တပၤဒုနီၤ ပျဲန့ၣ် အဝဲထံၣ်ဝဲဒၣ်တၢ်ပိာ်မုၣ်တဂၤယဲၢ်လံနီၤ. ပကတဲယါလဲၣ်အပူၤက့ၤဒီး ဖဲန့ၣ်တစ့ၢ်ဖိကဘၣ်ဖဲမနံၤ 10 20 န့ၣ် အဝဲထံၣ်ဝဲဒၣ်တၢ်ပိာ်မုၣ်တဂၤယဲၢ်. ဘျီဒုဒီး ဖါတံၢ်ထးလူတဲဝဲဒၣ် လၢဝဲန့ၣ်တၢ်ပိာ်မုၣ်တဂၤမ့ၢ် တၢ်ပိာ်မုၣ်တဂၤဒု တဂၤဃီဖဲဆါက့ၤထံၣ်အီၤမနၤန့ၣ်လီၤမ့ၢ်. တၢ်ဃိသတးန့ၣ်ဒီး ကဲကဲကဲ ဖါလ့က့ၣ် မ့ၢ်ဝံၤလီၤဒီးကၠီၤကဖူၣ် ကတဲာ်ကတီၤထီၣ်ဘၣ်သုဘီသုဃဲၤသုနးနီၤဝါ ဝဲဒၣ် ဖါလ့က့ၣ်န့ၣ်တဲဝဲဒၣ် တၢ်န့ၣ်တမၣ်တမ့ၢ်ဘၣ် အကဲပှၤကညီ အကဲပှၤကညီ. ယမ့ၢ်တဲနၤအိၣ်ဃဲးန့ၣ်အိၣ်ဃဲး အကဲပှၤကညီတမ့ၢ်ဘၣ်. နမ့ၢ်တနာ်ဘၣ်နခိးကွၢ် ခဲခါအံၤန့ၣ် အဝဲကွၢ်ဃီၤတၢ်လၢပအိၣ်လီၤနထံၣ်ဧါန့ၣ် တကၠိဝဲန့ၣ် အဝဲကဘၣ်ကဲထီၣ်တမၣ်ခိးကွၢ်မ့ၢ်ထံနီၤ. တကၠိဘျီဒီး ပှၢ်ဖဲန့ၣ်ခါန့ၣ်ဒီး ဘၣ်ပၠးလၢ ကလံၤဟဲပၠးကယီကယီဒီး မ့ၣ်အူလီၤပ့ၤပှၤဒီး မ့ၣ်အူလီၤပ့ၤတဖျၢၣ်ဘျီဒီး ကၠီၤကဖူၣ် ကၠီၤကဖူၣ်မ့ၣ်အူလီၤပ့ၤဘျီဒီး အဝဲဒၣ် မၤမံစ့ရံအလ့ၣ်မ့ၣ်အူလီၤပ့ၤဆူၣ်ဒီး ဖဲန့ၣ်ခါန့ၣ်ဒီး အဝဲသ့ၣ်မဲာ်သၣ်ချံကိးဂၤဒဲးန့ၣ် မဲာ်သၣ်ချံလွံၢ်ဖျၢၣ်န့ၣ် ကွၢ်ဃီၤဒၣ်လၢကၠီၤကဖူၣ်အိၣ်န့ၣ် ကွၢ်ဃီၤဒၣ်လၢကၠီၤကဖူၣ်အိၣ်ဘျီဒီး အဝဲသ့ၣ်ဒွဲၣ်ထီၣ်မ့ၣ်အူဘျီဒီး ကွၢ်ဃီၤဒၣ်လၢထံကျိနံၤဘျီဒီး ဒီးတၢ်ပိာ်မုၣ်ဂၤတအိၣ်လၢၤမ့ၢ် ဖါလ့က့ၣ် ယတဲနၤဝံၤလံနတထံၣ်ဧါန့ၣ် အံၤ အကဲဝဲဒၣ်တမၣ်လီၤအံၤ တကၠိန့ၣ်ကဟဲလၢပအိၣ်လီၤ ကတဲာ်ကတီၤအသးအီၤနဟါ မ့မ့ၢ်မ့ၢ်သရၣ် တကၠိဘျီဒီး အဝဲသ့ၣ်အိၣ်ခိးအိၣ်ခိးအိၣ်ခိးဒ်သိးအဝဲသ့ၣ်အိၣ်ခိးမုၢ်လၢ်ဝဲဒၣ်အသိးန့ၣ်နီၤ တၢ်ကဲထီၣ်ဒီးအသုတပှၢ်တၢၢ်လီၤ. ဖဲန့ၣ်ခါန့ၣ်လၢကပီၤဘိၣ်ဖဲလဲၣ်န့ၣ် ထံဟဲသီၣ်ပျီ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 ဘျီဒီး သ့ၣ်ဒ့သ့ၣ်မနုၤဃိးထီၣ်ကယီကယီကယီ ဖဲန့ၣ်ခါန့ၣ်ဒီး ပှၢ်ထံမိၢ်ဆိဖါတံၢ်ထးလူန့ၣ်တဲဝဲဒၣ် ဖါလ့က့ၣ် ကတီၤဂၤနသးနီၤအံၤ ယမ့ၢ်တတဲတၢ်နီတမံၤဧါန့ၣ် တလိၣ်ကွံာ်တလိၣ်ကျီတလိၣ်ဆဲးတၢ်နီတမံၤဘၣ်. ယကမၤမ့ၢ်ဝံၤမး ယမ့ၢ်တဲသုမၤမးမၤသုနဟါ သရၣ် ဖဲန့ၣ်ခါန့ၣ်မးဒီး ဖဲန့ၣ်ခါဒုနီၤ တမၣ်တဘိန့ၣ်ဒု ကွၢ်ထံသုလဲၤလိာ်ယဲလီၤ တကကိးလၢကွၢ်လိာ်သးလီၤနီၤ အဝဲဒု စုမ့ၢ်လီၤဆိတဂၤဒုဝံၤလီၤ. ဘၣ်ဆၣ်န့ၣ်နီၤ လၢဖါတံၢ်ထးလူအီၤဒီး အဝဲကဲဝဲဒၣ်မိၤဆိကဲးကဲးအဃိသတးန့ၣ်ဒီး အဝဲမၤဆိဝဲဒၣ်တမၣ်တဘိန့ၣ်လီၤနီၤ. ဖဲန့ၣ်ခါန့ၣ် တမၣ်တဘိန့ၣ်ကွၢ်အီၤထံထံလီၤ. ကတဲဝဲဒၣ်တကကိးဝဲဒၣ်အတဲဒၣ်ပိၢ်စၢ်န့ၣ်နီၤ ကအိၣ်တုၤဖဲကွံာ်ကၠိတုၤယဲန့ၣ်မးဒီး အဝဲထးလူကွံာ်ကၠိဒီးဘီကွံာ်ကၠိဒီးဃဲၤတုၤယဲန့ၣ် တၢ်ဃိသတးန့ၣ်ဒီး ဖါတံၢ်ထးလူန့ၣ် တၢ်ဝံၣ်ထီၣ်စုလၢပပၢဒီး အဝဲကွံာ်ဝဲဒၣ်တမၣ်တဘိန့ၣ်လီၤနီၤ. ကွံာ်ဝဲဒၣ်တမၣ်မုၣ်နီၢ်လါဖိဝါန့ၣ်လီၤနီၤ. ဖဲန့ၣ်ခါန့ၣ် တၢ်နီၢ်လါဖိဝါဒုဒၣ် အကဲတမၣ်နာ်က့ အဝဲသးလီၤပှၤကညီတနီၤ အသးလီၤတမၣ်တနီၤဧဲ. တၢ်ဃိသတးန့ၣ်ဒီး ဖဲအဝဲကွံာ်ဝဲဒၣ်နီၢ်လါဖိဝါခါဒီး နီၢ်လါဖိဝါထံၣ်ဝဲဒၣ်လၢ ဒီးထးလူဖးဒိၣ်တဘိဟဲလံမ့ၢ်နီၤ. တၢ်ဃိသတးန့ၣ်ဒီး အဝဲယူၤလီၤထံပျီဘျီဒီး အဝဲပဲာ်ထီၣ်ဝဲဒၣ်အမဲာ်လၢပပၢန့ၣ် အဃိဃီဃီထံသီၣ်ထီၣ်ဃိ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 ဘၣ် ဖဲန့ၣ် ထံအီၤဒီးဖျိအံၤ မ့ၢ်ဝံၤလီၤဒီး အမဲာ်အီၤဒီးဖျိအီၤလၢတၢ်ဖးဖီအံၤ တမၣ်တဘိန့ၣ် တမၣ်မုၣ်နီၢ်လါဖိဝါန့ၣ် အမဲာ်အီၤဒီးဖျိအီၤလၢတၢ်ဖးဖီဘျီဒ်ဒီး အဘၣ်ဝဲဒၣ် ထးလူဖဲအဟဲဃီၤလၢအိၣ်ဘိန့ၣ် တီတီအတီလိၤဒီးက့ၤဖျိဝဲဒၣ်တၢ်လၢ ဖါတံၢ်ထးလူအိၣ်တကပၤန့ၣ်လီၤနီၤ. လၢတၢ်တပလီၢ်သူၣ်တပလီၢ်သးဒီး ဖါတံၢ်ထးလူဆိကမိၣ်ဝဲဒၣ်လၢသးကွံာ်တမၣ်တဘိဒီးဘၣ်လံ. အဃိသတးန့ၣ်ဒီး ကွံာ်ဝဲဝံၤဒီး ထံဟဲက့ၤဖျိးအီၣ်ကျါန့ၣ်နီၤ ပၣ်ဃုာ်ဝဲဒၣ်ဒီးထးလူတဘိတထံၣ်ဒီး တၢ်န့ၣ်ဘၣ်ဒီးမုၢ်နံၤမုၢ်သီထီၣ်ဘးယၤသု, မုၢ်နံၤမုၢ်သီထီၣ်မ့ၢ်တထီၣ်ဘးဘၣ်ဒီး အကဲထီၣ်သးဒ်ဒ်အံၤတသ့ဘၣ်နီၤ. အကဲထီၣ်သးဒ်လဲၣ်န့ၣ်နီၤ ဖဲတမၣ်တဘိန့ၣ်ဝံၤဝဲဒၣ်ဒီး အမဲာ်လီၤဒီးဘၣ်ဝဲဒၣ်လၢ ထးလူတဘိန့ၣ် အတီၤလိၤလီၤဒီး က့ၤဖျိးကဒါလၢဖါတံၢ်ထးလူအိၣ်ဘျီဒီး လၢတၢ်တပလီၢ်သူၣ်တပလီၢ်သးန့ၣ် ဘၣ်ဝဲဒၣ်တီတီဒီး ဖါတံၢ်ထးလူအသးပိၢ်ထီးန့ၣ် ကဝူလၢဘျီဒီး လီၤရံးဝဲဒၣ်ဖဲချံပူၤန့ၣ်, လီၤရံးဝဲဒၣ်လၢချံပူၤလီၤဒီး မ့မ့ၢ်လၢကၠီၤကဖူၣ်အီၤဒီးဆိကမိၣ်ဝဲဒၣ် တမီၢ်တဘိအံၤ နမၤသံယတကိးခွါဖးတတုၤ, လၢညါတဘျီယကူၣ်နၤတချုးဘၣ်ဒီး တဘျီညါဒီး နကဘၣ်ဒ့ၣ်, လၢတမၣ်တဘိနာ်က့ ဆိကမိၣ်ဝဲကဲန့ၣ်လီၤ. လၢညါတဘျီန့ၣ်နီၤ ယတီၢ်နၤချုးဘျီဒီး ပှၤတဝီဖိဟဲဘျီဒီး နပူၤဖျဲး တၢ်တဘျီညါဒီး နၤနာ်က့ နကဘၣ်ကတၢၢ်. တၢ်အဃိသတးဒီး ဖဲန့ၣ်ခါန့ၣ် ပှၤကၠီၤကဖူၣ်န့ၣ်ကွၢ်လီၤဝဲဒၣ် ဝဲဒၣ်မိၤဆိဒီးလွဲၤလံမုၢ်နီၤ, မိၤဝဲထံမိၢ်ဆိဖါတံၢ်ထးလူဒီးလွဲၤလံမုၢ်, ဘၣ်ကဒါဒီးအကစၢ်ထးလူဖျိတဂၢၢ်ရံးလီၤဖဲတသးနီတဖျၢၣ်လၢၤဘၣ်စ့. တၢ်အဃိသတးဒီး ဖဲန့ၣ်ခါန့ၣ် ကၠီၤကဖူၣ်န့ၣ်ထုးထီၣ်ဝဲဒၣ်အဘီဖးထီတဘိလီၤဒီး အဝဲညီလီၤလၢထံကျါန့ၣ်နီၤ, ပှၤတၢ်ဝဲအီၤဒီးအပှံၢ်ထီၣ်တၢ်ဒိၣ်ဝဲ ဒ်သိးလၢညါတဘျီန့ၣ်အီၤဒီး အဝဲတပှံၢ်ထီၣ်ဘၣ် ဘၣ်ဆၣ်န့ၣ် အဝဲကွံာ်ဃီၤဒီအံၤန့ၣ် တၢ်တဘျီယီၤအဝဲပှံၢ်ထီၣ်တၢ်ညီလီၤလၢထံကျါဒီး လၢညီလီၤထံကျါဒီး တမၣ်တဘိန့ၣ်တဲ ဟါ ธรรมดา express လီၤ ယဲဒုး အဝဲညိလီၤပျိဘျီဒ်န့ၣ်ဒီး လီၤလၢထံလာ်ဘျီဒီး ဘၣ်ကဲထီၣ်ဝဲဒၣ်တမၣ်တဘိန့ၣ် စုသၣ်န့ၣ်နီၤ, တမၣ်တဘိန့ၣ်အဆၣ်န့ၣ်နီၤ. အဃိသတးန့ၣ်ဒီး အဝဲဆိကမိၣ်ဝဲဒၣ်ဒီး တၢ်လၢတၢ်သူၣ်ဒိၣ်သးဖျိးအဃိသတးန့ၣ်ဒီး အဝဲထံသးတန့ၢ်ဘၣ် ညိလီၤလၢထံကျါနီၤ. လၢတမၣ်အီၤဒီး တၢ်တုၤလၢတမၣ်လၢထံကျါဘျီဒီး အဝဲသ့ၣ်ကဲဝဲဒၣ်တၢ်ခွဲးတၢ်ယာ်အဂီၢ်လံ. တၢ်အဃိသတးန့ၣ်ဒီး တမၣ်တဘိန့ၣ်ကျးဝဲဒၣ်အယီၢ်ဒ့ တမၣ်တဘိခွံခွးအူတရံးမး မ့ၢ်ယီၢ်ဒ့ကၢ်မ့ၢ်ဘ့ၣ်ယၤသံဝဲဒၣ်ဖဲန့ၣ်တဘျီဃီ, သံဝဲဒၣ်တဘျီဃီဘျီဒ်န့ၣ်ဒီး ပှၤ ဖဲန့ၣ်ခါန့ၣ်ဒီး အိၣ်တီၢ်က့ၤဝဲဒၣ်ဖါလ့က့ၣ်တဂၤလီၤနီၤ. အိၣ်တီၢ်ဖါလ့က့ၣ်တဂၤဒီး တမၣ်တဘိန့ၣ်ဟဲဝဲဒၣ်လၢအအိၣ်န့ၣ်နီၤ. တမၣ်မုၣ်နီၢ်လါဖိဝါန့ၣ်ဟဲဝဲဒၣ်လၢအအိၣ်န့ၣ်, နီၢ်လါဖိဝါဟဲကူအီၤထံလၢပၢပၢဘျီဒ်န့ၣ်ဒီး နီၢ်လါဖိဝါဝံၤဒီးအမဲာ်လၢတၢ်ဖးဖီတဘျီဃီန့ၣ်ဒီး အဝဲဖုးပၠး အဝဲယီၣ်ပၠး, အဝဲယီၣ်ဘျီဒီး ဝ့ၢ်ဖါတၢ်စူၤမၤစၢၤ မိၢ်မၤစၢၤ, အဝဲယီၣ်ယဲန့ၣ်ဘျီဒ်န့ၣ်ဒီး တမၣ်တဘိန့ၣ်တမၤအီၤတၢ်နီတမံၤဒီး ဘၣ်မနုၤဃိတမၣ်တဘိန့ၣ်တမၤအီၤတၢ်နီတမံၤဘၣ်လဲၣ်န့ၣ်နီၤ, တၢ်ဒ်သိးတမၣ်တဘိန့ၣ်နၢ်ဟူဝဲဒၣ်လၢဖါတၢ်စူၤအမံၤမၤစၢၤယၤအံၤ အဃိသတးန့ၣ်ဒီး တမၣ်တဘိန့ၣ်အိၣ်ပတုာ်ဘျီဒီး တမၣ်တဘိန့ၣ်က့ၤကဒါလၢအလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး စီၤလ့ဝဲလဲၣ် ဖါလ့က့ၣ်အီၤဒ်န့ၣ်ဒီး ပှၤဆိကမိၣ်ဝဲဒၣ်ယၤဒ်တဘျီညါယမူၤလံ. ဘၣ်ဆၣ်န့ၣ်နီၤ ထံဖျိးဘၣ်အီၤသ့ၣ်တၢ်လီၤ တထံၣ်တၢ်မၤဘၣ်အီၤနီတမံၤဘၣ်အဃိသတးန့ၣ်ဒီး အဝဲဆိကမိၣ်ဝဲဒၣ် တၢ်ဃိသးန့ၣ်နီၤ ယတကိးခွါဖါတၢ်စူၤန့ၣ် ဘူးဒီးယကဟးက့ၤန့ၣ် မၤယၤယဲယဲန့ၣ် မၤလိယၤဒ်သိး ယမ့ၢ်ပျံၤတၢ်ဖုးတၢ် ယမ့ၢ်ယီၣ် ယမ့ၢ်ကိးတၢ်ဘၣ်ဖုးအမံၤလီၤဒီး ယကပူၤဖျဲးတၢ်အၢတၢ်သီဧဲနီၤ. ဖဲန့ၣ်ခါမးဒီး ဖါလ့က့ၣ်န့ၣ်သ့ၣ်ညါဝဲဒၣ် ဖါတၢ်စူၤအဘျုးအဖှိၣ်န့ၣ်လီၤနီၤ. ပှၤတကိးခွါဧၢ တၢ်ဘျုးဒိၣ်မးလီၤ မ့တမ့ၢ်လၢနဃိဘၣ်ဒီး ယၤဒုးယဒ့ၣ်လံ. တၢ်ဘၣ်မနုၤအဃိလဲၣ် အဝဲယီၣ်သ့ဒီး ဖါတၢ်စူၤခးတၢ်အၢအီၤဒီးလီၤလ့ပၠးဖဲန့ၣ်လီၤဒီး အဝဲယီၣ်ကိးတီၢ်ဝဲဒၣ်ဖါတၢ်စူၤမံၤဒီး ပတုၤဖဲတမၣ်ကမၤဒၢၣ်အီၤဘျီဒီး အဝဲကိးထီၣ်ဝဲဒၣ်ဖါတၢ်စူၤအမံၤဘျီဒီး တမၣ်တဘိန့ၣ်တမၤအီၤလၢတၢ်နီတမံၤဘၣ်န့ၣ်လီၤနီၤ. တုၤလၢတမၣ်တဘိန့ၣ်တအိၣ်လၢၤဘၣ်ဘျီဒီး အဝဲကွၢ်လီၤဝဲဒၣ်လၢထံကျါန့ၣ် တထံၣ်ဒီးကၠီၤကဖူၣ်ဒီးအကၠိၣ်နၤဒီး အဃိသတးန့ၣ်ဒီး အဝဲဒၢးထီၣ်ကရီချံဘျီဒီး ဝၢ်ကရီချံဘျီဒီး ဟးက့ၤကဒါဝဲလၢတဝီကတီၢ်န့ၣ်နီၤ. ဟးက့ၤလၢတဝီကတီၢ်လၢပှၤတဝီဖိသ့ၣ်တဖၣ်န့ၣ် အိၣ်ခိးတၢ်ဒီဒူၣ်ကုာ်လီၤပၠးလဲၣ် မ့ၣ်အူဖဲထံကျိနံၤန့ၣ် ကၠိၣ်ဘျီဒီး အဝဲဟးက့ၤလီၤဒီး ပှၤတဝီဖိသ့ၣ်တဖၣ်န့ၣ်ထံၣ်ဝဲဒၣ်ဧၢ လၢဘၣ်န့ၣ်ချံဟးက့ၤတဘ့ၣ်လံ မ့ၣ်အူကဲၤပ့ၢ်လ့ပ့ၢ်လ့ဒ်ယၤန့ၣ် တၢ်အဃိသတးန့ၣ်ဒီး အဝဲဝဲကရီဟးက့ၤဝၢ်ချံညါ ဝၢ်ချံ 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 ဝၢ်ချံဘျီဒီး အဝဲဟးက့ၤဘူးဒီးကတုၤဘူးဒီးကတုၤဟီဒီး ကွၢ်ကၠိဝဲဒၣ်လၢကၢၢ်ခိၣ်န့ၣ်မး ဖါလ့က့ၣ်န့ၣ် ဖါလ့က့ၣ်ကွၢ်ကၠိဝဲဒၣ်လၢကၢၢ်ခိၣ် ထံၣ်ကၠိဝဲဒၣ်လၢအမိၢ်တဘျီဃီန့ၣ်ဒီး တုၤလၢချံတဘ့ၣ်န့ၣ် တုၤလၢကၢၢ်ထံးဒီး အဝဲကအံၣ်လီၤလၢချံဝဲဒီး က့ၤထီၣ်စံၣ်တဘျီဃီလၢအမိၢ်ဒီး ဖီၣ်ဃုဝဲဒၣ်အမိၢ်လီၤဒီး အဝဲတနီၤပၠး စူၤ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  အဝဲဟီၣ်ပၠးန့ၣ်လီၤ. မိၢ်ဧၢ လၢခံန့ၣ်ယတလဲၤမၤလၢၤဘၣ်, လၢခံန့ၣ်ယတလဲၤမၤလၢၤဘၣ် မိၢ်ဧၢ, မိၢ်ဧၢ ယလဲၤတဘူၣ်လၢၤဘၣ် လၢခံန့ၣ်. ဖဲန့ၣ်ခါမးဒီး တဝီသးပှၢ်တဲ ဖါလ့က့ၣ် ပာ်နသးဂၢၢ်ဂၢၢ်ဒ်အီၤ တဲပၠးဒ် အမ့ၢ်တၢ်ကဲထီၣ်သးလၢသုမနုၤဒုလဲၣ်. အဃိသတးန့ၣ် မ့မ့ၢ်လီၤဒီး ထံမိၢ်ဆိဖါတံၢ်ထးလူမး. ဖဲန့ၣ်ခါန့ၣ်မးဒီး စီၤဖါလ့က့ၣ်န့ၣ် နဲၣ်လီၤဝဲဒၣ်စုလၢချံဝဲ, လၢချံဝဲန့ၣ် တဝီသးပှၢ် လၢချံဝဲန့ၣ်. အဃိသတးန့ၣ်ဒီး ပှၤတဝီဖိသၢဂၤလွံၢ်ဂၤလဲၤစံၣ်လီၤလၢထံကျိဘျီဒီး ထံၣ်ဝဲဒၣ်လၢဖါတံၢ်ထးလူသံလံ အသးနါပှၢ်န့ၣ် ဘၣ်ကဒါဒီးအကစၢ်ထးလူတဘိန့ၣ်အဃိသတးန့ၣ်ဒီး ဝ့ၢ်တဝီသးပှၢ်, တဝီသးပှၢ်, လၢဘၣ်အံၤ လၢဘၣ်အံၤ ထံမိၢ်ဆိတဂၤအံၤ ပာ်လၢချံဝဲလံ. ဖဲန့ၣ်ခါန့ၣ်မးဒီး တဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ်ဒီး လဲၤစံၣ်လီၤဝဲဒၣ်လၢချံဝဲန့ၣ်, လဲၤစံၣ်လီၤလၢချံဘျီဒီး ဖဲန့ၣ်ခါန့ၣ်နီၤ မ့မ့ၢ်လၢဖါလ့က့ၣ်အဝဲပျံၤတၢ်တနီၤပၠးကစူၤကစူၤကစူၤဘျီဒီး အဝဲအမိၢ်ကွဲထီၣ်ဘျီဒီး က့ၤဝဲလၢဒီးဒီဖိမိၢ်ခံဂၤန့ၣ်. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ် တဝီသးပှၢ်လဲၤထံၣ်ဒီးဝဲဒၣ်လၢ ဒီးတၢ်ကဲထီၣ်သးလၢမနုၤဒုဒီးလဲၣ်နၤတၢ်အံၤ. တၢ်ကဲထီၣ်သးမနုၤဒ်လဲၣ်ဒုး ကဘၣ်မ့ၢ်တမၣ်စုသးလီၤ. တၢ်အုၣ်ဝဲတမၣ်တဘိန့ၣ်မၤသံတီတီ, တအဃိသတးန့ၣ်ဒီး မၤတသ့မၤတဘၣ်ဘၣ်. တဝီသးပှၢ်တဲဝဲဒၣ် ကဲကဲကဲ, ခဲခါအံၤန့ၣ် ကၠီၤကဖူၣ်အကၠိၣ်အီၤဒီးလီၤမၢ်, တဝီသးပှၢ်ဒီးသံလံ, မ့ၢ်လီၤဒီး ဖးလ့က့ၣ်အီၤဒီးက့ၤလံ. တၢ်ဃိသတးန့ၣ် ပကဘၣ်မၤကကလဲၣ်, ပကလဲၤဃုကၠီၤကဖူၣ်အကၠိၣ်, ပှၤလၢပှၤတဝီပူၤ ပှၤလၢအအဲၣ်ဒိးလဲၤတဖၣ်န့ၣ်ဟဲဃီၤ. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် ပှၤတလဲၤဝဲဒၣ်နီတဂၤဘၣ်န့ၣ် တၢ်ပှၤတဝီဖိသ့ၣ်တဖၣ်န့ၣ် ပျံၤဝဲဒၣ်တမၣ်တဘိန့ၣ်. အဃိသတးန့ၣ်ဒီး တမၣ်တဘိန့ၣ် ပှၤပျံၤအီၤကဲန့ၣ်အဃိသတးဒီး တဝီသးပှၢ်ကိးထီၣ်ဝဲဒၣ် ကဲ ပကလဲၤဃုဝဲဒၣ်ကၠီၤကဖူၣ်အကၠိၣ်, ဖဲန့ၣ်ခါန့ၣ်မးဒီး အပျဲၢ် မ့ၢ်ဒီး ပကလဲၤဃုဝဲဒၣ်ကၠီၤကဖူၣ်အကၠိၣ် မ့ၢ်ဝံၤလီၤဒီး ထံမိၢ်ဆိအပျဲၢ်ဖိထူသ့ၣ်မနုၤမ့ၢ်အလဲၤအိၣ်ဖဲလဲၣ်တီၤ ပကလဲၤဃုက့ၤသုမး. ပှၤဒီတဝီလဲၤတဘူၣ်နီတဂၤဘၣ်ဘျီဒီး တဝီသးပှၢ်န့ၣ်တဲဝဲဒၣ် ကဲ, တဝီသးပှၢ်န့ၣ်ပုၢ်ထီၣ်ဒၣ် ခဲခါအံၤန့ၣ် ပှၤအိၣ်လၢတဝီဃၣ်ဃၢၤမး ပှၤဟဲဟ့ၣ်လီၤသးတမူလၢပှၤမၤစၢၤပၢၤ, ခဲခါအံၤအိၣ်တီၢ်ပကဘၣ်လဲၤဃုပှၤကၠိၣ်မး သုလဲၤတဘူၣ်နီတဂၤ သုမ့ၢ်သုပျုၢ်ဝဲ ကဲ သုမ့ၢ်တလဲၤနီတဂၤဘၣ်န့ၣ် ပှၤလၢအလဲၤတဘူၣ်ဘၣ်တဖၣ်န့ၣ် တၢ်တနံၤညါအံၤ စးထီၣ်ဖဲတၢ်တနၤညါအံၤန့ၣ်နီၤ အိၣ်လၢကတဝီပူၤနီတဂၤလၢၤတဂ့ၤ. ဝဲဖဲန့ၣ်မးန့ၣ်ဒီး ပှၤတဝီသးပှၢ်ဟ့ၣ်လီၤတၢ်ကလုၢ်ယဲန့ၣ်မးဒီး ပှၤတဝီဖိလၢအဝဲဘူၣ်တၢ်ပူၤစဲးပူၤစဲးသ့ၣ်တဖၣ်န့ၣ် တဲဝဲ ယၤ ကကလဲၤတဝီသးပှၢ်, ယၤ ကကလဲၤတဝီသးပှၢ်. အဃိသတးန့ၣ် န့ၢ်ကဒီးဝဲဒၣ်ဖဲန့ၣ်သၢဂၤန့ၣ်လီၤ. ဒီးတဝီသးပှၢ်တဂၤလွံၢ်ဂၤ, အဃိသတးန့ၣ် ဒၢးထီၣ်ဝဲဒၣ်ချံဘျီန့ၣ် လဲၤဝဲဒၣ်လၢထံကျိတကပၤန့ၣ်နီၤ. တဝီသးပှၢ်ဒီးကၠီၤဒီးအပဲပျိၢ်တခိၣ်, ကၠီၤဒီးအပဲပျိၢ်တခိၣ်ဒီး တမၣ်တဘိဒုး မ့ၢ်တိဒုးသးကဘၣ်ယါလၢပဲပျိၢ်လီၤ ဘျီညါဒုး တၢ်ဃိသတးန့ၣ် တဝီသးပှၢ်ဒီးပှၤတဝီဖိလွံၢ်သၢဂၤဘျီဒီး လဲၤဝဲဒၣ်န့ၣ် လဲၤလဲၤလဲၤတုၤလၢထံခၢၣ်သးတကပၤဘျီန့ၣ်ဒီး ဟးလူၤဃုဝဲဒၣ် ကၠီၤကဖူၣ်အကၠိၣ်န့ၣ်နီၤ. ဟးလူၤဃု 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 ဒွးဝဲဒၣ်လၢတမၣ်အိၣ်အလီၢ်ဘျီန့ၣ်ဒီး ထံၣ်ဝဲဒၣ်န့ၣ်လီၤ. ထံၣ်ဝဲဒၣ်လၢကၠီၤကဖူၣ်အကၠိၣ်န့ၣ် အိၣ်ဝဲဒၣ်လၢသ့ၣ်ဒ့ဝၣ်ဒ့တဖၣ်န့ၣ်အကျါန့ၣ်လီၤ. တၢ်ဃိသတးန့ၣ်ဒီး တဝီသးပှၢ်လဲၤဝၢ်အီၤချံဘျီဒီး အဝဲသ့ၣ်တွံၢ်ထီၣ်က့ၤဝဲဒၣ်ကၠီၤကဖူၣ်အကၠိၣ်ဘျီဒ်န့ၣ်ဒီး ကွၢ်ဝဲဒၣ်ထံနီၤ အယီၢ်ဒ့အီၤဒီးကၣ်ချံသ့န့ၣ် အယီၢ်ဒ့ပိာ်ဆံးလၢာ်ကၠီပျီ. အဃိသတးန့ၣ်ဒီး ဝၢ်ထီၣ်ဒီးချံဘျီဒီး ဟးလူၤဃုကဒီးဝဲဒၣ် ထံမိၢ်ဆိအဝဲဒၣ်အပျဲၢ်ဖိထူန့ၣ်လီၤနီၤ. ဖဲအဝဲသ့ၣ်လဲၤလဲၤလဲၤခါဘျီနီၤ လၢန့ၣ်ခီန့ၣ် ဖိထူသ့ၣ်အီၤဒီးကွၢ်ကၠိဝဲဒၣ် လၢန့ၣ်ချံဟဲတဘ့ၣ်မုၢ်, ဟဲဒီးအိးဆီဒၢအီၤဒီးပၢ် ဟဲဒီးစိကဒိၣ်အီၤဒီးပၢ်, စိကဒိၣ်န့ၣ် ဖဲပှၤဒွဲၣ်ထီၣ်သ့ၣ်ဝဲဝၣ်က့လၢကဲကဲတၢ်တဖၣ်န့ၣ်မး, ဒီးဝဲတပၢ်ဒီဒူၣ်မုၢ်, လွံၢ်ဂၤညါမုၢ်ဝဲဒီး မ့ၢ်အိၣ်ကဲကပြုၢ်ကပြီၤဒီး ကဘၣ်ပှၤလၢသုတဝီပူၤဧါလၢ ဖိထူအီၤတဲအီၤ. တၢ်ဃိသတးန့ၣ် ဟဲတုၤဒီးဘူးဒီးဘူးဒီးဘူးဒီးဘျီ တိလိာ်သးဘျီဒီး ဖိထူန့ၣ်ကွၢ်ဝဲဒၣ် ဘၣ်လၢတဝီသးပှၢ်အီၤမုၢ် ဖါတပှဲၤ ဖါသ့ၣ်ကြၢ် ဖိထူ, အဝဲဒၣ်သုထံၣ်တမၣ်ယၤ, တထံၣ်ဘၣ်ဒီး, မ့ၢ်ယဲ ကတရၣ်မး ကတရၣ်မး ဖိထူစံးဝဲဒၣ် ကတရၣ်ဖါတံၢ်ထးလူမး. တဝီသးပှၢ်ဖဲန့ၣ်ခါန့ၣ် ဘၣ်တဲယၤလၢ နတရၣ်တဝီသးပှၢ်န့ၣ် အဟးက့ၤတုၤလံ, အအိၣ်ခိးဒၣ်လၢထံကျိကၢၢ်နံၤန့ၣ်. ဖဲန့ၣ်ခါန့ၣ်နီၤ ဖိထူဒုးသ့ၣ်ညါဝဲဒၣ်လံ, ကွၢ်ဝဲဒၣ်တဝီသးပှၢ်အမဲာ်သၣ်န့ၣ် တယိတတီလၢၤဘၣ်. တၢ်ဃိသတးန့ၣ် အဆိကမိၣ်ဒီး အတရၣ်ဒီးဘၣ်တၢ်တမံၤမံၤလံ. ကဲကဲကဲ ကတရၣ်အိၣ်ဖျီၣ်တီၤလီၤမ့ၢ်ကဲ, နတရၣ်န့ၣ်အိၣ်လၢ အဝဲဒၣ်ထံကျိကၢၢ်န့ၣ်လံ, အက့ၤအိၣ်ခိးဒၣ်လၢန့ၣ်လံ, ဟးက့ၤ ဟးက့ၤ ဟးက့ၤကဒါ. တၢ်ဃိသတးန့ၣ်ဒီး ခံဘ့ၣ်န့ၣ် ပျးထီၣ်လိာ်သးခံဘျီဒီး ဟးက့ၤဝဲဒၣ်လၢထံကျိကၢၢ်နံၤလၢနီၤနီၤ. တုၤလၢဟးက့ၤတုၤလၢထံကျိကၢၢ်နံၤဘျီဒီး ဖဲန့ၣ်ခါန့ၣ်နီၤ အဝဲဒၣ် ထံမိၢ်ဆိအပျဲၢ်ဖိထူန့ၣ် ဟးလူၤဃုကွၢ်ဝဲဒၣ်အတရၣ်လဲၤလိၤ, ဃုဝဲတဘၣ်ဘျီဒီး စံးဝဲဒၣ်, တဝီသးပှၢ် ကတရၣ် ကတရၣ် ဖါတံၢ်ထးလူအိၣ်ဖျီၣ်. ဖဲန့ၣ်ခါမးဒီး တဝီသးပှၢ်နဲၣ်လီၤဝဲဒၣ်အီၤလၢချံပူၤန့ၣ်ဘျီဒ်န့ၣ်ဒီး အဃိသတးန့ၣ်ဒီး ပှၢ်ဖိထူလဲၤကွၢ်ဝဲဒၣ် ကတရၣ်သံလံမုၢ်နီၤ တဘျီညါဒုး. တၢ်ဃိသတးန့ၣ် ဖဲန့ၣ်ခါန့ၣ်နီၤ အဝဲသးတမုာ်ဘၣ်, ဘၣ်ဆၣ်န့ၣ် အတတဲပၠးပှၤနီတဂၤဘၣ်. ကဲ မၤတဘၣ်လၢၤဘၣ် ဖိဒိၣ်ထးလူဧၢနီၤ, အဝဲဒၣ်ပစံးဘျုးစံးဖှိၣ်နၤဒီးနသရၣ်ဒိၣ်မးလီၤနီၤ, လၢနဟဲမၤစၢၤတၢ်လၢပတဝီန့ၣ်. ဘၣ်ဆၣ်န့ၣ်နီၤ အဝဲမၤတသ့မၤတဘၣ်ဘၣ်ဒီး ဘၣ်တဲဒီးအတၢ်ဟဲဝံတၢ်ဘူၣ်ချံဆၢအီၤတုၤဖဲဒီး ဘၣ်က့ၤဒီးက့ၤဒၣ်ဝဲမး, အိၣ်တ့ၢ်လၢလီၢ်ခံ ပကဘၣ်ဂ့ၤမၤဂ့ၤမၤဝါဂ့ၤအီၤယါနီၤ. အဃိသတးန့ၣ်ဒီး ဒ်သိးအဝဲကဲဝဲဒၣ်ထံမိၢ်ဆိတဂၤအသိးန့ၣ် တၢ်တနၤညါအံၤနီၤ ပကကုၢ်ထီၣ်အီၤဖဲထံကျိကၢၢ်နံၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တဝီသးပှၢ်မၢလီၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲကဲကဲ သုလဲၤက့ၤဟံးန့ၢ်ဒါစံယ့နၤစံ, လဲၤယီၤန့ၢ်သ့ၣ်မုၣ်တနီၤ လဲၤယီၤန့ၢ် ပကကုၢ်ထီၣ်က့ၤဝဲဒၣ်ထံမိၢ်ဆိ ဖါတံၢ်ထးလူဖဲထံကျိကၢၢ်နံၤလီၤနီၤ. တၢ်ဃိသတးန့ၣ်ဒီး တဲလၢအချံဒီး ပှၤဒီတဝီန့ၣ် ဟးဃုစၢၤယီၤစၢၤ က့ၤဟံးသိတနီၤ က့ၤဟံးသိဘျီဒီး တီၢ်ပူၣ်ထီၣ်ဝဲဝံၤလီၤဒီး ပာ်ထီၣ်ဝဲဒၣ်ဖါတံၢ်ထးလူအကၠိၣ်ဖဲသ့ၣ်မုၣ်ပူၤခိၣ်န့ၣ်ဘျီဒီး လူလီၤဝဲဒၣ်ဒီးဒါစံယ့နၤစံဘျီဒ်န့ၣ်ဒီး ဒွဲၣ်ထီၣ်ဝဲဒၣ်န့ၣ်လီၤနီၤ. ပှၢ်ဖဲအဝဲဒွဲၣ်ထီၣ်ခါန့ၣ်ဒီး ကဲညါကပြုၢ်ကပြီၤနၤဧၢ, ဖဲမ့ၣ်အူကဲကပြုၢ်ကပြီၤအခါန့ၣ်နီၤ ပှၤတဝီဖိတဂၤဟဲတဲဝဲဒၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, အဘၣ်ဒီးမနုၤဒုလီၤ. လၢဘၣ်န့ၣ် ဖဲမုၢ်ဃုပှၤဒၢးထီၣ်ချံတဂၤနၤဧၢ တဂၤလီၤ, ဒီးချံတဘ့ၣ်မ့ၢ်အကလဲၤဖဲလဲၣ်သ့ၣ်ညါဘၣ်. ဒီးအကဲမတဂၤလီၤ, ဒီးပတယၤဘၣ်ဝဲလဲၣ် ပှၤအိၣ်ဖဲဒီဒူၣ်ဒီး, ကဲကဲကဲ မ့ၢ်ယဲသုဟးနၤကွၢ်ပှၤကညီဒ်နီၤ, သုဟးကွၢ်ကွၢ်, တဝီပူၤပှၤလၢအမ့ၢ်တပာ်ဘၣ်န့ၣ် ဘၣ်သ့ၣ်ညါပှၤဒၢးထီၣ်ချံမုၢ်န့ၣ် ကဘၣ်မ့ၢ်ပှၤတဂၤန့ၣ်လီၤ. တ တၢ်ဃိသ့ဒီး ပှၤတဝီဖိဖဲဟဲတဲန့ၣ် ဟးလူၤဃုဒွး ဟးလူၤဃုကွၢ်ဝဲဒၣ် ဃုကွၢ် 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 လၢကၠီပျီဘျီဒီးတဲဝဲဒၣ်, တဝီသးပှၢ်ဧၢ, ပှၤအိၣ်ဒီးပှၤအိၣ်ခဲလၢာ်လီၤ, ပှၤတအိၣ်ဘၣ်ခံဂၤလီၤ, ဒီးမတၤတဂၤသ့လီၤ. အဝဲဒၣ် မိၤဆိဖါတံၢ်ထးလူၢ်အပျဲၢ်ဖိထူ မ့ၢ်ဝံၤလီၤဒီးဖါလ့က့ၣ်. ဖဲန့ၣ်ခါန့ၣ်မးဒီး တဝီသးပှၢ်တဲဝဲ, ဖါလ့က့ၣ်ဒီး အမိၢ်ဟဲက့ၤကိးမုၢ်ဂုၤ အဝဲက့ၤလၢအဒၢးလံ. မ့ၢ်ကဲဒုး ကဘၣ်မ့ၢ် မိၤဆိဖါတံၢ်ထးလူၢ်အပျဲၢ်ဖိထူလီၤ. တၢ်အံၤဒုးဘၣ်မၤဒီးယလဲၣ်နီၤ. မၤဘၣ်ဝဲလဲၣ် တဝီသးပှၢ်, အဝဲအတၢ်ဝံဒီးတၢ်ဘူၣ်ဒီးတၢ်ဝံလီၤ, အဝဲသံဒီးသံလီၤဝဲန့ၣ် မၤဘၣ်ဝဲလဲၣ်. နဆိကမိၣ်ယဲန့ၣ်ဘၣ်ဝဲလဲၣ်, နသုရဲၣ်အံၤ တၢ်သ့ၣ်ညါအိၣ်ထဲထဲန့ၣ်လၢ်. ပှၤဟ့ၣ်လီၤပှၤသးတမူအံၤ, ပှၤတုၤလၢပှၤသံနီၢ်ဆါ ခါခါန့ၣ် ပှၤလဲၤဒံး, သုဝဲဒၣ်န့ၣ် သုကဘၣ်လဲၤလူၤပိာ်ထွဲ ဘၣ်လဲၤမၤစၢၤမးန့ၣ် သုလဲၤတဘူၣ်ဘၣ်, သုတၢ်ဆိကမိၣ်န့ၣ်ယလဲၣ်. ဖဲန့ၣ်ခါန့ၣ်ဒီး ဖါတံၢ်ထးလူၢ်လဲၤ တဝီသးပှၢ်ကိးထီၣ်ဒီးပှၤလၢ ဖဲမုၢ်လဲၤပၠးခံသီန့ၣ် လဲၤလူၤပိာ်ကၠိဝဲဒၣ်ဖိထူအခံန့ၣ်နီၤ. မၢလီၤဝဲဒၣ်ပှၤတဝီအိၣ်တဖီၣ်န့ၣ် ကဲဝဲဒၣ်ပှၤကၠိဒီးမ့ၣ်အူတပူၤအံၤ သုမၤဝံၤဂ့ၤ, ယဲဒၣ်ယကလဲၤလူၤပိာ်ကၠိက့ၤဝဲဒၣ်ဖိထူန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖိထူအီၤဒီးကၠီၤထီၣ်ဝဲဒၣ်ဒီး သရၣ်ထးလူၢ်တဘိန့ၣ်ဘျီဒီး လဲၤဃိကဒါဝဲဒၣ်တမၣ်န့ၣ်လီၤနီၤ. လဲၤဃုယၤလဲၤကိးပသူယၤ, ဟဲ, တမၣ်, နအိၣ်ဖဲလဲၣ်, ဟဲဃီၤ နအံၤနမၤသံယသရၣ် တၢ်တဘျီညါအံၤ နကဘၣ်က့ၤဒီးယစုသၣ်နၤဝဲ. ပှၤဝဲဟးဃု ဟးဃု ဟးဃု ဟးဃုဘျီန့ၣ်နီၤ. လၢန့ၣ်ဒုး တမၣ်တဘိန့ၣ်ကွၢ်ထံအီၤလဲၤလိၤနီၤ, တမၣ်မုၣ်နီၢ်လါဖိဝါန့ၣ် ကွၢ်ထံအီၤလဲၤလိၤ, ဘၣ်ဆၣ်န့ၣ် အဝဲဒုးတသ့ၣ်ညါဘၣ်. ဆိကမိၣ်ဝဲဒၣ်ဒုး တၢ်ကမၤနၢၤတၢ်သုနီၤ, ဘၣ်ဆၣ်န့ၣ်လၢတၢ်တပလီၢ်သူၣ်တပလီၢ်သးအပူၤန့ၣ်ဒီး တမၣ်တဘိန့ၣ်ဟဲတီလီၤတကျၢၢ်အချံဒီးအမဲာ်ဘျီန့ၣ် တုၤလၢအဝဲလီၤတဲာ်ဘျီဒီး တမၣ်တဘိန့ၣ်အ့ၣ်က့ၤအီၤဝဲဒၣ်အီၤန့ၣ်နီၤ. တမၣ်တဘိန့ၣ်အ့ၣ်အီၤမ့ၢ်ဝံၤဘျီဒီး အဝဲသံဝဲဒၣ်တဘျီဃီန့ၣ်လီၤ, ဖိထူနာ်က့သံဝဲဒၣ်န့ၣ်လီၤနီၤ. တုၤလၢဖိထူသံဘျီန့ၣ်နီၤ တမၣ်မုၣ်တဘိန့ၣ် ဟးက့ၤတွဲၢ်ဂီၤချံတဘ့ၣ်န့ၣ် ဒီးအဝဲဒၣ်ဖိထူကၠိန့ၣ်လၢထံကျိကၢၢ်န့ၣ်ဘျီဒီး အဝဲလိၣ်ကဲထီၣ်သးလၢပှၤကညီဘျီဒ်န့ၣ်နီၤ, အဝဲပာ်ထီၣ်အံၤဝဲဒၣ်ဖိထူအကၠိန့ၣ်လၢချံပူၤဘျီဒ်န့ၣ်ဒီး ကၢဃာ်ဝဲဒၣ်ဖဲတၢ်ကပၤဖဲန့ၣ်လီၤဒီး က့ၤယူၤလီၤလၢထံကျါလီၤဒီး က့ၤဝဲဒၣ်လၢအလီၢ်န့ၣ်, တၢ်ကၠိဘျီဒ်န့ၣ်နီၤ ပှၤတဝီသးပှၢ်ဒီးပှၤတဝီဖိတဖုန့ၣ် ဟဲတုၤဝဲဒၣ်န့ၣ်, ဟဲတုၤဘျီဒီးထံၣ်ဝဲဒၣ်လၢချံတဘ့ၣ်န့ၣ်လီၤနီၤ, ဘၣ်ဆၣ်န့ၣ် ဖိထူန့ၣ်ဃုဝဲတဘၣ်ဘၣ်. တၢ်ဃိသတးန့ၣ် အဝဲသ့ၣ်လဲၤဘူးထီၣ် ဘူးထီၣ် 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 ဘူးထီၣ်ဘျီဒီး ကွၢ်လီၤဝဲဒၣ်ချံပူၤန့ၣ် ထံၣ်ဝဲဒၣ်ဖိထူကၠိန့ၣ်လၢ တမၣ်အ့ၣ်ဝဲဒၣ်အယီၢ်ဒ့န့ၣ် ကၢ်တိာ်လီၤတဘှံးလၢာ်လံ. တၢ်ဃိသတးန့ၣ် မၤတဘၣ်လၢၤဘၣ် တဝီသးပှၢ်တဲဝဲဒၣ်, ခဲခါအံၤ ပှၤအံၤနာ်က့ပျးထီၣ်အသရၣ်ခံလံ, ကဲတလီၤဆီလၢၤဘၣ် လၢန့ၣ်မ့ၣ်အူကဲၤဘၣ်ဖၢလီၤ ပက့ၤကုၢ်ဃုာ်တဆူဃီဝံၤလီၤ. အဃိသတးန့ၣ်ဒီး တဝီသးပှၢ်န့ၣ်တဲဝဲဒၣ်ဒ်န့ၣ်ဘျီဒုဒီး က့ၤတွဲၢ်က့ၤတွံၢ်ဝဲဒၣ်ချံတဘ့ၣ်နီၤဒီး က့ၤတုၤလၢထံကျိကၢၢ်န့ၣ်ဘျီဒုန့ၣ်ဒီး ကုၢ်ထီၣ်က့ၤဝဲဒၣ်ပှၤဒီပျဲၢ်ဒီသရၣ်ခံဂၤန့ၣ်ဝံၤဘျီဒီး တၢ်ဖံးတၢ်မၤစ့ဝဲဒၣ်ဖဲန့ၣ်တနၤန့ၣ်နီၤ. ဘၣ်ဆၣ်န့ၣ်တစ့ဘၣ် တဝီသးပှၢ်န့ၣ်တဲဝဲဒၣ်ကဲ ခဲခါအံၤဒုးမုၢ်ဟါယိာ်လံနီၤ ပမၤတဘၣ်လၢၤဘၣ် မိၤဆိဒီပျဲၢ်ဒီသရၣ်ခံဂၤအံၤဒီး ပတဲနဲၣ်နဲၣ်လံမး. တၢ်ဃိသတးန့ၣ်ဒီး ခဲမုၢ်ဆ့ၣ်န့ၣ် ပှၤဒီတဝီဟဲအိၣ်ဖှိၣ်ဒၣ်လၢ ဟဲအိၣ်ဖှိၣ်လၢကဒၢးကိးဂၤဒဲး, အဃိသတးန့ၣ် ပကတဲလီၤတၢ်အိၣ်ဖှိၣ်လၢပကဘၣ်မၤအံၤယဲလဲၣ် ခါဆူညါန့ၣ်. ပှၤမ့ၢ်ဒီးတဝီသးပှၢ်ထွဲထီၣ်ခီၣ်က့ၤ ဖဲန့ၣ်ဘျီဒီး နၤက့ၤယၤက့ၤက့ၤလၢဒၢးလၢာ်ကၠီပျီနီၤ. လၢခံတနံၤဘျီဒုန့ၣ်ဒီး ပှၤဖဲန့ၣ်ခါန့ၣ်နီၤ ဖါတၢ်စူၤန့ၣ်ဟဲဟးလၢအတကိးဖါလ့က့ၣ်အိၣ်လံ. ဘၣ်မနုၤဃိလၢတၢ်မုၢ်နၤဟီ ပှၤဟးဖီၣ်တမၣ်အဃိသတးန့ၣ် မ့ၢ်မၤသးယဲလဲၣ်ယဲလဲၣ် အဲၣ်ဒိးသ့ၣ်ညါဝဲတၢ်ပရၢပစၢၢ်အံၤအဃိသတးန့ၣ်ဒီး အဝဲဟဲဝဲဒၣ်နီၤ လၢဂီၤဂီၤန့ၣ် ဟဲဝဲဒၣ်လၢဖါလ့က့ၣ်အဒၢးန့ၣ်လီၤ. ဟဲတုၤလၢဖါလ့က့ၣ်အဒၢးဘျီဒီး ကွၢ်လီၤဝဲဒၣ်ဖါလ့က့ၣ်န့ၣ်နီၤ ခီပညီအဝဲပျံၤတၢ်ဒိၣ်တလၢအဃိသတးန့ၣ် မ့ၢ်အကလးဟးသ့ၣ်ညါဘၣ် တၢ်ညါဂိၢ်ထီၣ်ပၠးအီၤဝဲဒၣ်အီၤန့ၣ် မ့ၢ်လီၤဒီးအမိၢ်ဒီးဟးဃုကသံၣ်အဃိသတးန့ၣ် လဲၤလီၤလၢတဝီပူၤတပၤ. ဖါလ့က့ၣ်ဟဲတုၤ မ့ၢ်လဲၣ် ဖါတၢ်စူၤဟဲတုၤဘျီဒီး တကိးခွါဖါလ့က့ၣ် ဒီးသုလဲၤဃုတမၣ်မနၤ မၤသးယဲယဲလီၤ. တကိးခွါဧၢ မ့ၢ်ဘၣ်တဲဒုး ယလပျံၤဒိၣ်မး, တမၣ်တပၣ်န့ၣ် တမၣ်တဘိန့ၣ် မၤသံမၤညီပှၤကညီလၢယမဲာ်ညါန့ၣ် လီၤဆါသူၣ်ဆါသး ယကွၢ်တဘူၣ်ဘၣ် ခါခါန့ၣ် ယပျံၤတၢ်ဒိၣ်မး, ဘၣ်ဃးလၢတမၣ်ဒုးလၢခံ ယတလဲၤဖီၣ်နီတဘျီလၢၤဘၣ် တကိးဧၢ, ယပျံၤတၢ်ဒိၣ်မးလီၤ ဘျီညါဒုး ယပျံၤတၢ်ဒိၣ်မးလီၤ ယမၤဘူးတဘူၣ်လၢၤဘၣ် တကိးဧၢ, နဲဒၣ်နာ်ဂ့ၢ် လဲၤဃုအီၣ်ညၣ်လၢယ့ၢ်တဂ့ၤ ပဟးဃုမၤဂ့ၤတၢ်ဖံးတၢ်မၤလၢဃၣ်ဃီ, အဃိသတးန့ၣ် ပဒီတကိးခံဂၤပမုာ်လိာ်သးဂ့ၤမး ခုမ့ၢ်သံတဂၤဒုးတပ့ၢ်ဘၣ် တၢ်ဃိသတးန့ၣ်, ခီၣ်ထံးခါန့ၣ် ယမ့ၢ်တလဲၤဘၣ်ဝံၤလီၤ. အဃိသတးအံၤဒီး တၢ်ဘျုးဒိၣ်မးလီၤ လၢနမၤစၢၤယၤန့ၣ်, ဒီးဖါတၢ်စူၤတဲအီၤ ယမၤစၢၤနၤမနုၤဒုဒီးလဲၣ် နမၤစၢၤယၤမနုၤလဲၣ်နီၤ, အိၣ်တနံၤယဟဲက့ၤဖဲနဒၢးဘျီဒီး နခးယၤဒီးချံကွၢ်န့ၣ်ဒီး ယယီၣ်တီၢ်ဘျီဒီး တုၤလၢတမၣ်တဘိန့ၣ် ကတီၢ်ယၤလၢအမဲာ်ဘျီဒီး ယယီၣ်ယကိးထီၣ်ဖဲနမံၤလၢဖးဒိၣ်တဖျၢၣ်အဃိသတးန့ၣ်ဒီး အဝဲတတီၢ်လၢယၤတဘၣ်န့ၣ်လီၤ. အဃိသတးန့ၣ် တၢ်ဘျုးနၤဒိၣ်မးလီၤ. အါ နစံးဘျုးယၤအံၤတဂ့ၤ, ယၤန့ၣ်ယဟးမၤကြီတၢ်လီၤ တၢ်မၤဟီဒုး နဲဒၣ်ဟီဒုးဒီး နယီၣ် နဘၣ်စံးဘျုးနယီၣ် နယီၣ်အဃိသတးန့ၣ်ဒီး နကိးထီၣ်ယမံၤဒီး တမၣ်တဘိတမၤနီတမံၤဧါ, နဘၣ်စံးဘျုးနယီၣ် တလိၣ်စံးဘျုးယၤဘၣ်. တမံၤတမံၤဂ့ၤတကိးဧၢ တၢ်ဘျုးဒိၣ်မးလီၤ. တၢ်မၤဟီဒုးန့ၣ် အဝဲမၤသံဝဲပှၤဒီဖျၢၣ်ဒီး အဝဲမၤသံဝဲမတၤတဂၤသ့ၣ်လီၤ. အဝဲဖါတၢ်စူၤန့ၣ်စံးဝဲဒၣ်, ဒီးအမၤသံဝဲဒၣ်ထံမိၢ်ဆိအပျဲၢ် ဖါတံၢ်ထးလူဒီးအပျဲၢ် အဝဲဒၣ်ဖိထူခံဂၤဒဲးန့ၣ်, ဟ့, မၤသံခံဂၤညါ, ခံဂၤကးဝဲလဲၣ် အိၣ်ဒံးတဂၤဒဲး, ကၠီၤကဖုၣ်သဲးပာ်ယ့ၤ, ကၠီၤကဖုၣ်သဲးသံလံ. တၢ်အံၤဒ်ဘၣ်မၤယဲလဲၣ်နီၤ, ဘၣ်မၤယဲလဲၣ်တသ့ၣ်ညါဘၣ်, ဖဲကၠီၤကဖုၣ်အဝဲဒၣ်ပလဲၤဃုယဲၢ်ကၠိၣ်ဘၣ်တနံၤ ပှၤဟးက့ၤကၠီၤဝဲဒၣ်လီၤန့ၣ်နီၤ, တဝီသးပှၢ်တဲဝဲဒၣ်န့ၣ်, အလဲၤဃုဝဲဒီးကၠိၣ်ဝဲဒၣ်ဟးက့ၤကၠီၤဝဲဒၣ်န့ၣ်နီၤ. ပှၤဖဲန့ၣ်အခါန့ၣ် အပၢ်ထံၣ်အီၤဒီးအပၢ်ဟီၣ်လဲၤလီၤ, အပၢ်တဲဝဲဒၣ် ဖိခွါဧၢနီၤ, စးထီၣ်လၢနဒိၣ်လီၤန့ၣ် ဖဲနကမၤ ဖဲစးလၢနနီၢ်ဆံးဂၤတုၤနဒိၣ်န့ၣ် ဖဲနကမၤ ဖဲနကလဲၤ ဖဲနကက့ၤ ပၢ်တတဲနၤတၢ်နီတမံၤဘၣ်. တၢ်မနုၤအီၤဒုးခဲခါအံၤဒုးနီၤ နပာ်တီၢ်ပၢ်ပၢ်လံမ့ၢ်နီၤ, ကၠီၤကဖုၣ်အပၢ်န့ၣ် ဟီၣ်ကိးပသူယၤကဲကဲန့ၣ်ညါ ပှၤမၤသးယဲန့ၣ်လီၤဒုးဒီး လၢခံတနံၤဘျီန့ၣ်နီၤ, ဖဲလၢခံတနံၤဝဲလဲၣ် တၢ်တနံၤဃီဖဲအဝဲလဲၤတဲအီၤဒီးဖါလ့က့ၣ်န့ၣ်, ဖဲန့ၣ်ခါဘျီဒုးဒီး ကၠီၤကဖုၣ်န့ၣ် ကၠီၤကဖုၣ်ဝဲလဲၣ် ဖါတၢ်စူၤန့ၣ်ဆိကမိၣ်ဝဲဒၣ် တမၣ်တဘိအံၤ အၢတဘၢဘၢအံၤဧါ. ဖဲန့ၣ်ခါန့ၣ်ဒီး ဝဲကျဲၤကျါလီၤခိၣ်မဲာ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 ်လီၤဒီး အတၢ်ကူၣ်ထီၣ်တမံၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤ ဖါတၢ်စူၤဆိကမိၣ်ဝဲဒၣ် တမၣ်တဘိအံၤဒုး ဖါအၢလံမ့ၢ်နီၤ, တၢ်ဃိသးန့ၣ်ဒုး ယၤဒုးယကဘၣ်လဲၤတဲအီၤလီၤနီၤ, လီၤလါဖိဝါ လါဖိဝါ. ဖဲအဝဲဆိကမိၣ်ဒၣ်ယဲန့ၣ်ခါန့ၣ်နီၤ ဝဲဒၣ်ဖါလ့က့ၣ်န့ၣ် အမိၢ်ဟဲက့ၤတုၤဝဲဒၣ်လီၤ. ဖိဒိၣ်ခွါဖါတၢ်စူၤ နဟဲတုၤဖးယံာ်လံဧါ. မ့ၢ်မုၢ်ဂၤယဟဲတုၤလၢမုၢ်ဂီၤလံ, ဒီးနဲနလဲၤဖဲလဲၣ်. ယလဲၤဃုန့ၢ်နတကိးခွါဝဲအကသံၣ်ဧါလၢဘၣ်အံၤ မၤတဘၣ်ဘၣ် တၢ်ဃိသးန့ၣ်ဒီး နဲဒၣ်နာ်က့ လၢခံလဲၤဃုအီၣ်ညၣ်တဂ့ၤ လဲၤဘၣ်နီတဘျီတဂ့ၤ နၢ်ဟူဧါ. ခဲခါအံၤန့ၣ် တဝီသးပှၢ်တဲဝဲဒၣ်ပှၤသံသၢဂၤညါမနၤဂ့ၤန့ၣ် တၢ်ဃိသးန့ၣ် နဲဒၣ်နာ်က့ဒီး လဲၤနီတဘျီလၢၤတဂ့ၤဧါ. မုၢ်ဂၤ မုၢ်ဂၤမ့ၢ်ကဲနဟဲက့ၤတုၤလံဒီး ယကက့ၤဆိလီၤနီၤ. အဃိသတးန့ၣ်ဒီး ယနာ်က့ယဘၣ်က့ၤလၢယမိၢ်ဒီး မ့ၢ်ယမိၢ်ကမၢအီၣ်ယၤတၢ်တမံၤမံၤဧါ တၢ်ဃိသတးန့ၣ်. ဖိဒိၣ်ခွါ နမ့ၢ်က့ၤဒီးက့ၤဧါနီၤ, ခဲခါအံၤဒုး နတကိးခွါဒုးနသ့ၣ်ညါတၢ်လီၤ ပျံၤတၢ်ဒိၣ်တလၢ တၢ်ညၣ်ဂိၢ်ထီၣ်. အဃိသတးန့ၣ်ဒီး လၢခံလၢလာ် နမ့ၢ်ချုးမးဒီးဟဲဟးယၤနီၤ. မ့မ့ၢ်မ့ၢ်မုၢ်ဂၤ အဃိသတးန့ၣ်ဒီး ဖါတၢ်စူၤဒုးက့ၤတခီခီ ပှံၢ်ထီၣ်ဝဲဒၣ်ဒီး တမၣ်မုၣ်နီၢ်လါဖိဝါတခီခီလီၤ. နီၢ်လါဖိဝါ လါဖိဝါ, ယတဲနၤမၤသံအါထီၣ်ပှၤကညီလၢၤတဂ့ၤဒီး ခဲခါအံၤနမၤလံ. တၢ်တနံၤညါဒ်နကထံၣ်လိာ်သးလၢယၤနီၤ. ဖဲန့ၣ်ခါန့ၣ် ဖါတၢ်စူၤက့ၤလၢဒၢးလီၤဒုး ပှံၢ်ထီၣ်တၢ်လဲၤလိာ်နၤ တၢ်မၤအီၤဒုးတၢ်တနၤန့ၣ်နီၤ ကွၢ်ဝဲဒၣ်လၢအမိၢ်မဲာ်တလံၣ်ဘျီဒုးန့ၣ် အဝဲဟံးန့ၢ်ဝဲဒၣ်ချံနီၣ်ဝၣ်လီၤဒီး ဟဲလီၤဝဲဒၣ်လၢထံကျိနံၤန့ၣ်လီၤ. ဟဲလီၤဝဲဒၣ်လၢထံကျိနံၤဘျီဒီး အဝဲဒၢးထီၣ်ဝဲဒၣ်အချံတဘ့ၣ်လီၤဒီး ဝၣ်ထီၣ်ဝဲဒၣ်ဒီးလဲၤဝဲဒၣ်န့ၣ်နီၤ. လဲၤဝဲဒၣ်လၢတမၣ်တဘိန့ၣ်အိၣ်လီၤ. ဖဲန့ၣ်ခါန့ၣ်ဒီး ပှၤတဝီဖိတဂၤခံဂၤန့ၣ် ထံၣ်ဝဲဒၣ်ဘျီဒီး ဟ့ၣ် ဖါတၢ်စူၤ နကလဲၤဖဲလဲၣ်. တဝီသးပှၢ်တအဲၣ်ပှၤလဲၤဖဲတၢ်တလိၣ်န့ၣ်လၢၤဘၣ် နကလဲၤဖဲလဲၣ်. ဖါတၢ်စူၤတတဲဝဲတၢ်နီတမံၤန့ၣ် ဝၣ်ထီၣ်ဒီးချံအစုဆါယၤကယီကယီအဃိသတးန့ၣ် ဝၣ်ဝဲဒၣ်နာ်က့တလဲၤချ့ချ့ဘၣ်. အဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် တြီတန့ၢ်ဘၣ်ဘျီဒီး ဟ့ၣ်ဝဲဒၣ်ပျၢ်ဝဲဒၣ်ဘျီဒီး ဖါတၢ်စူၤအီၤဒုးလဲၤဝဲဒၣ်န့ၣ်နီၤ. ဖါတၢ်စူၤဟဲတုၤလၢအဝဲလဲၤဒိးစးလၢအထံၣ်လိာ်သးဒီး အဝဲတမၣ်မုၣ်နီၢ်လါဖိဝါအလီၢ်န့ၣ်ဘျီဒီး ဟးကိးဝဲဒၣ်န့ၣ် လါဖိဝါ လါဖိဝါ လါဖိဝါ. ဖဲန့ၣ်ခါမးဒီး တမၣ်မုၣ်လါဖိဝါန့ၣ် ဆ့ၣ်နီၤအိၣ်ဝဲဒၣ်လၢထံကျိကပၤလၢဘ့ၣ်ပှၢ်သ့ၣ်ဖူတဖူန့ၣ်ခိၣ်ဘျီဒီး တဲဝဲဒၣ်, ယအိၣ်လၢယဲၢ် ဖါတၢ်စူၤ. အိ နၤအံၤယတဲနၤဝံၤလံတမ့ၢ်ဧါ, မၤသံအါထီၣ်ပှၤကညီတဂ့ၤဒီး, ဒီးယမၤမနုၤဒုလီၤ. ဒီးနမၤမနုၤဒုလီၤ နတသ့ၣ်ညါအီၤ, မနၤက့ၤန့ၣ်ပှၤသံသၢဂၤညါလၢနဃိန့ၣ်, မိၤဆိဖါတံၢ်ထးလူအပျဲၢ်ဖိထူဒီးကၠီၤကဖုၣ် ဒီးယတမၤအီၤတၢ်နီတမံၤ, နတမၤဒီးအသံဘၣ်လီၤ. မ့ၢ်ဘၣ်တဲတီန့ၣ်ယမၤအဘၣ်လီၤ. ယတဲနၤဝံၤလံဒီး ပှၤမ့ၢ်တဟဲမၤဆိယၤဘၣ် ယတမၤဘၣ်ဒီး, ဒီးယတဲနၤဝံၤယဲၢ်လံဒီး ပှၤမ့ၢ်ဟဲမၤနၤနာ်က့ နဂုာ်ကျဲးစၢးပလဲၤသးလၢအပူၤ အံၤနတပလဲၤနမၤသံပှၤ, ပှၤတမၤနၤတၢ်နီတမံၤဒီး, ဟ့ နတၢ်တဲအါတဂ့ၤ, ယၤနာ်က့ ယသးအိၣ်သိးန့ၣ်ယမၤအံၤလီၤ. ဘၣ်မနုၤဃိလဲၣ် အဝဲသ့ၣ်ဟဲထီဒါယၤဒီး ယဘၣ်ထီဒါဝဲ. လါဖိဝါန့ၣ်တဲဆၢအီၤ နၤတဲတဖျၢၣ် ယၤတဲတဖျၢၣ် နၤတဲတဖျၢၣ် ယၤတဲတဖျၢၣ်ဘျီဒီး, ဖါတၢ်စူၤန့ၣ်ပှံၢ်ထီၣ်တၢ်, တၢ်အံၤယကဒဲအီၤနမဲာ်ဖဲယၤဒီး, ဖဲန့ၣ်ခါန့ၣ် တမၣ်မုၣ်လါဖိဝါတတဲနီတမံၤဘၣ်. ကဲ, မ့ၢ်ကဲန့ၣ်, ဖါတၢ်စူၤန့ၣ်တဲဝဲဒၣ်, စးထီၣ်တၢ်တနံၤညါ အိၣ်ဖဲတၢ်လီၢ်တလိၣ်တဂ့ၤ, လဲၤက့ၤမ့ၢ်ယုာ်, လဲၤက့ၤမ့ၢ်ယုာ် အိၣ်ဖဲတၢ်လီၢ်ပူၤနီတစဲးတဂ့ၤ, ယတမိၣ်သးထံၣ်နမဲာ်သၣ်ဘၣ်. ဖဲန့ၣ်ခါန့ၣ်မးဒီး လါဖိဝါန့ၣ်အမဲာ်ထံလီၤဝဲဒၣ်န့ၣ်လီၤ. တၢ်ခီၣ်ထံးခါအဝဲဆိကမိၣ်ဒၣ်လၢဖါတၢ်စူၤတဟဲတဲအီၤလၢ ဒ်သိးကနီဟးဝဲယဲအဃိသတးန့ၣ် အဝဲတဲဆၢဝဲဒၣ်လီၤ. တုၤလၢအဝဲနၢ်ဟူဝဲဒၣ်လၢဖါတၢ်စူၤန့ၣ် နီဟးအီၤယဲယဲဘျီဒီး အဝဲကွၢ်ဝဲဒၣ်ဖါတၢ်စူၤန့ၣ်, ကၠီ, ယဃ့ဝံသးစူၤနၤလီၤမၢ်နီၤ, မ့ၢ်ဘၣ်တဲတတီနီဟးအဖဲတဂ့ၤ, ယဟးဖးလၢနၤတကဲလၢၤဘၣ်, ယအဲၣ်ဒိးထံၣ်နၤကိးနံၤကိးနၤဒဲးလီၤ. မ့ၢ်ဘျီဒီး ယလီၤဖးလၢနၤတကဲဘၣ်. နလီၤဖးလၢယၤတကဲဘၣ်န့ၣ် တလိၣ်တဲနီတစဲးဘၣ်လၢနထးခိၣ်န့ၣ်. ယတဲနၤဝံၤလံဒီး မၤသံအါထီၣ်ပှၤကညီဒီး ခဲအံၤနမၤဝဲဒၣ်သၢဂၤ, အဃိသတးန့ၣ် ယတအဲၣ်ဒိးထံၣ်နမဲာ်သၣ်တဘၣ်, ဟးထီၣ်က့ၤဖဲတၢ်လီၢ်တလိၣ်အံၤ. ယဟးထီၣ်တသ့ဘၣ်, ကၠီ မ့ၢ်ဘၣ်တဲတတီယလီၤဖးလၢနၤတကဲဘၣ်, ယအဲၣ်ဘၣ်နၤလံမၢ်. ဟ့, နၤန့ၣ်နကဲတမၣ်, ယၤယကဲပှၤကညီ, တဘျီမးပအိၣ်ဃုာ်တန့ၢ်ဘၣ်နဟူဧါ, နကျဲအိၣ်နလဲၤက့ၤ, အိၣ်ဖဲတၢ်လီၢ်လိၣ်အံၤနီတစဲးလၢၤတဂ့ၤ. နမ့ၢ်အိၣ်ဖဲတၢ်လီၢ်လိၣ်အံၤဒုး အိၣ်တ့ၢ်ယကစၢ်ကဘၣ်မၤသံနၤလၢယကစၢ်လီၤ. ဖဲန့ၣ်ခါမးဒီး တမါမုၣ်နီၢ်လါဖိဝါန့ၣ် တတဲဒီးတၢ်နီတမံၤဝဲဒီး ဖဲန့ၣ်ခါဒီး ပှၤဖါတၢ်စူၤတဲအီၤလၢကျၢၤသူၣ်ကျၢၤသး ဖါတၢ်စူၤနီၢ်ဟးအီၤဝံၤလီၤဒီး ဖါတၢ်စူၤတကၢထီၣ်ခံလီၤဒီး ဖါတၢ်စူၤဒၢးထီၣ်က့ၤချံလီၤဒီး က့ၤဝဲဒၣ်လၢအကစၢ်သဝီန့ၣ်လီၤနီၤ. ဘၣ်ဆၣ်န့ၣ် မ့မ့ၢ်တမါမုၣ်နီၢ်လါဖိဝါဒီး ဆိကမိၣ်ဝဲဒၣ် မၤတဘၣ်ဘၣ်, ယတကိးနၤဘၣ်နဟဲအံၤ ယတနီၣ်နၤဘၣ်ဒီးနက့ၤ, ဒီးမဲာ်ထွံဒုး ယဘၣ်ဟီၣ်ထွဲဝဲဒၣ်ယဲလီၤနီၤ. တၢ်ဃိသတးန့ၣ်ဒီး ပှၤနီၢ်လါဖိဝါဟီၣ်ဘျီဒီး မၤတသ့မၤတဘၣ်ဘၣ် စးထီၣ်ဖဲလီၤန့ၣ်နီၤ ပှ့ၤဝဲဒၣ်တလါခံလါသၢလါလွံၢ်လါ, လွံၢ်လါအတီၢ်ပူၤန့ၣ်နီၤ ပှၤဒီတဝီန့ၣ် တထံၣ်ဝဲဒၣ်ဒီးတမၣ်ဘိန့ၣ်နီတဘျီဘျီလၢၤဘၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖါတၢ်စူၤဒုးဆိကမိၣ်ဝဲဒၣ် မ့ၢ်ယလဲၤတဲကမၣ်အီၤယဲအံၤ ယကမၣ်လံယၤသု, ယလဲၤတဲအီၤယဲ မ့ၢ်ယတၢ်ကမၣ်လံယၤသုနီၤ. ယၤသ့ၣ်တမ့ၢ်လၢယတအဲၣ်ဘၣ်အီၤတမံၤယံၤဘၣ်, ဆိကမိၣ်လၢသးကမီၤနီၤ တၢ်တနံၤန့ၣ် အဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါန့ၣ်, ယအဲၣ်ဘၣ်အီၤက့ၤ တၢ်မဟီဒုး ယတဆၢမုၢ်လၢ်လၢမၤသံအါထီၣ်ပှၤကညီလၢၤယံၤဘၣ်က့ၤ. စးထီၣ်ဖဲန့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ်ဒီး တနၢ်ဟူဒီးတမၣ်တဘိန့ၣ် အပရၢပစၢၢ်လၢၤဘၣ်ဘျီဒုန့ၣ်ဒီး အိၣ်ဝဲဒၣ်လွံၢ်လါလံအဃိသတးန့ၣ်ဒီး ပှၤဒီတဝီသ့ၣ်တဖၣ်န့ၣ် က့ၤအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဒ်သိးဝဲဒၣ်လၢညါန့ၣ်နီၤ. ဒ်သိးလၢညါဘျီဒီး ပကတဲဒီးပှ့ၤဝဲဒၣ်တနံၣ် ပှၤအိၣ်ဘၣ်တၢ်ဂ့ၤဂ့ၤဝါဝါဒ်သိးလၢအပူၤကွံာ်လီၤ. ပှ့ၤဝဲဒၣ်တနံၣ် တၢ်တနံၤန့ၣ်နီၤ ဘၣ်ဝဲဒၣ်လၢဖါလ့က့ၣ်တဂၤန့ၣ် ကလဲၤထီၣ်ကးန့ၢ်အမါလီၤ လၢတဝီလၢထံကျိအဝၢ်ဃီတကပၤန့ၣ်. တၢ်ဃိသတးန့ၣ်ဒီး တၢ်တနံၤန့ၣ် အဝဲဟဲကိးဝဲဒၣ် အဝဲဟဲတဲဘၣ်ဝဲဒၣ် ဖါတၢ်စူၤန့ၣ်လီၤ. တၢ်စူၤ လၢဂီၤန့ၣ်နီၤ အဝဲယကလဲၤထီၣ်ကးန့ၢ်ယဖိ ယမါအဃိသတးန့ၣ်ဒီး နဘၣ်လဲၤအံၤနီၤ. ဘၣ်လဲၤဝဲသ့ၣ် ပဒီတကိးဒီး ဖဲန့ၣ်ခါန့ၣ် အစူၤအီၤဒီးဘျါသ့ၣ်မနၤမိၢ်မိၢ်နီၢ်နီၢ်လံမး. တၢ်ဃိသတးန့ၣ်ဒီး အဝဲအသ့ၣ်ညါဝဲဒၣ်လၢအတကိးတဂၤန့ၣ် အမါကအိၣ်လီၤအဃိသတးန့ၣ်ဒီး အတကိးဟဲမၢလီၤ မ့ၢ်လဲၤထီၣ်ကးန့ၢ်အမါန့ၣ် အမၢဝဲဒၣ်လၢအလဲၤအံၤအဃိသတးန့ၣ်ဒီး အဝဲအၢၣ်လီၤဝဲဒၣ်န့ၣ်လီၤနီၤ. ကဲ မ့ၢ်ကဲလၢဂီၤမး ယကဟဲကိးနၤယါနီၤ ယကဟဲကိးနၤဒီးတဝီသးပှၢ်သ့ၣ်ပပၢ်ဘျီဒီး ပကလဲၤဒ်သိးသိးယါနီၤ ဖါတၢ်စူၤ. တကိးခွါ ခဲဂီၤမး ယကတီၤသးလီၤဟဲကိးယၤသုနီၤ. ပှၤဖဲန့ၣ်ခါဒီး ဘၣ်တဲလံနီၤ လၢအသးပူၤဒီး အသးပ့ၤနီၣ်ဝဲဒၣ်တမၣ်မုၣ်နီၢ်လါဖိဝါတစဲးတမှဲၤလံနီၤ သးပ့ၤနီၣ်ဖးဒိၣ်လံ. မ့ၢ်ဘၣ်တဲဒီးတၢ်ပူၤအံၤတနံၣ်လီၤ အဝဲတနီၤဘၣ်လၢၤဘၣ်အံၤ. ဒ်သိးပှၤသးပှၢ်တဲဝဲဒၣ်န့ၣ် တၢ်သံဘျီဒီးတၢ်လီၤမၢ်အပိၢ်စၢ်အံၤန့ၣ်မးနီၤ. လၢမ့မ့ၢ်လၢပှၤလီၤမၢ်န့ၣ် နမ့ၢ်ဟးဃုကဘၣ်ဒဲး မ့မ့ၢ်လၢပှၤသံဘျီဒီးလီၤမၢ် အဝဲပာ်ဝဲဒၣ်လၢအသးအိၣ်ယဲန့ၣ်ဘျီဒီး တဆိကမိၣ်ဝဲဒၣ်ဒီးနီၢ်လါဖိဝါနီတဘျီဘျီလၢၤဘၣ်န့ၣ်လီၤနီၤ. ဝဲဒီးလၢခံတဂီၤဘျီဒီးလၢဂီၤခီန့ၣ်နီၤ ဖါတၢ်စူၤ ဒီးဖါတၢ်စူၤအမိၢ် ဒီးတဝီသးပှၢ်သ့ၣ်တဖၣ်န့ၣ် ဟဲဝဲဒၣ်လၢ ဖါတၢ်စူၤဝဲလၢ sorry sorry ဖါလ့က့ၣ်အမိၢ် မ့ၢ်ဝဲလီၤဒီးတဝီသးပှၢ်သ့ၣ်တဖၣ်န့ၣ် ဟဲတုၤဝဲဒၣ်လၢဖါတၢ်စူၤအဒၢးန့ၣ်လီၤနီၤ. ဟဲတုၤလီၤဒီးကိးဒၣ် ဝဲတၢ်စူၤ ဝဲတၢ်စူၤ လၢဘၣ်ယဲၢ် ပဟဲပိာ်ကၠိနၤလံ နတကတီၤထီၣ်သးတဝံၤနီတဘျီဒံးဧါ. ဖဲန့ၣ်ခါမးဒီး ပှၢ်ဖါတၢ်စူၤအမိၢ်ဟဲလီၤ နတကိးခွါတဂၤန့ၣ်သ့ၣ်ညါဘၣ်လၢဆဲးထီၣ်သးညါန့ၣ် ပှၢ်တီထီၣ်သးဒီးတနးခါနၢမူနၢဆှီဒီး ယံာ်မှံသဲးမနၤကကနးနးလီၤ. ပှၤပှၤပှၤ အိၣ်ခိးအိၣ်ခိးတကိးခွါဧၢ လၢကူထီၣ်ထဲကူတဝံၤဒံးဘၣ်. တမ့ၢ်ဘၣ်ဖါတၢ်စူၤ ပှၤကလဲၤထီၣ်ကးမါန့ၣ်လၢယၤဒီးန့ၣ် နဆဲးထီၣ်သးပသ့ထုးဒ်ဂ့ၤန့ၢ်ယၤဒီး မ့ၢ်နကလဲၤထီၣ်ကးပှၤပိာ်မုၣ်တဂၤဂၤအံၤဟါ. ဖဲန့ၣ်ခါမးဒီး ဖါတၢ်စူၤအမိၢ်တဲဝဲဒၣ် နတကိးခွါန့ၣ် ပှၤပိာ်မုၣ်တဂၤမးတအိၣ်အဲၣ်အီၤဘၣ်နၤဧၢ ဖိဒိၣ်ခွါဧၢ နတလိၣ်မုၢ်လၢ်ဘၣ် မ့ၢ်တဃၣ်ညါအံၤ အမါကအိၣ်ဒီးယၤသ့ၣ်ညါဘၣ်. လၢဘၣ်အံၤ မုၢ်ဂၤမိၣ်သးကၠီၤလံၤတကဲလၢာ်လံဘၣ်. တၢ်အဃိသတးန့ၣ်ဒီး မ့ၢ်အီၤဒီး မ့ၢ်သ့မ့ၢ်ဘၣ်ဒီးဖဲ နမါအတဝီန့ၣ်ဒီး နဟးဃုန့ၢ်အီၤဒီးပှၤပိာ်မုၣ်ဖိနီတဂၤက့မးနီၤ. ကဲ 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 မုၢ်ဂၤ စးထီၣ်တၢ်တဘျီညါဒီး ယတကိးခွါဒီး ယတမၢအိၣ်ဖိသၣ်ခွါပှၢ်ဘၣ်. ယလဲၤထီၣ်ကးန့ၢ်ယမါဘျီဒီး ယမ့ၢ်ထံၣ်ဝဲဒၣ်မုၣ်ကမဲမ့ၢ်ဂ့ၤ အဝဲဒၣ်မုၣ်ကနီၤမ့ၢ်ဂ့ၤ ယကကးန့ၢ်အီၤခဲလၢာ်ခဲဆ့လီၤ. ဖါတၢ်စူၤတဲအီၤ လ့က့ၣ် နဟးမၤကြီန့ၢ်ပ့ၢ်ဝဲလဲၣ် မ့ၢ်မၤမၤလၢမုၣ်ကနီၤအံၤသု, နမၤလၢမုၣ်ကမဲမၤပ့ၢ်ဝဲလံ. အဝဲ မၤမ့ၢ်တပ့ၢ်ဘၣ်ဆိ တဲလိာ်ကွဲနၤလီၤ. တၢ်အဃိသတးန့ၣ်ဒီး တကၠိဘျီဒီး အဝဲကတဲာ်ကတီၤသးဝံၤလီၤဒီး ဖါတၢ်စူၤန့ၣ်တဲဝဲဒၣ် မိၢ် ယကလဲၤလီၤနီၤ. ဖိခွါ လဲၤလဲၤလဲၤ. တၢ်အဃိသတးန့ၣ်ဒီး ပျးထီၣ်လိာ်သးခံ ဒီးပှၤတဝီဖိ မ့ၢ်လီၤဒီး ဖါလ့က့ၣ်အမိၢ် ဒီးတဝီသးပှၢ်ဘျီဒီး ဒၢးထီၣ်ဒီးချံတဘ့ၣ်လီၤဒီး လဲၤဝဲဒၣ်လၢတဝီ လၢထံကျိဝၢ်တဝီတဖျၢၣ်န့ၣ်အပူၤန့ၣ်လီၤနီၤ. တဝီတဖျၢၣ်န့ၣ်ဒီး ဒ်သိးပသ့ၣ်ညါအသ့ၣ်အသိးန့ၣ်နီၤ အမ့ၢ်ဝဲဒၣ်လၢဒးဘီခီၣ်တဝီန့ၣ်လီၤ. လၢထံကျိဝၢ်တပၤန့ၣ် လဲၤတုၤဝဲဒၣ်လၢဒးဘီခီၣ်တဝီတကပၤန့ၣ်ဘျီဒုန့ၣ်နီၤ ပှၢ်လဲၤထီၣ်ကးဝဲဒၣ်တၢ်န့ၣ်နီၤ. ပမ့ၢ်တဲလၢအချ့န့ၣ်နီၤ အဝဲသ့ၣ်လဲၤထီၣ်ကးဝဲဒၣ်တၢ်ပိာ်မုၣ်တဂၤန့ၣ်ဒီး ဖါလ့က့ၣ်တၢ်ပိာ်မုၣ်တဂၤန့ၣ် အဲၣ်အီၤယံၤ တၢ်အဃိသတးန့ၣ်ဒီး ပှၤတဲလီၤတံၢ်ဃာ်မုၢ်နံၤမုၢ်သီလၢကဘၣ်အီမိာ်ကံၢ်စုဘျီဒုဒီး ကဘၣ်အီမိာ်ကံၢ်စုဘျီဒုန့ၣ်ဒီး ပှၢ်ကဲ တဝီသးပှၢ်တဲဝဲဒၣ်ကဲနီၤ တၢ်ဂ့ၢ်တၢ်ကျိၤဒုလဲၤသးဘျ့ဘျ့ဘၣ်ဘၣ်ဂ့ၤဂ့ၤဝါဝါလံနီၤ. တၢ်အဃိသတးန့ၣ်ဒီး ယဲဒၣ်နာ်က့ အဝဲဒၣ်ဖါတၢ်စူၤသ့ၣ်အတဝီ တဝီသးပှၢ်န့ၣ်မ့ၢ်နီၤ တဲဝဲဒၣ် ယဲဒၣ်နာ်က့လၢ ယတဝီန့ၣ်ဘၣ်ဖံးဘၣ်မၤအိၣ်ဒံး တၢ်အဃိသတးန့ၣ်ဒီး ကက့ၤဆိလီၤနီၤ ဒိၣ်ဖုသ့ၣ်. ဖါတၢ်စူၤအၢဒၣ်ဖါလ့က့ၣ် အဝဲဒၣ်အမံၤပှၢ်န့ၣ်, ဘျီဒီးဖါလ့က့ၣ်အမံၤပှၢ်န့ၣ် တဲဝဲဒၣ်ဒီး က့ၤဒီးဒ်လဲၣ် တဝီသးပှၢ်ဧၢ, တၢ်တနံၤညါ တၢ်တနၤညါမး လၢပတဝီန့ၣ် ပှၤမၤဝဲဒၣ်ပှၤဂဲၤစးသဲးအိၣ်မး ပှၤလဲၤငါဝဲဒၣ်စးမး ပှၤဖျီၣ်ဃိၣ်တဒၢ, တၢ်ဃိသးအံၤဒီး ကွၢ်စးမ့ၢ်ဝံၤမးက့ၤမး ပှၢ်တဲလိာ်သးဘၣ်နၢ်ဘၣ်နၢ်ဘျီဒုဒီး တဝီသးပှၢ်လၢပှၤလၢ ပှၤသးပှၢ်လၢဃၣ်ဃၢၤမ့ၢ်ဝဲလီၤဒီး ဖါလ့က့ၣ်ဒီးအမိၢ်သ့ၣ်မနုၤတဲဝဲဒၣ်, ဝဲဒၣ်ဒီးပတကွၢ်လၢၤဘၣ် ပသးပှၢ်လံ တၢ်မၤကွၢ်လၢသူၣ်ဘီၣ်သးစၢ်တဖၣ်ယါနီၤ ကွၢ်ဝဲဒၣ်လၢဖါလ့က့ၣ်ဒီးဖါတၢ်စူၤသ့ၣ်မနုၤသ့ၣ်, အမ့ၢ်အဲၣ်ဒိးအိၣ်တီၢ်ဒီးအိၣ်တီၢ်ဒၣ်ဝဲန့ၣ် ဝဲဒၣ်ပကက့ၤဆိမးနီၤ. ဒီးသုမ့ၢ်က့ၤဆိဒီးက့ၤဆိယါ ဒိၣ်မုၢ်ပှၢ်သ့ၣ်ဧၢ, ဖဲန့ၣ်ခါမးဒီး မ့မ့ၢ်လၢဖါတၢ်စူၤဒီးတဲဝဲဒၣ် လ့က့ၣ် ဝဲဒၣ်ပအိၣ်တီၢ်နီၤ, ဘၣ်မနုၤဃိလဲၣ် တကွၢ်ဘၣ်စးဘၣ်အံၤန့ၣ်ဖးယံာ်လံဒီး, ဒီးအိၣ်တီၢ်ဒီးအိၣ်တီၢ်ယါနီၤ တၢ်ဃိသတးန့ၣ် မ့ၢ်အိၣ်တ့ၢ်ဒီးပအိၣ်တ့ၢ်ယါ. ဖဲန့ၣ်ခါန့ၣ်ဒီး ဖါလ့က့ၣ်န့ၣ်တဲဝဲဒၣ် မိၢ်, သုမ့ၢ်က့ၤဆိဒီးက့ၤဆိယါနီၤ ယၤဒီးဖါတၢ်စူၤပကအိၣ်တီၢ်ဖဲ ပကကွၢ်စးယါ. ဖဲန့ၣ်ခါန့ၣ်ဒီးလၢ အဝဲဒၣ်ပှၤလၢ ထီၣ်ကလီၤခိၣ်တဝီ, တဝီသးပှၢ် မ့ၢ်ဝဲလီၤဒီး ဖါလ့က့ၣ်အမိၢ်ဒီးသးပှၢ်လၢဃၣ်ဃၢၤတဖၣ်န့ၣ် က့ၤဝဲဒၣ်လၢအတဝီန့ၣ်လီၤနီၤ. မ့မ့ၢ်လၢဖါတၢ်စူၤ မ့ၢ်လီၤဒီးဖါလ့က့ၣ်အီၤဒီး အိၣ်တီၢ်ဝဲဒၣ်ဖဲန့ၣ်န့ၣ်, အိၣ်တီၢ်ဝဲဒၣ်တၢ်တနၤန့ၣ် စးဘၣ်ဘျီဒီး အဝဲသ့ၣ်ဟးကွၢ်ဝဲဒၣ်စးန့ၣ် ဟးကွၢ်ဟးကွၢ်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  ကဘၣ်ဝဲဒၣ်ဖဲ 9 နၣ်ရံၣ်နီၤ မုၢ်နၤခီ 9 နၣ်ရံၣ်ဘျီဒုန့ၣ်နီၤ, ဖါတၢ်စူၤန့ၣ်တဲဝဲဒၣ် လ့က့ၣ် အဝဲပှၢ်ယမိၣ်သးအီထံတကွံာ်နၤ တၢ်ဃိသတးန့ၣ်ဒီး အဝဲယကလဲၤဃုအီထံတကွံာ်နီၤ နဲဒၣ်အိၣ်ခွဲးယၤဖဲနီၤ ဟးနီၢ်လိၣ်တဂ့ၤ. ယကအိၣ်ဖဲလီၤ နမ့ၢ်လဲၤဝံၤဟဲက့ၤဖဲအီၤ ယအိၣ်ခိးနၤဖဲလီၤ. တကိးခွါ ယကလဲၤဃုအီထံတဘျုး. ဖဲန့ၣ်ခါန့ၣ်နီၤ ဖါတၢ်စူၤတကၢထီၣ်ခံဘျီဒီး ထွဲထီၣ်ဝဲဒၣ်လၢဘူၣ်အချၢဘျီဒီး ဟးဃုအီဝဲဒၣ်ထံန့ၣ်လီၤနီၤ. လဲၤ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 တုၤလၢတၢ်ကတီၢ်တလိၣ်လၢထံၣ်ဝဲဒၣ်လၢ ထံအီအိၣ်ဒီးထံဒၢးနူၢ်တဖျၢၣ်ဒီးထံနီတဘျၢၣ် ပှၤမၤဝဲဒၣ်လၢဃိးသၣ်ကုတခါဘျီဒီး အီထီၣ်ဝဲဒၣ်မ့ၢ်ဝံၤဘျီဒီး ကွၢ်ဃီၤဝဲဒၣ်လၢလီၢ်ခံဒီး ထံၣ်ဝဲဒၣ်လၢတၢ်ပိာ်မုၣ်တဂၤနၤဧၢ. ထံၣ်ဝဲဒၣ်လၢတၢ်ပိာ်မုၣ်တဂၤလီၤဒီး အကွၢ်အတၢ်လီၤဃာ်လၢယထံၣ်ဘၣ်တဘျီဘျီနၤ. ယကွၢ်လီၤဃာ်လၢယထံၣ်ဘၣ်တဘျီဘျီ. ဖဲန့ၣ်ခါန့ၣ်ဒီး အဝဲအီထံဝံၤဝဲဘျံးအီၤလီၢ်ခံဒီး အဝဲဟးက့ၤဒီး တၢ်ပိာ်မုၣ်ဂၤန့ၣ်ပျးခံဒီး တၢ်ပိာ်မုၣ်ဂၤန့ၣ်ပျးခံဘျီဒီး အဝဲတဲ တၢ်ပိာ်မုၣ်ဂၤဒုးလီၤဃာ်လၢယထံၣ်ဘၣ်နၤ ဆိကမိၣ်လၢသးအိၣ်. အဃိသတးန့ၣ်ဒီး အဝဲဃၣ်အီၤလီၢ်ခံအီၤဒီး အဝဲကွၢ်ဃီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အိၣ်န့ၣ်လီၤနီၤ. ဖဲအဝဲကွၢ်ဃီၤဝဲဒၣ်လၢအအိၣ်ခါန့ၣ်နီၤ အဝဲလီၤကမၢကမၣ်ညါနီၤ. အဝဲနီၣ်ဘၣ်ဝဲဒၣ်တဘျီဃီဒ်သိးလၢ အဝဲလဲၤထံၣ်ဝဲဒၣ်တမၣ်မုၣ်နီၢ်လါဖိဝါတၢတၢတဘျီန့ၣ်လီၤနီၤ. ဒိၣ်တၢ်ဂ့ၤဒၣ်မး လီၤအဲၣ်လီၤကွံလီၤအဲၣ်ထုးပၠးနၤဧၢ. တၢ်ဃိသတးန့ၣ်ဒီး အဝဲကိးဝဲဒၣ် လါဖိဝါ, လါဖိဝါ, အကဲလါဖိဝါတမ့ၢ်ယၤနၤန့ၣ်, ယကဲလါဖိဝါမး. ပှၢ်ဖဲဝဲသ့ၣ်ညါလၢအကဲလါဖိဝါတဘျီဃီန့ၣ် တၢ်လီၤဖးတနံၣ်ဘျီဒုဒီး မ့ၢ်ကွၢ်နီၣ်ဝဲဘၣ်တကဲးကဲး ကးထံဝဲဒၣ်ယဲဘျီဒီး သ့ၣ်ညါဒၣ်လီၤဒီး အဝဲလဲၤစံၣ်ကရီဖိးဃုဝဲဒၣ် နီၢ်လါဖိဝါန့ၣ်လီၤနီၤ. နီၢ်လါဖိဝါဒီး အဝဲလဲၤဖိးဃုဘျီဒီး အဝဲတဲဝဲဒၣ် ကစၢ်ဧၢ, လါဖိဝါဧၢနီၤ, ယလီၤဖးလၢနၤတနံၣ်အတီၢ်ပူၤအံၤနီၤ, ဖဲနအိၣ်အလီၢ်န့ၣ် ယလဲၤညါကိးနံၤဒဲးလီၤ. ယလဲၤဘျီဘျီန့ၣ် ယဘၣ်ဟီၣ်ယမဲာ်ထံလီၤညါ, ဝံသးစူၤမး ခဲခါအံၤန့ၣ် ဟးယံၤဟးဖးလၢယၤတဂ့ၤမးနီၤ. ဖဲန့ၣ်ခါန့ၣ်နီၤ လါဖိဝါန့ၣ်အုၣ်လီၤအခိၣ်, ယတဟးယံၤဟးဖးလၢနၤဘၣ်, မ့ၢ်ယပျၢ်က့ၤယၤသ့ နဖိးဃုယၤလဲၤလိာ်ဘၣ်လဲၣ်. မ့ၢ်ယကပျၢ်က့ၤနၤဒ်, မ့ၢ်ယအၢၣ်လီၤယၤနီၤ, စးထီၣ်တၢ်တနံၤညါန့ၣ် တဟးယံၤဟးဖးလၢယၤဘၣ် နကဘၣ်အိၣ်လၢယၤမးမးလီၤနီၤ. အဃိသတးန့ၣ် လၢအဝဲဒၣ်နတအိၣ်ဘၣ်အလီၢ်ခံန့ၣ်နီၤ ယလဲၤဟးညါတီတီဖဲနဆ့ၣ်နီၤလီၢ်သ့ၣ်ဖူတဖုန့ၣ်ခိၣ်န့ၣ် ယလဲၤကိးနံၤဒဲးလီၤ. မ့ၢ်ဘၣ်တဲန့ၣ် ယလဲၤပၠး ယဟီၣ်ပၠး ယတဲတမှံပၠးဒၣ် တဲကၠီၤကျိၤပၠးဒၣ်တဂၤလီၤ. အိ မ့ၢ်ဧါ ဖဲလီၢ်တီၤလီၤ. ဟါ ဖဲန့ၣ်ခါန့ၣ်နီၤ လါဖိဝါ နီၢ်လါဖိဝါန့ၣ် စံးအီၤဒီးဖဲလီၢ်တီၤလီၤ. ဒီးလၢထံကျိနံၤန့ၣ်ဧါ. အိ လၢထံကျိနံၤန့ၣ်ဧါ. နဲနဟဲက့ၤတတုၤနီတဘျီလီၤ. ဖဲန့ၣ်ခါန့ၣ်ဒီး ဖါတၢ်စူၤန့ၣ် ဆိကမိၣ်ဒီးတၢ်မုၣ်အလးလဲၣ်. တၢ်ဃိသတးန့ၣ် မ့ၢ်ကဲနအဲၣ်ဒိးလဲၤလၢနအိၣ်လၢညါအလီၢ်လိၤန့ၣ်ဧါ. ဖဲန့ၣ်ခါန့ၣ် တၢ်ပိာ်မုၣ်လၢအမံၤလါဖိဝါတဂၤန့ၣ်တဲဝဲဒၣ်, လဲၤဆှၢယၤသု. ယကလဲၤဆှၢနၤ, မ့ၢ်ကဲအိၣ်ခိးကၠိဖိနီၤ. လါဖိဝါ တၢ်ပိာ်မုၣ်ဖဲအမံၤလၢလါဖိဝါန့ၣ်တဲအီၤ မ့ၢ်ကဲအိၣ်ခိးကၠိနီၤ. ဘၣ်လီၤ, ယကက့ၤကိးအါထီၣ်ဒီးယတကိးတဂၤ. အိၣ်လၢနတကိးတဂၤယ့ၢ်အီၤ. မ့ၢ်ကဲ နမိၢ်နပၢ်မ့ၢ်အိၣ်ယၤ, ဒီးယမိၢ်ယပၢ်တအိၣ်လီၤယဲလီၤ နပျုၢ်ဝဲ နဆိကမိၣ်ယမိၢ်ယပၢ်သံန့ၣ်အံၤ. ဖဲန့ၣ်ခါန့ၣ်မးဒီး ဖါတၢ်စူၤန့ၣ်ဆိကမိၣ်ဝဲဒၣ် လၢညါယထံၣ်နီၢ်လါဖိဝါခါန့ၣ် အတဲဝဲဒၣ်လၢအမံၤတအိၣ်ဘၣ်, အမိၢ်အပၢ်တအိၣ်ဘၣ် ဆွေမျိုးတအိၣ်ဒီး လၢလါဖိဝါလၢတဂၤအိၣ်လၢအမိၢ်ဒီးယလဲၣ် လၢတကိးပၠးလီၤ. မ့ၢ်ယဲနမ့ၢ်က့ၤပိာ်ကၠိနတကိးဒီးက့ၤယါနီၤ. တကၠိဘျီန့ၣ် အဝဲပၠးထီၣ်ဝဲဒၣ်လါဖိဝါအခံဘျီဒီး က့ၤတုၤဝဲဒၣ်လၢလါဖိဝါအစံၣ်ဘျီဒီး လါဖိဝါကိးလီၤဝဲဒၣ်တကိးတဂၤန့ၣ်, ဟ့ တကိးမုၣ်, ဟဲလီၤဟဲလီၤဟဲလီၤလံ, အဝဲဒၣ်ပလဲၤပၠးကၠီတဂၤအံၤခံကၠိ, ကၠီတဂၤအံၤကလဲၤနဲၣ်ပၠးယၤတၢ်လီၢ်လၢလီၤဆီတလိၣ်မး. ဖဲန့ၣ်ခါန့ၣ်ဒီး နီၢ်လါဖိဝါန့ၣ်တဲဝဲဒၣ်, နတလဲၤထီၣ်လၢဒၢးဝံၤလီၤ. တလဲၤထီၣ်လၢၤဘၣ်, ယအီထံဖဲမုၢ်ဝံၤလံ ယလဲၤထီၣ်လၢၤဘၣ်. ကဲကဲကဲ မ့ၢ်ကဲပလဲၤအီၤ, နကဘၣ်လဲၤစၢၤပတၢ်လီၢ်လၢနတဲယၤမုၢ်ဝံၤန့ၣ်နီၤ. တၢ်ဃိသတးန့ၣ်ဒီး ပှၤ အဝဲလဲၤဝဲဒၣ်န့ၣ်နီၤ, ပိာ်ထီၣ်ကျဲ ပိာ်ထီၣ်ကျဲ ပိာ်ထီၣ်ကျဲတုၤလၢထံကျိနံၤဘျီဒီး နီၢ်လါဖိဝါန့ၣ်စံးဝဲဒၣ်, တၢ်လီၢ်လိၣ်န့ၣ် ဘၣ်လဲၤလၢချံအီၤ, လဲၤလၢခူသူၣ်ခိၣ်တန့ၢ်အီၤ, ဘၣ်လဲၤလၢခူသူၣ်ခိၣ်ဝဲ, နတနီၣ်ဘၣ်လၢၤအီၤ နဆ့ၣ်နီၤလီၢ်ဖဲန့ၣ်, နီၢ်လါဖိဝါန့ၣ်တဲအီၤယဲန့ၣ်ဘျီဒီး ပှၤ အဝဲလဲၤဝဲဒၣ်န့ၣ်နီၤ ဒၢးထီၣ်ချံဘျီဒီး အဝဲဝၢ်ထီၣ်ချံခီခီ ဝၢ်ထီၣ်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 ဘျီဒ်န့ၣ်ဒီး ပှၤ တအဲၣ်ဒိးလၢအချံနီၤ, အဝဲလဲၤတုၤဝဲဒၣ်လၢလါဖိဝါအိၣ်တၢ်လီၢ်န့ၣ်လီၤနီၤ, တၢ်လါဖိဝါအိၣ်တၢ်လီၢ်န့ၣ် အိၣ်လၢကပီၤဝဲ, အိၣ်ဒီးကပီၤမ့ၢ်ဘျီဒီးတၢ်လၢ ကပီၤကျါလၢတမၣ်အိၣ်အလီၢ်ဝဲ, တၢ်ဘၣ်ဆၣ်န့ၣ် တၢ်ပိာ်မုၣ်ခံဂၤန့ၣ်ဒီးဆိကမိၣ်ဒၣ် ဒီးနတၢ်လီၢ်လိၣ်အံၤဒ်လီၤ ခဲတုၤကလးမ့ၢ်ပှၤကညီလဲၤကျဲအိၣ်ယၤ, အိၣ်ယၤ, ကဲကဲကဲဟဲစံၣ်လီၤ ယကနဲၣ်ပျးနၤလၢညါနအိၣ်အလီၢ် နတနီၣ်ဘၣ်လၢၤဘၣ်ဒ် လီၤဆါသးဒိၣ်လဲၣ်နၤတဂၤအံၤ, တၢ်ဃိသတးန့ၣ်ဒီးပှၤ နီၢ်လါဖိဝါဒီး တဲဝဲဒၣ်, ဟဲဟဲဟဲစံၣ်လီၤတကိးမုၣ်, အစံၣ်လီၤဆိနၤန့ၣ်သု, စံၣ်လီၤဆိလၢနၤ, နစံၣ်လီၤဆိယဲစံၣ်လီၤဆိဧါ တလီၤဆီဘၣ်ဖဲန့ၣ်ခါန့ၣ်ဒီး ဖးတၢ်စူၤကၠီၤထီၣ်အီၤတဂၤဝံၤတဂၤလီၤဒီး ကအၢၣ်လီၤလၢထံကျိကၢၢ်ကပၤလီၤဒီး ကအၢၣ်ဃာ်ချံလီၤဒီး လဲၤဝဲဒၣ်လၢ နီၢ်လါဖိဝါအိၣ်အလီၢ်တလိၣ်န့ၣ်လီၤနီၤ. တၢ်ဃိသတးန့ၣ် ဘၣ်ဆၣ်န့ၣ် အဝဲတုၤလၢနီၢ်လါဖိဝါန့ၣ် လဲၤတုၤလၢအလီၢ်ဘျီဒီး မၤတဘၣ်နီတမံၤဘၣ်. အဝဲလဲၤတုၤဒီးဟးဆၢထၢၣ်ကွၢ်တၢ်ယီၤထူၣ်ယီၤထူၣ်ယီၤထူၣ်, နတဲ နဟဲဃုကွၢ်ယၤကိးနံၤဒဲးန့ၣ် တၢ်လီၢ်လိၣ်အံၤလၢ်, တၢ်လီၢ်လိၣ်အံၤဝဲ, အံၤမ့ၢ်လၢညါန့ၣ် နဆ့ၣ်နီၤဖဲသ့ၣ်ဖူခိၣ်လိၣ်အံၤ နတနီၣ်ဘၣ်လၢၤဧါ, ဟါ, ယဆ့ၣ်နီၤဖဲလၢသ့ၣ်ဖူခိၣ်လိၣ်အံၤ, ပှၢ်တၢ်ဃိသတးန့ၣ်ဒီး ဖါတၢ်စူၤဒုးဆိကမိၣ်ဒၣ်လံနၤ တၢ်ပိာ်မုၣ်တဂၤဒ်လဲၣ် ယတဲအီၤတဘၢဘၢအံၤ, အဝဲတနီၣ်လိာ်သး, နီၢ်ကီၢ်ကီၢ်န့ၣ်နီၤ အဝဲထံၣ်ဝဲဒၣ်နီၢ်လါဖိဝါတဂၤန့ၣ် တမ့ၢ်ဝဲဒၣ်တမၣ်မုၣ်နီၢ်လါဖိဝါဘၣ်နီၤ, ဘၣ်ဝဲဒၣ်လၢပှၤကညီလၢအဘၣ်ဒီလိာ်သး မ့ၢ်လီၤဒီးအမံၤအီၤဒီးလီၤဃုာ်ကဲကဲန့ၣ်သ့ၣ်တၢ်လီၤ. တၢ်ဃိသတးန့ၣ် အဝဲဆိကမိၣ်ဆိကမိၣ်ဆိကမိၣ်ယဲန့ၣ်ယံာ်ဘျီဒီး အဝဲတဲဝဲဒၣ်နီၢ်လါဖိဝါတကိးန့ၣ်, နီၢ်လါဖိဝါတကိးမုၣ်ဂၤန့ၣ်, အဝဲဒၣ် လါဖိ, နမၢဝဲဒၣ်နတကိးက့ၤအိၣ်တဒၢကၠိမးနီၤ ယမိၣ်သးတဲနၤတၢ်တမံၤ, နကတဲယၤမနုၤလီၤ. ဟါ, တဲနၤတဘူးယံၤဘၣ် မဲာ်ဆှးယံၤ, နမၢနတကိးမုၣ်တဂၤန့ၣ်က့ၤအိၣ်ဆိလၢချံဝဲဒၣ်မး, မ့ၢ်ကဲ, ဖဲန့ၣ်ခါန့ၣ်မးဒီး ပှၢ်နီၢ်လါဖိဝါတကိးမုၣ်ဂၤန့ၣ် နၢ်ဟူဝဲယဲလီၤ နီၢ်လါဖိဝါတကိးမုၣ်ဂၤန့ၣ် က့ၤအိၣ်ဝဲဒၣ်လၢချံဝဲန့ၣ်, ဖဲန့ၣ်ခါန့ၣ်နီၤ ဝဲဒၣ်ဖါတၢ်စူၤန့ၣ်ဟဲအီၤရီၤရီၤလီၤဒီး ဖိးဃုဝဲဒၣ်နီၢ်လါဖိဝါန့ၣ်လီၤနီၤ. ဖဲအဝဲဖိးဃုနီၢ်လါဖိဝါအခါန့ၣ်, နီၢ်လါဖိဝါန့ၣ်ဆီၣ်ဖျိးယၤန့ၣ်လီၤ. ဟ့, နဘၣ်မၤယၤယဲၢ်တဂ့ၤနီၤ ယကဲပိာ်မုၣ်နာ်က့ နဆ့ၣ်နကဖီၣ်ဆူၣ်မၤတရီတပါယၤတညီဘၣ်နီၤ. ဖဲန့ၣ်ခါမးဒီး ဖါတၢ်စူၤန့ၣ်ဆိကမိၣ်ဝဲဒၣ်, တၢ်တဂၤဒုးတမ့ၢ်ဒီးနီၢ်လါဖိဝါလၢၤဘၣ်. ဖဲန့ၣ်ခါမးဒီး အဝဲစံးဝဲဒၣ် နၤန့ၣ်နကဲမတဂၤလီၤ. ဒီးယကဲနီၢ်လါဖိဝါဧါ. နီၢ်လါဖိဝါ, မ့ၢ်ကဲန့ၣ်, မ့ၢ်ကဲန့ၣ် နမံၤနီၢ်လါဖိဝါန့ၣ် မတဂၤယုၢ်န့ၢ်နၤတဂၤလီၤ. တၢ်ပျုၢ်ဧၢ, ပှၤယုၢ်န့ၢ်ပမံၤဒီး အဝဲပမိၢ်ပပၢ်န့ၣ်ယၤ. ဖဲန့ၣ်ခါမးဒီး ဖါတၢ်စူၤန့ၣ်သ့ၣ်ညါဝဲဒၣ်လံ တၢ်ပိာ်မုၣ်တဂၤဒုး တမ့ၢ်ဒီးနီၢ်လါဖိဝါဘၣ်. မ့ၢ်ကဲနၤဒုးနတကဲနီၢ်လါဖိဝါဘၣ်. ဒီးယကဲနီၢ်လါဖိဝါဝဲ ယမိၢ်ယပၢ်ယုၢ်န့ၢ်ယမံၤဒီး, ဖဲန့ၣ်ခါန့ၣ်မးဒီး ပှၢ်ဖါတၢ်စူၤန့ၣ် ဆ့ၣ်နီၤဝဲဒၣ်ဖဲသ့ၣ်ဖူခိၣ်န့ၣ် ဟီၣ်ကိးပသူဒၣ်န့ၣ်နီၤ, ဟီၣ် ဟီၣ်တခီခီတဲပၠးဝဲဒၣ်, နီၢ်လါဖိဝါဧၢ, ဟးက့ၤလၢယအိၣ်, ဟးက့ၤလၢယအိၣ်, နီၢ်လါဖိဝါဧၢ, ဟးက့ၤလၢယအိၣ်မး. ဘၣ်ဆၣ်န့ၣ် တၢ်ပိာ်မုၣ်ဖဲအမံၤနီၢ်လါဖိဝါဆ့ၣ်နီၤဖဲအကပၤတဂၤန့ၣ်ဒီး ကွၢ်အမဲာ်သၣ်ယဲန့ၣ်, ကဲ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 , နတဲယၤန့ၣ် တၢ်လီၢ်လိၣ်လီၤမ့ၢ်ယၤ ခဲအံၤယထံၣ်ဘၣ်လံ ကဲ က့ၤဆၢဂ့ၤယၤ က့ၤဆၢဂ့ၤယၤ, ယကက့ၤဆၢဂ့ၤနၤဒၣ်ဝဲနီၤ. အဃိသတးန့ၣ်ဒီး ပှၢ်ဖဲန့ၣ်ခါန့ၣ် တၢ်အလဲၤဝံလၢထၢၣ်တဖျၢၣ်, ဖါတၢ်စူၤန့ၣ် အဘျးလီၤဝဲဒၣ်အထၢၣ်ဖဲန့ၣ်ဘျီဒုဒီး အိၣ်ခိးတကၠိဖိနီၤ, ယဝဲဒၣ်ယကဟီၣ်ဘျဲဘျဲ ယဟီၣ်မ့ၢ်ဝံၤမး အဝဲဒၣ်ယကက့ၤဆၢနၤယၤ. အဃိသတးန့ၣ်ဒီး ဖါတၢ်စူၤန့ၣ် ဆ့ၣ်နီၤဟီၣ်ဝဲဒၣ်ဖဲန့ၣ်န့ၣ် ဟီၣ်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 တစ့ဖိဘျီဒီး ကဲ ယဟီၣ်ဘျဲလံ နအဲၣ်ဒိးက့ၤက့ၤ ယက့ၤဆၢနၤဒၣ်ဝဲ. တၢ်အဃိသတးန့ၣ်ဒီး အဝဲတကၢထီၣ်ခံဘျီဒီး အဝဲက့ၤဆၢဂ့ၤဝဲဒၣ်နီၢ်လါဖိဝါတဂၤန့ၣ်လီၤနီၤ. က့ၤဆၢပာ်လီၤဝဲဒၣ်လၢချံပူၤဝံၤဘျီဒုန့ၣ်ဒီး, ပာ်လီၤဝဲဒၣ်လၢချံပူၤဝံၤဘျီဒုန့ၣ်ဒီး အိၣ်ခိးကၠိနီၤ ယသးပ့ၤနီၣ်ယထၢၣ်ဒီး ယဘျးလီၤဃာ်ဖဲမုၢ်ဖဲသ့ၣ်ကပၤန့ၣ်, ပာ်တီၢ်ပခံဂၤတဂ့ၤ ပပျံၤတၢ်ဒိၣ်မး, အိၣ်ခိးကၠိ ယကက့ၤဃုဒံး, တၢ်ဃိသတးန့ၣ် အိၣ်ခိးယၤဖဲချံပူၤန့ၣ် ဟဲပၠးယခံဒီး က့ၤဟံးန့ၢ်ယထၢၣ်ဘျီ ယက့ၤဆၢသုလီၤ. ဖါတၢ်စူၤန့ၣ်တဲအီၤယဲန့ၣ်ဝံၤဘျီဒုဒီး, ဖါတၢ်စူၤဘျးအီၤလီၢ်ခံဘျီဒီး ဟးက့ၤအီၤဘျီဒီး ကွၢ်ကဒီးဝဲဒၣ်လၢ သ့ၣ်ဖူခိၣ်န့ၣ် ထံၣ်ဒီးဝဲဒၣ်လီၤနီၢ်လါဖိဝါဒီး, တၢ်ဃိသတးန့ၣ်ဒီး ဖါတၢ်စူၤဆိကမိၣ်, နတၢ်အီၤဒုနပျံၤတၢ် တၢ်ပိၢ်ထီၣ်တၢ် ယဟးက့ၤ နဟးက့ၤစံၣ်ပၠးယခံလံ ယတဲနၤအိၣ်ခိးယၤဖဲချံပူၤန့ၣ် နဟဲအိၣ်ခိးမၤယၤမနုၤဒုလ့ၣ်လဲၣ်. အဃိသတးန့ၣ်ဒီး ကဲကဲကဲက့ၤအီၤ, အဝဲဟံးန့ၢ်အထၢၣ်မ့ၢ်ဝံၤဘျီဒီး ဟံးန့ၢ်ဝဲဒၣ်အထၢၣ်လၢသ့ၣ်ကပၤန့ၣ်ဝံၤဘျီဒီး ဟံးဝံၤဘျီဒီး အဝဲကွၢ်ဃီၤနီၢ်လါဖိန့ၣ်ဒီး, လါဖိဝါက့ၤအီၤတဲနၤ, က့ၤအီၤ နတဲအီၤဒုနပျံၤတၢ်အံၤ ယကိးနၤ နတကွၢ်ယမဲာ်ဘၣ်ဆိ, တၢ်ဃိသတးန့ၣ် အိၣ်တီၢ်ယက့ၤတဒၣ်နၤလီၤ. အဃိသတးန့ၣ် အဝဲဝံၤဒီးထၢၣ်ဘျီဒီး အဝဲဟးက့ၤအီၤဝဲဒၣ်လၢချံအိၣ်န့ၣ်နီၤ, ဟးက့ၤအီၤလၢချံအိၣ်လီၤဒီး အဝဲထံၣ်ဒီးနီၢ်လါဖိဝါဒီးအတကိးခံဂၤန့ၣ်ဒီး, ဖဲလီၤ, ဖဲမုၢ်ဂီၤဒု ယကိးနၤနတဟးက့ၤဒီး နဟးက့ၤတုၤအီၤလၢချံပူၤဒီးလံ. ဖဲန့ၣ်ခါန့ၣ်ဘၣ်ဒီး နီၢ်လါဖိဝါဒီးအတကိးဖဲချံပူၤခံဂၤန့ၣ်, ဆိကမိၣ်ဒၣ် ဝဲဒု ကမၣ်လံ, တၢ်လီၤတၢ်တီတီ တဲပြဲၢ်တီတီ, ဖဲမုၢ်ခုၣ်န့ၣ် နီၢ်လီၤဖိဝါဖဲအဝဲအိၣ်ဖဲချံဝံၤလၢတကိးခံဂၤန့ၣ် တဲဝဲဒၣ်, ဖဲမုၢ်ခုၣ်န့ၣ် ပထံၣ်တၢ်ပိာ်မုၣ်တဂၤအံၤဒီး အလဲၤအီၤဖဲန့ၣ်ဒီး မ့ၢ်အကဲတဲပြဲၢ်ဝဲ, က့ၤဆၢက့ၤပမ့ၢ်ဖျဲး, က့ၤဆၢက့ၤပမ့ၢ်ဖျဲး, ဖဲန့ၣ်ခါမးဒီး ဖါတၢ်စူၤန့ၣ်တဲဝဲ နတဲန့ၣ်တပှၢ်တၢၢ်လၢ နထံၣ်တၢ်ပိာ်မုၣ်မုၣ်တဂၤန့ၣ်မ့ၢ်ဧါ, အမ့ၢ်ဝဲ ကဘၣ်မ့ၢ်တဲပြဲၢ်လီၤ တၢ်ဝံတၢ်နါ တၢ်လီၤတၢ်တီတီ, က့ၤဆၢက့ၤပမ့ၢ်ဖျဲး ဝဲဒၣ်ဒီးပပျံၤတၢ်လံ, အါမ့ၢ်ကအိၣ်ခိးအိၣ်ခိးအိၣ်ခိးကၠိ ယကက့ၤစံၣ်ကွၢ်ကဒါလၢလီၢ်ခံတပဲာ်ဒီး, ဖဲန့ၣ်ခါဒီးဖါတၢ်စူၤက့ၤလီၤဒီး နီၢ်လါဖိဝါဖဲချံဝံၤဒီး တကိးခံဂၤန့ၣ် ကိးပသူဒၣ် က့ၤတဂ့ၤ က့ၤတဂ့ၤ အိၣ်ခိးအိၣ်ခိး, ဖဲန့ၣ်ဘၣ်ဆၣ်န့ၣ် ပှၤတကနၣ်အလုၢ်ဘၣ်ဒီး ဖါတၢ်စူၤန့ၣ်က့ၤစံၣ်ကဒါလၢသ့ၣ်ဖူခိၣ်န့ၣ်, က့ၤစံၣ်အီၤလၢသ့ၣ်ဖူတကပၤလီၤဒီး ထံၣ်ကဒီးဝဲဒၣ်နီၢ်လါဖိဝါဆ့ၣ်နီၤဖဲသ့ၣ်ဖူခိၣ်န့ၣ်ဘျီဒီး ဆိကမိၣ်ဝဲဒၣ်, မ့မ့ၢ်တဘျီညါဒီး တၢ်တဂၤဒီးနီၢ်လါဖိဝါလီၤတံၢ်လံ, လၢအိၣ်လၢချံဝံၤတဂၤန့ၣ် တမ့ၢ်ဒီးနီၢ်လါဖိဝါဘၣ်. ဘၣ်ဆၣ်န့ၣ် အဝဲဟဲစံၣ်အီၤရီၤလီၤဒီး အဖီၣ်ဟုတံၢ်ဝဲလါဖိဝါန့ၣ်, လါဖိဝါ, လါဖိဝါ, လၢခံန့ၣ်ဟးယံာ်လၢယၤလၢတဂ့ၤနီၤ, အိၣ်ဖဲဖဲမးမးနီၤ, နတအိၣ်ဘၣ်အလီၢ်ခံန့ၣ် ယဟဲညါကိးနံၤဒဲး ယဘၣ်ဟီၣ်ညါကိးနံၤဒဲးလီၤ, လၢယနီၢ်ဟးနၤအဃိသ့နီၤ ယဟဲဃ့ဝံသးစူၤနၤညါကိးနံၤဒဲး ယဘၣ်ဟီၣ်ဘၣ်ညါနီၤ, ယမ့ၢ်တထံၣ်ဘၣ်နၤဘၣ် ယအိၣ်တကဲဘၣ်, ယမ့ၢ်အိၣ်ယံၤဒီးနၤဒီး ယအိၣ်တကဲဘၣ်နီၤ, ယလီၤဖးလၢနၤတကဲဘၣ်, အဝဲတဲဝဲဒၣ်တဂၤန့ၣ်ဒီး, တကၠိဘျီဒီး နီၢ်လါဖိဝါကွၢ်ဝဲဒၣ်လၢအအိၣ်န့ၣ်, တဲလၢတဂ့ၤနၤဟါ, ယနာ်အီၣ်နၤလံမး, တဘျီညါယနာ်အီၣ်နၤလံ. နနာ်အီၣ်ယၤယကလီၤ. အ့ ယဆိကမိၣ်သးလၢ နဟဲဖဲတၢ်လီၢ်တလီၢ်အံၤန့ၣ် နဟဲလၢတၢ်ပိာ်မုၣ်တဂၤန့ၣ်အဃိသတးန့ၣ် ယဆိကမိၣ်သးလၢနတၢ်အဲၣ်တီမုၣ်, မ့ၢ်မၤလီၤတစဲးဒုးအိၣ်တီၢ်ယကအီၣ်သုခံဂၤလၢာ်လီၤ. ဟ့ နတနီၣ်ဘၣ်လၢၤ, ယတဲနၤလၢညါ နတၢ်အဲၣ်တီမုၣ်အိၣ်န့ၣ် ယကအီၣ်နၤဒီး, ဒီးမ့ၢ်ယဲ ယဟဲဖဲဖဲခါနအိၣ်ဖျီမ့ၢ်ယဲ, ဒီးယအိၣ်ဖဲတကီဖီသ့ၣ်တဖၣ်အံၤအကျါအံၤနီၤ, ဒီးတကီဖီတခါန့ၣ်လၢဖးဝါခါန့ၣ် အပၣ်ဃုာ်ဝဲဒၣ်အံၤနီၤ, တကီဖီန့ၣ် တမၣ်တဘိန့ၣ် အိၣ်ဝဲဒၣ်ဖဲတကီဖီအကျါန့ၣ်မး. ဒီးနအိၣ်ဖဲလၢ်, မ့ၢ်ယဲယတဲမနုၤဒုမနုၤဒု နၢ်ဟူခဲလၢာ်လီၤမး. ယနၢ်ဟူခဲလၢာ်, လၢခံမး ယသ့ၣ်ညါလၢတၢ်ပိာ်မုၣ်တဂၤအတကဲနတၢ်အဲၣ်တီဘၣ်, နဆိကမိၣ်အီၤလၢအကဲယၤအဃိသတးန့ၣ်ဒီး နဟဲစၢၤအီၤအဃိသတးန့ၣ်ဒီး, ဖဲန့ၣ်ခါမးဒီး ယနာ်အီၣ်အံၤနၤလီၤ, မ့ၢ်မၤဒီးတစဲးဒုအိၣ်တီၢ်ယကအီၣ်သုခံဂၤလၢာ်လီၤ, ကစၢ်ကစၢ်ကစၢ်. အဃိသတးန့ၣ်ဒီး ခဲခါဒု နသ့ၣ်ညါတၢ်ဂ့ၢ်တၢ်ကျိၤလၢာ်လံမ့ၢ်ဧါ. ယသ့ၣ်ညါလၢာ်လံ, တၢ်မၤဃီ, တၢ်ပိာ်မုၣ်ဖဲနဟဲကိးတဂၤအံၤ ဒီးဘၣ်လီၤအမဲာ်သၣ်အီၤဒီးတဘ့ၣ်ဃီလၢယၤ အမံၤအီၤဒီးတဖျၢၣ်ဃီလၢယၤ. ယတဲတဘၣ်အံၤဘၣ် ယကွၢ်စးဒီး ယဟဲထီၣ်အီထံဒီး ယကွၢ်လီၤဃာ်နၤ ယကိးအီၤဒီး အဝဲကဲလၢအီၤ အဝဲတဲဝဲဒၣ်လၢအီၤအံၤ, တၢ်ဃိသတးန့ၣ် မ့ၢ်က့ၤဃုမး ယကစးအီၤထံ. ဒီးတမံၤတမံၤဂ့ၤနီၤ, ခဲခါအံၤန့ၣ် ယဟးက့ၤကဒါလၢနအိၣ်လံမး. မ့ၢ်ဘၣ်တဲတီန့ၣ် ယတဟးနီတလိၣ်ဘၣ် ယအိၣ်ဖဲမးမးလီၤ, တမၣ်တဘိန့ၣ်တဲအီၤမးနီၤ, တမၣ်မုၣ်နီၢ်လါဖိဝါန့ၣ်တဲအီၤ, မ့ၢ်ဘၣ်တဲတတီစးထီၣ်ဖဲနနီၢ်ဟးယၤတနံၤန့ၣ်နီၤ, ပှၤကညီမ့ၢ်ဟဲသဲး ယဟးယံၤဒီးအသု, ယကနၣ်ဂ့ၤနကလုၢ်မး. ခီၣ်ထံးခါန့ၣ် ယဆိကမိၣ်ယကက့ၤကဒါလၢ အဝဲဒၣ်ပီၣ်လဲၣ်ဖးဒိၣ်တကပၤလၢယအိၣ်ညီနုၢ်န့ၣ်, တၢ်မၤဃီဒု ယလီၤဖးလၢနၤတကဲန့ၣ် ယတလဲၤနီတလိၣ်ဘၣ်. ပှၤတဝီဖိမ့ၢ်ဟဲဃုအီၣ်ညၣ်န့ၣ် ယပျဲန့ၢ်အကျဲ, ခီဖျိယကနၣ်နကလုၢ်မး. ဒ်သိးနဟဲကိးနံၤဒဲးကိးနံၤဒဲး နဟဲဖီၣ် နဟဲတဲတၢ်သ့ၣ်တဖၣ်န့ၣ် ယအိၣ်ဖဲခဲလၢာ်လီၤ. တၢ်မၤဃီဒု ယဆိကမိၣ်သးလၢ နတသးလီယၤလၢၤဘၣ် နတလီၢ်ကီလၢၤယၤဘၣ်အဃိသတးန့ၣ် ယလီၣ်ဖျါထီၣ်သးတဘူၣ်ဘၣ်န့ၣ်လီၤ. အဃိသတးန့ၣ်ဒီး ခဲခါအံၤဒု ယတဟးဖးလၢနၤမး, ယသ့ၣ်ညါလၢနအဲၣ်ဘၣ်ယၤလံအဃိသတးန့ၣ် ယတဟးဖးလၢနၤလၢၤဘၣ်နီၤ. ဝဲဒၣ်မနိၣ်သၣ်တမၣ်မုၣ်နီၢ်လါဖိဝါန့ၣ် တဲဝဲဒၣ်ဖါတၢ်စူၤယဲန့ၣ်မ့ၢ်ဘျီဒီး, ကဲဖါတၢ်စူၤလၢန့ၣ် နဘၣ်က့ၤဆှၢပှၤခံဂၤန့ၣ်ယဲတမ့ၢ်ဧါ. ယက့ၤဆှၢမ့ၢ်မး ယကဟဲက့ၤကဒါလၢနအိၣ်နီၤ. အဝဲဒၣ်မုၢ်ဟါမ့ၢ်ယီၤတလၢတလိၣ်ဟဲလၢၤဘၣ်နဟူဧါ, နီၢ်လါဖိဝါမၢလီၤယဲန့ၣ်ဘျီဒီး အဝဲက့ၤဆှၢဝဲဒၣ်တၢ်ပိာ်မုၣ်ခံဂၤန့ၣ်, က့ၤဆှၢဝဲဒၣ်တၢ်မုၣ်ဂၤန့ၣ်ခီခီ က့ၤလၢကျဲတခီခီဘျီဒီး စံးဝဲဒၣ်, နီၢ်လါဖိဝါ ခီၣ်ထံးခါဒီးယစံးနၤဒီး, ယတဲနၤသ့ၣ်မနုၤ နအုၣ်လီၤ ကျဲကျဲကျဲဘျီ နဟဲပၠးယခံလံ. မ့ၢ်မး ယသ့ၣ်ညါလၢနတကဲနီၢ်လါဖိဝါ ဒီးဘၣ်မနုၤဃိနဘၣ်တဲလံလီၤနသးလၢနကဲနီၢ်လါဖိဝါဒီး နဟဲပၠးယခံလံလီၤ. တဲဘၣ်ဝဲလဲၣ်, နဟဲတဲပၠးနတၢ်တူၢ်ဘၣ်ဒ်ပှၢ်ကနၣ်ဝဲမုာ်အံၤဒီး တၢ်ဃိသတးန့ၣ် မိၣ်သးထံၣ်စါပၠး နအိၣ်နတဲယၤတၢ်လီၢ်လိၣ်န့ၣ်ယဲ တၢ်ဃိသတးန့ၣ်ဒီး, ယဲဒၣ်ယမံၤနီၢ်လါဖိဝါယဲ တၢ်ဃိသတးန့ၣ်ဒီး ယဟဲပၠးဝဲဒၣ်နခံန့ၣ်, နမၤအါဘျီအါဘျီနဟူဧါ လၢခံဒုး, တမၣ်ကအီၣ်နၤ, ထံကျိတဘိအိၣ်လၢတမၣ်အီၤ အိၣ်ဝဲ တမၣ်တဘိန့ၣ် ဘျ့မး မၤသံပှၤဒီဒူၣ်လံ. ကစၢ်ဧၢ မ့ၢ်ယဲန့ၣ် ဝၣ်ချံမ့ၢ်ချ့ ဝၣ်ချံမ့ၢ်ချ့. တၢ်ဃိသတးန့ၣ်ဒီး ပှၢ်ဖဲန့ၣ်ဒီးတကိးခံဂၤန့ၣ်နီၤ အဝဲနီၢ်လါဖိဝါဒီးတကိးမုၣ်ခံဂၤန့ၣ် ဖီၣ်ဟုလီၤသးပျံၤတၢ်ဃဲဃဲဃဲဘျီဒီး, ပှၢ်ဖဲန့ၣ်ခါန့ၣ် ဖါတၢ်စူၤဝါထီၣ်ချ့ ဝါထီၣ်ဝါထီၣ်ဘျီဒီး ကွၢ်လီၤဝဲဒၣ်လၢလီၢ်ခံန့ၣ် တမၣ်မုၣ်နီၢ်လါဖိဝါန့ၣ် ဟဲက့ၤကူပၠးခံရဲၣ်ရဲၣ်ရဲၣ်, တၢ်မၤဟီနီၤ ဖဲ ဖါတၢ်စူၤဟီဒီးကွၢ်လီၤလီၢ်ခံ ဖါတၢ်စူၤထံၣ်ဝဲတမၣ်တဘိန့ၣ်, တမၣ်တဘိန့ၣ် အဝဲထံၣ်ဘျီဒီး အဝဲနံၤထီၣ်ပၠးဝဲကမှံကမှံန့ၣ်နီၤ, နံၤထီၣ်ပၠးဝဲကမှံကမှံလီၤဒီး က့ၤဆှၢဝဲဒၣ်ပှၤဒီတကိးခံဂၤန့ၣ်, က့ၤဆှၢဘျီဒီး အဝဲမၤထီၣ်ဝဲဒၣ်ထါတဖျၢၣ်လၢညါခါ အဝဲဟဲဒိးစးတၢတၢ အဝဲမၤထီၣ်ဝဲဒၣ်ထါတဖျၢၣ်န့ၣ်လီၤ. ပှၢ်တုၤလၢအမၤထါတဖျၢၣ်န့ၣ်ဝံၤလီၤဒီး က့ၤဆှၢဝဲဒၣ်ဝံၤနီၤ, က့ၤဆှၢဝဲဒၣ်တၢ်ပိာ်မုၣ်ဝဲဒၣ်နီၢ်လါဖိဝါဒီတကိးခံဂၤန့ၣ်ဝံၤဘျီဒီး ဘျံးလီၤကဒါလီၢ်ခံဒီး ဟးက့ၤကဒါဒီးလၢအဝဲတမၣ်တဘိန့ၣ်အိၣ်တၢ်လီၢ်န့ၣ်လီၤနီၤ. ဖဲအဟးက့ၤခါန့ၣ်နီၤ, တမါမုၣ်တဘိန့ၣ် ထိၣ်လီၤကဲထီၣ်သးလၢ ပှၤကညီဘျီဒီး ဒၢဃုာ်ဝဲဒၣ်ချံခံဂၤတဘ့ၣ်ဃီန့ၣ်နီၤ. ဖဲန့ၣ်ခါဘျီဒီး ခံဂၤန့ၣ်အဲၣ်လီၤသးဘျီဒ်န့ၣ်နီၤ အအိၣ်မုာ်ဆိးပၢၤဘျီဒီးကတၢၢ်ဝဲဒၣ်ဖဲဖဲအံၤန့ၣ်လီၤနီၤ. ပှၤတဲပၠးဒီး ဝဲအဲၣ်လီၤသးဖဲချံပူၤလၢအကတၢၢ်လီၤဒီး ယတဲပၠးသုလၢ အဲၣ်လီၤသးဖဲချံပူၤလၢအကတၢၢ်က့လီၤနီၤ. တၢ်မၤခါဆူညါမ့ၢ်လဲၤသးယဲလီၤဒီး အဝဲတဲယၤလၢကတၢၢ်လံဘျီဒီး ယတဲလၢကတၢၢ်လီၤနီၤ. ဘၣ်သ့ၣ်သ့ၣ်ဒီး မ့ၢ်ဖၣ်ထူကအိၣ်တအိၣ်ဒီး ယတသ့ၣ်ညါဘၣ်, ယဆိကမိၣ်ဒုးတအိၣ် ဖၣ်သရံအိၣ်တအိၣ်ဒီး ယတသ့ၣ်ညါဘၣ်နီၤ. ယဆိကမိၣ်ဒုးအိၣ်ပှဲၤပှဲၤန့ၣ်လီၤ. အဝဲသ့ၣ်တဲယၤပှဲၤပှဲၤန့ၣ်ဘျီဒုဒီး တဲဝဲဒၣ်လၢကတၢၢ်လံ. အဃိသတးန့ၣ်ဒီး လၢခံကတၢၢ်ဒုးအအဲၣ်ဘၣ်လိာ်သးယဲန့ၣ်လီၤမၢ်နီၤ. အဃိသတးန့ၣ်ဒီး ပရ့သးဘၣ်တနီၤနီၤဒီး ပှၤကနၣ်တၢ်ဖိဘၣ်တနီၤ ဆၢမုၢ်လၢ်ဝဲဒၣ်လၢ အကတၢၢ်န့ၣ် မိၣ်ဘၣ်သးသ့ၣ်ညါဝဲဒၣ်လၢအဲၣ်လိာ်သးအဃိသတးန့ၣ်ဒီး အံၤနီၤ ဒ်သိးအဝဲသ့ၣ်အဲၣ်ဒိးသ့ၣ်ညါဝဲ အဲၣ်ဒိးကနၣ်ဝဲဒၣ်အသိးန့ၣ်နီၤ အတၢ်ကတၢၢ်ဝဲဒၣ်လၢအအဲၣ်လိာ်သးန့ၣ်လီၤနီၤ. ကဲ ဒ်သိးယတဲတ့ၢ်အသိးန့ၣ်နီၤ တၢ်ဘျုးဒိၣ်မးလီၤ. သုကနၣ်ယတၢ်စးအီၤလၢအခီၣ်ထံးတုၤလၢအကတၢၢ် အဃိသတးန့ၣ်ဒီး စံးဘျုးစံးဖှိၣ်သုကိးဂၤဒဲးလီၤ. ပှၤယတဲဒၣ်ဒုး ဘၣ်သ့ၣ်အချံလီၤ ယသ့ၣ်ညါမး ယပာ်သူၣ်ပာ်သးအချံလီၤ. တၢ်မၤဟီဒုး ယဘြံးတန့ၢ်လၢၤဒီး အဘြံးတဘုးလၢၤဘၣ်နီၤ. တၢ်အဃိသတးန့ၣ်ဒီး ကဲနီၤ ကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤနီၤ. တၢ်ဘျုးဖးဒိၣ်.